ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးနီၤ. တနံၤညါပတိၢ်နီၣ်သး Karen Library သီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးနီၤ. တနံၤညါ Karen Library ပာ်ဖှိၣ်သုဘၣ်ဃးလၢတၢ်လၢပျၢၤလီၢ်လံၤတယုၢ်မးဒီး ဒီပုၢ်ဒီဝဲၢ် ဘၣ်မနုၤဃိလဲၣ် တၢ်လၢပျၢၤလီၢ်လံၤတယုၢ်အခိၣ်တီန့ၣ် ပှၤမၢဖိလၢပျံၤတၢ်တသ့နီၤ တံကျိမဲာ် တံကျိမဲာ် အဲၣ်ဒိးဃ့ဝံသးစူၤနီၤ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးလီၤနီၤ ဒီပုၢ်ဒီဝဲၢ် ဘၣ်မနုၤဃိလဲၣ် တၢ်တသီခံသီအံၤ ပှၤဆှၢထီၣ်န့ၢ်ယၤတၢ်လၢပျၢၤနီၤ ဘၣ်ဃးလၢအိၣ်ဒီးစဲးသ့ၣ်တဖၣ်န့ၣ်နီၤ တချုးနီတဂၤဒီးက့ဘၣ် မၤတဘၣ်ဒီးက့ဘၣ်နီၤ တမ့ၢ်ပတၢ်တဲဝဲဒ်ကဘၣ်ခိးလၢတၢ်သးစူၤလီၤမးနီၤ ဒီပုၢ်ဒီဝဲၢ်. အဃိန့ၣ်နီၤ ပတဲအါတဲစှၤလီၤဘၣ် ကလဲၤကနၣ်လၢဖါတံၢ်ကျိမဲာ်အဂ့ၢ်အကျိၤအံၤ မ့ၢ်ကမၤသးဒ်လဲၣ်. ပှၤတၢ်တဲဝဲတဘျီနီၤ လၢကီၢ်လါမုၢ်နုာ်န့ၣ်နီၤ အိၣ်ဒီးတဝီလၢပှၢ်ယိၤဖျၢၣ်တဲဝဲ တဝီလၢပှၢ်ယိၤဖျၢၣ်န့ၣ် မ့ၢ်ဘၣ်တဲန့ၣ်နီၤ ဆၢကတီၢ်ဖဲန့ၣ် တၢ်ဃ့တၢ်ကၤနၤ ဒးမံဒးဖီဘၣ်န့ၣ် တဲဝဲတအိၣ်ဒံးဘၣ်နီၤ. ပှၤလ့ၣ်ထီၣ်လ့ၣ်လိၤနီၤ ပှၤဒၢးလ့ၣ်နာ်က့ၤသ့ၣ်န့ၣ် ပှၤဟးထီၣ်ဟးလီၤပှၤသူဝဲကၠွဲဘိ မ့တမ့ၢ်အိၣ်ဆီကြီလီၤတဲဝဲ. ဖဲတဝီဖျၢၣ်န့ၣ်ပူၤန့ၣ်နၤ မ့ၢ်ဘၣ်တဲန့ၣ်နီၤ အိၣ်ဒီးပှၤကညီတဂၤနၤဧၢ ပျံၤတၢ်တသ့ဘၣ်နီၤ. သနာ်က့နၤ ဒူဒီးဒူဒီးယ့ၤ ဘူၣ်ဒီးဘူၣ်ဒီးယ့ၤတဲဝဲ. သနာ်က့န့ၣ်နီၤ ဘူၣ်နာ်က့သ့ၣ်န့ၣ် ဘူၣ်လၢအိၣ်ဒီးလီၢ်လီၤနီၤ. ဒူနာ်က့သ့ၣ်န့ၣ် ဒူအိၣ်ဒီးလီၢ်လီၤတဲဝဲ. ပှၢ်တဂၤန့ၣ် ဘၣ်တၢ်ကိးမံၤလၢတံကျိမဲာ် တံကျိမဲာ်နီၤ ပှၢ်ပျံၤတၢ်တသ့ဘၣ်နၤဧၢတဲဝဲ. တဝီသးပှၢ်န့ၣ်နၤ အါကိးအါထးဘၣ်ဒီးယ့ၤနီၤ ကဲဝဲဒၣ်ကၠီပှၢ်ဂၤမးနီၤ. သနာ်က့တဝီသးပှၢ်ဒုး မ့ၢ်ဘၣ်တဲလၢအဖုၣ်န့ၣ်နီၤ အယွဲၢ်အိၣ်ထီၣ်လံ. မ့ၢ်ဘၣ်တဲန့ၣ်နၤ ဒ်သိးတံကျိမဲာ်အီၤန့ၣ် ဘၣ်ကိးဝဲတဝီသးပှၢ်န့ၣ်နီၤ မၤသးလၢဖုလၢဖုဝဲလၢဖါတံၢ်တဲဝဲ. တၢ်တနံၤန့ၣ်နၤ မၤသးဒ်သိးနီၤ တံကျိမဲာ်န့ၣ်နီၤ ထးခိၣ်ဝံၣ်ဒီးယ့ၢ်တဲဝဲ. ဆ့ၣ်နီၤအီသံးဝဲဒၣ်လၢ ပကတဲမးနီၤ ဟံၣ်ပူၤန့ၣ် ဃဲဃဲဃဲနၤ. အီဝဲသံးကွံာ်ခံကွံာ်နၤ အမူၤဒီးအဖိရ့ဖိရ့နၤ. တဘျီန့ၣ်နၤ ဖိသၣ်ကိးလီၤတဂၤနၤ, ဧၢ တံကျိမဲာ်, ဧၢ တံကျိမဲာ်. အီသံးဒီးဘၣ်ဂီၢ်ထီၣ်နၤဧၢ, ဒီးကိးဒၣ်ဒီးဘၣ်မနုၤလဲၣ်နၤဖိဒိၣ်. အပှၤတမ့ၢ်ဘၣ်နၤ ဖုတဝီသးပှၢ်မၢနလဲၤန့ၣ်အိၣ်ဘျါတဲဝဲ. ဒီးတဝီသးပှၢ်တဂၤဒီး လိၣ်ဘၣ်ယၤမတၤလဲၣ်, ဒီးတၢ်ဖံးတၢ်မၤဒီးမၤစၢၤအီၤဝံၤလံဒီး, မၢဟဲကိးနၤ တံကျိမဲာ် မၢနလဲၤခါအံၤတဲဝဲ. အၢယၤ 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 ယကလဲၤကွၢ်တဘျီဖိ ယကလဲၤကွၢ်တဘျီဖိ. တဘျီန့ၣ်နီၤ တံကျိမဲာ်န့ၣ် ပာ်လီၤက့ၤဝဲသံးပလီနၤဧၢ, ပံးဝဲခိၣ်မတၤဝံၤလီၤန့ၣ်, ကိးဘၣ်ထီၣ်ထဲကူနၤဧၢ ဆံးကၤတပၣ်အီၤနၤ ထိးလီၤခိၣ်လိၤဖဲတဝီသးပှၢ်ဟံၣ်တဲဝဲ. လဲၤတုၤဝဲတဝီသးပှၢ်ဟံၣ်န့ၣ် ဘူးထီၣ် ဘူးထီၣ်နၤ, မၤသးထံၣ်ဝဲနီၤ ဖိသၣ်သးစၢ်ဖိနၤ အိၣ်ခံဂၤသၢဂၤဒီးက့ၤတဲဝဲ. မၤသးမဲာ်ကိးအုၣ်လါနၤဧၢ, လိၣ်ဝဲဂၤန့ၣ် ခိၣ်သၣ်ခံတဲာ်နီၤ. တဲဝဲအပိၢ်န့ၣ်နၤ ခိၣ်သၣ်ခံတဲာ်တဲဝဲ, အဝဲဘိၣ်ထီၣ်ဝဲနၤဧၢ မၤသးသွံၣ်ဖျါဂီၤဂီၤဂီၤဒ်တဲဝဲ. ပှၢ်တဘျီန့ၣ်ဒီး တံကျိမဲာ်န့ၣ် ကွၢ်ကၠိလၢတဝီသးပှၢ်ဟံၣ်ပူၤန့ၣ်, ဒီးဖိသၣ်တဂၤခံဂၤအ့ၣ်လိာ်သးဒုးမ့ၢ်ဝဲလဲၣ်. ဒီးဖျီၣ်တဝီသးပှၢ်န့ၣ်ကိးယၤနၤ, အပှၤဟဲထီၣ်ဟဲထီၣ်တၢ်ဖိဒိၣ်, အဝဲဒီးအကိးအထါကွၢ်နၤတဘျီဖိ. ကဲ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 , တဘျီန့ၣ်ဒီး တံကျိမဲာ်လဲၤထီၣ်ဆ့ၣ်နီၤဝဲန့ၣ်ဃဲဃဲနၤ, ကွၢ်ဃီၤဝဲဖိသၣ်ခံဂၤသၢဂၤနီၤ လၢဘၣ်ဒိဘၣ်ထံးန့ၣ်တဲဝဲ. နာ်က့သ့ၣ်န့ၣ်နီၤ ကွၢ်ဝဲတံကျိမဲာ်မဲာ်တဘူၣ်ဘၣ်နီၤ, တံကျိမဲာ်ဖဲပကတဲမးနီၤ တဝီပူၤန့ၣ် ဒူဒူကိၢ်ကိၢ်လီၤတဲဝဲ. တဘျီန့ၣ်နၤ တံကျိမဲာ်န့ၣ် သံကွၢ်သံဒိးထီၣ်ဝဲနီၤ တဝီသးပှၢ်န့ၣ် ကဲကဲကဲဖါတံၢ်, နကိးယၤဒီးဘၣ်မနုၤဃိလဲၣ် ဖိသၣ်ဒီးအ့ၣ်လိာ်သးထိလိာ်သးဒီး ကနၣ်ဒီးမုၢ်ဒီးလါဒီးဘၣ်လီၢ်လံနၤ အဝဲဒၣ်တၢ်ဖိဒိၣ်, နာ်က့ခဲမုၢ်ဆ့ၣ်န့ၣ်နီၤ ကိးထီၣ်လိာ်သးဒီးဖိသၣ်တဂၤခံဂၤအမိၢ်ပၢ်န့ၣ် လဲၤလီၤလၢတဝီလးခီတက့ၢ်န့ၣ်နၤဝဲ, လဲၤစ့က့ၤတၢ်ဂ့ၢ်တၢ်ကျိၤဒံး လဲၤတဲနၢ်ပၢၢ်က့ၤ, ဖိသၣ်ဒီးအ့ၣ်လိာ်သးနီၤ သနာ်က့ဒီးတၢ်ဂ့ၢ်တၢ်ကျိၤဒီး ဝံၤဝဲတဲာ်ဝဲလံမ့ၢ်နီၤ လၢခံဒီးသုတအ့ၣ်လိာ်သး ကိးက့လိာ်သးလီၤတဂ့ၤ, တဝီတဖျၢၣ်ဒီးတဖျၢၣ်န့ၣ်နီၤ မၤသးဒ်သိးနၢ်ပၢၢ်က့ၤလိာ်သး လဲၤတဲနၢ်ပၢၢ်တစဲးဖိနီၤ ဖါတံၢ်ဒီးကအါကိးအါထါကွၢ်နၤထံၣ်, အၢယၤအၢယၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ တံကျိမဲာ်န့ၣ်နၤ ကွၢ်ဃီၤက့ၤတၢ်လၢပကတဲမးနီၤ ဖိသၣ်ဘၣ်ဒိတဂၤခံဂၤအိၣ်န့ၣ်, ကဲတၢ်ဖိဒိၣ်တဲပျးကွၢ်ဖါတံၢ်ဘျးဖိနၤ ကဲထီၣ်သးလံလဲၣ်တံၢ်တဲ လဲၤအိၣ်တကိးဒၣ်မုၣ်ကနီၤလၢတဝီအဂၤန့ၣ် ဖါတံၢ် ဟးက့ၤဒီးမၤသးဒ်သိးနီၤ မုၢ်လီၤယၢၤဘီဘီလံ, ဟဲက့ၤလၢကျဲတီၤလိၤဒီးကဲထီၣ်သးလံလဲၣ်တဲတဘၣ်နၤဧၢ, အဝဲသ့ၣ်န့ၣ်မၤသးမူၤဖိရ့ဖိရ့နီၤ, ပဝဲပသၢဂၤအံၤနၤဧၢ ဆိကမိၣ်သးတမုာ်ဂၤလဲၣ်နၤ အိၣ်ကိးဒၣ်လၢကျဲတီၤလိၤနၤ, ကွၢ်မိၢ်မိၢ်နီၢ်နီၢ်နၤ အိၣ်လွံၢ်ဂၤယဲၢ်ဂၤဒီးယ့ၢ် ကၠီဒီးသ့ၣ်ကုာ်ဝၣ်ကုာ်တဂၤတကုာ်တဝဲ တဘျီန့ၣ်နီၤ သးဒီးသးတဲအီၤဒီးယနၤ အ့ဟ့နၤကွၢ်, ဒီးမၤလိာ်သးယဲနက့ၤသုနၤ ပှၤကညီဖိကဒဲကဒဲဒီးနၤ ပျဲပကျဲနီၤ ပက့ၤထီၣ်အဝဲသဘျ့လီၤမ့ၢ်နီၤ, တဲထီၣ်ပှၤလၢပကတဲမးနီၤ ဆိပၠးထူဘၣ်, ဃါပၠးတၢ်နၤဧၢ တဲထီၣ်ဝဲဒ်လဲၣ်, လၢခံန့ၣ် နတဘၣ်ဟဲအိၣ်တကိးမုၣ်ကနီၤလၢ သးတဝီနီတဘျီတဂ့ၤနၤ တိၢ်နီၣ်နၤဝါနၤ. အ့ၣ်ဟ့ဒီး မုာ်လိာ်သးတမူတကိးဒီး ဟဲအိၣ်တကိးလိာ်သးဒီး တဂ့ၤလၢၤဘၣ်မ့ၢ်လဲၣ်နၤ တဝီခံဘျၢဒီးရ့လိာ်သး ပကတဲမနီၤ ပှၤသူၣ်စၢ်သးဘီၣ်ဒ်သိးဒီး တဲအါတဲပီၣ်တၢ်တဂ့ၤနၤဧၢ, မၤသးဒ်သိးနီၤ တဲဒၣ်န့ၣ်နၤ, အီၣ်ပယၤဒီးသ့ၣ်နီၣ်ဆိနီၤ, သတူၢ်ကျါဟဲစံၣ်ဝဲန့ၣ်နၤ ဟဲစံၣ်နာ်က့နၤ ပသၢဂၤနၤ မၤသးကစံၣ်ဒၣ်လီၢ်ခံဒီး စံၣ်ဒီးတမုာ်ဒီးယ့ၢ်လီၤမနီၤ, ဆိကမိၣ်သးဒီးတုၤလီၤကျဲတဝးဒီး တြီဆၢလီၤပသးဒီးယ့ၢ်လီၤ ဖါတံၢ် တြီဆၢလီၤပသးလီၤထိးလိာ်သးန့ၣ် ယဲၢ်ဂၤဒီးသၢဂၤတဝဲ တဘျီန့ၣ်ဒီး နၤထိယၤထိ နၤထိယၤထိနၤ တဖျၢၣ်လီၤနၤဧၢ, မၤသးဝဲသ့ၣ်ယဲၢ်ဂၤနၤ, အိၣ်ဒီးနီၣ်တီၢ်ဒ်န့ၣ်နၤ တီၢ်ဝဲလီၤဒီး မၤတဘၣ်ဘၣ်နီၤ ပသၢဂၤဒီး ပခီၣ်ဆၢဝဲသ့ၣ်တနၢၤလီၤန့ၣ်, ဖးက့ၤထီၣ်စံၣ်လၢပတဝီန့ၣ်နီၤ လူၤကွံာ်ပယၤဒီးသ့ၣ်ကိးဝၣ်ကိးဒံး, ဘူးထီၣ်လၢပတဝီနီၤ ခီလီၤလီၤန့ၣ်, ကလူၤပှၤဒူဒူကိးကိးဒီးလူၤပှၤတဘူးဒီးယ့ၢ်လီၤဘၣ်နၤ, အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်နီၤ က့ၤလီၤဖဲတဝီပူၤန့ၣ်, ဖျါသူသူလၢပဝဲသ့ၣ်ကစၢ်တဝီန့ၣ်လီၤမၢ်နၤ ကဲ ကဲ မ့မ့ၢ်ဒ်န့ၣ် တၢ်ဂ့ၢ်တၢ်ကျိၤဝဲဒုးတမ့ၢ်လၢပကစၢ်အပှၤဒူဖိတဝီဖိတၢ်ကမၣ်ဘၣ်နီၤ, မ့ၢ်သးဝဲသ့ၣ်အပှၤဒူဖိတဝီဖိသူၣ်စၢ်သးဘီၣ်တၢ်ကမၣ်လီၤ. အဝဲဒီးဖါတံၢ်ကလဲၤစ့က့ၤတၢ်ဂ့ၢ်တၢ်ကျိၤဝဲအံၤ, လၢခံဒီးသုတကဲထီၣ်သးလၢတဂ့ၤမးနီၤ, ဘၣ်တဲနၢ်ပၢၢ်က့ၤ, အဝဲဒီးတဝီဒီးဘူးထီၣ်သးအိၣ်ခံဖျၢၣ်ဒီးယ့ၢ်လီၤ, ကဲထီၣ်သးယဲဒီးဖါတံၢ်ဒီးသူၣ်သးတမုာ်ဒီးယ့ၢ်ဘၣ် တဘျီန့ၣ်နီၤ တဝီသးပှၢ်န့ၣ်နၤ ကွၢ်လီၤက့ၤဝဲနီၤ ဘၣ်ဃးလၢတံၤကျိမဲာ်န့ၣ်နၤ ကဲဖိဒိၣ်ဧၢ, ခဲမုၢ်ဆ့ၣ်နၤ ဖဲပကတဲမးနီၤ မုၢ်ဝါထီၣ်ပံလ့ပံလ့နၤ လဲၤမ့ၢ်ဆိတယဲၢ်ဆိဖါတံၢ်တဲ, အၢယၤအၢယၤ တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤ တဝီသးပှၢ်ကဲ, မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ်, ကဲတဝီသးပှၢ်, သးဒီးပှ့ၤအီၣ်ဒီးသ့းတကိးဒီးက့ၤ နံၤညါ, သးက့ၤအီၣ်လၢာ်က့ၤသးသ့းဒ်နၤဧၢ ဖံးတၢ်မၤတၢ်နံၤညါလီၤဘှံးလီၤတီၤဒီးက့ၤ တဘျီန့ၣ်နီၤ တံၤကျိမဲာ်န့ၣ်နီၤ စံၣ်လီၤဝဲကိညီ ကိညီကိညီနီၤ ထိလီၤခိၣ်ဘျီန့ၣ် က့ၤဝဲဒၣ်လၢအဟံၣ်န့ၣ်ဝဲ, တံၤကျိမဲာ်န့ၣ် အီသံးဃဲ ဃဲဃဲဃဲနၤ, တဘျီန့ၣ်နီၤ အီသံးမတၤဝံၤ ဖီအီၣ်တ့ၢ်အီၣ်နၤ, အီၣ်မ့ၤအီထံမတၤလီၤနၤ တီၢ်လီၤလၢလီၢ်မံခိၣ်န့ၣ် မံသပ့ၤမးသးလီၤတဝဲ တုၤလၢမုၢ်ဆ့ၣ်ဝီလီၤနၤ တံၤကျိမဲာ်န့ၣ်နီၤ, ကိးထီၣ်လိာ်သးဒီးဖိသၣ်ဖိတဂၤခံဂၤနၤ သၢဂၤန့ၣ်အမိၢ်ပၢ်န့ၣ်ဝဲ, တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ လဲၤလီၤဝဲဖဲတဝီလးခီဖျၢၣ်န့ၣ်တဝဲ, လဲၤတုၤဖဲတဝီလးခီဖျၢၣ်န့ၣ်နီၤ လဲၤထံၣ်လိာ်သးတဝီသးပှၢ်နၤဧၢတဝဲ, လဲၤထံၣ်လိာ်သးတဝီသးပှၢ်လီၤနၤ, ခဲန့ၣ်နၤ တံၤကျိမဲာ်န့ၣ်တဲပျးဝဲနီၤ, ဘၣ်ဃးလၢဖိသၣ်နီၤ အတဝီခံဂၤသၢဂၤတၢ်ကဲထီၣ်သးန့ၣ်, တဲပျးဝဲတုၤလၢကတၢၢ်ကတၢၢ်လီၤဒီး တဝီသးပှၢ်န့ၣ်တသ့ၣ်ညါဘၣ်နၤဧၢတဝဲ တဘျီန့ၣ်နီၤ တဝီသးပှၢ်တဲဝဲ အ့ၣ် ကလီၤတံၢ်ဧါနၤဒိၣ်ဖု, ဒီးလီၤတံၢ်ဝဲ နၤဖိသၣ်ဒီးအံၤအမိၢ်အပၢ်, ဘၣ်ဒိဘၣ်ထံးလၢန့ၣ်နၤ ဂ့ၤလၢတတီၢ်သံဝဲဒီးယဲၢ်ဝဲ မ့ၢ်တီၢ်သံဝဲဒုးပှၤကမၣ်ကၠီဝဲ, အၢယၤအၢယၤ ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ, သးဖိသးလံၤသူၣ်စၢ်သးဘီၣ်သ့ၣ်တဖၣ်ဒီးသးကသိၣ်ကသီဒၣ်ဝဲ, အၢ ဒီးလဲၤထီၣ်အ့ၣ်လိာ်သးလၢ ဒီးသုတဝီတဝီခံဘျၢဘၢၣ်စၢၤဒီးထံးယၤတဘၣ်လဲၣ်နၤ မ့ၢ်စီၤသူဧါ မ့ၢ်စီၤဝါနၤဧၢ, ဒီးမုၢ်နၤတၢ်ခံးယါနၤ, ထံးယၤတၢ်တဘၣ်လီၤယဲၢ်ဝဲ, အဝဲဒီးသးကတဲကျၢၤက့ၤမးနီၤ. တဘျီန့ၣ်နီၤ တဲတကိးထွဲက့ၤတၢ်နီၤ ဘၣ်ဃးလၢတဝီတဖျၢၣ်တကိးတဖျၢၣ်နီၤ တဝီခိၣ်တဝီနၢ်သူၣ်က့သးပှၢ်နၤ နၢ်ပၢၢ်လိာ်သးဒ်န့ၣ်လီၤန့ၣ် တဲဝဲ. တံၤကျိမဲာ်န့ၣ် တဲထီၣ်က့ၤဝဲနီၤ တဝီသးပှၢ်န့ၣ် ကဲ မ့မ့ၢ်ဒီးဒိၣ်ဖု ကွၢ်ကျဲလၢဘၣ်တကၠိၢ်အီၤ, ဖိသၣ်သွဲၣ်ကၠူန့ၣ် သးပှၢ်ကဘၣ်သွဲၣ်ပၢၤလီၤမးနီၤ, ဖိသၣ်ခွဲးပြံပြါန့ၣ် သးပှၢ်ကဘၣ်ဝးဖှိၣ်ထၢဖှိၣ်လီၤ. အၢယၤအၢယၤ တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤ ဒိၣ်ဖု, ဘၣ်ကိၢ်ဘၣ်ဂီၤတဂ့ၤ, သးကမၤဒၣ်ဝဲလၢအဂ့ၤကတၢၢ်နီၤ သးကဲဝဲဒ်သိးဒူခိၣ်တဝီခိၣ်တဂၤအသိးလီၤ. တဘျီန့ၣ်နၤ တံၤကျိမဲာ်နီၤ ကိးထီၣ်သးဒီးဖိသၣ်ခံဂၤအမိၢ်ပၢ်န့ၣ် ဟးက့ၤထီၣ်ဝဲလၢအကစၢ်တဝီန့ၣ်လီၤ. ပှၤတနံၤဘၣ်တနံၤ တသီဘၣ်တသီနီၤ, မၤသးသိးတၢ်လီၤတူၢ်လီၤဆီဒုး တအိၣ်နီတမံၤလီၤတဝဲ. မၤသးဖဲတဝီဖျၢၣ်န့ၣ်ပူၤန့ၣ်နီၤ, ဖဲတံၤကျိမဲာ်တဝီဖျၢၣ်န့ၣ်ပူၤန့ၣ်နီၤ, ကိးဝဲမံၤလၢဖိသၣ်ဖးဃဲၤအိၣ်တဂၤတဝဲ. ဖိသၣ်ဖးဃဲၤတဂၤန့ၣ်နီၤ, မ့ၢ်တအီတၢ်ဘၣ်န့ၣ် ဘၣ်နီတမံၤဘၣ်တဝဲ. မ့ၢ်အီတၢ်န့ၣ် မ့ၢ်ကဘိၣ်ဧါ မ့ၢ်ကထိဧါ မ့ၢ်ကတဲဧါနၤဧၢ, ပှၤတဂၤန့ၣ်နၤဧၢ တၢ်တနံၤန့ၣ်နၤ နၢ်ဟူထီၣ်ဝဲလၢပကတဲမးနီၤ အဝဲသ့ၣ်တဝီန့ၣ် တဝီလၢခီတီၢ်အတမူတကိးဒ်န့ၣ်တဝဲ. လဲၤသံကွၢ်သံဒိးထီၣ်ဝဲနီၤ ဘၣ်ဃးလၢပှၤဘၣ်ဒိသ့ၣ်တဖၣ်န့ၣ်နၤ, အပှၤတမ့ၢ်ဘၣ်ကွၢ် ကဲထီၣ်သးဒ်လဲၣ် တဲပျးကွၢ်ဘျးဖိနၤဧၢ, သးနၢ်ဟူလၢတဝီသးပှၢ်ဒီးတံၤကျိမဲာ်တဲဝဲနၤဧၢ, ပှၤလူၤတီၢ်နသုဂၤဒီး ပှၤလူၤတီၢ်ပှၤကွၢ် ပှၤတမူတကိးအဂၤမ့ၢ်အါဒုးဘၣ်ဒီးကဲထီၣ်နၤဧၢ, ပှၤမၤသးသၢဂၤအဝဲသ့ၣ်ဒီး ယဲၢ်ဂၤနီၤ သနာ်က့အဝဲသ့ၣ်အိၣ်ဒီးတနီၣ်တီၢ်လၢ်, ပှၤကလူၤဒူဒူလူၤတဘူးဒီးယဲၢ်ဘၣ်နၤကွၢ်. ကဲ မ့မ့ၢ်ဒ်န့ၣ် ပှၤသ့ၣ်တဖၣ်န့ၣ် ကွၢ်နီၣ်အမဲာ်နါဘၣ်ကိးဂၤဒဲးလီၤမ့ၢ်ဧါဒီး, ဒီးကွၢ်နီၣ်အမဲာ်နါဘၣ်ဝဲပှၤသ့ၣ်တဖၣ်န့ၣ်, ဒိဒၣ်ဝဲန့ၣ်ဝဲန့ၣ်နီၤ သနာ်က့အမံၤသၣ်တကိးတဘၣ်ဘၣ်. အၢယၤအၢယၤ တဟါညါလဲၤလီၤဝဲဒၣ်ဧါ, လဲၤလီၤအီသံးလၢအဝဲသ့ၣ်တဝီနီတဖျၢၣ်ဖိ, အံၤမၤသးမုၣ်လီၤယၢၤဘီဘီဒ်အံၤ, လဲၤမၤခီၣ်မ့ၢ်ချ့န့ၣ်, ဖါတံၢ်အိၣ်တဂၤနၤဧၢ, သ့ၣ်ညါအီၣ်သးဒီးယၤလီၤမၢ်နီၤ, အိၣ်ဒီးတၢ်ကျိၤတကျိၤ တၢ်ထံၣ်ဝံၣ်တပှၢ်လီၤ. အီၣ်ကလီၤတံၢ်ယၤဒီး, အပှၤလီၤတံၢ်လီၤလီၤတံၢ်လီၤ, ကဲ မ့မ့ၢ်န့ၣ် ကိးအါထီၣ်သကိးနီၢ်ခံဂၤသၢဂၤဒီးတဲဝဲ ပှၢ်ဖးဃဲၤတၢ်ဒီး လူၤထၢဖှိၣ်ဝးဖှိၣ်ဝဲနီၤဒီး ပှၤဘၣ်ဒိသၢဂၤန့ၣ် ပာ်လီၤက့ၤတဲဝဲ, ဃုအါထီၣ်ဝဲခံဂၤဒီးတဲဝဲ, ခဲလၢာ်ခဲဆ့န့ၣ် ကဲထီၣ်ဝဲဃုဂၤဒီး, တဲလိာ်သးဘၣ်နၢ်ဘၣ်နၢ်လီၤန့ၣ်ဒီး ပှၤတသ့ၣ်ညါဘၣ်နၤဧၢ, တဲကျၢၤအမိၢ်ပာ်လီၤက့ၤဘၣ်တဲဝဲ, ထိၣ်လီၤကိၣ်ဝဲတဝီလၢ်ဃီန့ၣ်ဖျီတဲဝဲ တဘျီန့ၣ်နီၤ ဖျီ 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 ဖျီလီၤနီၤ, ပှၢ်လဲၤလီၤတုၤဝဲတဝီကတီၢ်ထံးလီၤန့ၣ် တလဲၤလၢတဝီပူၤလီၤက့ၤဘၣ်တဲဝဲ, ပှၢ်မၤသးဒ်သိးမုၢ်လီၤန့ၣ်လၢကစၢၢ်ချၢန့ၣ်နီၤ, ထိၣ်ဘျ့ဘျီၣ်ဝဲဒီး ယူၤလီၤမၢ်ထီၣ်ကယီယီလံတဲဝဲ, ပှၢ်ဖါတံၢ်တဂၤန့ၣ်နၤ မၤသးလၢတၢ်ကျိၤန့ၣ်နီၤ, အဝဲန့ၣ်နၤ ဆါဝဲတၢ်ထံနၤဧၢ, ဟါလီၤခီဒ်န့ၣ်နၤ ပှၤလဲၤအီၣ်တၢ်ထံအိၣ်ဒီးယံၤ, ပှၤဖိလံၤဖိပှၢ်တဂၤခံဂၤနၤ, အပှၢ် အဝဲဒီးသးစ့ပာ်ဒီးယံၤနၤဧၢ တဘးခံဘးဖိ, အဝဲန့ၣ် ပကလဲၤအီၣ်တၢ်ထံမ့ၢ်တဖျဲၣ်ဝဲနီၤ, အံၤအဝဲဒီးတၢ်ထံကစၢ်န့ၣ် တက့ၤနီတဝီပူၤဒံးဘၣ်, ပကလဲၤအီၣ်တၢ်ထံမ့ၢ်နီတပာ်ဝဲတဲဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ အဝဲသ့ၣ်န့ၣ်လီၤတၢ်ထံကျိၤတဲဝဲ, တဘျီန့ၣ်နီၤ လဲၤကိးဒၣ်တၢ်ထံကစၢ်န့ၣ်, ဧၢဖါတံၢ်, ဧၢဖါတံၢ်နၤ, ဧၢဒီးဘျီ, ဖိဒိၣ်ဒၣ်အံၤ ဒီးမုၢ်ဘၣ်လါဘၣ်လီၤဒံးဒီးယလီၤခီလီၤ အီၣ်တၢ်ထံအါဒီး, အၢ ကမၤကွၢ်တၢ်ထံနီၣ်သၢကပီၤဧဲ, နၤလၢဝၣ်ကျုၢ်ပီၤပူၤန့ၣ် ဖါတံၢ်တဲဝဲ အပှၤတၢ်ဘူၣ်တၢ်ကၢ်ဂ့ၤဒီး ဖိဒိၣ်အံၤ အိၣ်သၢပီၤဒီးယလီၤ ဖါတံၢ်ပာ်ဃာ်တဲဝဲ, ပှၢ်တဘျီန့ၣ်ဒီး ဟ့ၣ်လီၤဝဲဒၣ်တၢ်ထံကစၢ်က့န့ၣ်, ဒီးသကိးဃုဂၤန့ၣ် အီၣ်ဝဲတၢ်ထံလီၤဒီး နၤအီၣ်ယၤအီၣ် နၤအီၣ်ယၤအီၣ်တဖျဲၣ်ဝဲနၤဧၢ, ပှၢ်မၤသးဘၣ်ဂီၢ်ထီၣ်ဒီးယ့ၣ်ဖိရ့ဖိရ့တဲဝဲ မၤသးဖါတံၢ်နီၤ အီၣ်တၢ်ထံဖဲတဂၤခံဂၤနီၤ အိၣ်တဝီဖဲန့ၣ်တဲဝဲ အီၣ်တၢ်ထံတဝံၤလံတဲဝဲ, က့ၤလီၤလၢတဝီပူၤန့ၣ်နီၤ, သနာ်က့န့ၣ်နၤ သီၣ်ဝံသဲကလၤနီၤ တဲထီၣ်ဝဲဒ်လဲၣ် ဒီးမုၢ်နၤတၢ်ခံးလံနၤဧၢ, ဖိသၣ်ဃုဂၤနီၤ အိၣ်လၢတဝီခိၣ်ထီၣ်နီၤ ဟဲအီၣ်တၢ်ထံဒီးတယၤဒီးဘၣ်လဲၣ်နၤ, နၢ်ဟူဘၣ်လၢပကတဲမးနီၤ, ပှၤလူၤတီဝဲဒၣ်နီၤ ဖါဃဲၤတကိးပကတဲမးနီၤ, ပှၤကၠီၤနီၣ်တီၢ်တဝီလၢ်ခီသ့ၣ်တဖၣ်န့ၣ်, ဖိသၣ်တဂၤခံဂၤန့ၣ် နၢ်ဟူဝဲလီၤန့ၣ်တဲဝဲ, လဲၤကိးဝဲတကိးနၤဧၢ ဃုဂၤဒီးယလီၤတဲဝဲ, တဘျီန့ၣ်နီၤ ကၠီၤထီၣ်ဒီးနီၣ်က့နီၤ နီၣ်တီၢ်လီၤန့ၣ်တဲဝဲ ဟဲထီၣ်လံ ဟဲထီၣ်နၤဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဲဝဲ, တဘျီန့ၣ်နၤ တုၤလၢမုၢ်ဟါလီၤနၤ တၢ်ထံကစၢ်နၤ တဲထီၣ်ဝဲနၤဧၢ, ကဲကဲကဲ ဖိဒိၣ်နသုဒၣ်ဒီး အီၣ်တၢ်ထံမ့ၢ်လီၤဒီး သုကက့ၤနီၣ်ဟီ မ့တမ့ၢ်ဒီးသုဒ်လဲၣ်ခီလဲၣ်သုဒၣ်အံၤ, အပှၤဖါတံၢ် အီၣ်တၢ်ထံမ့ၢ်လီၤဒီးပှၤက့ၤထီၣ်တဲဝဲ, အၢယၤအၢယၤ ဖါတံၢ်ဒီး တၢ်ဆၢကတီၢ်တအိၣ်ဒီးယ့ၢ်လီၤနၤဧၢ, ဒီးလီၤဘဲမ့ၤလီၤဘဲထံနီၤယ့ၢ်လံ, အံၤဒီးဖါတံၢ်ဒီးကပဲာ်က့ၤတၢ်ထံကျးလီၤ, ဖါတံၢ်က့ၤလီၤတဝီပူၤလီၤတဲဝဲ, အပှၤဘၣ်ကိၢ်ဘၣ်ဂီၤတဂ့ၤဖါတံၢ်, ဒ်ပှၤဒီးထံၣ်လိာ်သးနီၤ, ကွံအီၣ်တၢ်ထံနၤဧၢ, သနာ်က့ဒီးထံၣ်လိာ်သးမးမးဒုးဘၣ်ကိၢ်ဘၣ်ဂီၤတဂ့ၤ, ပအီၣ်တၢ်ထံမတၤမ့ၢ်လီၤဒီးပက့ၤထီၣ်လီၤဖါတံၢ်တဲဝဲ တဘျီန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ, ဖိသၣ်ဃုဂၤနၤ ဟဲထီၣ်လီၤန့ၣ် ကွၢ်ကၠိဝဲလၢယံၤနၤဧၢ, တၢ်ထံၣ်ကစၢ်ဟဲလီၤဘျီန့ၣ်တဲဝဲ က့ၤလီၤတဝီပူၤနၤ ထံၣ်ကၠိဝဲနၤ, ဟ့ၣ်ဟ့ၣ် အိၣ်ခူသူၣ်အိၣ်ခူသူၣ်နီၤ, ဖါတံၢ်တၢ်ထံၣ်ကစၢ်ထံၣ်ဖးဒီးတဲဝဲ, အိၣ်ခူသူၣ်ဝဲလၢကျဲဃၢၤန့ၣ်ဃဲနီၤ တဂၤတဂၤတဂၤနၤ, ဖါတံၢ်တၢ်ထံၣ်ကစၢ်နီၤ က့ၤလီၤတလၢလီၤန့ၣ်, အဝဲသ့ၣ်လဲၤထီၣ်လီၤတဲဝဲ တဘျီန့ၣ်နီၤ ဖျီ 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 ဖျီလီၤနၤ ကွၢ်ကၠိဝဲလၢတၢ်ထံကျိၤပူၤန့ၣ် တဲဝဲထံၣ်ဝဲ, ပှၤဃုဂၤန့ၣ်နၤ, ပှၤမၤသးပကတဲမးနီၤ မူၤဒီးဖိရ့ဖိရ့နၤ စုဖှံခီၣ်ဖှံနီၤယံၤနၤ, တဘျီန့ၣ်နီၤ လဲၤပကၠီၤဝဲတဲဝဲ, လဲၤပကၠီၤဝဲကိညီ ကိညီ ကိညီနၤ, မၤသးလၢကျါတဂၤနၤ ဟးဖှံတဲဝဲ, ဟးဖှံလီၤန့ၣ်နၤဧၢ ကွၢ်ကၠိဃီလီၤသကိးယဲၢ်ဂၤန့ၣ် ပှၤဟဲပကၠီၤတဲဝဲ ဧၢ ဒီးခွါဧၢ ပှၤဟဲပကၠီၤသုလံန့ၣ် နီၣ်က့ဒီးနီၣ်တီၢ်ဝဲတဲဝဲ, တဘျီန့ၣ် ဂဲၤထီၣ်မးကျီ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 နၤဧၢ ပှၤတီၢ်တဘၣ်နီၤဂၤဒီးယီၢ်တဲဝဲ, တဘျီန့ၣ်နီၤ ယဲၢ်ဂၤဃုဂၤတဖိထီၣ်သးလံ, လၢဟးဖှံတဂၤန့ၣ်နၤ ကိးဘၣ်ထီၣ်ထဲကူခးချ့ထီၣ်ဘၣ်ဘၣ်လီၤန့ၣ် ဟးက့ၤစံၣ်မးတီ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 တဝဲ, တိၢ်နီၣ်သးတဘျီန့ၣ်နၤ ဃုဂၤတကိးဃုဂၤန့ၣ် ထိလံတဲဝဲ နၤထိယၤထိ နၤထိယၤထိနၤ ပှၤတဖျဲၣ်လီၤနၤဧၢ, မ့ၢ်ကဲထီၣ်သးဒ်လဲၣ်တဲဘၣ်ဝဲန့ၣ် သီၣ်မးပံၤပူၤပာ်န့ၣ်တဲဝဲ, ပှၤမၤသးပကတဲမးနီၤ ထီၣ်ထူထီၣ်ယဲၢ်လီၤတဲဝဲ, ပှၤမၤသးလၢပကတဲမးနီၤ ဖါဃဲၤတဂၤန့ၣ် တၢ်တဲဝဲနီၤ ဂံၢ်ဆူၣ်ဘါဆူၣ်ဒီးယံၤ, ပှၤကညီဘၣ်နီၤ ကွၢ်ဃဲၤပဲနီၤ ဃံတဘိနၤသ့ၣ်ဆူၣ်တအံၤတဲဝဲ, ဖါဃဲၤန့ၣ်နၤ စုသၣ်ခိၣ်ပကတဲမးနီၤ ဃံလဲလဲနၤဧၢ ဆူၣ်ဒီးဆူၣ်ဒီးယံၤတဲဝဲ, ထိဝဲပှၤသ့ၣ်တဖၣ်န့ၣ်နၤ ဘၣ်ဝဲခါက့ၤပီၤပီၤနၤ ဝံၤလီၤဖဲနၤဧၢ, နၤထိယၤထိတဖျဲၣ်လီၤနၤဧၢ, တဝီတဖျၢၣ်န့ၣ်နီၤ ဒီးဖါဃဲၤအပှၤနီၤ ပကတဲမးနီၤ တံကျိၣ်မဲာ်တဝီဖိ ပကတဲမးနီၤ ဖိသၣ်သးစၢ်ဃုဂၤန့ၣ်တဲဝဲ, နၢၤဝဲလီၤတဲဝဲ, နၢၤဝဲလီၤနၤ ကၠိတၢ်အံၤဃာ်ဝဲသးနါပှၢ်န့ၣ်နၤ, နၤလီၤမ့ၢ်ယၤ နတီၢ်ယသကိးအံၤ, ယကိးခိၣ်တဲနၢ်တဲမဲာ်အုၣ်လၢအုၣ်လၢနၤလီၤမ့ၢ်ယၤဒီး, ပှၢ်ထုးဝဲဆ့ကၤနၤဧၢ ကၠိတၢ်အံၤဝဲခိၣ်ဒဲဝဲမဲာ်သၣ်ပီၤဖးနၤ, ပှၢ်ဟိခွါဧၢ မၤသုတနၢၤဘၣ် ဝံသးစူၤလီၤ, အဝဲဒီး အပူၤကွံာ်လၢညါဒီးနီၤ ပတၢ်ဆိကမိၣ်တတုၤယဲၢ်ဘၣ် ဒီးပာ်ဒ့ၣ်ပာ်ကမၣ်သုဒီးက့ၤ, အဝဲတမၤဝဲတၢ်နီတမံၤတဂ့ၤ, ပဃုဂၤဒုးပမၤသုတနၢၤဘၣ်, စုဆါခီၣ်ဆါနၤဧၢ, နတူၢ်ယိာ်တူၢ်ပျၢ်လၢာ်လံတဝဲ. ကဲ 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 မ့မ့ၢ်ဒ်န့ၣ်ဂ့ၤလံ, အဝဲအံၤနီၤ တပျၢ်က့ၤသုဘၣ်နၤ, သုဘၣ်ဒိလၢာ်လံ, မ့ၢ်တီၢ်သံသုဖဲတၢ်ထံကျိဒုး မ့ၢ်လၢပှၤထံၣ်သုနီတဂၤဘၣ်. အဝဲဟ့ၣ်လီၤတၢ်ထံ နီၢ်သၢမီပှ့ၤမးနီၤ, ဟ့ၣ်လီၤမ့ၢ်ဟ့ၣ်လီၤဝဲလဲၣ်, မ့ၢ်ဟ့ၣ်လီၤဝဲဒုးတပျၢ်သုဘၣ်တဝဲ. အပှၤ စ့အိၣ်ဘၣ်နၤကွၢ်တဝဲ, စ့အိၣ်တအိၣ်တဲတဘၣ်ဘၣ်နၤ, ကၠီၤတဲဆူၣ်ထီၣ်ဝဲအဃိသတးခံလီၤန့ၣ် ပှၤမၤသးလၢသကိးယဲၢ်ဂၤန့ၣ်နၤဧၢ, ကဲခွါဧၢ, ကဲကီးဒီးပှၤဒူသဝီကထံၣ်လီၤ, က့ၤထီၣ်က့ၤထီၣ်တဝဲ, အက့ၤထီၣ်ဝဲလဲၣ် ဃ့တၢ်ထံပှ့ၤနီၢ်သၢမီတဝဲ. ပှၤတဘျီန့ၣ်နီၤဒီးဃါနၤဧၢ, ဒီးဖးဃဲနၤနၤ ပှၤဆိတံၢ်လီၤယလီၤတဝဲ. တဘျီန့ၣ်ဒၣ်လၢကျါနၤမၤသးပျံၤတၢ်ဖုးတၢ်နီၤ အနီၢ်ကီၢ်န့ၣ်စ့အိၣ်တဝဲ အဲၣ်ဒိးဟ့ၣ်ဝဲဘၣ်နၤ. ဖးဃဲဖၠးကဒံဖၠးကဒါနၤ တဲဃါပၠးအ့န့ပၠးနၤဧၢ, ဒီးဆိၣ်ဒီးထုပၠးလီၤနၤ ဘၣ်ဟ့ၣ်ဝဲတဝဲ. အပှၤခွါဧၢ, ယစ့အိၣ်ဒၣ်သၢဘးလီၤယလီၤတဝဲ. သၢဘးလွံၢ်ဘးဟဲကၠီလံ. ပှၤတဘျီန့ၣ်ဟ့ၣ်လီၤဝဲဖးဃဲလီၤန့ၣ်ဒီး ဖးဃဲတဲထီၣ်ဝဲသ့ၣ်နၤ လၢခံန့ၣ် သဝီခံဖျၢၣ်အံၤ တဘၣ်အ့ၣ်လိာ်သးနီတဘျီတဂ့ၤနၤဝဲ. အဝဲတိၢ်နီၣ်နီၤ, ပဝဲပဟဲမၤကၣ်က့ၤလၢနသုမၤဆါ ပတကိးသ့ၣ်တဖၣ်န့ၣ်လီၤတဝဲ. ကျဲကျါခိၣ်ကျဲတဝဲနီၤ, ဖးဃဲဒီးသကိးဃုဂၤန့ၣ် ဟးက့ၤထီၣ်ဝဲလၢအကစၢ်တဝီန့ၣ်လီၤ. က့ၤထီၣ် က့ၤထီၣ် က့ၤထီၣ်တုၤဖဲအကစၢ်တဝီလၢနၤ မ့ၢ်ဘၣ်တဲလၢအဖုၣ်န့ၣ်နီၤ, ဘၣ်လၢပကတဲဘၣ်နီၤ တံကျိၣ်မဲာ်န့ၣ် အိၣ်ခိးကွၢ်လီၤဝဲသ့ၣ်ခိၣ်ဖိသၣ်ဃုဂၤတဝဲ. တံကျိၣ်မဲာ်န့ၣ်နၤ အိၣ်ဒၣ်လၢတၢ်ဝၣ်ကျုၢ်တခိၣ်ခိၣ်ဒိၣ်ဘၣ်ဒၣ်ဧါ, အိၣ်ဒၣ်လၢဝၣ်ကျုၢ်ကစိၤန့ၣ်ဃဲနၤ. တဝီသးပှၢ်မၢအိၣ်ခိးကွၢ်လီၤဝဲပှၤဃုဂၤန့ၣ်ခိၣ်တဝဲ. ဖိသၣ်ဃုဂၤန့ၣ် ဟဲက့ၤဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဝဲ. တံကျိၣ်မဲာ်န့ၣ်နၤ ဃါဝဲဝဲသ့ၣ်နၤဧၢ, ဟ့ၣ် အိၣ်ခိး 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 က့ၤလီၤနုာ်တဝီပူၤတဂ့ၤ အိၣ်ခိးဆူလံ. ပှၤတုၤလၢပကတဲမးနီၤ ပှၤဃုဂၤန့ၣ် နၢ်ဟူထီၣ်ဝဲ တံကျိၣ်မဲာ်ကလုၢ်လီၤန့ၣ် ပတုာ်မၤကရူၢ်တဝဲ. ပှၤမၤသးပကတဲမးနီၤ ဖးဃဲတဂၤန့ၣ် မိၢ်တၢ်ထံဒ်န့ၣ်နၤ မၤသးအဲၣ်ဒိးဆဲးမၤသးလီၤက့ၤတဝဲ. တဘျီန့ၣ်နီၤ ကွၢ်ဃီၤဝဲဒၣ်ပကတဲမးနၤ တံကျိၣ်မဲာ်မဲာ်သၣ်န့ၣ်နၤ, ဒီးဖျီတံကျိၣ်မဲာ် ပက့ၤလၢပကစၢ်ဟံၣ်ကစၢ်ဃီဒီး ဘူၣ်သးမံဘူၣ်သးဂဲၤလၢမုၢ်နၤတၢ်က့ၤ, ဘူၣ်သးမံဘူၣ်သးဂဲၤန့ၣ်မ့ၢ် နသုလဲၤဖဲလဲၣ်တဲပျးဝဲတဘျီဖိ တဘၣ်လံၣ်အီၣ်ယၤတဂ့ၤနီၤ, လံၣ်အီၣ်ယၤတဘၢဘၣ် သုသ့ၣ်ညါဒီး လဲၤလီၤအီၣ်တၢ်ထံလၢတဝီလၢ်ခီဟဲ တံကျိၣ်မဲာ် နာ်က့သ့ၣ်န့ၣ်နၤ ဒီးလီၤဘှံးလီၤတီၤလီၤက့ၤ က့ၤလၢပကစၢ်ဟံၣ်ကစၢ်ဃီလီၤနၤ. နသုလဲၤအ့ၣ်လိာ်သးပှၤညီဒီး တဲမ့ၢ်တီနီၤ ကဲထီၣ်သးတမံၤတမံၤ မ့ၢ်ဟူထီၣ်လၢပတဝီဒုတညီဘၣ် ယကန့ၢ်နၤ. ပှၤမၤသးဖးဃဲနၤ ဆဲးဒူသးကယီလီၤက့ၤတဝဲ. လၢဖးဃဲန့ၣ် ကဆဲးဒူသးလီၤနၤ တံကျိၣ်မဲာ်လဲၤဘူးထီၣ် ဘူးထီၣ် ဘူးထီၣ်နၤ, သ့တၢ်အံၤဝဲဒၣ်ဖဲအယီၢ်ဒ့န့ၣ်နၤဧၢ, ကၠီၤထီၣ်ဝဲနၤ ကွံာ်လီၤမးဖး, ပှၤဖးဃဲတဂၤန့ၣ် ကိးမး အၢ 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 တဘၣ်အၢအၢတဂ့ၤ ယကတရူးထီၣ်က့ၤနၤဒ်နၤ. တံဖးဃဲန့ၣ် ဖီၣ်န့ၢ်က့ၤအယီၢ်ဒ့တရူးထီၣ်လီၤန့ၣ်နၤ, ပှၤကစၢ်လီၤကၢ်ညီဖးဒိၣ်တဝဲ. ဝ့ၢ်တဘျီန့ၣ်နၤ ဖိသၣ်သကိးယဲၢ်ဂၤနၤဧၢ, တၢ်တုၤလၢနၢ်ဟူထီၣ်ဝဲနီၤ, တံကျိၣ်မဲာ် တံကျိၣ်မဲာ်တဝီပူၤန့ၣ်နီၤ ပှၤဝဲပျံၤဒီတဝီနၤဧၢ. သနာ်က့နၤ သိၣ်သီဖိသၣ်လၢကျဲဂ့ၤအဝါလီၤမးနီၤ. သနာ်က့န့ၣ်နၤဧၢ, တံကျိၣ်မဲာ်န့ၣ် တဲထီၣ်က့ၤဖးဃဲန့ၣ်, လၢခံပှၤသူၣ်က့သးပှၢ်မ့ၢ်စးတၢ်န့ၣ် တဲအီၤနၤဝဲ တဘၣ်ဃးတၢ်တဂ့ၤ, ပာ်နကလုၢ်ဆၢဆၢတဂ့ၤ, မၤလိာ်သးဒ်သိးနဒူန့ၣ်ဟ့ၣ်လီၤ. ကဲ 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 နသုက့ၤလီၤက့ၤဖဲတဝီပူၤန့ၣ်. တဘျီန့ၣ်နၤ ဃုဂၤန့ၣ်နီၤ ပျံၤဘၣ်တံကျိၣ်မဲာ်လီၤန့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤတဝဲ. တဘျီန့ၣ်တံကျိၣ်မဲာ်န့ၣ်က့ၤနၤ က့ၤတုၤဖဲတဝီလီၤနၤ ထီၣ်လၢတဝီသးပှၢ်ပူၤနၤ, ဒီးဖျီအဝဲတၢ်ဖိဒိၣ် ထံၣ်လီၤမုၢ် ပီသးက့ၤဃုဂၤနၤ, နၤဖါတံၢ်, သနာ်က့တဲဝဲဒီး လဲၤလီၤအီၣ်တၢ်ထံလၢတဝီပူၤလီၤမးနီၤ လၢတဝီလၢ်ခီန့ၣ်, နာ်က့ဒီးတၢ်အ့ၣ်လိာ်ဆိးက့လိာ်ဒုးအိၣ်ဘၣ်နၤ. အၢယၤ အၢယၤ မ့ၢ်တအိၣ်န့ၣ်ဂ့ၤတၢ်တၢ်လီၤ, ဒီးဖိသၣ်န့ၣ်အိၣ်ဒီးတကျ့ၤဒီးအိၣ်တနီၤဒီး, သနာ်က့ဒီးသိၣ်စၢၤတဲစၢၤ, ဘှီလိာ်ဘှီဃီၤစၢၤ, နၤဖိဒိၣ်, ဖါတံၢ်ဒီးသးပှၢ်ထီၣ်ကယီကယီလံ, ဒီးမဲာ်ကဒုးပၠးကယီကယီ, ကဒုးထီၣ်တဝီသးပှၢ်ဒီးပှၤထီၣ်တဝီသးပှၢ်တဘူးဒီးယဲၢ်ဝဲနၤ. ဘၣ်မနုၤဃိလဲၣ်နီၤ ပှၤထီၣ်တဝီသးပှၢ်တဘူးဘၣ်န့ၣ်နၤ ပူၤကွံာ်လၢညါနီၤ, ဖဲတဝီသးပှၢ်နီၤ, အစိၤန့ၣ်တဝဲ တမျးကတၢၢ်တဝဲ, မ့ၢ်နုာ်လီၤတမျး, တမျးမ့ၢ်နုာ်လီၤတဝီပူၤန့ၣ်တဝဲ, တဝီသးပှၢ်န့ၣ်တက့ၢ်လၢဘၣ်ဒိနးတကဲဝဲမးနီၤ, ခဲအံၤပှၤပျံၤဘၣ်ဝဲတမျးကယီယီန့ၣ်တဝဲ, စးထီၣ်ဖဲတံကျိၣ်မဲာ်ဟဲအိၣ်ဝဲတဝီလီၤန့ၣ် သ့သ့ဘၣ်ဘၣ်လီၤက့ၤတဝဲ တမျးထံၣ်ကြီဟဲနုာ်လီၤတဝီပူၤလီၤဘၣ်နၤဧၢ, သနာ်က့န့ၣ်နၤ မ့ၢ်အိၣ်ဖဲလဲၣ်အိၣ်လီၤဒုး ဘၣ်ဒီးကအိၣ်နီၢ်နီၢ်မးနီၤ. တဘျီန့ၣ်နၤ ခဲန့ၣ်နၤ တုၤလၢပကတဲမးနီၤ တဝီသးပှၢ်န့ၣ် စံးဘျုးစံးဖှိၣ်တံကျိၣ်မဲာ်လီၤန့ၣ်, တံကျိၣ်မဲာ်တဲဝဲကဲ တဝီသးပှၢ် နကတီၤပာ်န့ၢ်ယၤအိၣ်တစဲးဖိမ့ၢ်ဧါ, အၢ ကတီၤနၤအိၣ်တဘံၣ်ဖိဝဲ, က့ၤလီၤဝဲလၢဖးကပူၤန့ၣ်နီၤ မၤသးတဝီသးပှၢ်န့ၣ်နၤ အီဝဲလၢာ်ဝဲဒၣ်တခွဲးခံခွဲးလံတဝဲ, အပှၤမီကီးဒီးအိၣ်ခိးနၤတကဲလၢၤနၤ ဖိဒိၣ်, ဒီးအဝဲဒၣ်ကၠီဒီးဘၣ်လီၤတခွဲးခံခွဲးဒီးက့ၤ, ဘၣ်ကိၢ်ဘၣ်ဂီၤတဂ့ၤ, တၢ်လၢတၢ်ဒိၣ်မိၢ်ဒိၣ်ပၢ်န့ၣ် ကဘၣ်အိးဆိလီၤ. ကဲ မ့မ့ၢ်ဒ်န့ၣ် သးက့ၤအီၣ်လီၤသးဟံၣ်လီၤနီၤ, အဝဲဒၣ်ဖါတံၢ်တဝီသးပှၢ်တဝဲ, တၢ်ဘျုးလီၤ တၢ်ဘျုးလီၤဖိဒိၣ်. တဘျီန့ၣ်ဒီး တံကျိၣ်မဲာ်န့ၣ်နၤ ကွၢ်လီၤဒီးအသံးတဘ့ၣ်န့ၣ်ဒီး နံၤထီၣ်ကမိၢ်ကမိၢ်ကမိၢ်တဝဲ, ထိလီၤကိၢ်လီၤန့ၣ် က့ၤလၢအဟံၣ်န့ၣ်လီၤဒီး မ့ၢ်တသီဧါ ခံသီဧါနၤဧၢနီၤ, တဘျီန့ၣ်နၤဧၢ တဝဲ ကဲထီၣ်သးဒ်လဲၣ်တဘၣ်ဘၣ်. ဘၣ်ဃးလၢဖါဃဲၤတဂၤန့ၣ် တဝဲ ပှၤဃုတဘၣ်လၢၤဘၣ်နီၤ. ပှၤဖါဃဲၤတဂၤန့ၣ်လၢပှၤဃုတဘၣ်လီၤန့ၣ် အမိၢ်အပၢ်န့ၣ်နၤ လဲၤတၢၣ်ဝဲဒၣ်တဝီသးပှၢ်န့ၣ်, လဲၤတၢၣ်တဝီသးပှၢ်လီၤနၤ, အါ ပှၤတဝီသးပှၢ်ဧၢ ဖါတံၢ်, ကဲထီၣ်သးဒ်လဲၣ် ဖါဃဲၤတဂၤအံၤ သၢသီလွံၢ်သီလံနၤဧၢ တထံၣ်တုၤဃံတုၤဃီဘၣ်နၤ. တဲဃီဒီးကလဲၤအီၣ်တၢ်ထံၣ်လၢတဝီလၢ်ခီန့ၣ်နၤ, တၢ်တနံၤနၤကိးဝဲအတကိးန့ၣ်နၤဧၢ တန့ၢ်နီတဂၤဘၣ်. မ့ၢ်တကိးတလဲၤဘၣ်ဟီ တဲတဘၣ်ဘၣ်နၤဧၢ တဲဝဲသးသကိးပာ်လီၤ. ယတဲအီၤ နဟးအီၣ်တၢ်ထံၣ်လၢပှၤဒူပှၤတဝီန့ၣ် ဟးနးစံၣ်နးကိၤရီတဂ့ၤမးနီၤ. မ့ၢ်လဲၤန့ၣ် လဲၤတမူတကိး လဲၤဃူဃူဟးက့ၤဃူဃူ. အဝဲန့ၣ်လီၤမၢ်စၢၢ်လိာ်အံၤ လဲၤကးဝဲဖိသၣ်ပိာ်သးခံဒီးသ့ၣ်တဖၣ်တကျၢၤနီတဂၤဘၣ်. မ့ၢ်ကဲထီၣ်သးဒ်လဲၣ်နၤ တဝီသးပှၢ်နၤ. ပှၤတဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, တဝီသးပှၢ်န့ၣ် တၢ်ကိၢ်တၢ်ဂီၤထီၣ်ဒီးလံ တဘျီန့ၣ်တဝဲ. တဘျီန့ၣ် မၤတဘၣ်ဘၣ်နီၤ လဲၤလီၤကးဝဲဒၣ်ဖဲတဝီလၢ်ခီန့ၣ်နီၤ ကိးထီၣ်လိာ်သးဒီး ဖိသၣ်ဖါဃဲၤအမိၢ်ပၢ်န့ၣ်တဝဲ. လဲၤကးနာ်က့သ့ၣ်နၤဧၢ ပှၤတသ့ၣ်ညါဘၣ်နၤဧၢ ပှၤထံၣ်ဘၣ်တဝဲ. လဲၤကးဝဲဒၣ်နီၤ ဖဲအီၣ်ညီနုၢ်တၢ်ထံၣ်တၢ်လီၢ်တၢ်ကျဲဒီးနာ်က့သ့ၣ်န့ၣ် တၢ်ထံၣ်ကစၢ်န့ၣ်နၤဧၢ တဲထီၣ်အီၤနၤ, တမ့ၢ်ဘၣ်နၤ တဝီသးပှၢ် ဒိၣ်မုၢ်ပှၢ်ဒိၣ်ပူၤပှၢ်သ့ၣ် ဒီးဖါဃဲၤဒီး ဖဲအလီၤမၢ်တနံၤန့ၣ် ဟဲအီၣ်တၢ်ထံၣ်အအိၣ်န့ၣ် မၤသးမုာ်ဒုးဘၣ်ထီၣ်လံ. တဲဝဲဒၣ်ဖါတံၢ်ဧၢ သးဘၣ်ဂီၢ်လံနၤဧၢ သးဟဲတဂၤလီၤ သးကဘၣ်က့ၤထီၣ်ဆိတစဲးဖိ. ထိလီၤခိၣ်ဒီးက့ၤထီၣ်ဝဲန့ၣ် တတုၤဟံၣ်တုၤဃီအီၣ်ပှၤန့ၣ် ဒီးမ့ၢ်လဲၤသံက့ၤဘီမုၢ်ဖဲလီၤ. ဒီးဖဲအလီၤမၢ်တနံၤန့ၣ် အက့ၤထီၣ်အီၤ, ဒီးက့ၤထီၣ် ဟဲအီၣ်တၢ်ထံၣ်ယၤန့ၣ် ယတဲအီၤဖိဒိၣ်ဧၢ အီၣ်အါအါဘၣ်ဒၣ်မးနီၤ. နအီၣ်အါအါကီးနက့ၤထီၣ်လၢကစၢ်ဒူကစၢ်တဝီတဘၣ်ဘၣ်ဒီး ပှၤတဘျီန့ၣ်ဒီး မ့ၢ်ဘၣ်တဲလၢဖုၣ်န့ၣ်ဒီး ပှၤဃုစးဝဲဒၣ်ဖိသၣ်ဖါဃဲၤဂၤန့ၣ်တဘၣ်ဘၣ်တဝဲ. လၢခံဘျီနၤ ဟးက့ၤထီၣ်ဝဲန့ၣ်နၤ, အိၣ်ခိးဝဲမ့ၢ်ခံသီသၢသီဒီးက့ၤတဝဲ. ပှၤတထံၣ်ဝဲဖါဃဲၤပၢထီၣ်လီၤဘျီန့ၣ်တဝဲ, တၢ်ပရၢဟဲလံတဝဲ. တၢ်ပရၢဟဲဒ်လဲၣ်န့ၣ်နီၤ ပှၤဒူဖိတဝီလၢတဝီလၢ်ခီန့ၣ်တဝဲ, နၢ်ဟူထီၣ်ဝဲဖိသၣ်သံတဂၤလၢထံမိၢ်တရိၤထံဘီပူၤန့ၣ်တဝဲ. သံန့ၣ်အုၣ်ထီၣ်လၢာ်လံမးနီၤ သၣ်ဘူးလါဖီၣ်လၢာ်လံတဝဲ, ကူထဲကူတကုာ်လီၤမးနီၤ ဆ့ကၤတပၣ်ဘၣ်တဝဲ. တဘျီန့ၣ်နီၤ နၢ်ဟူထီၣ်ဒ်န့ၣ်လီၤနၤ မ့ၢ်မုၢ်ဂၤဖိဧါ မ့ၢ်မုၢ်ဂၤလံၤဧါနီၤ ပိာ်ထီၣ်ဒ်န့ၣ် ပှၤကွၢ်နီၣ်တဘၣ်လီၤတဝဲ. တဘျီန့ၣ် ဖဲတဝီလၢ်ခီနာ်က့သ့ၣ်န့ၣ်နီၤ တမ့ၢ်နၤ ပှၤဖိပှၤလံၤ ပှၤဒံၣ်ပှၤဖိနီတဂၤဘၣ်. သနာ်က့နၤ တုၤလၢနၢ်ဟူထီၣ်ဖဲ ပကတဲမးနီၤ တံကျိၣ်မဲာ်တဝီလီၤန့ၣ် တံကျိၣ်မဲာ်န့ၣ်နၤ တဘျီန့ၣ်နီၤ ကိးထီၣ်လိာ်သးဒီး အဝဲဒၣ်နီၤ ဖိသၣ်ဖါဃဲၤအမိၢ်အပၢ်န့ၣ်တဝဲ, ထိလီၤခိၣ်ဒီးလဲၤလီၤဝဲဒၣ်ဖဲတဝီလၢ်ခီန့ၣ်, လဲၤကးသံကွၢ်သံဒိးဝဲပှၤဒူတဝီလီၤန့ၣ်နီၤ ပှၤဒူတဝီန့ၣ် လဲၤနဲၣ်အီၤန့ၣ်, လဲၤနဲၣ်အီၤန့ၣ် ပှၤဒူတဝီန့ၣ် တွံၢ်ထီၣ်လၢ ပကတဲမးနီၤ ခိသူခိၣ်လံတဝဲ ဘၣ်ကၠီၣ်ပၠးပိာ်ထီၣ်နၤဧၢ ပျ့ၤလ့ၣ်ပၠးဖးထီတဝဲ. တဘျီန့ၣ်နၤ တံဖါဃဲၤနီၤ တံဖါဃဲၤဝဲလဲၣ်, တံကျိၣ်မဲာ်ဒီး ပကတဲမးနီၤ ဖါဃဲၤအမိၢ်ပၢ်န့ၣ် ထံၣ်ထီၣ်ဝဲဒၣ်နီၤ ဖါဃဲၤကဲထီၣ်သးနံၣ်လီၤန့ၣ်တဝဲ, အကိာ်ဘိလိၤအိၣ်ဒီးပျံၤတဝဲ, ပှၤကၢတအံၤကိာ်ဘိလိၤန့ၣ် ဘၣ်ဒီးပှၤကၢသံအီၤတဝဲ. ဖိခွါ, ကဲထီၣ်သးဒ်လဲၣ်ဖိခွါ, နကဲပှၤဝဲၢ်ကိဒီးအိၣ်တဂၤလီၤဒီး အါကိအါတၢ်နၤဒီး ကဲထီၣ်သးဒ်လဲၣ်. ပှၤတံကျိၣ်မဲာ်န့ၣ် ကွၢ်လီၤဝဲတုၤလၢကဲထီၣ်သးဒ်န့ၣ်လီၤန့ၣ်နီၤ ပှၤသ့ၣ်လၣ်အူနၤဧၢ သူၣ်ကံၢ်သးလဲအိၣ်ဒီး မ့ၣ်အူလၣ်ကဲထီၣ်ဖီဖီဒီးယလီၤ, မ့မ့ၢ်သံးဒုးသံးခိၣ်ထံနၤတဝဲ. ပှၤကွၢ်ဃီဝဲပကတဲမးနီၤ တဝီလၢန့ၣ်နၤဧၢ ပှၤဒူဖိတဝီန့ၣ်, ကဲ လီၤမၢ်ညီနၤ ဒီဒီနွံသုထံၣ်ခါလၢသုတၢ်အံၤ, အပှၤဒိၣ်ဖု ထံၣ်ခါအံၤလီၤ, အနီၢ်ကီၢ်န့ၣ် မ့ၢ်တနၢအုၣ်ဝဲမးန့ၣ်ထံၣ်ဘၣ်နၤ, ဒီးသးမါတဲသးနၤဧၢ, ဖုပှၤဖဲထံဘီကတီၢ်ထံးန့ၣ်နၤ တၢ်နၢအုၣ်ဘၣ်သးတခါ, နၢအုၣ်တခါဒုးလၢ်မး, ပှၤမၤသးသးဘ့ၣ်ကစၢ်ကယီယီနၤဧၢ, နၢအုၣ်တခါတလီၤဒ်သိးတၢ်ဖိတၢ်လံၤသံအုၣ်ဘၣ်နၤ, ပှၤဒီးနၢအုၣ်တဘၣ်ဒီးတဘိးဒံးဖဲန့ၣ် သးဃုဒီးဃုတဘိးဒီးယဘၣ်နၤ, ဟးက့ၤလီၤကိးသးဒီးသးကိးထီၣ်လီၤသးဒီးသးဒိၣ်ဖုလီၤဒီး ဟဲထီၣ်ကွၢ်ဒီးဃုဒံဃုဒၣ်နၤဧၢ, ဒီးသးဘူးလၢယူၤညါဝါဝါကွၢ်ဒီးထံဝဲန့ၣ် ထံမိၢ်တရိၤပူၤတဝဲ, အိၣ်လၢကျၢၢ်လီၤ စုက့ၣ်နီၢ်ခီက့ၣ်နီၢ်ပိာ်ထီၣ်ဒီးထံခါအံၤ တံကျိၣ်မဲာ်န့ၣ်နၤ တဘျီန့ၣ်နီၤ ဖီၣ်ကွၢ်ဝဲပကတဲမးနီၤ ဖါဃဲၤတဂၤနၤ ကိာ်ဘိန့ၣ် ပျံၤန့ၣ် ကဲဒၣ်ဒ်သိးပှၤတူၢ်က့ၤနၢ်ကျီၢ်ပျံၤနီၤ, ဒ်သိးပှၤစၢဝဲဒၣ်ကျီၢ်ပျံၤပနၢ်ပျံၤသ့ၣ်တဖၣ်န့ၣ်ဝဲ, မၤသးတထီထီၣ်ယဲၢ်ဘၣ်တဝဲ, ပှၤစၢကိာ်ဘိန့ၣ် ပျံၤလ့ၣ် ပှၤစၢသံဘၣ်ဒီး မ့ၢ်တခီတဂၤဒုး မၤကရီဖါဃဲၤတန့ၢ်ဘၣ်တဝဲ, မၤသးကစၢၢ်တံၢ်ဝဲ ကစၢၢ်ဖှိၣ်ဝဲ ကထိမူဝဲဒီးကစၢၢ်ဝဲဒ်န့ၣ်ဧါသု. ပှၤတဘျီန့ၣ်နီၤ တံၤကျိၣ်မဲန့ၣ်နၤ အိၣ်လၢသးပူၤဃဲဃဲနီၤ. ကဲ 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 မၤတဘၣ်ဘၣ်, ဟဲဒၣ်ဒီးအဂၤတအါထီၣ်က့ဘၣ်, က့ၤဝဲဒီးက့ၤထီၣ်ယီၤဒီးအိၣ်ဘှံး က့ၤယီၤအိၣ်ဘှံးလီၤတဝဲ. တဘျီန့ၣ်နီၤ စံးဘျုးစံးဖှိၣ်ဝဲ ပကတဲမးနီၤ ပှၤစံးကစၢ်နီၤ ထံဘီကစၢ်တဝဲ. တဘျီန့ၣ်ဒီး ဘိၣ်ထီၣ်ဝဲဒီး မူးမူးနီၢ်ဒီးယ့ၣ်လီၤတဝဲ, က့ၤထီၣ်ယီၤက့ၤလၢတဝီန့ၣ် မုၢ်ဘၣ်လီၤယ့ၣ်လီၤတဝဲ. ဝ့ၢ်ပှၤဒူသဝီတုၤလၢထံၣ်ထီၣ်ဝဲနီၤ တံၤကျိၣ်မဲက့ၤလီၤယီၤဝဲပှၤညီနီၤ, တုၤလၢတဝီကတီၢ်ထံးလီၤန့ၣ်ဒီး ဂဲၤထၢၣ်မးကျီကျီကျါကျါဒီး ဖိဒံဖိသၣ်သ့ၣ်တဖၣ်ဒုးထံၣ်ယၤဝဲဘၣ်လံ. ပှၤတဂၤဒုးကဘၣ်မ့ၢ် ဖးဃ့ၢ်လီၤတံၢ်လံ. တဘျီန့ၣ်ဟဲစံၣ်ကွၢ်လီၤနီၤ ပှၤက့ၤပာ်ဝဲဒၣ်နီၤ တဘိတယံၤဖဲတဝီဃၢၤန့ၣ်တဝဲ. ပှၤဟဲကွၢ်ဖှိၣ်ဝဲတဂၤ တဂၤတဂၤတဝဲ. ဖးဃ့ၢ်တကိးကွၢ်လီၤန့ၣ် ဖးဃ့ၢ်မုၣ်, ကွၢ်နီၣ်က့ၤဒီးဘၣ်လီၤ ကွၢ်နီၣ်ဘၣ်လၢထဲကူတကုာ်န့ၣ်, ဖဲကလဲၤအီတၢ်ထံတနံၤန့ၣ် ဟဲကိးဘၣ်န့ၣ် ထဲကူတၢ်တကုာ်လီၤတဝဲ. ဖးဃ့ၢ်လီၤတံၢ်လံနီၤ ဘၣ်နီၤနီၤနၤသ့ၣ်ညါဝဲလံ. အဝဲဒုးကဘၣ်မ့ၢ်ဖဲအ့ၣ်လိာ်သးနီၤ ဖဲတၢ်ကျိၤန့ၣ် ကဘၣ်မ့ၢ်ဖိသၣ်သ့ၣ်တဖၣ်န့ၣ်လီၤ. တဘျီန့ၣ်နၤ ပှၤတံၤကျိၣ်မဲန့ၣ် ကွၢ်ခိၣ်ကွၢ်နၢ်နၤ တုၤလၢသးဖိဒိၣ်ခွါတဂၤဒီး တၢ်မိၢ်ကဘၣ်သံညီတဘၢဘၢအံၤဒီး မ့ၢ်မၤကမၣ်တၢ်ဒိၣ်ဒိၣ်မုၢ်နမံၤဧါဒီး မၤသးလၢသကိးနီၤခံဂၤသၢဂၤန့ၣ်နၤ ကွၢ်ဃီၤဝဲတံၤကျိၣ်မဲန့ၣ်နၤ တဲဒၣ်မၤသးတဘူၣ်ဘူၣ်တဘူၣ်ဘူၣ်တဝဲ. အပှၤတံၤကျိၣ်မဲ တၢ်ဆိကမိၣ် မဲာ်တကမၣ်ဘၣ်န့ၣ် ကဘၣ်မ့ၢ်ဖဲတၢ်ကဲထီၣ်သးအိၣ်တဘျီနၤဧၢ, ဖဲ ဖးဃဲၤမူၤလီၤန့ၣ်နၤ ဟဲက့ၤလီၤန့ၣ်နၤ ဖဲနစၢၤလီၤတဘျီန့ၣ်ဧါ, တဲပျးဝဲဒ်နၤဖိဒိၣ်, ပအီတၢ်ထံလီၤန့ၣ် ပှၤသ့ၣ်တဖၣ်န့ၣ်ဧၢ ဟဲတီၢ်ပှၤဒီးနီၣ်တီၢ်န့ၣ် တခီဃုဂၤထိဘၣ်နၤဧၢ ဖးဃဲၤထိလဲၤလိာ်ထိဘၣ်ကတနၢၤဘၣ်. ခဲန့ၣ်ဖးဃဲၤန့ၣ် ဃ့န့ၢ်ဝဲဒၣ်တၢ်ထံပှ့ၤသၢပီၤပှ့ၤလီၤန့ၣ် ဘၣ်ဒီးကဟံးန့ၢ်ပတၢ်ကမၣ်ဖဲန့ၣ် ဆိကမိၣ်န့ၣ် ဖးဃဲၤန့ၣ်နၤဧၢ သနာ်က့န့ၣ်နၤ မၤသးဒ်သိးနီၤ ယတဲအီၤယလဲၤတဂ့ၤ လဲၤတဂ့ၤ နကိးတပာ်အီၤမးနီၤ. တဘျီန့ၣ်နၤ တံၤနီၢ်ကျိၣ်မဲန့ၣ်သ့ၣ်ညါဝဲလံနီၤ, ကဘၣ်မ့ၢ်တဝီလၢပှၤသူၣ်စၢ်သးဘီၣ်နီၤ ကအ့ၣ်လိာ်သးဒီးဖးဃဲၤသ့ၣ်တဖၣ်န့ၣ်အကျါန့ၣ်လီၤနီၤ. အၢယၤအၢယၤ အဝဲဒီးမၤတဘၣ်လီၤယိဘၣ်, ပကမၤဂ့ၤမၤဝါကၠိဖိဒိၣ်ဖးဃဲၤအနီၢ်ပတီၢ်ဒီး မၤဝံၤမၤတဲာ်အီၤမ့ၢ်ဝံၤမးဒီးနီၤ ဃုသ့ၣ်ညါက့ၤနၤ မ့ၢ်စီၤသူဧါ မ့ၢ်စီၤဝါနၤဧၢ. ပှၤဆၢကတီၢ်ဖဲန့ၣ်နီၤဒီး တၢ်ဃ့တၢ်ကၤနၤဧၢ ဒီးပကတဲမးနီၤ မၤသးတဝီတဖျၢၣ်ဖျၢၣ်ဘၢၣ်စၢၤနီၤ အိၣ်ကနဲသံပှၢ်လၢာ်လီၤတဝဲ. ခဲန့ၣ်ဘျီန့ၣ်နၤ ပှၤစိာ်သီဝဲတနၤနီၤ, ပှၤဘိၣ်ထီၣ်န့ၢ်အီၤ မိၢ်မိၢ်နီၢ်နီၢ်ယလီၤတဝဲ, ပှၤစိာ်သီဝဲတဝီကတီၢ်ထံးန့ၣ်တဝဲ. တဘျီန့ၣ်နီၤ အီသံးဃဲ ဃဲဃဲနီၤ တံၤကျိၣ်မဲန့ၣ်နၤ ကွၢ်လီၤဝဲနီၤ ဖးဃဲၤကၠိန့ၣ် တဲထီၣ်ဝဲဒ်လဲၣ် ဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ်တံၤတဲ ပှၤနၤနနၢ်ကုတီၢ်ဒီးယ့ တံၤတဲနၤဒီး နကနၣ်ဖးတံၢ်ဒီးယ့ဘၣ်, ဖးတံၢ်တဲနၤလံ တၢ်ဒူန့ၣ်နဘၣ်ဆှါဒီးယ့, နဒူနဆှါဝဲ, နကၠိဝါဒုးနသးနါပှၢ်ဘျိ တံၤတဲ, မၤတဘၣ်ဒီးယ့ဘၣ်, နကၠိနကၠိကၣ်တဂ့ၤဘၣ် လီၤဘၣ်သံဒီးယ့အဒီးတဲတဘၣ်ဘၣ်နၤ, အံၤ ဖးတံၢ်ဒုးလီၤသံးတခွဲးတဝဲ ဘိၣ်လီၤဝဲဒၣ်နီၤ ဖဲပှၤသံကၠိဂၤန့ၣ်ဃၢၤန့ၣ်ဒီးသံးတခွဲးတဝဲ ဘိၣ်လီၤလီၤန့ၣ်နီၤ, စဲးအီက့ၤဝဲတဖျၢၣ်ဖိလီၤနီၤ, တံၤပကတဲမးနီၤ ကျိၣ်မဲန့ၣ်နီၤ စိာ်သဲဒီးနၤတမံၤဘၣ်တဝဲ, တုၤလၢမုၢ်ဆ့ၣ်ဝီလီၤဒီးနီၤ ခဲန့ၣ် ပှၤကိးထီၣ်လိာ်သးတဝီသူၣ်က့သးပှၢ် ပှၤဒူတဝီလီၤန့ၣ်, ပှၤလၢထီၣ်ခူၣ်လီၤက့ၤနီၤ ဖးဃဲၤအလူတဝီကတီၢ်ထံးပှၢ်ယီၤပူၤန့ၣ်လီၤ. ပှၤခူၣ်လီၤက့ၤဖးဃဲၤမတၤနီၤ မတၤဝံၤဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဝဲ, တံၤကျိၣ်မဲန့ၣ် အိၣ်ဝဲတသီဘၣ်တသီ တသီဘၣ်တသီနီၤ, ပှၤတဝီလၢခီဖျၢၣ်န့ၣ်, တထံၣ်ပှၤဒူဖိတဝီဝဲနီၤ ဟဲထီၣ်ပကတဲမးနီၤ တၢၣ်ပီၣ်တၢၣ်ပီဒီးတအိၣ်ဒီးယ့ဘၣ်, ဟဲထီၣ်တဃ့ဝံသးစူၤနီၤတအိၣ်ဒီးယ့ဘၣ်နီၤ, တံၤကျိၣ်မဲန့ၣ်နၤ ပှၤသးတဂ့ၤဘၣ်နၤဧၢ, ပတဝီဖိသံတၢ်ဂ့ၢ်တၢ်ကျိၤဒီး တဝီလၢလၢခီဖျၢၣ်ဘၣ်န့ၣ်, ပကတဲမးနီၤ တဝီသးပှၢ်မးန့ၣ် အိၣ်ဘံၣ်အိၣ်ဘၢယၤဒ်ကဲထီၣ်ဝဲလဲၣ်, ကလဲၤဟးဝဲလၢသးဖးတံၢ်တဝီသးပှၢ်အိၣ်ဘျးဝဲနၤ တံၤကျိၣ်မဲန့ၣ်နီၤ လဲၤဃီၤဝဲလၢတဝီသးပှၢ်အံၤနၤ, ဧၢဖးတံၢ်, ဒီးဘၣ်လီၤဖိဒိၣ် တဲတကိးတၢ်ဒီးဖးဃဲၤအမိၢ်ပၢ်ဒ်လဲၣ်, ခဲန့ၣ်နၤ တံၤကျိၣ်မဲတဲတၢ်နီတဘျီဘၣ်နၤဧၢတဝဲ, တဘျီဆ့ၣ်နီၤဝဲန့ၣ်ဃဲဃဲ, တနၤညါသးကလီၤမၢ်တဖျါဝဲ, နကလဲၤဖဲလဲၣ်ဖိဒိၣ်, သးကလဲၤလီၤလၢတဝီလၢခီဖျၢၣ်ဒ်, လဲၤတဂ့ၤ လဲၤတဂ့ၤ ဒီးအိၣ်တလီၤမၢ်ဘံၣ်ဘၢဆိတတဲာ်တီၤဖိနၤဧၢ, ခဲကီးပကလဲၤလီၤသံကွၢ်သံဒိးကွၢ်တဝီသးပှၢ်ဒ်, နအိၣ်လီၤဘံၣ်လီၤမၢ်ဒုးကဲထီၣ်ဝဲလဲၣ်, ကဲထီၣ်ဝဲ ကဲထီၣ်ဝဲ သးကလဲၤ သးကလဲၤတြီသးတဂ့ၤမးနီၤ, သးဂ့ၢ်သးကျိၤသ့ၣ်ညါတၢ်လီၤမ့ၢ်ယၤတဝီသးပှၢ်, ပှၤမၤသးကျ့ဝဲတဝီသးပှၢ်မဲာ်သၣ်မၤဟ့ၣ်ညီနီၤ, တဝီသးပှၢ်န့ၣ် သ့ၣ်ညါဝဲ ပကတဲမးနီၤ, ဘၣ်ဃးလၢတံၤကျိၣ်မဲအဂ့ၢ်အကျိၤလီၤတဝဲ, တဘျီန့ၣ်နၤ တံၤကျိၣ်မဲန့ၣ်နၤ က့ၤဝဲလၢအဟံၣ်နီၤ ပှၤယီၤဘၣ်ဒီးသ့ဒီးအိၣ်တဘံၣ်ဖိ တဘံၣ်တအိၣ်ဝၣ်လီၤတဝဲ, အိၣ်က့ၤဝဲပလီဝါဝါသ့ၣ်တဖၣ်အိၣ်တကုာ်လီၤတဝဲ, အီလီၤမးကြီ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 နီၤ, အီလီၤဒီးထံတကွံာ်န့ၣ်ဃဲနီၤ. တဘျီန့ၣ်ဒီး ဖုလဲၤထီၣ်ခိၣ်သၣ်ခံသၢထံၣ်နၤဧၢ တဲဝဲ, ဆ့ကၤတဘၣ်ဘၣ်နီၤ ပၢ်ဝဲဖျီၣ်ခံပ့ၤက့တက့ၢ်လီၤမးနီၤ, သနာ်က့နၤ ပှၤကညီလၢညါနီၤ ဖျီၣ်ခံဖိဃ့ကၤလီၤယံတဲဝဲ, တလဲၤထီၣ်ပၠးထဲကူန့ၣ်နၤ, လၢပံပၢ်ခိၣ်န့ၣ် ထိးလီၤခိၣ်ဖျီတဂၤလီၤတဲဝဲ. တဘျီန့ၣ်နီၤ ဖျီ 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 ဖျီနၤ, ပှၤဘူးထီၣ်ဒုးဘူးထီၣ်လၢပှၤဖီမုၢ်တအိၣ်ဝဲတဲဝဲ, တအုးလီၤဖဲတဝီကတီၢ်ထံးနၤ ထွံၣ်မီၤတၢ်လံတဲဝဲ, ထွံၣ်မီၤတၢ်နၤ အူအါ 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 အူအါနၤ, ထွံၣ်မီၤလီၤန့ၣ် တံၤကျိၣ်မဲာ်န့ၣ်နၤ ဘိၣ်ဘိၣ်မူနီၢ်နီၢ်နၤဧၢတဲဝဲ, လဲၤလီၤဃးတၢ်ဖဲတဝီန့ၣ်တဲဝဲ, ဟ့ တဝီသးပှၢ် ဟ့ တဝီသးပှၢ်, မုၢ်အမၤသံသးဖိဒိၣ်ခွါဘၣ်ဃဲလဲၣ်, တဲနီၤ တဲနီၤ တတဲဝဲဒ်ကတီၢ်ပြူတၢ်တဝီဒီဖျၢၣ်လီၤ. အူ ပှၤမုၢ်လံၤမုၢ်ပှၢ်ပျံၤတၢ်ဖုးတၢ် ထွံၣ်မီၤနီၤ ထွံၣ်မီၤတကဲဝဲ ထွံၣ်ပျံၤတၢ် ထွံၣ်စံၣ်လီၤအိၣ်နီၤနီၤယဲတဲဝဲ, ပှ့ၢ်တဝီသးပှၢ်န့ၣ် တုၤလၢနၢ်ဟူထီၣ်ဝဲနီၤ တံကျိၣ်မဲာ်လီၤကိးလီၤန့ၣ်နီၤ သ့ၣ်ညါဝဲတံကျိၣ်မဲာ်အဂ့ၢ်ကဒၢကဒၢနီၤယဲတဲဝဲ, ဂဲၤထီၣ်ဝဲကယီကယီကယီနၤဧၢ က့ၤကဲမုၢ်ပှၢ်ဒွဲၣ်ထီၣ်မ့ၣ်အူ ဒွဲၣ်ထီၣ်မ့ၣ်အူဒီး ဒွဲၣ်ထီၣ်ဝဲမုၢ်ပှၢ်ဆါလီၤနၤ တံကျိၣ်မဲာ်န့ၣ်နၤဧၢ လဲၤလီၤနၤ သးဖိဝဲအါစွံစွံနီၤ ပှၢ်သးဒိၣ်နီၤယဲဒၣ်တဲဝဲတံကျိၣ်မဲာ်န့ၣ် လဲၤတုၤဖဲလီၤန့ၣ်နီၤ ကွၢ်ကၠိဝဲနၤ ဧၢ တဝီသးပှၢ်, ဟ့ ဒီးဘၣ်လီၤဒိၣ်ဖု, သးဖိဒိၣ်ခွါဘၣ်ဃဲသံန့ၣ် သ့ၣ်ညါလီၤမ့ၢ်ဧါဒီး, ယသ့ၣ်ညါဒိၣ်ဖု, ဒီးနသ့ၣ်ညါဒီး တလဲၤထီၣ်အိၣ်တကိးပတဝီသးပှၢ်လၢတဝီထးခီလဲၣ်, နတၢ်အိၣ်သးဂၤ ပှၤသးကွၢ်လီၤတူၢ်လီၤဆီရၤမး, ဃုန့ၢ်ယၤ ပှၤကညီလီၤမၤသံဝဲသးဖိဒိၣ်ခွါဘၣ်ဃဲသံန့ၣ်မးဒ် အပှၤဃုဘၣ်ဝဲလဲၣ်, က့ၤထီၣ်သးဒီးဟးကၢဝါညီဝဲတကျၢၤနီတဂၤ ဖိဒံဖိသၣ်နကးဒီး, မ့ၢ်မ့ၢ်ဧါတမ့ၢ်ဧါနၤ, တဲလၢတမ့ၢ်ဘၣ်ကိးဂၤဒဲးန့ၣ်, ဒီးမၤတဘၣ်ယံၤဒိၣ်ဖု, ဟဲထီၣ်ဟဲထီၣ်တဲတကိးလၢကယီယီ, ဒီးမုၢ်နၤတၢ်ခံးနၤဧၢ, ပှၤခိၣ်ပှၤဃၢၤမံဒီးက့ၤ, ပှၤခိၣ်ပှၤဃၢၤမံဧါတမံဧါ နၢ်တပၢၢ်ဘၣ်နီၤ, ဘၣ်ဂီၢ်ထီၣ်ကိၢ်လိာ်ထီၣ်သဲလီၤအူကၠီၤထီၣ်လံ ပှၤတဘျီန့ၣ်နၤ တဝီသးပှၢ်န့ၣ်နၤ ပျံၤဝဲတံကျိၣ်မဲာ်လံနၤတဘျီညါ, ပှၤမၤသးဒိၣ်ဖုလၢကျါတဂၤနၤ, ပှၤခီကံဒုးယီပှဲၤထးလီၤယ့လီၤ, မၤသး, ပကတဲမးနီၤ တဝီလၢနဘၣ်ဒီးဒူဒူကိၢ်လီၤယ့လီၤတဝဲ, တံကျိၣ်မဲာ် ဒိၣ်ဖုကျိၣ်မဲာ် မုၢ်နၤတၢ်ခံးနၤဧၢ, ဟဲလီၤသီကၠူသီကၠီလၢပတဝီညီဝဲလဲၣ်, ဝဲဝဲတလ့ထီၣ်ထဲကူ ခးချ့ထီၣ်ဝဲဘၣ်ဘၣ်လီၤန့ၣ်တဝဲ ညီလီၤန့ၣ်နၤ အမါတဖ့ၣ်ထုးအီၤနၤ ဖုပှၢ်န့ၣ်လဲၤဝဲလဲၣ်, ကလဲၤလၢတဝီသးပှၢ်အံၤဒံး, ပှၤပျုၢ်ထီၣ်ရီၤထီၣ်တဂၤအံၤဒီး ကိးပသူကိးပတီၤလၢပတဝီဒီး ပှၤမံဒီးမုၢ်နၤတၢ်က့ၤတၢ်အါတိၢ်အါနၢ်သးတအိၣ်နီတစဲးကဲထီၣ်ဝဲလဲၣ်, အပှၤနမၤတဂ့ၤ, ဖုပှၢ်, တံကျိၣ်မဲာ်န့ၣ် အဂ့ၢ်အကျိၤနၢ်ဟူဧါယၤနၤ, ဒူမး ပျံၤတၢ်တသ့ဘၣ် ပှၤန့ၣ် ဂံၢ်ဆူၣ်ဒီးဂံၢ်ဂ့ၤ, ဆူၣ်အဆၣ်တဲတဘၣ်ဘၣ် ဒီးနဝၤအိၣ်ဖဲတဝီဖျၢၣ်ပူၤဒီး ပှၤတဂၤယဲၢ်နၤမုၢ်ပှၢ်, တဲဟးတဲဖိတၢ်တဂ့ၤ က့ၤမံက့ၤမံ သးကလဲၤကွၢ်ကွၢ်ဘျးဖိ, ပှၤတဘျီန့ၣ်နၤ ဖုလီၤ လဲၤဃီၤလီၤယ့လီၤတဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ကွၢ်ကၠိဝဲတဘိတယံၤန့ၣ် တဝီသးပှၢ်မးပကတဲနီၤ, ထံၣ်ဝဲပကတဲမးနီၤ ဒီးပှၤဒူတဝီဖဲတဂၤခံဂၤနီၤ ဃ့ဝံသးစူၤဝဲတံကျိၣ်မဲာ်တဝဲ, တဘျီန့ၣ်နၤ မၤသးလၢဘိၣ်ဝဲတံကျိၣ်မဲာ်တဂၤန့ၣ်, ဟ့ ပှၢ်မၤသးဘၣ်ဂီၢ်ဒီးယံၢ်ဘၣ်နၤတဝဲ, မ့ၢ်ဟဲကိးပသူကိးပတီၤမ့ၢ်ဝဲလဲၣ် တံကျိၣ်မဲာ်တမ့ၢ်ယၤနၤ, တံကျိၣ်မဲာ်ကွၢ်လီၤဟံၣ်ညီ, ယၤလဲၣ်ဒိၣ်ဖု ဘၣ်မံၤဒီး ဘၣ်ဝဲသု မုၢ်နၤတၢ်ခံးနအိၣ်လၢတဝီဒီး တမ့ၢ်နတဝီဒီး နဟဲဒီးကိးပသူကိးပတီၤသီယါယါညီဝဲလဲၣ်, လီၤဂာ်ဒ်သိးတၢ်ပာ်လံာ်ပာ်ကဲလိာ်သးတအိၣ်ဝဲဒုးကဲထီၣ်ဝဲလဲၣ်နၤ, တၢ်ပာ်လံာ်ပာ်ကဲလိာ်သးဒုး အိၣ်ဝဲအိၣ်ဝဲဒိၣ်ဖု, သးပှၤဒူဖိတဝီသံဒီး နသုတဝီသူၣ်ကံသးပှၢ်တဝီခိၣ်တဝီနၢ်တဂၤမးတပာ်ဖျါမဲာ်ဖျါနၢ်, အိၣ်ဘံၣ်အိၣ်ဘၢယၤတညီဘၣ် တညီဘၣ် ဟဲတဲနၢ်ပၢၢ်သုနၤလီၤ. အဲၣ်ဒိးသ့ၣ်ညါလၢပှၤတီၢ်သံပှၤမၤသံဝဲဒၣ်သးဖိဒိၣ်ခွါတဂၤသ့ၣ်တဖၣ်န့ၣ်, ကတဝီသးပှၢ်တဝီသးပှၢ်တကျၢၤနီတဂၤဒီးယဘၣ်, ဒီးကဝါညီဒီး ပှၤမ့ၢ်တကျၢၤဝဲဒီးဝံၤယၤနၤ, ဘၣ်လီၤ, နဖိဒိၣ်ခွါဒီးတမ့ၢ်နၤဒီး, အ့ဟ့, ပှၤတဂၤယမ့ၢ်တဲဒီးအါခီလီၤ အဝဲတဝီသးပှၢ်ဖ့ၣ်ထုးတန့ၢ်လၢၤဘၣ်တဝဲ, တံကျိၣ်မဲာ်ဒီးဖ့ၣ်ထုးအဘျုးဂၤယၤနၤဧၢ တန့ၢ်လၢၤဘၣ်နၤ, ညီလီၤဖဲန့ၣ် တမၤလီၤဃီလီၤဘၣ် နတိၢ်နီၣ်ဒီးဖါတံၢ်နၤတဘျီဃီလီၤန့ၣ်တဝဲ, ဝ့ၢ်သီၣ်မၤဖံးပူၤပာ်န့ၣ်တဝဲ, တဘျီန့ၣ်နၤ နၤထိယၤထိ နၤထိယၤထိနၤဧၢ တဝီသးပှၢ်န့ၣ်ကိးပသူထီၣ်လံ, ဟ့, ဖိသ့ၣ်လံၤသ့ၣ်ဧၢ ဒိၣ်ဖု တိစၢၤ တိစၢၤ တိစၢၤနၤ, ပှၤတဘျီန့ၣ်နၤ ထိလံ နၤ နၤထိယၤထိနၤဧၢ တံကျိၣ်မဲာ်န့ၣ်တၢ်တဲဝဲနီၤ, မ့ၢ်ကသံၣ်ကသီအိၣ်ဝဲတအိၣ်ဝဲဒုးတၢ်တဲဘၣ်တဝဲ ဆူၣ်မးတၢ်, ဒ့ဘၣ်ဒ့ဆူၣ်နီၤ ပှၤကညီသးစိလ့အူစဲးတဝဲ ဒ့ဘၣ်ဒ့ဆူၣ်နၤဧၢတဝဲ, ပှၤတပာ်အုးဝဲနီၤ ဒိၣ်ဖုတဂၤန့ၣ် နီၢ်ဒိၣ်နီၢ်ထီန့ၣ်နၤဧၢ, ဒီးခါဖးဒိၣ်ဖးဒိၣ်န့ၣ် တံကျိၣ်မဲာ်စုသးခိၣ်ဘၣ်ဝဲန့ၣ် သီၣ်မုာ်မးတဝဲ, ဖိဖး ဖိဖးနၤ ပှၤနၤကိၢ်လံဆံၣ်နၤဧၢ, စံၣ်တမှံစံၣ်ကၠီၤကျီၤနၤဧၢ, တငီၢ်ဝဲတံကျိၣ်မဲာ်တန့ၢ်ဘၣ်တဝဲ, တံကျိၣ်မဲာ်ထိနၤဧၢ ဘၣ်ထံၣ်အီၤနၤဧၢ, ပှၤတဝီဖဲန့ၣ်နၤဧၢ ကွၢ်ဝဲဒၣ်တံကျိၣ်မဲာ်တမုာ်လီၤန့ၣ်, အ့ဟ့နၤဧၢ ပှၤတဂၤထိပတဝီဒုးသံဝဲသုနၤ, ပှၤကဝဲတံၤကျိၣ်မဲာ်ယဲၢ်ဂၤတဂၤတဝဲ, ပှၤတံၤကျိၣ်မဲာ်န့ၣ်နၤ ထိဝ့ၢ်ထိဝီၤနၤဧၢ, ဒီးထုးထီၣ်ထံထံနၤ, ဒူထံထံနၤ ယူၤဒူထံထံနၤ ထိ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 , ပှၤတဖျဲၣ်ပူၤနၤဧၢတဝဲ, ပှၤပိာ်ခွါဒီး တယွဲၢ်ဃီဒီးတံၤကျိၣ်မဲာ်န့ၣ်တဝဲဒၣ် ဃုဂၤန့ၣ်နၤ, ပှၤဟူးထီၣ်တန့ၢ်နီတဂၤလီၤဝဲဒၣ်, တံၤကျိၣ်မဲာ်နၤဧၢ ကွၢ်ကဒံကွၢ်ကဒါလၢ ပကတဲမးနီၤ, ပှၤကညီအိၣ်ဒီးဟံၣ်အိၣ်ဒီးဆၢၣ်ဒီးယံၤတဝဲ, မၤသးန့ၢ်လၢကျံၣ်ဘိဆၢၣ်ဘိတဘိနၤဧၢတဝဲ, ထုးထီၣ်ဝဲနၤဖှံညီညီနၤဧၢ ဟ့ ဟဲနီတဂၤတဂ့ၤနီၤ, ကွၢ်ဘၣ်ဒိဃုဂၤအံၤ ယအဲၣ်ဒိးမၤဆူးမၤဆါလီၤဘၣ်, အဲၣ်ဒိးမၤဆူးမၤဆါညီနီတဂၤလီၤနီၤ ဟဲလၢတဂ့ၤ, ဟဲလၢယၤတီၢ်ကွၢ်ဒဲးလီၤအံၤ, ကဲ တဝီသးပှၢ်နထံၣ်ဘၣ်သး ပကတဲမးနီၤ တၢ်သ့တၢ်ဘၣ်တၢ်စိတၢ်ကမီၤ တၢ်ဂံၢ်တၢ်ဘါလၢမ့ၢ်နၤ, အပှၤဒိၣ်ဖုထံၣ်လံ ထံၣ်လံ, ပှၤမၤသးလၢကျါအိၣ်ခံဂၤဒီးယံၤတဝဲ ဟဲကွၢ်စုၣ်တၢ်နၤဧၢတဝဲ, နီၢ်ကီၢ်န့ၣ်ကလဲၤမၤအီၣ်သးတံၤကျိၣ်မဲာ်ဒီးယံၤ, တံၤကျိၣ်မဲာ်ကျ့ၣ်အီၤလၢဟံၣ်လီၤန့ၣ် ပှၤမၤသးဟဲဝဲတဘူၣ်ဘၣ်တဝဲ တံၤကျိၣ်မဲာ်ကိးလီၤက့ၤလၢ ပကတဲမးနီၤ ပှၤဃုဂၤန့ၣ် ဖီၣ်လီၤခါဖီၣ်လီၤသးနါပှၤနၤ, ကွၢ်ထီၣ်တံၤကျိၣ်မဲာ်န့ၣ် ကွၢ်တံၤကျိၣ်မဲာ်မဲာ်သၣ်တဘူၣ်နီတဂၤလီၤတဝဲ, တံၤကျိၣ်မဲာ်နၤ လူၤဃီၤပသိဖဲတဝီန့ၣ်နီၤ ဒီးထွံၣ်မီၤထီဖုတဂၤမးစံၣ်လီၤတဘူၣ်အီၤတဝဲ, ဟ့, ဒီးမုၢ်ဂၤမၤသံဝဲဒၣ်ဖးဃဲလဲၣ် ပှၤဖိသၣ်ဒီးဘၣ်နီၤနီၤလၢမၤသံဝဲဖးဃဲသ့ၣ်တဖၣ်န့ၣ် ဘၣ်ဒီးသီၣ်သဲတဘူၣ်ဘၣ်, ပျံၤတၢ်ဘၣ်နီၤနီၤဘၣ်ဒီး ကလၤဟးညီ တနီၤတဲတဘၣ်လီၤယဲၢ်ဘၣ်တဝဲ, တံၤကျိၣ်မဲာ်လူၤကိးပသီဝဲဝဲတဝီဝးဝးလီၤန့ၣ်နီၤ ပှၤမၤသးသ့ပျၢ်ကယီဒီးယံၤ, အါပှၤ ဟးကိးပသူလဲၤလိာ်ယဲနၤဧၢ ကဲထီၣ်န့ၣ်ယတၢ်ဒဲးဒိးတၢ်ဒဲးဘးဒီး ဒီးပှၤဒံၣ်ဆံးဖိဆံးသိၣ်က့သးပှၢ်မံၤဟါတဘျဲၣ်ဘၣ်နၤ, ကိးပသူကဲလီၢ်ခံကတၢၢ်ထံလီၤနၤဧၢ, တိၢ်နီၣ်နီၤ သးက့ၤထီၣ်လီၤတဝဲ, တံၤကျိၣ်မဲာ်န့ၣ် က့ၤထီၣ်က့ၤဝဲလၢအကစၢ်တဝီန့ၣ်လီၤ. ပှၤတံၤကျိၣ်မဲာ်န့ၣ်နီၤ စးထီၣ်ဖဲလဲၤတီၢ်ပြူထီၣ်ဖဲတဝီဖျၢၣ်အပူၤန့ၣ်တဝဲ, ပှၤတံၤကျိၣ်မဲာ်အတဝီန့ၣ်မ့ၢ်နီၤ တဝီဖိန့ၣ် လဲၤအီၣ်တၢ်ထံမ့ၢ်ဂ့ၤ လ့ထီၣ်လ့လိၤမ့ၢ်ဂ့ၤတဝဲ, တၢ်အ့ၣ်လိာ်ဆိးက့နီၤ ဒ်သိးတၢ်ထိလိာ်သး, ပှၤသးစၢ်နီၤ ကူၣ်အၢကူၣ်သီလိာ်သးန့ၣ်တဝဲ အိၣ်နီတဘျီလၢၤဘၣ်. ဘၣ်ဒီးပျံၤတ့ၢ်တၢ်ဘၣ်ဒီး ပကတဲမးနီၤ မၤဃိမၤသီၣ်သးတဘူၣ်လၢၤဘၣ်တဝဲ. ယံာ်ထီၣ် ယံာ်ထီၣ် ယံာ်ထီၣ်လီၤနၤ လၢခံနီၤ တဝီသးပှၢ်န့ၣ် အသးပှၢ်ဒိၣ်လၢနီၤ မဲာ်သၣ်ချံဒီးထံၣ်တၢ်တဂ့ၤနီၤယ့ၢ်လီၤဘၣ်, နၢ်ကုဒီးတအၢတဝဲ, ပှၤဒုးထီၣ်က့ၤတဝီသးပှၢ်လၢအဂၤတဂၤတဝဲ. ပှၤဒုးထီၣ်က့ၤတဝီသးပှၢ်လၢအဂၤတဂၤလီၤန့ၣ်နီၤ မၤသးဒီးတသ့ၣ်ညါဝဲတံၤကျိၣ်မဲာ်အဂ့ၢ်ဒိၣ်ဒိၣ်ဘၣ်တဝဲ. ဘၣ်မနုၤဃိလဲၣ် အိၣ်လၢတဝီအဂၤနီၤ မ့ၢ်တဝီခိၣ်ထီၣ်ဟဲပျီန့ၣ်ဒီးယ့ၢ်တဝဲ. တသ့ၣ်ညါတံၤကျိၣ်မဲာ်အဂ့ၢ်အလီၤန့ၣ်နၤ လၢခံဘျီနီၤ ပှၤမၤသးဒိၣ်စိဒိၣ်ကမီၤလီၤယ့ၢ်တဝဲ. ဖဲတဝီလၢန့ၣ်ပူၤန့ၣ်မ့ၢ်နီၤ မၤသးမ့ၢ်တဲပှၤညီန့ၣ် ပှၤဘၣ်မၤလီၤ, မ့ၢ်တဲပှၤညီန့ၣ် ပှၤဘၣ်ကနၣ်လီၤမ့ၢ်နီၤ. တၢ်တနံၤန့ၣ်နၤ မၤသးဒ်သိးနီၤ တံၤကျိၣ်မဲာ်န့ၣ်နၤ အိၣ်လၢဟံၣ်န့ၣ်နီၤ ဒ်သိးတသီၣ်တသဲဒီးယ့ၢ်ဘၣ်တဝဲ. ပှၤတဘျီန့ၣ်နီၤ တဝီသးပှၢ်န့ၣ်နၤဧၢ, မၤသးတထံၣ်ဘျီတံၤကျိၣ်မဲာ်လ့လိၤလ့ထီၣ်ဘၣ်မ့ၢ်နီၤ သနာ်က့ထံၣ်ဝဲပူၤဘျီပူၤဘျီဒ်န့ၣ်လီၤတဝဲ. ပှၤကွၢ်ဃီၤဝဲတံၤကျိၣ်မဲာ်န့ၣ်နၤဧၢ, ဒီးဘျီဒိၣ်ဖုနမံၤဧါဒီး မံမ့ၢ်ဒိၣ်ဖု ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤသု, ဟဲထီၣ်အိၣ်ဘှံးအိၣ်သါတကဲဘၣ်နၤဧၢ, ဒီးကဲထီၣ်တဝီသးပှၢ်နၤတဂၤ တၢ်ကနၣ်ဃုာ်ဘၣ်လဲၣ်. မၢအီၣ်ဒီးတၢ်တမံၤမံၤနၤ, မၤလိၣ်အါပ့ၤမ့ၢ်ဂ့ၤနီၤ မၤပျီတၢ်မ့ၢ်ဂ့ၤ, ဒ်သိးပကတဲမးနီၤ တိစၢၤမၤစၢၤတၢ်မ့ၢ်ဂ့ၤ နအိၣ်နကစၢ်ကျိၤကစၢ်ကျါနၤဧၢ, လီၤဂာ်တပာ်သ့ၣ်ညါဘၣ်နၤ, နတၢ်မ့ၢ်တၢ်အိၣ်သးလၢ်လဲၣ်နၤဒိၣ်ဖု. အပှၤတဲထီၣ်တံၤကျိၣ်မဲာ်ညါ တံၤကျိၣ်မဲာ်ကနၣ်ပှၤတလိၤနၢ်ဘၣ်နၤဧၢ, တံၤကျိၣ်မဲာ်ကထၢၣ်မၤရိၤ မဲာ်သၣ်မၤဂီၤအိၣ်ဒီးယလီၤတဝဲ, မၤသးမူပျၢ်ပျၢ်တပျၢ်ပျၢ်န့ၣ် နအိၣ်ဖဲတဝီဖျၢၣ်လၢယလီၢ်ခံဒီး တဝီသးပှၢ် ထီၣ်တဝီသးပှၢ်န့ၣ်နၤ န့ၢ်တသီခံသီန့ၣ်လဲၣ်. နဟဲဃါယၤနၤဧၢ, တူၢ်လိာ်ခီဆၢနၤလၢဟံၣ်ပူၤနီၤ တဟဲထီၣ်နီၤ အိၣ်လၢကီၢ်လၤဒ့တဲကၠိတၢ်ဂၤ, က့ၤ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 , နမ့ၢ်ကဲတဝီသးပှၢ်န့ၣ် ကဲလၢအဂ့ၤ, သနာ်က့ဒီးမၤပ့ၤပိာ်သးဒီးယၤတဂ့ၤမ့ၢ်နီၤ က့ၤအိၣ်ဖဲနကစၢ်ကျိၤကစၢ်ကျါန့ၣ်ဝံၤလီၤ. တဘျီန့ၣ်နၤ မၤသးကျ့ၣ်ဝဲတံၤကျိၣ်မဲာ်ဟ့ညီဒီးယလီၤတဝဲ, တံၤကျိၣ်မဲာ်နပာ်သူၣ်ပာ်သးဘၣ်, တံၤကျိၣ်မဲာ်တီလီၤနၤကသါကြီကြီကြီနၤ, ပှၤမၤသးဒ်သိးနီၤ တဝီသးပှၢ်န့ၣ်က့ၤတုၤလၢဟံၣ်လီၤန့ၣ်တဝဲ, ပှၤတဝီသးပှၢ်လီၢ်လံၤနီၤ ပကတဲမးဖုသးပှၢ်တဂၤတဝဲ, ပှၤသ့ၣ်ညါဝဲလၢတဝီသးပှၢ်န့ၣ်နီၤ မၤသးကဲထီၣ်လိာ်သးဒီးတံၤကျိၣ်မဲာ်ကယီယီနၢ်ဟူဝဲန့ၣ်လီၤ, အ့ၣ်လိာ်သးအ့ၣ်လိာ်သးတမ့ၢ်ဘၣ်, မၤသးတဲလိာ်သးတၢ်ကတိၤမၤသးဆူၣ်ကယီယီဒ်န့ၣ်တဝဲ. တဝီသးပှၢ်န့ၣ်နီၤ လဲၤဃီၤဝဲလၢအဝဲဒၣ်တဝီသးပှၢ်သီဂၤဟံၣ်ဃဲ, ဒီးဖျီၣ်ဖိဒိၣ် အီၣ်ဝံၤလံဧါဒီး, အီၣ်ဝံၤလံမ့ၢ်ဖါတံၢ်ဟဲထီၣ်ဒီး, ပှၤပာ်လီၤထံပာ်လီၤနိဒီးယ့ၤ, ဖဲမုၢ်ကီၢ်ထိၣ်လီၤကိၣ်ဖဲ အဝဲဒၣ်ဖိဒိၣ်ကျိၣ်မဲာ်ဟံၣ်န့ၣ်ဧါ, ဒီးသးလဲၤမုာ်ဖိဒိၣ်ကျိၣ်မဲာ်အဟံၣ်န့ၣ် နဖိဒိၣ်ကျိၣ်မဲာ်ဒိကအိၣ်ဒူသ့ၣ်ကိးနဂၤန့ၣ် အိၣ်ဖဲဟံၣ်ပူၤန့ၣ်, အီသံးမူၤပျၢ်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 က့ၤထၢၣ်ကွၢ်ယၤဃါယၤနၤဧၢ မဲာ်သီၣ်မၤဂီၤအူကလးနၤ အဃါနၤဒီး, ဒီးဃါယၤမုာ်ပှၤတဂၤန့ၣ်, အါ ပှၤဃါနာ်က့သ့ၣ်န့ၣ်, အသူၣ်အသးဂ့ၤလီၤပှၤန့ၣ်, ဒူမး, ဒူဒီးဒူကိးတကိး, ပှၤတဝီသးပှၢ်န့ၣ်နီၤ တဲပျးဝဲဘၣ်ဃးလၢ ပကတဲမးနီၤ, တံၤ တံကျိၣ်မဲာ်အဂ့ၢ်နီၤ တုၤလီၤတဝီသးပှၢ်သီသ့ၣ်ညါဝဲတံကျိၣ်မဲာ်အဂ့ၢ်လီၤန့ၣ် တဲဝဲ. ပှၤဝဲယုၢ်လီၤမၤထူၣ်ဝဲဒ်ကြီကျါနၤ, မ့ၢ်က့ၤဖါတံၢ်ပှၤန့ၣ် မူနီၢ်မုၢ်နၤ, မူနီၢ်ပှၤန့ၣ် အိၣ်တဝီန့ၣ် တသီၣ်တသဲဘၣ်နီၤ တဟးကျီတဟးထီၣ်ဟးလီၤနာ်က့သ့ၣ်န့ၣ်, ဘၣ်ဃးလၢတၢ်ရ့ဒိၣ်နီၤ, နမၤမ့ၢ်တသ့ဘၣ်န့ၣ် နတၢၣ်ပီၣ်တၢၣ်ပီဒီးနၤအါကိၢ်အါထါသ့တၢ်တၢ်လီၤ. ယၤ ယၤ, ပှၤတဘျီစးထီၣ်ဖဲန့ၣ်နီၤ တဝီသးပှၢ်သီတဂၤန့ၣ် တဲဝဲ, မၤသးရ့လိာ်သးတံကျိၣ်မဲာ်မုာ်ဘၣ်. ဘၣ်ဘျီဘျီန့ၣ်နီၤ လဲၤဟ့ၣ်ဒီးအီၣ်ဝဲတံကျိၣ်မဲာ်နီၤ, မ့ၢ်ညၣ်လူၢ်ဧါနီၤ မ့ၢ်ပကတဲမးနီၤ, ဒ်သိးပှၤကညီလၢညါဃုအီၣ်ဃုအီၣ်မုာ်ဒီးယမးနီၤ လဲၤကၠီဝဲလၢတံကျိၣ်မဲာ်သ့မးမးတဲဝဲ. ပှၤတဘျီညါကဲထီၣ်တမူတကိးလံဒီး တဝီသးပှၢ်တံကျိၣ်မဲာ်တဲဝဲ ယံာ်ထီၣ်, ယံာ်ထီၣ်နၤ မၤသးတဝီသးပှၢ်တဂၤနီၤ က့ၤထီၣ်ဟးလၢအတဝီကိၢ်ထီၣ်န့ၣ်နီၤ မၤသးတဝီဒိၣ်က့ၤဝဲတဲဝဲ. တဘျီန့ၣ်နီၤ အတဝီပကတဲမးနီၤ ခိၣ်ထီၣ်န့ၣ်တဝီဒိၣ်တဲဝဲ သနာ်က့န့ၣ်တဲဝဲ တၢ်သွၣ်ခိၣ်ခံဘ့ၣ်တဲဝဲ, တၢ်သွၣ်ခိၣ်လီၢ်လံၤတဘ့ၣ်န့ၣ်နီၤ အပူၤကွံာ်လၢညါတၢ်မၤတၢဝဲညီတအိၣ်ကြီဘၣ်တဲဝဲ. တဘျီညါအိၣ်ဒီးတၢ်မၤတၢဝဲညီမးနီၤ တၢ်မၤတၢဝဲညီဒ်လဲၣ်န့ၣ် ပှၤလ့ၣ်လိၤလ့ၣ်ထီၣ်နၤဧၢ, ကွံာ်ဝဲညီဒီးသ့ၣ်မုၣ်က ကွံာ်ဝဲညီဒီးလၢၢ်တဲဝဲ. ဘၣ်ဘျီဘျီန့ၣ်နီၤ မၤသးဒ်သိးအိၣ်ဝဲသ့ၣ်ခံန့ၣ် ညိလီၤ သီၣ်ဖးဒိၣ်ညါတဲဝဲ ပှၤထံၣ်မိၢ်လံၤမိၢ်ပှၢ်ဘၣ်. ပှၤတဘျီန့ၣ်နီၤ မၤသးဒ်သိးပကတဲမးနၤ တဝီသးပှၢ်နီၤ နၢ်ဟူဝဲအဒိၣ်ဖုတဂၤခံဂၤတဲပျးအီၤဒ်န့ၣ်လီၤန့ၣ် မၤသးဒိၣ်ဖုလၢကျါတဂၤဒီးက့ၤတဲဝဲ. တၢ်လၢတဲပြဲၣ်တဒုအံၤ ပှၤဘိၣ်အီၤမ့ၢ်အိၣ်ဒုးဘၣ်ဒီး ဘၣ်ဃးလၢတဝီဖျၢၣ်န့ၣ် တၢ်သွၣ်ခိၣ်လီၢ်လံၤန့ၣ်နီၤ လဲၤဃုအီၣ်ဃုအီတၢ်လ့ၣ်လိၤလ့ၣ်ထီၣ် မ့ၢ်ဘၣ်ကျဲဘၣ်နီၤ ကလီၤကယၤဖးဒိၣ်နၤ ပှၤဘိၣ်အီၤတအိၣ်ဘၣ်. ပှၤကညီလၢပျံၤတၢ်တသ့ဘၣ်နီၤ ဘိၣ်အီၤမ့ၢ်အိၣ်ဒုးဘၣ်ဒီး ယဆိကမိၣ်န့ၣ်ကလီၤမၢ် တၢ်သ့ၣ်တဖၣ်အံၤ. ပှၤတဘျီန့ၣ် တဝီသးပှၢ်နၢ်ဟူချုးလီၤန့ၣ် ပှၤနတၢ်န့ၣ်ဘၣ်ဒီးကလိညါနၤဒိၣ်ဖု, လၢသးတဝီန့ၣ် အိၣ်တဂၤသးဒိၣ်ဖုပှၤဒိၣ်မး, ဘၣ်တၢ်ကိးမံၤလၢတံကျိၣ်မဲာ် တံကျိၣ်မဲာ်, နာ်က့သ့ၣ်န့ၣ်ပှၤန့ၣ် အိၣ်ဒၣ်န့ၣ် အံးစံးစံးလီၤပှၤန့ၣ် လီၤတံၢ်ယၤဒီး ခဲကိးဒီးကဲထီၣ်သးတမံၤမံၤနီၤနၤ သးကငါပၠးဒံး, သးငါမနုၤလဲၣ်န့ၣ် သးကဟ့ၣ်လီၤကျီၢ်ဖးတဒု, လဲၤမံတနၤန့ၣ်ကဲလီၤ, သနာ်က့န့ၣ်နၤ မ့ၢ်တူၢ်တနၤတုၤလၢမုၢ်ဝါထီၣ် မ့ၢ်ဟဲက့ၤလီၤဖဲတဝီလီၤန့ၣ် သးဟ့ၣ်လီၤကျီၢ်တဒုသွါလီၤတဲဝဲ, ကလီၤတံၢ်ယၤနၤ, လီၤတံၢ်လီၤတံၢ်ဒိၣ်ဖု, မ့ၢ်လီၤတံၢ်န့ၣ် ယက့ၤလီၤဒီး ယကတဲကျၢၤဘၣ်အဝဲတံကျိၣ်မဲာ်နီၤ. တဘျီန့ၣ်ဒီး တဲလိာ်သးနီၤ ယၢ်ခီယၢ်ကလီန့ၣ် တဝီသးပှၢ်န့ၣ်နၤ, ဟးက့ၤလီၤနီၤ မ့ၢ်တ့ၢ်ဝဲတနၤလီၤ မုၢ်ဝါဟးက့ၤဒီးမုၢ်ဘၣ်နီၤက့ၤတဲဝဲ. တဘျီန့ၣ်နၤ မုၢ်ဘၣ်လီၤန့ၣ်တဲဝဲ တဝီသးပှၢ်တက့ၤလၢဟံၣ်ဘၣ် တဘျီန့ၣ်နီၤ လဲၤလၢတံကျိၣ်မဲာ်ဟံၣ်န့ၣ်ဃဲဃဲနၤ, တံကျိၣ်မဲာ်န့ၣ်နီၤ တဘျီန့ၣ်နၤ အီသံးဆ့ၣ်နီၤဃဲဒီးဖိသၣ်တဂၤခံဂၤနၤ, ပှၤဖိဒိၣ် ဖါတံၢ်တဲနတၢ်န့ၣ် ဘိၣ်လီၤသံးစးလၢဟဲဒိၣ်ထီၣ်သီဒီး ပှဲၤဂံၢ်ပှဲၤဘါဒီး ဖါတံၢ်မးနၤ ယွဲၢ်အိၣ်ထီၣ်ကယီလံနၤ အီသံးဒီး ဒၢမဲာ်ဆူၣ်နါဆူၣ်နၤ, ပှၤဖါတံၢ် နၤတဂၤနၢ်ပၢၢ်ဝဲယသးနီၤ, ဘၣ်တၢ်ကိးမံၤလၢဂီၤလံၤလိဖိသၣ်န့ၣ် မုာ်ဒီးတံကျိၣ်မဲာ်ဂ့ၤမးတဲဝဲ, အိၣ်လၢတဝီဂၤဟဲပျီဒီးယလီၤနီၤ ဖိသၣ်ဘၣ်နီၤ ဝဲမုာ်ဒီးပှၤသးပှၢ်အိၣ်နီၤတဲဝဲ. တဘျီန့ၣ်နၤ တဝီသးပှၢ်ဒီးဆ့ၣ်နီၤဃဲ တံကျိၣ်မဲာ်ကွၢ်ဒီးဖျီၣ်ဒိၣ်ဖု ဟဲက့ၤတုၤလံမုာ်ဒၣ် က့ၤထီၣ်အိၣ်လၢ တဝီလီၢ်လံၤ တၢ်အိၣ်သးမၤသးဒ်လဲၣ် လီၤတိၢ်လီၤဆီမံၤဧါဒီး ပှၤဒိၣ်ဖု ယအဲၣ်ဒိးတဲနၤတဂၤနၤ နမၤမ့ၢ်ဘူၣ်ဒုး ပှၤ နကန့ၢ်ဘၣ်ကျီၢ်တဒု ကျီၢ်ဖးဖးဘ့ၣ်လီၤတဲဝဲ. ကန့ၢ်ဘၣ်ကျီၢ်ဖးဖးဘ့ၣ်တဒု နတၢ်မၤဂၤမ့ၢ်မၤသံပှၤညီဒုး ယမၤသံပှၤညီဘၣ် ယၤယမၤသံပှၤညီကဲထီၣ်န့ၣ် တၢ်ဒဲးဒိးတၢ်ဒဲးဘးဒီး ပှၤမၤသံပှၤညီတမ့ၢ်ဘၣ်ဒိၣ်ဖု သနာ်က့န့ၣ် တၢ်သွၣ်ခိၣ်လီၢ်လံၤတဘ့ၣ်န့ၣ် ပှၤကလဲၤညါတၢ်မၤတၢပှၤညီတအိၣ်ကရီဘၣ်. တဘျီညါတၢ်သွၣ်ခိၣ်လီၢ်လံၤတဘ့ၣ်န့ၣ် ပှၤလဲၤထီၣ်လ့ၣ်လိၤကိးအံၤပှၤညီဒီးလၢၢ်ဒီးလ့ ကိးအံၤပှၤညီဒီး သ့ၣ်မုၣ်ကိးနၤဧၢ, အိၣ်ဖဲတၢ်သွၣ်ခိၣ်ခၢၣ်သးဒီးသ့ၣ်ခံသ့ၣ်ဖးဒိၣ်တခိၣ်န့ၣ်နၤဧၢ, သ့ၣ်တမံၤတဲဝဲ, အိၣ်ဖဲတမံၤခံန့ၣ်လီၤတဲာ်သီၣ်ဘြၤဘြၤအိၣ် ပှၤထံၣ်မိၢ်လံၤမိၢ်ပှၢ်ဘၣ်တဲဝဲ. ပှၤလဲၤမံတနၤမုၢ်မ့ၢ်ဝါန့ၣ် ကဟ့ၣ်ဝဲကျီၢ်တဒုဒိၣ်ဖု ပှၤတံကျိၣ်မဲာ်န့ၣ်နၤ နံၤထီၣ်ကမိၣ် ကမိၣ်ကမိၣ်ကမိၣ်နၤ, တဝီသးပှၢ်တၢ်အံၤမ့ၢ်နဟဲတဲမုာ်ယၤဒီး နတဲမုာ်ယသးနဆီယၤဟီဒီး နၤတဂၤအံၤ တဝီသးပှၢ်နၤ တမ့ၢ်ဖိဒံဖိသၣ်ဘၣ်. တၢ်အံၤတမ့ၢ်ပခးကီးလံၤလိဒီး ပအီၣ်ကိၣ်ကၠီၣ်တမ့ၢ်လၢၤဘၣ် တဝီသးပှၢ်. ပှၤဒိၣ်ဖုနၤတဂၤဒီး သးကဘၣ်တဲညီနၤဒီးလံၣ်ဒီးလီၤဒီး လံၣ်ပှၢ်သံလိာ်သးယၤဒုး ခီပညီအိၣ်ဝဲလဲၣ်. ဒိၣ်ဖုတဂၤနီၤ အမံၤအဝဲန့ၣ် အဝဲန့ၣ် လဲၤထီၣ်ကးအီၤဖဲန့ၣ် သနာ်က့ကလီၤတံၢ်လီၤ. မ့ၢ်တလီၤတံၢ်ဘၣ်န့ၣ် ဟဲက့ၤကိးက့ၤယကိးနီၢ်သၢကဒါနၤ. ပှၤတံကျိၣ်မဲာ်န့ၣ် ကွၢ်ဝဲတဝီသးပှၢ်နံၤထီၣ်ကမိၣ် ကမိၣ်မိၣ်, ကဲ ဖိဒိၣ်ကီးလံၤလိ နဆိကမိၣ်ဆိကမးဒ်လဲၣ် လဲၤထီၣ်ပိာ်ဖါတံၢ်ခံဂၤဒီး ပှၤဖါတံၢ် တၢ်သွၣ်ခိၣ်လဲၤမံဘူၣ်ဝဲလဲၣ် ဖါတံၢ်, ကနဲၣ်ဟံၣ်မးန့ၣ် မုၢ်နၤတၢ်ခံးမံတဂၤမးတဘူၣ် တၢ်သွၣ်ခိၣ်ဒုးတယုၢ်ယတမၤဘၣ်ဖါတံၢ်. ဖါတံၢ်န့ၣ် လဲၤထီၣ်န့ၣ် လဲၤထီၣ်အါတကိးဒ်န့ၣ်လီၤ. တမ့ၢ်လၢဖါတံၢ်မး နလဲၤမံဒီးတၢ်သွၣ်ခိၣ်တပူၤဃီယါတမ့ၢ်ဘၣ်. လဲၤမံဖါတံၢ်လၢကငါပှၤတဂၤဟံၣ်န့ၣ် တၢ်သွၣ်ခိၣ်န့ၣ် ဖါတံၢ်ကလဲၤမံတဂၤလီၤ ဘၣ်ကိၢ်ဘၣ်ဂီၤတဂ့ၤ. ပှၤမ့မ့ၢ်န့ၣ်ဒုး လဲၤပိာ်နခံဘိဝဲသုဖါတံၢ်. ပှၢ်ဖးကီၤလံၤလိနၤ ပှၢ်ဖျဲန့ၣ်လီၤယ့နီၤ ဃ့ထးဃ့ထးနၤဧၢ မၤသးနီၢ်တအီတအီတဝဲ ပှၢ်တဘျီန့ၣ်နီၤ တဲလိာ်သးတဝီသးပှၢ်ဘၣ်နၢ်ဘၣ်နၢ်လီၤန့ၣ်နီၤ ဘၣ်ဃးလၢကီၤလံၤလိနီၤ ဖးကီၤလံၤလိလၢ တံၤပကတဲမးကျိၣ်မဲာ်န့ၣ် ခဲမုၢ်ဆ့ၣ်ဒုးဂီၤမး ပကတဲမးနီၤ ဘၣ်ဃးလၢဒီဖိဒိၣ်ခံ ဒီဖိဒိၣ်ဖါတံၢ်ယၤန့ၣ် အီၣ်လံနီၤ နၤအီၣ်ယၤအီၣ် နၤအီၣ်ယၤအီၣ်လီၤန့ၣ်တဝဲ တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ မံသပ့ၤဘၣ်သးနၤ ဂဲၤထီၣ်ဂီၤမးနၤ ဖီအီၣ်တ့ၤအီၣ်အီၣ်မ့ၢ်အီထံလီၤန့ၣ် ဒီဖိဒိၣ်ဖါတံၢ်ယၤနၤ ထီၣ်ဖဲတဝီခိၣ်ထီၣ်န့ၣ်ဖျိတဝဲ တဘျီန့ၣ်နီၤ ဖျိ လဲၤအိၣ်ဘှံး လဲၤအိၣ်ဘှံးနီၤ မၤသးဒ်သိး ပှၤလ့ၣ်လိၤလ့ၣ်ထီၣ်အိၣ်ရီဘၣ်တဝဲ သံၣ်ဘိးပှၢ်အိၣ်ဒ်န့ၣ်ဒၣ် တုၤလၢမုၢ်လီၤယဲၢ်ဘီ ဘီဘီလီၤန့ၣ်နီၤ ခီလီၤဝဲတဝီပူၤလီၤ လဲၤကၢ်စိာ်ဝဲဒိၣ်ဖုလၢကငါဝဲနီၤ ကျီၢ်ဖးဘံၤတဒုတဂၤန့ၣ်တဝဲ လဲၤကၢ်စိာ် ကၢ်စိာ် ကၢ်စိာ်လီၤနၤ တုၤဝဲဟံၣ်န့ၣ် ပှၢ်တဘျီန့ၣ်နီၤ ဖါတံၢ်လၢကငါန့ၣ်သ့ၣ်ညါဝဲလံ ပှၤဝဲဒုးတမ့ၢ်အိၣ်တဝီဖဲဘၣ် ဘၣ်ဝဲဒ်သိး တဝီသးပှၢ်ကိးဝဲ တံၤကျိၣ်မဲာ်တဂၤဒုးလီၤတံၢ်လံ ဒိၣ်ဖုနၤန့ၣ် အဝဲဒိၣ်ဖုကျိၣ်မဲာ်ဧါဒီး မ့ၢ်လီၤမ့ၢ်လီၤ ဒိၣ်ဖုသးဝဲမ့ၢ်ဒၣ်ဖါတံၢ်ကျိၣ်မဲာ်လီၤတဝဲ ပှၢ်ဘၣ်ပိာ်ဒီးယဲလီၤ ဟဲထီၣ်ထီၣ် ဟဲထီၣ်ဆ့ၣ်နီၤဖဲန့ၣ် ဃဲ ဃဲဃဲနၤ တဲတကွၢ်လီၤန့ၣ် တံၤကျိၣ်မဲာ်န့ၣ် တဲဝဲကဲဒိၣ်ဖုတမ့ၢ်ဘၣ်နၤ နၢ်ဟူတဝီသးပှၢ်တဲဝဲနၤ တၢ်သွၣ်ခိၣ်လီၢ်လံၤတဘ့ၣ် တၢ်မၤတၢ်ဝါညီဆူၣ်မး နာ်က့သ့ၣ်န့ၣ် လဲၤမံတနၤမဲာ်တူၢ်န့ၣ် နၢ်ဟူဒီး နကငါဒီးကျီၢ်ဖးဘံၤတဒုဒၣ်ဒီး အဝဲတဒုတမ့ၢ်တဝီသးပှၢ်လံတၢ်ဘၣ် တဲတၢ်မ့ၢ်တၢ်တီလီၤ သးတဲပျးလီၤမးနီၤ သနာ်က့မၤလီၤကယၤက့ၤတစဲးဖိမးနီၤ သးန့ၣ်သးလဲၤမံတဘူၣ်ဘၣ်နၤဧၢ ပှၤကညီလီၤမဲာ်ဒူမဲာ်ကိးနီၤ မဲာ်နၢၤအီၤန့ၣ် အဝဲန့ၣ်ဝဲအိၣ်ဝဲလီၢ်ကျဲဖဲတမုာ်လၢၤဘၣ် အဝဲပျီလီၤ သနာ်က့ကဘၣ်မ့ၢ်ပှၤကညီလၢမုာ်မုာ်ဒူဒူလီၤ ပှၤတံၤကျိၣ်မဲာ်န့ၣ်နံၤနီၢ်မးကၤ ကၤကၤနၤ အပှၤတၢ်တလီၤဆီ ဒီးနီၢ်အီၣ်ခီလီဘၣ်နၤဧၢဒိၣ်ဖု ကဲမ့မ့ၢ်ဒ်န့ၣ် ကိးဘှံးအိၣ်သါဖဲနီၢ်တနၤမးနီၤ ခဲမုၢ်ဆ့ၣ်နၤဧၢ တုၤလၢမုၢ်ဟါလီၤန့ၣ် သးကလဲၤထီၣ်လီၤ လဲၤထီၣ်ဒုးနဲၣ်သးဘၣ်ဃးတၢ်သွၣ်ခိၣ်တက့ၢ်န့ၣ် နဲၣ်ပျးသးနီၤ သးကသးကလဲၤမံဖဲနီၢ်တနၤ တဘျီန့ၣ်နီၤ ခံခီယၢ်ပၤန့ၣ်နၤ အၢၣ်လီၤအီလီၤသးမူနီၢ်လီၤန့ၣ်နီၤ ပှၤတံၤကျိၣ်မဲာ်တဲဝဲကဲဒိၣ်ဖု မ့မ့ၢ်န့ၣ်ဒီး ဟဲထီၣ်တုၤဖဲတဝီတဘျီတခီဒီး ပာ်သ့ၣ်ညါလိာ်သး ပာ်ပုၢ်ပာ်ဝဲၢ်လိာ်သး မၤနီၢ် ပကတဲမၤနီၢ် နီၢ်တဘ့ၣ်ဝဲမ့ၢ်အိၣ်ယၤဒီး အလါနၤ နတဂၤတဘ့ၣ်အခံဘ့ၣ်ဧါနၤ သးသးမၤလီၤက့ၤ ကဲမုၢ်ပှၢ် နက့ၤလၢဖးကပူၤန့ၣ် နထုးအီၤန့ၢ်ယၤတၢ်တကုာ်န့ၣ်တဝဲ ပှၤမၤသးတၢ်တကုာ်န့ၣ်နီၤ ပှဲၤပှဲၤလီၤယ့လီၤ တဲဝဲတကုာ်တဝဲ ပှၤတံၤကျိၣ်မဲာ်န့ၣ်နၤဧၢ လ့ၣ်ပျံၤလံနၤလီၤက့ၤ ပှၤမၤသးလၢကီၤလံၤလိတဂၤနၤ ပှၤဖုလဲၤထီၣ်စုဖုလဲၤထီၣ်ခီၣ်နၤ အပှၤတံၤကျိၣ်မဲာ် မ့ၢ်ပိာ်ဝဲတခံန့ၣ် ပှၤအီၣ်အီၣ်ဘၣ်ဘၣ်ဘၣ်လီၤနၤ အီၣ်ဘၣ်န့ၣ်မ့ၢ်လီၤ ခဲမုၢ်ဆ့ၣ်န့ၣ်ကလဲၤမံတၢ်သွၣ်ခိၣ်တယၤဒီး အပှၤတံၤကျိၣ်မဲာ်လဲၤသးသးတပၣ်ဘၣ် သးတဲသ့နၤလံ နမၢန့ၢ်ဆူၣ်သးဒုးသးတမၤဘၣ်နၤ အုယၤအုယၤ ဖါတံၢ်တဲလိာ်ကွဲနၤတၢ်လီၤတဝဲ တဘျီန့ၣ်နီၤ အီၣ်သ့လံ နၤအီၣ်ယၤအီၣ် နၤအီၣ်ယၤအီၣ်လီၤန့ၣ်နီၤ တဘျီန့ၣ်နၤ အၢၣ်လီၤအီလီၤသးနီၤ ဖီဒုးအီၣ်တံၤကျိၣ်မဲာ်တၢ်မိၢ်မိၢ်နီၢ်နီၢ်လီၤက့ၤလီၤတဝဲ တဘျီန့ၣ်နီၤ တဝီသးပှၢ်ဖဲတဝီဖျၢၣ်န့ၣ် ဒီးပှၤဒူတဝီန့ၣ် တဂၤခံဂၤဟဲလီၤတဝဲ ဒီးဖျီ အဝဲဒၣ်နၢ်ဟူဒီးပှၤကလဲၤမံလၢတၢ်သွၣ်ခိၣ်လီၢ်လံၤတဂၤဒီး အီၣ်ယၤလီၤယၤလီၤတဝီသးပှၢ် မၤကြီတဂ့ၤ ဒိၣ်ဖုဧၢ ပှၤထံၣ်တၢ်မိၢ်လံၤမိၢ်ပှၢ်မၤဟးလီၤ တၢ်ပြံဒုဘၣ်နၤဧၢ ဒီးဆူၣ်ဒီးဒ့ မဲာ်သၣ်ချံဂီၤအူန့ၣ် မဲာ်သၣ်ချံတိၢ်တိၢ်ထဲဃီၤသၣ်န့ၣ် မုၢ်ပှၢ်တဂၤန့ၣ် ဆိးက့ၤမးနီၢ်သးဒံးဝဲအံၤတနံၤညါအံၤ ကိၣ်တဂ့ၤ ကိၣ်တဂ့ၤ တဝီသးပှၢ်နၤ တဘျီန့ၣ် တဝီသးပှၢ်န့ၣ် တတဲအတဲပိာ်ဝဲတံၤကျိၣ်မဲာ်ဘၣ် ကွၢ်ထီၣ်က့ၤဝဲဒၣ်လၢပှၤငါတၢ်ကစၢ်န့ၣ် ဒိၣ်ဖုဧၢ တၢ်ငါန့ၣ်ငါမူနီၢ်နီၢ် ခဲကီးကဲထီၣ်သးတမံၤမံၤဒုး ပတဝီဒုးကဲကီးအမံၤကဟးဂီၤဒီး ပှၤကိၣ်တဂ့ၤ တဝီသးပှၢ် သးမူသးဒါသးကစၢ်န့ၣ်နၤ သးမၤဘၣ်လီၤတဝဲ တဘျီန့ၣ်စးထီၣ်ဖဲတဘျီန့ၣ်နီၤ တုၤလၢပကတဲမးနီၤ ဖီအီၣ်တံၤအီၣ်တၢ်အီၣ်မ့ၤအီထံမတၤဝံၤလၢနီၤ အီၣ်မ့ၤအီထံလီၤန့ၣ် တံၤကျိၣ်မဲာ်န့ၣ်နၤ မံဘူးဒီးဖိဒိၣ်ခွါကီၤလံၤလိတဂၤဒ်ဝဲ ဃၣ်သးယၢ်ခီ ယၢ်ခီ ယၢ်ခီနၤ အပှၤဖါတံၢ်နတၢ်အံၤလီၤဂာ်ဆိကမိၣ်ပိာ်ထွဲနခံနၤဧၢ နခိၣ်ကဖီထီၣ်ဘ့ၣ်ကစၢ်ဂၤလဲၣ်နၤ အလၤဖါတံၢ်မၤလံအီလံၤလံ ဖါတံၢ်မၤလံအီလံၤလံ ကိးတဂ့ၤမံဒီးမံ ဘၣ်ဂီၢ်ဟုဘၣ်ကးယၤဒီးတၢ်ဘှံးတသူၣ်ဘှံးသးဒီးယံာ်ဘၣ်မံလီၤ. တံၤကျိၣ်မဲာ်န့ၣ်တီၢ်လီၤန့ၣ် ကသါကြီကြီနီၤ. တဘျီန့ၣ်နၤ တုၤလၢမုၢ်ဆ့ၣ်ဝါနီၤ အီၣ်မ့ၤအီထံနၤ လူၤအိၣ်တကိးဝဲပှၤညီဖဲနီၤ ပာ်မူပာ်တကိးဒီးယ့ၣ်တဝဲ တၢ်တဝီလၢလဲၤထီၣ်နီၤ တနံၣ်မးတုၤတဘျီလီၤယ့ၣ်လီၤနီၤ ပှၤကညီလၢညါနၤ အိၣ်ဒီးဘၣ်ဂုာ်ဖံးဂုာ်မၤဒီး ဒီးပကတဲဘၣ်ပျံၤပျါတမျး မ့မ့ၢ်ဘၣ်တဲနီၤ တဝီဖျၢၣ်ဖျၢၣ်နကလ့ၣ်လိၤ အပူၤဝံၤလၢညါနီၤ တမ့ၢ်တၢ်ညီဒီးယ့ၣ်ဘၣ်တဝဲ တဘျီန့ၣ်နီၤ တံၤကျိၣ်မဲာ်န့ၣ်နၤ အိၣ်တုၤလၢမုၢ်ဘၣ်လီၤန့ၣ်နီၤ ဖါတံၢ်တဂၤနၤဧၢ ထုးထီၣ်ဒီးကျီၢ်ဖးသူတဒုနၤဧၢ ပှၢ်ဒီးဖံးတညၣ်ပှဲၤထးနၤ ပှၢ်ကိးမးဘၣ်, ပှၢ်ကလူၢ်လီၤကဝီၤလီၤယ့ၣ်လီၤ. အံၤနီၤ, ဒိၣ်ဖုကျိၣ်မဲာ် ကၢတအံၣ်နၤဖဲလီၤ, လဲၤမံနီၣ်တနၤနီၤ, လံၣ်အီၣ်သးတဂ့ၤ, သးကဘၣ်ဟံၣ်နၤကျီၢ်ဒီဒုညါဒု လံၣ်အီၣ်သးဒုကျိးဝဲလဲၣ်. အပှၤလံၣ်အီၣ်နၤမး တလံၣ်အီၣ်နၤဘၣ်. တဘျီန့ၣ်တံၤကျိၣ်မဲာ်န့ၣ်နီၤ, ပှၤခးချ့ထီၣ်ဘၣ်ဘၣ်လီၤနၤ ပိာ်ထီၣ်ဝဲကျီၢ်ကစၢ်ခံန့ၣ်ဝဲ. မ့မ့ၢ်လၢပကတဲမးနီၤ ဖးကီၤလံၤလိဒုလဲၤတဘူၣ်ဘၣ်တဝဲ, ကွၢ်ကၠိဝဲပကတဲမးနီၤ, တံၤကျိၣ်မဲာ်ခံန့ၣ် မဲာ်သၣ်လီၤဝါဒၣ်ရဲၣ်တဝဲ. တံၤကျိၣ်မဲာ်န့ၣ် ပိာ်ပိာ်ပိာ်လီၤန့ၣ်တဝဲ, မၤသးဒ်သိးဝဲနီၤ ကျီၢ်ကစၢ်န့ၣ် နဲၣ်ကၠိဝဲန့ၣ်လီၤ. အံၤနလဲၤလိၤလိၤန့ၣ်နီၤ နကထံၣ်ဒီးဃိၣ်လီၢ်လံၤဃိၣ်တိၤလၢန့ၣ်ဧါ, ဃိၣ်လၢန့ၣ် အဝဲနီၣ်ထီၣ်လၢာ်လံ, သနာ်က့အခိၣ်တအိၣ်လၢၤဘၣ် အိၣ်တကုာ်လီၤဃိၣ်လၢန့ၣ်, အမဲာ်ညါန့ၣ်နီၤ တၢ်သွၣ်ဃိၣ်လီၢ်လံၤမ့ၢ်နအိၣ်ဖဲန့ၣ်လီၤဖးလဲၢ်ဖိညါ. တၢ်ဘျုးတၢ်ဘျုးတၢ်ဘျုး. တဘျီန့ၣ်ဒီး ဒိၣ်ဖုတဂၤန့ၣ်နီၤ ပှၤကွၢ်ကၠိဝဲ ပကတဲမးနီၤ တံၤကျိၣ်မဲာ်န့ၣ်တဝဲ, မၤသးဘ့ၣ်ကစၢ်လီၤလံနၤဧၢ. တံၤကျိၣ်မဲာ်န့ၣ်နၤ ထုးထီၣ်ဝဲလၢအထဲကူကတၢၢ်န့ၣ်တဝဲ, အတၢ်အိၣ်ဒ်သိးပကတဲမးနီၤ သူၣ်ကံၢ်တၢ်ကုာ်န့ၣ်တဝဲ. အနီၢ်ကီၢ်ဒီးမ့ၢ်သူၣ်ကံၢ်တၢ်ကုာ်ဘၣ်မးနီၤ ကမၢထီၣ်လၢထးခိၣ်န့ၣ်ဃဲတဝဲ, ဒ်သိးပှၤကမၢတဘျုးန့ၣ်ဝဲ. ဝါလီၤနၤတဖျဲဝဲနၤ တိၢ်နီၣ်နီၤနီၤ, ဃိၣ်ကုာ်တကုာ် ဃိၣ်လီၢ်လံၤနီၣ်ထီၣ်နီၤ, ဃိၣ်လၢအိၣ်တကုာ်လီၤဝဲ, ဃိၣ်လီၢ်လံၤလၢပျၢၤလံဧါဒီးတဲတဘၣ်ဘၣ်. တဘျီန့ၣ်နီၤ တလၢထီၣ်ဝဲဃိၣ်လီၢ်လံၤဖျၢၣ်လီၤန့ၣ်တဝဲ, ထိလီၤခိၣ်လၢတၢ်သွၣ်ခိၣ်န့ၣ်နၤ ခဲယုာ်နီၤ. ပှၤမၤသးဒ်သိးပှၤဘၣ်နီၣ်မၤဃါဝဲသံပူၤနီၤ ဆဲးလီၤနီၣ်က့တၢၢ်သ့ၣ်တၢၢ်ဒီးအိၣ်လီၤတဝဲ. ကွၢ်ဝဲဝးဝးဝးနီၤ ပှၤတၢ်လီၢ်တီၤသ့ၣ်ပဟံၣ်ဖိအါမးတဝဲ. ကွၢ်က့ၤဝဲလၢအမဲာ်ညါတကုာ်လီၤန့ၣ်နီၤ လီၤဃုကညီၤတဝဲ. အိၣ်ဒီးတမံၤတခိၣ်နၤဧၢတဝဲ တၢ်လီၢ်တီၤန့ၣ်နီၤ ချၢအိၣ်အါဒီးယ့ၣ်တဝဲ. တံၤပကတဲမးနီၤ ကျိၣ်မဲာ်န့ၣ် ထိလီၤခိၣ်လၢတမံၤဖးဒိၣ်ခိၣ်လဲၤလီၤတဝဲ. တဘျီလဲၤဝဲဘူးထီၣ် ဘူးထီၣ်ဘူးထီၣ်နၤ ယီၢ်လီၤဝဲဖဲတမံၤအခီၣ်ထံးလီၤန့ၣ်, တံၤကျိၣ်မဲာ်န့ၣ် ပတုာ်မၤခရူတဝဲ. ပတုာ်ဝဲခရူလီၤန့ၣ် ကွၢ်ကၠိတၢ်လၢတမံၤခံန့ၣ် ယၢ်ခီ ယၢ်ခီ ယၢ်ခီလီၤန့ၣ်, တံၤကျိၣ်မဲာ်အိၣ်လၢသးဝီနီၤ. နမၤတၢ်ဝဲညီဆူၣ်မး နအိၣ်ဖဲတမံၤခံလီၤမုၢ်. တံၤကျိၣ်မဲာ်န့ၣ် ယီၢ်ဝဲန့ၣ် အခီၣ်မးကိၣ်လိာ်ကိၣ်လိာ်သ့ၣ်ညါဘျီဃီလီၤ. ပှၤကညီဒီးတၢ်သ့တၢ်ဘၣ်န့ၣ်မးနီၤ. တဘျီန့ၣ်နၤ လဲၤဖဲတမံၤထူၣ်ခီၣ်ထံးနၤ မၤပျီဝဲအလီၢ်မူးမူးနီၢ်နီၢ်နီၤ, မၤသးမုၢ်လီၤယၢၤဘီဘီတဝဲ. တၢ်ဖိလံၤဖိဃၢ်တဘ့ၣ်မးတသီၣ်တပှ့ၤတယိၤဘၣ်တဝဲ. အိၣ်မးဘှ့ၣ်ယုၢ်ကလံၤမးတဟဲဘၣ်တဝဲ. အိၣ်မးဂၢၢ်တပၢၢ်တဝဲ. ပှၤတဘျီတံၤကျိၣ်မဲာ်လူၤစၢ်က့ၤတဖျါဖိနီၤ, ထံၣ်ဝဲဒ်သိးတပၢၢ်ဟီၣ်ခိၣ်နီၤ, ဒ်သိးသဲၣ်ဖးတဲာ်ထီၣ်နီၤ လီၢ်လံၤဖီဃာ်ဘၣ်နီၤ လီၤဘၢပျါလီၢ်ခိၣ်တဝးအိၣ်တနီၤတယ့ၣ်တဝဲ. လူၤစၢ်ကွၢ်ခဲန့ၣ်ဖျါနီၤ ကနၣ်ဝဲတၢ်လီၤတိၢ်လီၤဆီတအိၣ်ဝဲလီၤန့ၣ်နီၤ. တုၤလၢမုၢ်လီၤနုာ်လီၤနီၤ တံၤကျိၣ်မဲာ်န့ၣ်နၤ, ဒါလီၤဝဲပကတဲမးနီၤ သ့ၣ်လၣ်ဝၣ်လၣ်န့ၣ် ကမံလၢဝဲနမီဟဲ ဆိကမိၣ်ထီၣ်ဝဲဒ်န့ၣ်တဝဲ. တီၢ်လီၤတနၢ်ကုတယၢၤနီၤယ့ၣ်လီၤတဝဲ. ပှၢ်ဒီးအီၣ်ပှၤမ့ၢ်ကးကးလဲၤထီၣ်အံၤန့ၣ်နၤ ပှၢ်မ့ၢ်စုထီၣ်လီၤယ့ၣ်တဝဲဒီး ကသါကြီကြီကြီနီၤ တနီၣ်သူၣ်နီၣ်သးဘၣ်တဝဲ. တဘျီန့ၣ်နၤ မၤသးနီၤ တံၤကျိၣ်မဲာ်န့ၣ်နၤ ကလံၤန့ၣ်အူထီၣ်ကဖီကဖီနီၤ, တၢ်ဘၣ်အီၤချ့ထံၣ်ထံၣ်ကလၢၤထံၣ်ထံၣ်နၤဧၢ တနီၣ်သူၣ်နီၣ်သးဘၣ်. မၤသးဒ်သိးတူၢ်ဘၣ်ဝဲဘ့ၣ်ဒ်န့ၣ်တဝဲ, ကၠီၣ်ထီၣ်မဲာ်ဒုးကၠီၣ်ထီၣ်မဲာ်တန့ၢ်ဘၣ်နၤ. တဘျီန့ၣ်တုၤလၢနၢ်ကုပူၤလဲၤ ပကတဲမးနီၤ ဒိၣ်တလၢကလံၤအူဘၣ်ဘ့ၣ်တနီၣ်သးဘျီန့ၣ်တဝဲ. မၤသးလၢနၢ်ကုန့ၣ် နၢ်ဟူဝဲသီၣ်ဆံးဆံးဖိလီၤတဝဲ. တၢ်ကွၢ်လီၤန့ၣ်တဝဲ, ကသါမးစွံစွံတဝဲ. ပှၢ်လီၤဂာ်ပကတဲမးနီၤ အဆူၣ်အဒံးသ့ၣ်တဖၣ်န့ၣ်တဝဲ ဘၣ်ဝဲတံၤကျိၣ်မဲာ်သးနၢ်ပှၢ်န့ၣ် အစုခီၣ်န့ၣ် ပှၢ်တလီၤဆီဒီးထိးမံၤဖါတံၢ်ဆူၣ်ဘၣ်တဝဲ. တဘျီန့ၣ်နီၤ ကွၢ်လီၤဝဲ တကးဒံးဘၣ်နီၤ နၢပၠးဝဲတံၤကျိၣ်မဲာ်န့ၣ်တဝဲ. နအိၣ်လၢယတၢ်လီၢ်တၢ်ကျဲ, နအိၣ်ဖဲယတၢ်လီၢ်ဝဲကဲထီၣ်ဝဲလဲၣ်. ပှၤပျံၤယၤဒီတဝီ ပှၤဒူဖိတဝီသ့ၣ်တဖၣ်မၤဘူးလ့ၣ်လူၤလ့ၣ်ထီၣ်, မၤယၤတဘူၣ်နီတဂၤဘၣ်. လၢနၤတဂၤအံၤနၤဧၢ နဟဲဆဲးသရၣ်သးလၢ သးတၢ်လီၢ်တၢ်ကျဲဒုးကဲထီၣ်ဝဲလဲၣ်. ကဘၣ်ကဲသံနကိးလီၤနၤ. ပှၢ်တဘျီန့ၣ်နၤ မၤသးနီၤ ဖီထီၣ်ဝဲတံၤ ပကတဲမးနီၤ ကျိၣ်မဲာ်အခီၣ်န့ၣ် တဝံတရိးဝဲတံၤကျိၣ်မဲာ်တဝဲ. လၢတဝံတရိးဝဲတံၤကျိၣ်မဲာ်လီၤန့ၣ် တံၤကျိၣ်မဲာ်န့ၣ်နီၤသးလီၤယ့ၣ်လီၤ စုချ့ခီၣ်ချ့ဒီးယ့ၣ်. တၢ်တၢ်တွံၢ်အခီၣ်တပၤနီၤ အခီၣ်န့ၣ်အိၣ်တ့ၢ်တပၤန့ၣ် နထူဝဲဒၣ်ခါကၠီၤခံန့ၣ် ထးနၤဧၢ, တၢ်တဒုလီၤထံးခံထၢတဝဲ. တံၤကျိၣ်မဲာ်န့ၣ်ဂဲၤဆၢထၢၣ်ကိးဘၣ်လီၤထဲကူလီၤနၤ ကွၢ်ဝဲအ့ဟ့ မံတချုးဂဲၤတချုးလဲၣ်နၤနၤအံၤ နစုချ့ခီၣ်ချ့ယ့ၣ်မုၢ်နၤအံၤ. ပှၢ်တံၤကျိၣ်မဲာ်ကွၢ်ဃဲဃဲဃဲနီၤ အပှၢ်ပြံဒုဝဲတဝဲ. လီၤလိၤဝဲတံၤကျိၣ်မဲာ်သၢဂၤတဂၤန့ၣ် ဆူၣ်တဘိဘိဖးထီတဝဲ. ကွၢ်လီၤဝဲတံၤကျိၣ်မဲာ်န့ၣ်နၤဧၢ, ကွၢ်ထံဝဲတံၤကျိၣ်မဲာ်န့ၣ် မဲာ်သၣ်ချံတိၢ်တိၢ်ထဲဃီၤသၣ်န့ၣ်တဝဲ. နၤဒဲးဒီးစးတၢ်သ့တၢ်ဘၣ်ဒီးယၤဖးဒိၣ်ညါမုၢ်, ပှၤငါနၤကျီၢ်တဒုမ့ၢ်ဧါ, နထီၣ်မံဖဲသးတၢ်လီၢ်တၢ်ကျဲအံၤ, နမံမုၢ်မ့ၢ်ဝါဒီး အဝဲန့ၣ် နကန့ၢ်ဘၣ်ကျီၢ်တဒုတမ့ၢ်ဧါဒီး, သးကဘၣ်န့ၢ်ကျီၢ်တဒု, သးအိၣ်ဖဲနတၢ်လီၢ်တၢ်ကျဲအံၤ, အံၤတဖျၢၣ်အိၣ်မုၢ်အဝါလီၤလီၤ, ဘၣ်မတၤလီၤ, ဘၣ်ဆဲးနၤမတၤလဲၣ် တဲပျးကွၢ်တဘျီဖိ, ဘၣ်ဆဲးဒီးယၤဝဲ, ဘၣ်ဆဲးဒီးယၤဝဲသု, တၢ်လီၢ်တၢ်ကျဲဝဲတန့ၢ်နီတဂၤန့ၣ်ဟဲဒုး နကဘၣ်စးဂံၢ်စးဘါဒီးယၤသု, အိ စးန့ၢ်ဝဲသုကွၢ်အိၣ်ဝဲလဲၣ် ပှၤတဲလိာ်သးဘၣ်နၤဘၣ်နၤနၤ တံၤကျိၣ်မဲာ်နၤ အ့ၣ်ဝဲဒၣ်ပကတဲမးနီၤ ဘၣ်ဃးလၢ ကမၢဝဲတၢ်နၤမ့ၢ်ကသံၣ်ဘၣ်ဒုးတဲတဘၣ်ဘၣ်, အိၣ်ဒ်သိးသူၣ်ကံၢ်တၢ်ကုာ်တကုာ်တဝဲ, သနာ်က့အ့ၣ်ဝဲပြိပြိပြိနီၤ အ့ၣ်ဝဲနၤဧၢ မၤသးယုၢ်လီၤဝဲထံတစဲးစဲးတဝဲ, တဘျီနီၤ တဖိဝဲတံၤကျိၣ်မဲာ် တံၤကျိၣ်မဲာ်တဖိလံနၤဧၢ, တံၤကျိၣ်မဲာ်ထိနၤ ဝဲထိတံၤကျိၣ်မဲာ်ထံထံန့ၣ်နၤ ပှၤတံၤကျိၣ်မဲာ်နာ်က့သ့ၣ်နၤဧၢ လိၤန့ၣ်နၤ ထီၣ်ဂီၤမးတပဲၣ်ပဲၣ်နီၤယ့ၣ်လီၤတဝဲ ပှၤကွၢ်ယၤတံၤကျိၣ်မဲာ်နၤဧၢ တၢ်စုမ့ၢ်ဖးထီတဝဲ, ထီၣ်သွံၣ်မးတကျိၤတကျိၤ တံၤကျိၣ်မဲာ်ထိ ထိ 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 ထိ, တံၤကျိၣ်မဲာ်ကလၢာ်ကဒံကလၢာ်ကဒါနၤဧၢ, ဘၣ်လၢပကတဲမးကံၣ်ကၢ်ထံးန့ၣ်, အတၢ်လီၤစဲၤခံဖျၢၣ်န့ၣ် ထဲသိးဃီၤသၣ်န့ၣ်တဝဲ, အၢအၢဒီးပှၤတဂၤဒံၣ်ချံခံဒိၣ်ထဲဃီၤသၣ်န့ၣ်နၤ, တံၤကျိၣ်မဲာ်န့ၣ်နၤဧၢ ဖီထီၣ်ဝဲဒံၣ်ချံန့ၣ် ထုးမးထါနၤ, အကစၢ်န့ၣ်သီၣ်မး အၢ ထုးဒံၣ်ချံန့ၢ်ဝဲလဲၣ် ထိလၢကစၢ်သု, တဲဘၣ်ပဝဲပနီၢ်ဆံးဒီး, ထိနၤတၢ်တုၤဒီးဘၣ်ထိဒံၣ်ချံန့ၣ်, ထိဒံၣ်ချံန့ၢ်ဘၣ် ထိန့ၣ်, နမ့ၢ်ထိဒံၣ်ချံဒုးကဲထီၣ်ဘၣ်, ဘၣ်ထိလီၤ. ပှၤဒီး အဝဲကွၢ်ဝဲတံၤကျိၣ်မဲာ်န့ၣ်နီၤ ဒီးသးအ့န့ပၠးဒိၣ်ဒိၣ်တဝဲ, ဒီးတံၤကျိၣ်မဲာ်ထုးပၠးဒံၣ်ချံန့ၣ်နၤဧၢ မၤတဘၣ်ဘၣ်နၤဧၢ ထိလီၤတဝဲ, နၤထိယၤထိ နၤထိယၤထိနီၤ တံၤကျိၣ်မဲာ်န့ၣ် ကွၢ်ဝဲအမဲာ်သၣ်တကျိၤနီတထံၣ်ဘၣ် ချံလီၤယံၤတၢ်ဒုးတဝဲ, တံၤကျိၣ်မဲာ်န့ၣ် ကနၣ်ဝဲနၤတဖျၢၣ်ဖိနၤဧၢတဝဲ, ဘူးထီၣ်လၢဖီဖီမုၢ်လီၤက့ၤ, တံၤကျိၣ်မဲာ်လီၤကၢ်ထီၣ်လံ, ကယီကယီနၤဧၢနၤ, တဘျီန့ၣ်တံၤကျိၣ်မဲာ်ထိအီၤန့ၣ် တၢ်ဆါဘၣ်အီၤလၢၤဘၣ်တဝဲ, အဝဲထိဝဲတံၤကျိၣ်မဲာ်န့ၣ် ဒ့ယံာ်ဒ့ဆါအီၤလီၤတဝဲ, ပှၤတဘျီတံၤကျိၣ်မဲာ်ကနၣ်ဝဲကျဲကတၢၢ်ဟုသးလၢာ်လံ ပှၤဝဲဒုးသးကဘၣ်မၤလၢကွဲးလီၤနီၤ, တံၤကျိၣ်မဲာ်န့ၣ်နီၤ ကမၢထီၣ်ထးခိၣ်ဘၣ်ဘၣ်န့ၣ် ကွၢ်ထီၣ်ဝဲဖဲတၢ်ဒုးန့ၣ်အမဲာ်န့ၣ်တဝဲ, ဖဲပှၤတဂၤန့ၣ် ကွၢ်လီၤဝဲတံၤကျိၣ်မဲာ် အမဲာ်သၣ်ဆၢကတီၢ်န့ၣ် တံၤကျိၣ်မဲာ်အပြိဝဲဖြးလီၤလီၤန့ၣ်, တၢ်ကိၢ်အူကိၢ်ဖးဘၣ်ဟီဧါ တဲတဘၣ်လီၤယံၤဘၣ်တဝဲ, နမၤယၤယၤလဲၣ်, အံၤ မ့ၢ်သးချ့ထံၣ်လၢ်လၢၤဘၣ်, ပှၤတံၤကျိၣ်မဲာ်သ့ၣ်ညါလၢဖီၣ်လီၤမဲာ်သၣ်ထံၣ်အီၤလီၤန့ၣ်နီၤ, တံၤကျိၣ်မဲာ်န့ၣ်နၤ ဖီၣ်ထီၣ်အဆူၣ်ဖးထီန့ၣ် ညိထီၣ်ဝဲချၢန့ၣ်ဝဲ, တံၤကျိၣ်မဲာ် ဖီၣ်ထီၣ်ဝဲဒီးစုညါသးန့ၣ် ထဲးဝဲအဆူၣ်န့ၣ်နၤ တလီၤဆီထီၣ်ဝဲထဲး ဆီဆူၣ်ဝဲချီလၢပကတဲမးနီၤ တပၢၤသ့ၣ်တဖၣ်န့ၣ်အပူၤဘၣ်တဝဲ, တံၤကျိၣ်မဲာ်ထဲးမးဆွါ ဆွါ ဆွါ, အဟ့ ထဲးသးဆူၣ်ဝဲလဲၣ် သးဆူၣ်လီၤထဲးလၢၤဝဲသု, ဘၣ်ထဲးဝဲယၤနၤဧၢ, နအိၣ်ဖဲနၢ်ကံၣ်ရမါနၤအံၤ နမၤတၢ်ပှၤညီကွံာ်တၢ်ပှၤညီနၤဧၢ, နၤအံၤနမၤပျံၤမၤဖုးဝဲဒူဖိတဝီအါလၢအဃိန့ၣ် ဘၣ်သိၣ်ဘၣ်သီနၤတစဲးဖိနၤ တံၤကျိၣ်မဲာ်ကုာ်ဝဲတဖျၢၣ်ဖိနၤဧၢ, နတဘျီန့ၣ်နၤဧၢ ဃ့ဝံသးစူၤဝဲတံၤကျိၣ်မဲာ်လံတဝဲ, ဒိၣ်ဖု ဝံသးစူၤ ဝံသးစူၤဒိၣ်ဖု, သးတနၢၤလၢၤဘၣ် ပျၢ်သး ပျၢ်သးနၤ, သးတထံၣ်လီၤလၢၤဘၣ် နမၤသးဒ်လဲၣ်, အဝဲအံၤ မၤထံၣ်ကသးမဲာ်မးနီၤ, ကဲ ယကတဲနၤနီၤ, နထံၣ်ဘၣ်လၢၤဘၣ်အံၤ သးမ့ၢ်ထဲးနဆူၣ်န့ၣ် တနံၤညါဆူၣ်လံၤလၢာ်လီၤ, ကဲထီၣ်လံၤဒိကျိလီၤ, အဝဲန့ၣ်ယကတဲနၤနီၤ ခါဆူညါန့ၣ် ဘၣ်ဃးလၢကွံာ်တၢ်ပှၤညီဒီးလၢၢ်ဒီးလ့ဒီးသ့ၣ်မုၢ်ကုာ်, မၤပျံၤမၤဖုးပှၤညီအိၣ်လၢတမံၤခံညိလီၤနၤဧၢ, ပှၤပျံၤပှၤဖုးဒၣ်တၢ်န့ၣ် ကဲထီၣ်နၤတၢ်ဒဲးဒိးတၢ်ဒဲးဘး, အဝဲလၢခံန့ၣ် နတဘၣ်အိၣ်လၢတၢ်လီၢ်ဖဲတဂ့ၤ ပယီၤက့ၤတၢ်လီၢ်လၢအဂၤန့ၣ်, သနာ်က့န့ၣ် နမၤမ့ၢ်န့ၢ်အီၤန့ၣ် သးကဘျါနၤ, နမဲာ်သၣ်ချံန့ၣ် သးကမၤဘျါန့ၢ်က့ၤနၤ, မ့ၢ်မ့ၢ်ဒိၣ်ဖု, သးကပျီလီၤလၢ နမ့ၢ်ပျီန့ၣ်ဂ့ၤလီၤ ပှၤတံၤကျိၣ်မဲာ်ညိလီၤဆီတဝဲ, ပှၤတဘျီန့ၣ်နၤ ဆ့ၣ်နီၤန့ၣ်နီၤ တဲထီၣ်ဝဲတံၤကျိၣ်မဲာ်ဒ်လဲၣ်, ဒိၣ်ဖုမ့ၢ်က့ၤမၤထံၣ်က့ၤသးမဲာ်ချံ, ယမ့ၢ်ဒုးမၤထံၣ်က့ၤနမဲာ်ချံန့ၣ် နကဘၣ်ပျီလီၤနီၤ တဟါညါတဃီဃီလီၤ တဘၣ်အိၣ်ဖဲတဂ့ၤ, ပှၤတဘျီန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ တံၤကျိၣ်မဲာ်န့ၣ်တဲဝဲဒၣ် ကမၢထီၣ်ဝဲတၢ်တဖျၢၣ်ဒီးယ့ၣ်တဲဝဲ, တဘျီန့ၣ်နၤ တံၤကျိၣ်မဲာ်တဲဝဲကဲ နကွၢ်လၢသးမဲာ်သၣ်အိၣ်ဒံးဝဲ, ကွၢ်ဃီၤဝဲဒီးမဲာ်သၣ်တံၤကျိၣ်မဲာ်အိၣ်န့ၣ်နီၤ တံၤကျိၣ်မဲာ်ပြိမးဖြိလီၤ, တဘျီန့ၣ် အမဲာ်သၣ်န့ၣ်က့ၤထံၣ်က့ၤတၢ်တဲဝဲ, သ့ၣ်ညါဝဲလံနီၤ ပှၤဝဲဒုးမၤယၤတၢ်သ့တၢ်ဘၣ် သးတၢ်သ့တၢ်ဘၣ်ဒုးမ့ၢ်ဒၣ်တၢ်ဖးဒိၣ်ဒုးလီၤ ဂ့ၤအီၤတန့ၢ်ဘၣ်နၤ, တဲထီၣ်ဝဲတံၤကျိၣ်မဲာ်ဒ်လဲၣ် ပှၤကညီလၢနၢၤယၤတဂၤ ပှၤကညီလၢပကတဲဘၣ်နီၤ, အိၣ်ဒီးတၢ်သ့တၢ်ဘၣ်နၢၤယၤဒ်အံၤ အဝဲဒၣ်ထံးတၢ်ဝဲဒီးသး ပကတဲဘၣ်နီၤ, လီခီပကတဲဘၣ်နီၤ လီခီတဘ့ၣ်မးနီၤ, အဝဲအံၤန့ၣ် သးပျီတၢ်လီၢ်တၢ်ကျဲတသ့ဘၣ်န့ၣ် တၢ်ဂ့ၢ်တၢ်ကျိၤဝဲအံၤ, သနာ်က့န့ၣ် လၢနဟဲထီၣ်န့ၣ်နထံၣ်ဧါန့ၣ် ဃိၣ်လီၢ်လံအိၣ်ဒီး ပကတဲမးနီၤ, နီၣ်ထီၣ်ဃိၣ်တိၤန့ၣ်ထံၣ်ဧါ, ဃိၣ်တိၤန့ၣ်တဘၣ်လီၤ, လဲၤတီၢ်သဲဖးက့ၤ အခၢၣ်သးန့ၣ်အိၣ်ဒီးလီခီထူထဲသိးစုညါသးတဘ့ၣ်, အဝဲဒီးဟံးက့ၤမးနီၤ, မ့ၢ်သ့မ့ၢ်ဘၣ်ဒီးမၤဘူၣ်မၤဘါန့ၢ်သးဂီၢ်ဒီးက့ၤ, နမ့ၢ်ဟံးက့ၤလီခီတဘ့ၣ်န့ၣ်မးန့ၣ် သးပျီတၢ်လီၢ်တၢ်ကျဲန့ၣ်လီၤ, နမ့ၢ်ဟံးလီၤခီတဘ့ၣ်ဘၣ်ဒီး သးပျီတၢ်လီၢ်တၢ်ကျဲတသ့ဘၣ်တဝဲ, ကလီၤတံၢ်ဧါ, လီၤတံၢ်လီၤ ဒိၣ်ဖုဧၢ, အဝဲသးမ့ၢ်ဒၣ်နီၤ လီၢ်ခီထူမ့ၢ်န့ၣ်ကစၢ်လီၤမးနီၤ, အပူၤလၢညါပအိၣ်ဒၣ်ပကတဲမးနီၤခံဂၤ ပအိၣ်ဝဲခံဂၤ, ပအိၣ်ဝဲခံဂၤန့ၣ်နီၤ လၢဝဲတဂၤန့ၣ်မ့ၢ်ဒၣ်သီခါမးနီၤ, သနာ်က့နၤ သးဝဲမ့ၢ်ဒၣ်သီခါတကးမးနီၤ, တ့ထီၣ်ဃိၣ်ဖျၢၣ်န့ၣ် ဃိၣ်သးန့ၣ် ပၢနုာ်လီၤဒီးလီၢ်ခီထူတဘ့ၣ်န့ၣ်, စးထီၣ်ဖဲတဝီဖျၢၣ်နီၤ တမျးနုာ်လီၤလီၤန့ၣ်နီၤ, တမျးန့ၣ်နၤ ပကတဲမးနီၤ သီခါတပၤန့ၣ်မၤသးချ့နီၤယ့ၤနီၤ, မုၢ်နၤဂီၤထံၣ်ဝဲတမျးဟဲထီၣ်န့ၣ် စံၣ်ဝဲပူၤလီၤ, သနာ်က့လၢသးသးစံၣ်ထီၣ်ပူၤနီၤ တမျးဝဲတံၢ်သးလီၤန့ၣ်, တမျးန့ၣ်မၤသံသးနီၤ, သးန့ၣ်နၤ ခီဖျိလၢကတၢထီၣ်တန့ၢ်ဘၣ် ကဘၣ်ကဲထီၣ်တၢ်မုၢ်ဂၤနီၤ, ခီဖျိလၢကဘၣ်အိၣ်ခိးဝဲလီၢ်ခီထူတဘ့ၣ်န့ၣ်လီၤ ဒိၣ်ဖု ပှၤတံကျိၣ်မဲာ်ကနၣ်ဝဲနၤ ဃဲ ဃဲဃဲနီၤ, မ့ၢ်နီၤယ့ၤနီၤ တဲနၤန့ၣ် ဘၣ်မနုၤဃိလဲၣ်, တၢ်လၢတၢ်ထူးတၢ်တီၤနခိၣ်လီၤန့ၣ်နီၤ တသူၣ်လီၤသးကွံဒီး နသးန့ၣ်အိၣ်ဖဲလီၤမးနီၤ, ကဲကဲ မ့မ့ၢ်ဒ်န့ၣ် ဒိၣ်ဖုဂ့ၤလံ, ဘၣ်ကိၢ်ဘၣ်ဂီၤတဂ့ၤ, ယကွၢ်ကျဲစၢၤဒၣ်ဝဲနၤတုၤလၢကတၢၢ်ကတၢၢ်, အဝဲအံၤ သနာ်က့န့ၣ်နၤ နပျီသ့ဧါသ့ဧါအံၤ တုၤလၢနမ့ၢ်ထုးထီၣ်လီၢ်ခီထူတဘ့ၣ်လၢနစုလိၤမ့ၢ်န့ၢ်ဘၣ်မးနီၤ သးကပျီသီပျီသ့လီၤမးနီၤ, သးနမၤတၢ်ဝဲဒူတဝီလၢၤဘၣ်တဝဲ, မ့မ့ၢ်န့ၣ်ဂ့ၤလီၤဂ့ၤလီၤ, တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ စံးဘျုးစံးဖှိၣ်ဝဲတံၤ ပကတဲမးနီၤ, တံၤကျိၣ်မဲာ်ဒီးယ့ၤတဝဲ, က့ၤထီၣ်ဝဲတမံၤခံန့ၣ် ဃီၤဃာ်ဃီၤဃာ်ဃီၤဃာ်လီၤမၢ်တဝဲ, တံၤကျိၣ်မဲာ်န့ၣ်နၤ ဒီးဘူၣ်သးမံလီၤဘှံးလီၤတီၤ အလိၤနာ်က့သ့ၣ်ကိၢ်ကိၢ်ဖးပာ်လီၤယ့ၤလီၤ တံၤကျိၣ်မဲာ်တဝဲ, တံၤကျိၣ်မဲာ်န့ၣ်နၤ တီၢ်လီၤဖဲတမံၤခီၣ်ထံးန့ၣ် မံသပ့ၤဘၣ်သးလီၤတဝဲ, တဘျီန့ၣ်နၤ မံဒုးတနီၣ်သူၣ်နီၣ်သးဘၣ် တံၤကျိၣ်မဲာ်န့ၣ်နီၤ နၢ်ဟူထီၣ်ဝဲလၢတဝီပူၤန့ၣ်နီၤ, မၤသးခီလီၤဖဲပကတဲမးနီၤ, တၢ်သွၣ်ခိၣ်ကတီၢ်ထံးတဘိတယံၤတဝဲ နုာ်လီၤတၢ်သွၣ်ခိၣ်တဘိအီၤသ့ၣ်တဖၣ်န့ၣ်, ကိးကၠိတၢ်န့ၣ်နီၤ, မ့ၢ်ဒၣ်ဖးကီၤလံၤလိဒီး ကျီၢ်ကစၢ်န့ၣ်တဝဲ, ဖါတံၢ်, ဖါတံၢ်နၤ, မ့မ့ၢ်ကျီၢ်ကစၢ်နၤဧၢ, ဒိၣ်ဖု, ဒိၣ်ဖုကျိၣ်မဲာ်နၤ, ပှၢ်တဘျီန့ၣ်နၤ ဒိၣ်ဖုကျိၣ်မဲာ်နီၢ်သးကယီကယီ ဟၢဝဲကိးယၤမုၢ်, ကွၢ်လီၤအလိၤန့ၣ်နၤ, ထီၣ်လုာ်ထီၣ်လါဒိၣ်ဒိၣ်ပသ့ၣ်ကဲဘၣ်တပဲၣ်တပဲၣ်နၤဧၢ, အစုမ့ၢ်ဂ့ၤအခီၣ်မ့ၢ်ဂ့ၤနီၤ, မၤသးချၢဃံမ့ၢ်ဂ့ၤတဝဲ, အိၣ်သးဝဲကွၢ်ဝဲညီအလိၤန့ၣ် အိၣ်တဘိတဘိတဝဲ ပှၢ်ထီၣ်သွံၣ်ကယီယီဒီးယ့ၢ်တဝဲ, တံၤကျိၣ်မဲာ်န့ၣ်နၤ ကွၢ်လီၤအလိၤဒီး တလီၤဆီတဘီသူၣ်ဒီးယ့ၢ်ဘၣ် ကွ့လ့ပာ်ကၠါပာ်ဒီးယ့ၢ်လီၤတဝဲ, ထိၣ်လီၤခိၣ်ဖဲ ပကတဲမးနီၤ ဝဲကိးတၢ်လီၤန့ၣ် ဒုးဖျီၣ်ဒိၣ်ဖု, က့ၤထီၣ်လံ, က့ၤထီၣ်လံနၤ, ဒီးနတၢ်ဘၣ်ဒိဖးနၤယါမုၢ်နၤ, ဘၣ်နီတမံၤဘၣ်နၤ, ကန့ၢ်ကျီၢ်တဒုနီၤ အဝဲဒၣ်ဒိၣ်ဖု, သးခံနၤ သးခံနၤ, အဝဲဒုးဘၣ်ဒီး, ဝံၤလံမ့ၢ်ဧါနၤ, ပှၤဝဲဒုးဝံၤလံ, လၢခံတမၤတၢ်ဝဲညီနီတဘျီလီၤဘၣ်, အဝဲတဲတမံၤဘၣ်တမံၤနၤ, သနာ်က့တချုးဝဲပျီန့ၢ်ဘၣ်န့ၣ်နီၤ, သးကဘၣ်ဟံးန့ၢ်တၢ်တမံၤတဝဲ, အ့ဟ့ၣ်နကဟံးန့ၢ်မနုၤလဲၣ်, ဟဲပိာ်သးခံလံတဝဲ တဘျီန့ၣ်ပိာ်ထီၣ်ဝဲတံၤကျိၣ်မဲာ်ခံန့ၣ်နီၤ, တံၤကျိၣ်မဲာ်လဲၤဝဲဃိၣ်တိၤဖိဖျၢၣ်န့ၣ်တဝဲ, အိၣ်တကုာ်လီၤ. တံၤကျိၣ်မဲာ်ဟံးန့ၢ်ဝဲဒီး ပကတဲမးနီၤ လၢၢ်ဖးဒိၣ်လီၤနၤ, စၢၤသဲဖးဝဲအိၣ်ခဲသ့ၣ်တဖၣ်မတၤလီၤန့ၣ်တဝဲ, ဝၢ်ကဒံဝၢ်ကဒါ ဝၢ်ကဒံဝၢ်ကဒါလီၤန့ၣ် ဖျါထီၣ်ဝဲလီၢ်ခီထူတဘ့ၣ်ဘီက့ၤတဝဲ, ထဲသိးစုညါသးန့ၣ်နၤ, ဝ့ၢ် ကျီၢ်ကစၢ်နၤန့ၣ် ကိးပူၤအီၣ်မးဒီးယ့ၢ်လီၤ. နသ့ၣ်ညါဖါတံၢ် အဝဲဒၣ်ပကတဲဘၣ်နီၤဒိၣ်ဖု, တၢ်မုၢ်ဃၢ်ဒုးအတၢ်လီၤ. အပူၤကွံာ်လၢညါန့ၣ်နီၤ တမျၢ်နုာ်လီၤသုတဝီဘျီဘျီဒီး တမျၢ်နုာ်လီၤတဝီပူၤဒုးသးနီၢ်ဆံးဒံး, လၢတမျၢ်နုာ်လီၤတဝီပူၤအစိၤလံ. အဃိန့ၣ်အိၣ်ဒီးသီခါမ့ၢ်နီၤ, သီခါတပၢ်ဒုးမ့ၢ်လဲၤဖဲန့ၣ်တဲတဘၣ်ဘၣ်. သီခါတပၢ်ဒုးမ့ၢ်ဘၣ်ဒီးမူလံဧါ, နမ့ၢ်အိၣ်ဒၣ်ဒုးတဲတဘၣ်ဘၣ်, တခါန့ၣ်တဘၣ်ဆဲးတဘၣ်ဘၣ်ကဲ, အဝဲဒၣ်န့ၢ်လီခီတဘ့ၣ်လံ, အဝဲတမၤတၢ်ဝဲညီလီၤဘၣ်ကဲ, ပှၤက့ၤလီၤတဝီဒီးတဝဲ တံၤပကတဲမးနီၤကျိၣ်မဲာ်န့ၣ်နီၤ တဲလိာ်သးဒီးဖိဒိၣ်ခွါနီၤ, ဖးကီၤလံၤလိဒီးကျီၢ်ကစၢ်န့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤ. တဘျီန့ၣ်ဒီး က့ၤလီၤတုၤဝဲဒၣ်လၢတဝီကတီၢ်ထံးလီၤန့ၣ်တဝဲ, ပှၤဖဲပကတဲမးနီၤ ဖါတံၢ်ငါဝဲဒၣ် တံၤကျိၣ်မဲာ်နီၤ အကျီၢ်တဒုန့ၣ် ဟံးန့ၢ်နၤဧၢ တဝီသးပှၢ်ဒီးအိၣ်ဒီးယံၤတဝဲ, ပှၤဒူဖိတဝီဖိန့ၣ် ဂီၢ်မုၢ်ဂီၢ်ပၤလီၤတဝဲ. ပှၤတဘျီန့ၣ်ဒီး တဝီသးပှၢ်ကွၢ်ထီၣ်ဝဲလၢမုၢ်ထီၣ်တခီန့ၣ်နၤ, အပှၤဒိၣ်ဖုတမှံၤလၢတဝီလၢ်ခီတဂၤဒုး မူနီၢ်မုၢ်လၢဃၢၤဝဲ, ဘၣ်ဒီးဒုးကန့ၢ်ကျီၢ်တဒုလီၤတံၢ်လံ, ပှၤဒုးဘၣ်ဒီးတၢ်သ့တၢ်ဘၣ်နၤဧၢ, ဘၣ်ဃးလၢအဟုၣ်အဂၤဒုးလီၤတူၢ်လီၤဆီအိၣ်ကျီကါကါဒီးနၤ. ပှၤတဝီသးပှၢ်န့ၣ်နၤ မၤသးဒီးလီၤကမၢကမၣ်နၤ ပတြၢၤဘၣ်ဝဲတံၤကျိၣ်မဲာ်ကယီယီဒီးယံၤတဝဲ. တံၤကျိၣ်မဲာ်န့ၣ်ဒီး က့ၤလီၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်, ပှၤဆၢဂ့ၤဆၢဝါအီၤနၤဧၢ, တဝီသးပှၢ်န့ၣ်နၤ ကွၢ်ဃီၤဝဲတံၤကျိၣ်မဲာ်န့ၣ်နၤ, အပှၤဒိၣ်ဖုဂီၤလၢဂ့ၤ ဂီၤလၢဂ့ၤဒိၣ်ဖု, မ့မ့ၢ်မ့ၢ်တဝီသးပှၢ်ဂီၤလၢဂ့ၤ, အပှၤဒိၣ်ဖုဧၢ ဝံသးစူၤနီၤ ခိၣ်တိကါနၤ မဟါတပာ်ဆံးဘၣ်နၤနီၤက့, ဆိကမိၣ်သးဒီးတၢ်လီၢ်တၢ်ကျဲတက့ၢ်န့ၣ် ကစၢ်ဆူၣ်မး တဘျီန့ၣ်နီၤ ပှၤလီၤကမၢကမၣ်လၢတံၤကျိၣ်မဲာ်နီၤအလိၤန့ၣ်နီၤ အိၣ်သးပှၤကွၢ်ဝဲလီၢ်နၤဧၢ, ထီၣ်အုၣ်လၢအုၣ်လါနၤ မၤသးဖျါတဒိၣ်ဘၣ်သးမးနီၤ. တ တဘျီန့ၣ်နၤ တဝီသးပှၢ်ကးဝဲဒီးဖျီဒိၣ်ဖု မနၤကကုၤလဲၤလိာ်နၤ, ပှၤတဲတဂ့ၤနၤဧၢ သးကၠိတဲသးထုးသးထိသးတဲသးအ့ၣ်သးကွၢ်သးဒဲဖဲန့ၣ်, ပှၤတဖျၢၣ်ဝဲလီၤကပၢၤညီလၢကဲးဝဲယံၣ်နၤ တဝီသးပှၢ်, ပှၤအဝဲဒုးလီၤတူၢ်လီၤဆီတခါ, နာ်က့သ့ၣ်ဒီးမၤတဘၣ်လီၤယံၣ်ဘၣ်နီၤ, အဝဲအံၤန့ၣ်နီၤ ဘၣ်ဃးလၢပှၤတဂၤန့ၣ်နၤ အနီၢ်ကီၢ်န့ၣ် ပူၤကွံာ်လၢညါန့ၣ်နီၤ အဝဲန့ၣ်မ့ၢ်တၢ်သီခါတကၢ်လီၤ. ဃိၣ်လီၢ်လံၤတကုာ်ကုာ်န့ၣ်ဒံးဧါ, ဒိၣ်ဖုဃိၣ်လီၢ်လံၤတကုာ်တကုာ်န့ၣ်ထံၣ်တၢ်တၢ်လီၤ. ဃိၣ်လီၢ်လံၤတကုာ်န့ၣ်နီၤ ဃိၣ်သးန့ၣ်မ့ၢ်ဒၣ်လီခီထူတဘ့ၣ်အံၤလီၤ. တံၤကျိၣ်မဲန့ၣ်ထုးထီၣ်ဝဲနၤဧၢ လီခီထူထဲသိးစုညါသးတဘ့ၣ်နၤ ပှၤဝဲဒူဖိတဝီသ့ၣ်တဖၣ်နၤ တုၤလၢထံၣ်ထီၣ်ဝဲလီခီထူတဘ့ၣ်န့ၣ်ဘျီန့ၣ်, ဝ့ၢ်ဒီးထူမုၢ်နၤဖါတံၢ်, ဘၣ်နီၤနီၤအၢဒီးဖျီဒိၣ်ဖုနၤအံၤ, ကဲဒိၣ်ထီၣ်လံ ကဲဒိၣ်ထီၣ်လံဒိၣ်ဖုတဝဲ, တဘျီန့ၣ်နီၤ ဘၣ်ဃးလၢတံၤကျိၣ်မဲန့ၣ်နီၤ တၢ်ထူးတၢ်တီၤန့ၣ် တသူၣ်လီသးကူယဲထဲန့ၣ်တဘၣ်, တဲထီၣ်က့ၤဝဲဒူဖိတဝီန့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ, ဘၣ်ဃးလၢတၢ်သ့ၣ်တဖၣ်အံၤအိၣ်ဒၣ်ဖဲသုတဝီတၢ်သွၣ်ခိၣ်လီၢ်လံၤလီၤ. သးအစံးပျ့ၤမ့ၢ်ဂ့ၤ တပျ့ၤဘၣ်မ့ၢ်ဂ့ၤနီၤ ဘၣ်ဃးလၢလီခီတဘ့ၣ်အံၤ, ဒ်သိးအကစၢ်နီၤ ပနၤကထူလီၤသးဒီးယၤမၢလီၤတံၢ်ဝဲန့ၣ်, ပကဆါအီၣ်က့ၤမတၤဒီး မၤဘူၣ်မၤဘါထီၣ်က့ၤ, သနာ်က့ဒီး ပကနီၤအီၣ်လိာ်သးတဝီခံဖျၢၣ်တဂၤတဝံၣ်တဝါနီၤ. ပှၤတဘျီန့ၣ်နီၤ မၤသးလၢကျီၢ်ကစၢ်တဂၤနၤ တဲထီၣ်က့ၤဝဲနၤ အပှၤဒိၣ်ဖုဧၢ, လီခီထူတဘ့ၣ်မးတကးဘၣ်နၤ နကွၢ်ကွၢ်လၢမုၢ်ထီၣ်တခီန့ၣ်, တၢ်သူသူအနၢၤဖးတရၣ်ဒုန့ၣ် ကတီၤပာ်သးတၢ်တဂီၢ်လံနီၤ. တံၤကျိၣ်မဲန့ၣ်နၤ တုၤလၢပကတဲမးနီၤ ကျီၢ်ကစၢ်န့ၣ်နီၤ တၢ်လံၣ်အီၤဘၣ်တဝဲ, တၢ်ဟ့ၣ်အီၤကျီၢ်တဒုဒီးတဒုလီၤတဝဲနီၤ. ပှၤတံၤကျိၣ်မဲန့ၣ်နၤ တဲထီၣ်ဝဲဒၣ်ဖိဒိၣ်ခွါဂီၤလံၤလိန့ၣ်, ဒီးဖျီဂီၤလံၤလိတံၤတဲ နလဲၤကွၢ်ကွၢ်ကျီၢ်ဒုန့ၣ်ဘျးဖိနၤ, ဖုလဲၤကွၢ်ဒ် မ့ၢ်ကဘှဲနၤယၤဖါတံၢ်တဲ, အကျီၢ်ဖးဘ့ၣ်ယါနမၢအီၣ်နၤ ကနးလီၤယံလီၤ. ပှၤတဘျီန့ၣ်နီၤ မၤသးလၢဂီၤလံၤလိနီၤ လဲၤဃီၤလၢကျီၢ်ဒုနၤဧၢ ဖုလဲၤဖုသူဝဲနၤ, ပှၤဒိၣ်တၢ်ဒိၣ်ကျီၢ်နီၤ, ကျီၢ်ဖးဘ့ၣ်နၤဧၢ ဒီးဖံးဒီးညၣ်ထီထီမီမီပှဲၤထုးလီၤယံလီၤတဝဲ. တဘျီန့ၣ် ပဘၣ်တဲလၢဖုန့ၣ်နီၤ ဘၣ်ဃးလၢကျီၢ်ကစၢ်န့ၣ်နၤ အဖိအမါနီၤ ဖီအီၣ်တ့ၤအီၣ်တၢ်လံ. တဘျီန့ၣ် တဝီသးပှၢ်ကျီၢ်ကစၢ်န့ၣ် တဝဲကဲဒိၣ်ဖု, မ့မ့ၢ်ဒ်န့ၣ်ဒီး အိၣ်ကဲသ့ဘၣ်မးနီၤ, မနၤကဒီးဒီးနၤနၤ နဘၣ်ကုာ်ဒီးတၢ်ဒုးနၤလီၤဘှံးလီၤတီၤလီၤယံၤ, ကဲ အဝဲဒီးက့ၤထီၣ်အိၣ်ဘှံးသးလၢဟံၣ်ပူၤတဃီပူၤနီၤ, အီထံအီနိနၤ. တဘျီန့ၣ်နီၤ တံၤကျိၣ်မဲနၤ က့ၤဒိးဆ့ၣ်နီၤနီၤ ဖဲကျီၢ်ကစၢ်ဟံၣ်ပူၤန့ၣ်နၤ အိၣ်ဘှံးအိၣ်သါဝဲတဖျါဖိနၤ. တဘျီန့ၣ် ဖီတ့ၤဝဲဒၣ်မ့ၢ်လီၤယံၤနီၤ, တဝီသးပှၢ်န့ၣ်နီၤ အမါန့ၣ်ဟဲကိးတဝဲ, ဒီးဖျီၣ်ဖုပှၢ် နဘၣ်လဲၤတၢ်မ့ၢ်ယၤဒီး က့ၤအီၣ်က့ၤမ့ၤအီၣ်က့ၤထံ ဒီးဖီတၢ်ဒီးမံလၢာ်လံနၤ. အပှၤအီၣ်ဆူၣ်ဘၣ်စၢၤဒီးသးဒ်သးဖိန့ၣ်, ပှၤမုၣ်ပှၢ် သးကအီၣ်မ့ၤဒီးတံၤကျိၣ်မဲတဂၤတဘျးဖိ ပှၤမၤသးပကတဲမးနီၤ နၤအီၣ်ဝဲတံၤကျိၣ်မဲ ပာ်လံာ်ပာ်ကဲပာ်ဒိၣ်ဝဲဒ်သိးပကတဲမးနီၤ ပှၤကညီလၢမၤနၢၤက့ၤဝဲတၢ်တဂ့ၤတဝါတဂၤလီၤ. တံၤကျိၣ်မဲန့ၣ်နီၢ်ကီၢ်န့ၣ် တၢ်ဂ့ၤတၢ်ဝါတအိၣ်ဘၣ် တၢ်ဟ့ၣ်သးအီၤစုတိၤခီၣ်တိၤဟဲန့ၣ်ဒ်န့ၣ်, အကစၢ်ဒုးတၢ်သ့တၢ်ဘၣ်လီၤဆီဒုးအိၣ်တၢ်တၢ်လီၤမးနီၤ ဆိကမိၣ်န့ၣ်, ဒ်သိးတၢ်တတဲဖျါဝဲဘၣ်တဝဲ. တဘျီန့ၣ်နီၤ ဟံၣ်ကစၢ်န့ၣ် ဖီမ့ၤဖီထံမတၤမံလီၤဒီး အီၣ်သကိးဝဲမ့ၤဖိထံဖိတဝဲ. တဘျီနၤ တံၤကျိၣ်မဲတဲဝဲကဲ အဝဲဒီးတနံၤညါလီၤဘှံးလီၤတီၤလီၤယံၤနၤဧၢ ဒိၣ်ဖု, ကဘၣ်မံအိၣ်ဘှံးအိၣ်သါဖဲနတဝီအံၤနီတနၤဒီး ဖဲနဟံၣ်နဃီအံၤ, နာ်က့ခဲမုၢ်ဆ့ၣ်ဒုးဘၣ်သ့ၣ်သ့ၣ်န့ၣ် ဂီၤဂီၤနီၤ ပက့ၤလီၤလၢကစၢ်ဒူကစၢ်တဝီလီၤနီၤ. ပှၤတဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ဟူထီၣ်သီၣ်ဝံသဲကလၤနီၤ, တံၤကျိၣ်မဲန့ၣ် ဖိဒိၣ်ခွါန့ၣ် န့ၢ်ဝဲလီခီထူတဘ့ၣ်န့ၣ်နီၤ, ပှၤမ့ၢ်ဘၣ်တဲအလုၢ်အပှ့ၤဒုးအကၠီၤကအိၣ်ညီတဘျုးပီၢ်ယံၤနီၤ, သနာ်က့န့ၣ်တဲဝဲ, နၢ်ဟူထီၣ်လၢဒိၣ်ဖုတဂၤခံဂၤနၢ်ကုပူၤတဝဲ. ဒိၣ်ဖုတဂၤခံဂၤန့ၣ်နီၤ တၢ်ကူၣ်တၢ်ဖးလၢတံၤကျိၣ်မဲဖီခိၣ်ဒုးဒ်လဲၣ်ဒုးတဲတဘၣ်ဘၣ် သူၣ်သးတဘျၢလၢၤဘၣ်နီၤ, အသးနာ်က့သ့ၣ်တကဆှီလၢၤဘၣ်, သူၣ်လီသးကွံဝဲနီၤ ဘၣ်ဃးလၢတံၤကျိၣ်မဲနီၤ လီခီထူတဘ့ၣ်န့ၣ်လံတဝဲ. တဘျီန့ၣ်နီၤ ဆ့ၣ်နီၤအီသံးသၢဂၤန့ၣ်နၤဧၢ, မၤသးအိၣ်လၢတဝီဃၢၤနီၤ စ့ ပကတဲမးနီၤ တဘ့ၣ်ခံဘ့ၣ်ဝၢ်ခီန့ၣ်, အိၣ်ဒၣ်န့ၣ်တဘိဒီး ပှၤဒူဖိတဝီဖိဒီးယ့ၢ်ဘၣ်တဝဲ, အိၣ်ဒၣ်န့ၣ်လီၤဆီဒီးယ့ၢ်, တၢ်ဆၢကတီၢ်ဖဲန့ၣ်နီၤ ဟံၣ်ဃီကပိာ်ပာ်ဒၣ်သ့ၣ်ဒိၣ်ဝၣ်ပှၢ်အိၣ်လီၤ. မၤကဒါလၢစံာ်လီၢ်ဝၢ်ခီတပၤဒုးလိၣ်တဲဝဲလဲၣ်နီၤ, ဒ်သိးသ့ၣ်ဒိၣ်ဝၣ်ပှၢ်ဒုးနၤ ဘၢၣ်စၢၤအိၣ်တစဲးအိၣ်ဒီးယ့ၢ်တဝဲ. ပှၤအီထီၣ်သ့ၣ်ဃဲ ဃဲဃဲဃဲနၤ, အါ ပှၤဒိၣ်ဖု, နဆိကမိၣ်ဆိကမးဒ်လဲၣ်နၤအံၤ, ဘၣ်ဃးလၢနၢ်ဟူပှၤတမှံၤနၤ ဒိၣ်ဖုအသီတဂၤ, အဝဲလဲၤဂဲၤဝဲဒၣ်တၢ်သွၣ်ခိၣ်လီၢ်လံၤန့ၣ်နၤဧၢ အိၣ်ဒီးကစၢ်နၤ, ပှၤပသၢဂၤအံၤမးဒီးပျံၤပဖုးတၢ်နၤဧၢ, အဝဲန့ၢ်ဝဲဒၣ်လီခီထူတဘ့ၣ်န့ၣ်, နၢ်ဟူနၤဧၢ အံၤဒိၣ်မုၢ်ပှၢ်နၤ, တဟါညါဟဲက့ၤတဲသးမးနီၤ ဘၣ်သ့ၣ်သ့ၣ်န့ၣ်နၤဧၢ ခဲမုၢ်ဆ့ၣ်ဂီၤခီန့ၣ်, အဝဲသ့ၣ်န့ၣ်က့ၤလီၤဝဲဒၣ်လၢအကစၢ်ဒူကစၢ်တဝီလီၤ. ကျီၢ်တဒုဒီးလီခီထူတဘ့ၣ်, သနာ်က့န့ၣ် တမ့ၢ်လၢနီၢ်ဒိၣ်နီၢ်ထီထဲတဘၣ် အဖိဒိၣ်ခွါဂၤမးဃဲၤပဲာ်လီၤနၤ. အဝဲန့ၣ်ဆိကမိၣ်ဆိကမးဒ်လဲၣ်နၤ ခဲမုၢ်ဆ့ၣ်ဒုး ကနၣ်ဖဲမုၢ်ဝါထီၣ်ထံၣ်လီၤခီၣ်ထံးကယီကယီလဲၤအိၣ်ခိးတၢ်လၢတဝီဘၢၣ်စၢၤန့ၣ်ဧါဒီး ပတဝီခံဘျီၣ်ဘၢၣ်စၢၤနီၤ ပှၢ်ဖိတဘ့ၣ်န့ၣ် အဝဲန့ၣ်နၤ ကွၢ်ကျဲၤန့ၣ်ပြဲကျါနၤ လီခီထူတဘ့ၣ် ဒီးကျီၢ်တဒုဒု ယဆိကမိၣ်တဘၣ်ဒီး မၤသးဒ်လဲၣ်နၤဒိၣ်ဖု ပှၢ်ဒိၣ်ဖုခံဂၤနၤဧၢ မၤသးမူၤထီၣ်ဖိရ့ ဖိရ့နၤ ကနၣ်ဝဲလိၤညါထီၣ်ယ့ၣ်တဝဲ ပှၤသီၣ်ဒိၣ်ဒိၣ်တဂ့ၤ သီၣ်ဒိၣ်ဒိၣ်တဂ့ၤ ပဟံၣ်ဖိဃီသၢဖျၢၣ်ဘိးသးလီၤ ခဲကီးဖိပမါကနၣ်ဟူဒီးကတဲပျးဝဲဒူဖိတဝီဖိဒီး ကဲဒိၣ်ဖု အဝဲဒ်သိးပဒိၣ်ဖုတဲဒုးဘၣ်ဒီးလိၤညါလံနၤ သးကနၣ်ဒုးဘၣ်ဒီးသးနၢ်ထူၣ်လိၤလံ လၢနၤမ့ၢ်နဆိကမိၣ်ဒ်လဲၣ်ဒိၣ်ဖု ဘၣ်ဒီးဒုးသးကနၣ်ဒုးလိၤညါနၤအီၤနၤ လီခီထူတဘ့ၣ်န့ၣ် အကၠီၤတဘျုးပီၢ်ဒုး ဆိကမိၣ်ဒုးမၤသံအီၣ်သံကၠီၤဒိၣ်ဖုဧၢတဝဲ ပှၢ်တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤဧၢ မူၤဒီးဖိရ့ဖိရ့နၤဧၢ တၢ်ပှၤကညီလၢညါနီၤ ဃုကျိၣ်ဃုစ့နီၤ ဃုတၢ်ထူးတၢ်တီၤဃံးကၤလီၤယ့ၣ်တဝဲ တဘျီန့ၣ်နီၤ မၤသးနၤ တဲလိာ်သးဘၣ်နၢ်ဘၣ်နၢ်နၤ တုၤလၢမုၢ်ဆ့ၣ်ဝါထီၣ်နီၤ ပံလ့ပံလ့န့ၣ် ပာ်သးကျိခိးဝဲဒၣ်ဒီး တံကျိၣ်မဲာ်ခိၣ်ဒီးအဖိဒိၣ်ခွါခိၣ်လီၤတဝဲ အီၣ်မ့ၤအီထံမတၤဝံၤနီၤ တသီၣ်သဲဝဲနၤဧၢတဝဲ ဟံၣ်ဘိသးဒ်နၤ တီၢ်ပြါသးလၢတဂၤကၢအံၤကၢဃီန့ၣ် မံဝဲန့ၣ်လီၤနီၤ ပှၤလၢတံကျိၣ်မဲာ်န့ၣ်နီၤ တုၤလၢမုၢ်ဆ့ၣ်ဝါထီၣ်မူနီၢ်နၤ ပျၢ်မဲာ်ပျၢ်နါနီၤ ဒုးအီၣ်ဝဲဒၣ်ကျီၢ်ဆၣ်မတၤဝံၤ အီၣ်မ့ၤအီထံဘျီန့ၣ် တဝီသူၣ်က့သးပှၢ်နီၤ ဒီးကျီၢ်ကစၢ်န့ၣ် စံးဘျုးစံးဖှိၣ်ဒီးယ့ၣ်တဝဲ တဘျီန့ၣ်နီၤ မူထီၣ်ဝဲဒၣ်ကျီၢ်တဒုန့ၣ်တဝဲ ဒီးဖိဒိၣ်ခွါခံဂၤန့ၣ်နီၤ ထိလီၤခိၣ်ဘျီန့ၣ် က့ၤလီၤဝဲလၢကစၢ်တဝီလီၤတဝဲ တဘျီန့ၣ်နၤ ဖျိးလီၤ တဲဝဲနၤ က့ၤ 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 ပှၢ်လီၤဝဲကျဲတဝးနၤဧၢ နပှၢ်ဖိဒိၣ် ဒ်လဲၣ်ဃီလဲၣ်ဒၣ်အံၤ ဒိၣ်ထီၣ်သီဒီး ဃၢမးတဘၢဘၢအံၤ ကျီၢ်မးန့ၣ် အခီၣ်လွံၢ်ခီန့ၣ် ဟးတလီၤဘှံးနၤ လၢနၤတဂၤနၤ ဟးလီၤဘှံးယါလဲၣ် ပှၢ်ဖါတံၢ်အိၣ်ဃီၤကၠိနၤဧၢ ထီၣ်တၢ်လူၢ်တလူၢ်လီၤဂာ် ခီၣ်ကမဲာ်လီၤဖျုယီယီယီနၤ တဘျီန့ၣ်နီၤ ဆ့ၣ်နီၤအိၣ်ဘှံးသးဝဲဃဲဃဲနၤ ဒီဖိဒိၣ်ဖါတံၢ်ယါနၤ ဖုလဲၤဝဲတကျီၢ်သူသူဖးဒိၣ်ဒုန့ၣ်နၤ တဘျီန့ၣ်နီၤ တံကျိၣ်မဲာ်န့ၣ် ဘၢၣ်လီၤဝဲဒီးထၢၣ်ကညီနီၤ ဃးယုၢ်တဖျၢၣ် ထူအီၣ်ဝဲဒီးမီၤထူန့ၣ်နၤ တဘျီန့ၣ်နီၤ နဲၣ်ဃီၤကၠိဝဲဒၣ်ဖိဒိၣ်ခွါန့ၣ်ကဲ အီၣ်မီၤထူယၤအံၤ ဖါတံၢ်တဲ အီၣ်ကွၢ်တဖ့ခံဖ့နၤ ဆူထီၣ်နၤ ပှၢ်ဖါတံၢ် နဟဲဝံအီၣ်မီၤထူဒီးတဲယၤလဲၣ်နၤ မနၤဂၤနၤဧၢ အိၣ်ခိးကနၣ်ဟုၣ်နလဲၤထီၣ်ဖဲတၢ်သီၣ်ခိၣ်လီၢ်လံၤန့ၣ် အဲၣ်ဒိးအီၣ်မီၤထူတကဲလၢၤဘၣ်လံ တဝီသးပှၢ်မါတဂၤဒီး သးသံကွၢ်သံ တဝီသးပှၢ်မ့ၢ်လဲၤဒိၣ်ဖုဖဲ ဟ့ၣ်နၤကျီၢ်တဂၤန့ၣ် အကစၢ်န့ၣ်နၤဧၢ သံကွၢ်သံဒိးထီၣ်ဒီး တအီၣ်မီၤထူမီၤခွါလီၤနၤ ယုၢ်ခိသူၣ်ထူၣ်ဝဲထံတဘျုးကွံာ်လံ ဘၣ်ပိာ်ဒီးယလီၤ တဘျီန့ၣ်နီၤ ဘၣ်ဃးလၢဖိသၣ်ဖိနီၤ ဖးကီၤလံၤန့ၣ်နီၤ ကီၤလံၤလိၤန့ၣ်ဝဲ အီၣ်ဝဲမီၤထူမီၤခွါတဖျဲၣ်ဖိနၤဧၢ ဆူထီၣ်လီၤယံၤတဝဲ ပှၢ်ဖါတံၢ် နတၢ်အံၤမ့ၢ်ကီး နမ့ၢ်ဟ့ၣ်လၢကျဲဒုး ခဲဒုး ပက့ၤအိၣ်ဘှံးလၢညါတကုာ်မးချုးဒၣ်အီၤနၤ ကဲ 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 က့ၤအီၣ်စီၤလၢကျဲအီၤ တဘျီန့ၣ်နီၤ ဘၣ်ဃးလၢတံကျိၣ်မဲာ်န့ၣ် မူထီၣ်ဝဲနီၤ ကျီၢ်ဒုန့ၣ် က့ၤလီၤဝဲန့ၣ်လီၤတဝဲ က့ၤလီၤဝဲတကုာ်လီၤနၤ တဘျီန့ၣ်နၤဧၢ ကွၢ်ကၠိဝဲလၢအယံၤနီၤ ပှၤဆ့ၣ်နီၤသၢဂၤနီၤ ပှၤဆ့ၣ်နီၤသၢဂၤန့ၣ်နီၤ မၤသးဒ်သိးကလဲၤဖံးလဲၤမၤ တမ့ၢ်လဲၤဖံးလဲၤမၤဘၣ် ပိာ်ပာ်မၤသးကလဲၤကျီသ့ၣ်ကျီဝၣ်တဝဲ မၤသးဒ်သိးခးချံအပၢ်တဂၤနီၤ လၢဝဲဂၤန့ၣ် ထုးထီၣ်ပာ်ထဲကူလံတဝဲ မၤသးလၢဝဲခံဂၤနၤ ဖီၣ်လီၤယီၢ်ဒ်လိာ်ဒီးဃဲတဝဲ တသီၣ်တသဲဘၣ်နၤဧၢ ကွၢ်လိာ်သးယၢ်ခီယၢ်ခီနၤ တံ ပကတဲမးနီၤ ကျိၣ်မဲာ်န့ၣ် ဆိကမိၣ်ဝဲဒီးတဝီဖဲ ပကတဲမးနီၤ အဝဲလဲၤထီၣ်ဝဲတၢ်သီၣ်ခိၣ်လီၢ်လံၤမ့ၢ်တဝီလီၤနီၤ လီၤတူၢ်လီၤဆီအိၣ်နီတမံၤဘၣ် တၢ်ဝဲအိၣ်ဒၣ်န့ၣ် ဘၣ်ကျဲလီၤနီၤ က့ၤလီၤဖဲကျဲပူၤန့ၣ်တဝဲ က့ၤလီၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် တံကျိၣ်မဲာ်န့ၣ်နၤဧၢ ကွၢ်ဃီၤပှၤသ့ၣ်တဖၣ်အံၤ အမဲာ်အနါန့ၣ်နီၤ လီၤဆီဘၣ်အီၤတဝဲ တံကျိၣ်မဲာ်န့ၣ် တၢ်လဲၤခီဖျိအါလံမ့ၢ်နီၤ ပှၤကညီန့ၣ် အိၣ်ထီၣ်အိၣ်လီၤနီၤ ဆၢထၢၣ်မ့ၢ်ဂ့ၤ ဆ့ၣ်နီၤမ့ၢ်ဂ့ၤ လဲၤတၢ်က့ၤတၢ်မ့ၢ်ဂ့ၤနီၤ ကွၢ်ဝဲသးမဲာ်သၣ်န့ၣ် လီၤတူၢ်လီၤဆီလီၤတဝဲ တဘျီန့ၣ်နီၤ ခွဲးတံၢ်ဝဲဖိဒိၣ်ခွါယီၢ်ဒ့ထံၣ်နၤဧၢ ပလီၢ်သးအီၤ ဟ့ၣ်ဝဲဒၣ်အဆဲးန့ၣ်မ့ၢ်နီၤ နာ်က့သ့ၣ်န့ၣ် တံကျိၣ်မဲာ်န့ၣ် တဲဒၣ်ဝဲသ့ၣ်မုာ်မုာ်လီၤ ဒီးဖျီၣ်ဒိၣ်ဖုသုတၢ်အံၤ မၤယဲလဲၣ်အံၤ အိၣ်ဘှံးအိၣ်သါဒီး မၤယဲအီၤယဲလဲၣ်ဒိၣ်ဖု တဘျီန့ၣ်နီၤ တံကျိၣ်မဲာ်နၤ က့ၤလီၤဝဲနၤ တလၢထီၣ်ဝဲသ့ၣ်တကုာ်လီၤန့ၣ် တံကျိၣ်မဲာ်န့ၣ်နၤဧၢ တၢ်ပလီၢ်သးအိၣ်ထီဘိလီၤတဝဲ လၢဃၣ်လီၤလီၢ်ခံလီၤန့ၣ် နဝ့ၢ် ထုးထီၣ်ယီၢ်ဒ့ဒိၣ်ဒီးဃဲၤန့ၣ် လူၤကျီဝဲဒၣ်နီၤ တံကျိၣ်မဲာ်န့ၣ်ဖိဒိၣ်ခွါတဝဲ ကဲဖိဒိၣ်ဧၢ ကအံၣ်လီၤဖဲကျဲဝံၤနီၤ ဖါတံၢ်ကတြီဆၢတဂၤလီၤတဝဲ ပှၢ်တဘျီန့ၣ်နီၤ ဘၣ်ဃးလၢဖးကီးလံၤလိတဂၤန့ၣ် ကွၢ်လီၤကျဲဝံၤန့ၣ် ကအံၣ်လီၤတဝဲ ကျီၢ်တဒုနာ်က့သ့ၣ်န့ၣ် နတစံးထီၣ်ယံၤဘၣ် နအိၣ်ဖဲလီၤ တဝဲအပျံၤဘၣ်ကွၢ်ပယၤသးသ့ၣ်ဒံဝၣ်ဒံဖဲန့ၣ် ဘၣ်ဒီးကစံၣ်နာ်က့သ့ၣ်စံၣ်တန့ၢ်ဘၣ်နၤ ကဲထီၣ်သးဒ်လဲၣ်တဲဘၣ်ဝဲ တံကျိၣ်မဲာ်လၢလီၢ်ခံန့ၣ်နီၤ ဖိသၣ်ဝါကအံၣ်လီၤတဝဲ ဖးကီးလံၤလိန့ၣ် ကီၤလံၤလိန့ၣ်နၤဧၢ, က့ဒီးက့, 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 က့ဒီးက့နၤဧၢ, နပှၤတဘျီန့ၣ် လီၤဃံၤလီၤဃိနၤဧၢ, ဒီးခီဘၣ်တိၢ်ခီမ့ၢ်ပိာ်အဒုတဲတဘၣ်အီၤတဝဲ, ပှၤမၤသးလၢမုၢ်ထူၣ်ထီၣ်ယ့ၤတဝဲ, က့ၤလီၤစံၣ်တုၤဝဲဒၣ်လၢတဝီန့ၣ်နၤ, ပှၤကသါဒုးမၤသးနၤ တဘၣ်နးဒ့ခံဖိတဒိၣ်လီၤဘၣ်နၤဧၢ, ပှၤသံကွၢ်သံတအီၣ်န့ၣ်နၤဧၢ, ဒီးဘျီ ဖိဒိၣ်ခွါကီၤလံၤလိ စံၣ်ပြၢဒီး ပကတဲမးနီၤ ဖါတံၢ်အဝဲဒၣ်အကျိၣ်အမဲာ်ဒုးမ့ၢ်ဝဲလဲၣ်, ပှၤတသီတသဲဘၣ်နၤဧၢ, က့ၤလီၤစံၣ်ဘျီဃီလၢတဝီသးပှၢ်ဟံၣ်န့ၣ်ဝဲ, က့ၤလီၤစံၣ်တုၤဝဲလၢတဝီသးပှၢ်ဟံၣ်လီၤန့ၣ်နီၤ, ပှၤ တဝီသးပှၢ်န့ၣ် ဂဲၤထၢၣ်မးရီၤနၤ အ့ၣ်ဒီးဖိသၣ်ဖိတဂၤဒ်လဲၣ်ဃီလဲၣ်, စံၣ်ဒီးလီၤဂာ်ဂုၤကသါနၤဧၢ, ဒီးကလီၤဃီလီၤ, ဒီးဘျီကီၤလံၤလိ ဒီးနဟဲက့ၤစံၣ်မးဒီးကသါဃိကသါဃဲနၤဧၢ, ဒီးလီၤဘှံးလီၤတီၤဒီးဘၣ်မံၤမံၤဒီး, အပှၤဖါတံၢ်ဧၢ, ကအိၣ်ဘှံးအိၣ်သါတစဲးဖိ, အိၣ်ခိးနီၤဖါတံၢ်, ဖါတံၢ်ဧၢ မၤထံတကွံာ် ဖါတံၢ်မၤထံတကွံာ်, ဒီးကဲထီၣ်သးလံလဲၣ်နၤ, အၢယၤအၢယၤ ဖါတံၢ်ကဘျၢနၤ ဖါတံၢ်ကဘျၢနၤတဝဲ, တဘျီန့ၣ်နီၤ တဝီသးပှၢ်န့ၣ်နၤ အုထီၣ်ဝဲနီၤ တပၢၤဟီၣ်ခိၣ်နၤ ပှၤပာ်ထံဒဲးနုၢ်သ့ၣ်တဖၣ်နၤ ဘျၢန့ၣ်လၢတဃီသၣ်ကူဘျီန့ၣ်နီၤ, ပှၤအိၣ်ဘှံးတဖျဲးဖိနၤဧၢ, ဖါတံၢ်န့ၢ်ကၠီယၤဒ်သးဝီလံတဝဲ, အိၣ်မၤထံန့ၣ် ကြီ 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 ကြီနၤ, ဒီးဘၣ်မနုၤလဲၣ်နၤ, ဖါတံၢ်, လူၢ်လူၢ်တဝီခိၣ်ထီၣ် ပၢၤတဝီခံဖျၢၣ်, ဘၢၣ်စၢၤန့ၣ်, ဟဲက့ၤလၢကျဲန့ၣ်နၤ, ပှၤလူၤကျီဝဲတံကျိၣ်မဲာ်သၢဂၤဒီးဃဲ, ကဲထီၣ်သးဒ်လဲၣ်တဲတဘၣ်ဘၣ်, လဲၤထီၣ်မၤစၢၤဘျးဖိ ကမ့ၢ်ဧါဒီး, မ့ၢ်မ့ၢ်မ့ၢ် လဲၤထီၣ်ခါအံၤ, ပှၤသးမၤတပ့ၢ်လီၤဖါတံၢ်ဧၢ လီၤဘှံးလၢာ်လံ, အၢယၤအၢယၤ, ပှၤတဘျီန့ၣ်နၤ တဝီသးပှၢ်နၤ တဲကဲမုၢ်ပှၢ်နဲၣ်ကၠိန့ၣ်ယၤနးဖးထီမ့ၢ်ဒ်နၤ, ပှၤတဘျီန့ၣ်နီၤ ပှၤတဝီသးပှၢ်န့ၣ်နီၤ လီၢ်မံန့ၣ် ကတီၤပှၤနးဖးထီတမ့ၢ်ဒီးယ့ၤနီၤ ပှၤကညီလၢညါနၤ တၢ်ကတီၤအိၣ်လီၤတဝဲ, န့ၣ်လီၤနၤ နးဘုလၢဖးထီဘ့ၣ်ဝံထီၣ်ဝဲချၢဃံန့ၣ် နၤလူၤကိးပသူဝဲလံနၤဧၢ, ဟ့ ထီၣ်လီၤထီၣ်လီၤ တိစၢၤမၤစၢၤဘျးဖိ, တိစၢၤမၤစၢၤဘျးဖိနၤ, ဝံၤဒီးပှၤညိလီၤကျီကျီကျါကျါဒီး ဖျီတဝီသးပှၢ် ဟ့ ပှၤလူၤကျီဝဲတံ အဝဲဒၣ်ဒီး တံကျိၣ်မဲာ်ဒီးဃဲတဝဲ, ပှၤတဘျီနီၤ တုၤလၢနၢ်ဟူထီၣ်ဝဲပှၤမၤတံကျိၣ်မဲာ်န့ၣ်န့ၣ်နီၤ တံကျိၣ်မဲာ်န့ၣ် ပှၤအဲၣ်ဝဲတဝီဒီဖျၢၣ်လီၤတဝဲ ညိလီၤမၤဟံၣ်ပူၤန့ၣ် ကျီကျီကျါကျါ ကျီကျီကျါကျါနၤဧၢ, ဒီးကၠီထီၣ်တီပျိၢ်လီၤအိၣ်နီၤနီၤ, ကၠီထီၣ်ဒီးဃဲဒီးကွၢ်နၤဧၢ, လဲၤထီၣ်စံၣ်မး တီ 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 တီ, လဲၤထီၣ်စံၣ်ဝဲတဖျဲးဖိနၤဧၢ, တဘျီန့ၣ်နၤ, မၤသးအိၣ်ဒီးထံမိၢ်တြိနီၤ, ဒ်သိးပှၤကညီလ့ၣ်ထီၣ်လ့ၣ်လိၤတဝီတဖျၢၣ်ဖျၢၣ်ဘၢၣ်စၢၤန့ၣ် တ့ထီၣ်ဝဲဒ်သိးထံအီလီၢ်အိၣ်ဒီးက့ၤ, ကျီန့ၢ်ဝဲဝၣ်ဒီးမၤဝဲခံက့နီၤ တ့ထီၣ်ဝဲဒ်သိးထံအီလီၢ်ဒ်န့ၣ်ဝဲ, ထံခွးသ့ၣ်တဖၣ်ဒီးပှၤတ့ထီၣ်ဝဲဒ်သိးဝၣ်မီလီၤမးနီၤ တဘျီန့ၣ်နၤ, တုၤလၢလဲၤထီၣ်ဝဲအဂၤ 10 ဘျဲၣ်ဘျဲၣ်ဒီးက့ၤနီၤ, ပှၤတၢ်စုကဝဲၤဒုးပၢ်ကိးဂၤဒဲးလီၤတဝဲ, ကွၢ်ဃီၤဝဲနၤ ထံၣ်ဝဲပကတဲမးနီၤ ဘၣ်ဃးလၢတံ, ပကတဲမးနီၤ ကျိၣ်မဲာ်တဝဲ, တံကျိၣ်မဲာ်န့ၣ်နၤဧၢ, ဘၣ်ဝဲဒၣ်ဖဲခီၣ်ကံဒုၣ်တထံၣ်တဝဲ, ဘၣ်ဝဲဒၣ်ဖဲအစုဒ့ကီးတထံၣ်, ဒီးခီၣ်ကံဒုၣ်လၢအစံၣ်ဖးန့ၣ်နီၤ, လီၤလဲၤဖျါတုၤလၢအဃံန့ၣ် နဘိဘ့ထီၣ်ဝဲဒၣ်ထဲကူက့ၤတဝဲ, ပှ့ၤတဘျီန့ၣ်နၤ တဝီသးပှၢ်န့ၣ်နၤဧၢ, တုၤလၢထံၣ်ထီၣ်ဝဲတံကျိၣ်မဲာ်ကဲထီၣ်သးဒ်န့ၣ်တဝဲ, ဝ့ဒီပုၢ် ဝ့ဒီပုၢ်, လီၤဂာ်တဝီသးပှၢ်ကလုၢ်လဲၣ်, ဝ့ဒီပုၢ် အိၣ်ဖဲထံအီလီၢ်အံၤဧါ, ကဲထီၣ်သးဒ်လဲၣ်, ပှၤတဲတဘၣ်ဝဲဒိၣ်ဖု လ့ၣ်သွံၣ်လီၤပှီၤယုာ်လၢာ်လံ, ပှၤတဘျီနီၤ လဲၤထီၣ်တဖိမၤစၢၤဝဲတံကျိၣ်မဲာ်လီၤန့ၣ်နီၤ သံကွၢ်သံဒိးတံကျိၣ်မဲာ်လီၤနၤ, ပှၤတံကျိၣ်မဲာ်တဲဝဲသုလိၣ်ဟဲဘၣ်နီၤ တၢ်လၢပမၤဂ့ၤတၢ်ဂ့ၤတၢ်ဝါဒီးတၢ်ထံၣ်တၢ်တီကစၢ်ကွၢ်လၢ်ပှၤလီၤနီၤ, နအိၣ်ခိးသံၣ်အိၣ်ခိးပှၢ် အိၣ်ခိးသံၣ်အိၣ်ခိးဝၣ်န့ၣ် ကွၢ်လၢ်ပှၤလီၤ ဒီးဒိၣ်ဖုန့ၣ်ဒ်လဲၣ်ဃီလဲၣ် ပှၤသၢဂၤန့ၣ်နၤ လူၤကျီနၤဒီးဃဲၤမ့ၢ်ယၤဒီး, ဖိဒိၣ်ခွါဖးကီၤလံၤလိက့ၤလီၤတဝီပူၤန့ၣ်နၤဧၢ ကသးဃိကသးဃဲၤကသးတဘၣ်လီၤဘၣ်ပှၤတဂၤန့ၣ်, ယဟ့ၣ်အီၤကျီၢ်တဒုန့ၣ်လံမးနီၤ, မၤသးလၢအကျါတဂၤန့ၣ်နီၤ ဘၣ်ဒိနးတစဲးဖိ သးတအဲၣ်ဒိးမၤသံဝဲသ့ၣ်ဘၣ်မးနီၤ, ကျီယၤဒီးဃဲၤန့ၣ်ဘၣ်ဆိနီၤ ဂ့ၤလၢယတၢ်ပလီၢ်အိၣ်လီၤ ယတၢ်ပလီၢ်မ့ၢ်တအိၣ်ဒီးကျီယကိာ်ဘိဒုးတဲနၤတဝီသးပှၢ် အဝဲအံၤတဲအီၤမးနီၤ သနာ်က့နၤ ဂုာ်ကျဲးစၢးနီၤ မၤယၤလိာ်နာ်က့သ့ၣ်န့ၣ် မၤဝဲတန့ၢ်ဘၣ်. ယဂုာ်ကျဲးစၢးမၤလၢလိာ်န့ၣ် ယန့ၢ်အဃဲၤလီၤမးနီၤ ယကျီဘၣ်ယထိဘၣ်ဒိဖးနးယါသၢဂၤန့ၣ် ယတဲအီၤမးကဲ အဝဲမၤတဘၣ်ဘၣ်မးနီၤ. နသုလီၢ်ကီၢ်အံၤတၢ်ထူးတၢ်တီၤခါအံၤ ဟ့ၣ်နသုသ့ဘၣ် တၢ်တခါအံၤ ဘၣ်မနုၤဃိလဲၣ် အိၣ်ဒီးကစူၤကစၢ်နီၤ လၢပျုၤတကထၢထီၣ်က့ၤ သးကဘၣ်ဆါဒီးကဘၣ်မၤဂ့ၤမၤဝါမၤဘူၣ်မၤဘါအီၣ်ဒီးက့ၤ နမ့ၢ်လီၢ်ကီၢ်ယတၢ်န့ၣ် ဟ့ၣ်သုကျီၢ်ဒုမးနီၤ. သုသၢဂၤန့ၣ်က့ၤမၤသံအီၣ်ဒီးအီၣ်က့ၤဝံၤလီၤ တဘၣ်နီတမံၤဘၣ် သးလီၢ်ကီၢ်မးနီၤ. ဘါထီၣ်ယၤကသ့မးနီၤ ယလီၤတဝီသးပှၢ် သနာ်က့ဒီး ယဟ့ၣ်လီၤကျီၢ်တဒုန့ၣ်နီၤ ကျီၢ်ဒုန့ၣ်ဖးဒိၣ်ဝဲညါ တံကျိၣ်မဲာ်န့ၣ်ဒီး စ့ပၠးဝဲတတီၤ တတီၤတတီၤနၤ, ပှၢ်တဘျီန့ၣ်နၤဧၢ ဘၣ်ဃးလၢပကတဲဝဲနီၤ ဖးကီၤလံၤလီၤန့ၣ် ပၢလီၤလံနၤ, ဝ့ၢ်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 တဝီသးပှၢ်, ဒီးဖျီၣ်ဒီဒူၣ်ဒီထၢနၤ, တံကျိၣ်မဲာ်ကဲထီၣ်သးဒ်လဲၣ်နၤ, အါ ကးထံကးကိၢ်တၢ်တဂ့ၤ ဖိဒံဖိသၣ်ဟဲထီၣ်ကွၢ်ကွၢ်တဘျီဖိ ပှၢ်တဘျီန့ၣ်နီၤ ပှၤပျဲန့ၢ်ဝဲနီၤ ဖးကီၤလံၤလီၤကျဲလီၤန့ၣ် ထံၣ်ဝဲတံကျိၣ်မဲာ်န့ၣ် နၤ စုဘၣ်ဒီးဃဲၤ ခီၣ်ဘၣ်ဒီးဃဲၤ တဲပြးပြးလီၤယလီၤတဝဲ, ကွၢ်ပၠးလၢအလိၤလီၤတူၢ်လီၤဆီနီၤ မနၤကနၤ လဲၤမံလၢတၢ်သီခိၣ်န့ၣ်မးနီၤ, မနၤက ပကတဲဘၣ်လၢတဟါတနံၤမးနီၤ အလိၤဒီးဘၣ်ဒိဘၣ်ထံးအိၣ်နီၤဒီးယံၤ ပှၤတဘျီန့ၣ်နီၤ ပှၤတဲကဲကဲ မ့မ့ၢ်ဒ်န့ၣ်တက့ၤကဲအဒိၣ်ဖု, က့ၤလီၤမ့ၢ်တကဲအီၤဒီး ပက့ၤလီၤတွံၢ်နၤဒီး ပက့ၤလီၤပၢနၤမးနီၤ, မၤစၢၤသးတဂၤစဲးဖိအိၣ်ဒူအိၣ်တဝီ, ပာ်လီၤသးဒီးဒီပုၢ်ဒီဝဲၢ်လီၤ. ဘၣ်ဒိၣ်မံၤဘၣ်ဒိၣ်ဖု, သးတၢ်ဖံးတၢ်မၤသးကစၢ်န့ၣ် သးက့ၤလီၤသ့လီၤတဝဲ. တံကျိၣ်မဲန့ၣ်နီၤ ထုးထီၣ်ဝဲလၢ အထၢၣ်နီၤ, ညါသိးထၢၣ်လီၤန့ၣ် မၤကၠီၣ်ဝဲဒီးထံဒ့ဒိးနီၤဝဲညါသိးထံလီၤန့ၣ်, ပဲလီၤဝဲတၢ်ပူၤလီၢ်သ့ၣ်မတၤဘ့လီၤလီၤန့ၣ် က့ၤကဲလီၤ ဆးလံက့ၤလီၤတဝဲ. အီၣ်ပၠးနမီၤထူန့ၣ် ခုလံလူၤနီၤ က့ၤလီၤဝဲတၢ်မဲာ်ညါန့ၣ်နီၤ ပှၤဒူဖိတဝီဖိတဝီသးပှၢ်ဒီးပာ်လီၤဝဲခံန့ၣ်န့ၣ် တဘျီန့ၣ်နီၤ က့ၤ က့ၤက့ၤနၤ တုၤလၢမုၢ်လီၤယၢၤနီၤ, ဘီဒုတဘီဝါဘၣ် တဲဝဲ, ထိလီၤခိၣ်လၢတဝီပူၤန့ၣ်လီၤ. တံကျိၣ်မဲန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ, ဃုစးသ့ၣ်ညါဝဲနီၤ ဘၣ်ဃးလၢပှၤဒူဖိတဝီဝဲန့ၣ် တဝီလၤခီမ့ၢ်ဂ့ၤမးနီၤ, ပှၤကညီလၢဒိၣ်ကျိၣ်ဒိၣ်စ့နီၤ, တဒိၣ်တဆံးနီၤ မ့ၢ်လိၣ်ဘၣ်ဝဲထူတၢ်ထူတၢ်တီၤအိၣ်ယၤနၤ, တံကျိၣ်မဲန့ၣ်နီၤ လူၤဃုသ့ၣ်ညါတဂ့ၤန့ၣ် တဝီလၢနၤ ပှၤမၤတၢ် ပကတဲမးနီၤ တအိၣ်တယၢၤဘၣ်မးနီၤ ဘၣ်တဲတၢ်ပှၤမၤအီၣ်စံမၤအီၣ်ပှဲၤ, အိၣ်လၢသံၣ်ဒိၣ်ပှၢ်ဒိၣ်ပူၤနီၤ တဝီလၢပှၢ်ပူၤဒ်န့ၣ်တဝဲ. ပှၤလၢခံဘျီန့ၣ်နီၤ မၤသးဒ်သိးနီၤ ဒိၣ်ဖုတဂၤဒီးယံၤတဝဲ, ဟဲထီၣ်ဆါဝဲနီၤ မ့ၢ်ညၣ်ဃ့ဧါ မ့ၢ်သဒီၣ်ဃ့ဧါ ဒုးတဲတဘၣ်ဘၣ်, တၢ်စ့ဃ့ကၤဒီးယံၤဒီးဆၢကတီၢ်ဖဲန့ၣ်တဝဲ, တဘျီန့ၣ်နၤ သံကွၢ်သံဒိးဝဲဘၣ်ဃးလၢနီၤ တံကျိၣ်မဲ တံကျိၣ်မဲနီၤ, ဘၣ်ဃးလၢတံကျိၣ်မဲဟံၣ်န့ၣ်ဝဲ, တဝီသးပှၢ်န့ၣ် ပရၢပစၢၤလီၤန့ၣ် လဲၤဝဲဒီးညၣ်ဃ့ဃာ်မတၤဃာ်နီၤ, ထိလီၤခိၣ်ဖဲတံကျိၣ်မဲဟံၣ်န့ၣ်ဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဒီးဘျီဒိၣ်ဖုတၢ်ဖျဲၣ်တံကျိၣ်မဲဟံၣ်ဧါဒီး, ဒီးသ့ၣ်ညါယၤအီၤ ကွၢ်နၤ တသ့ၣ်ညါနၤလဲၣ်ဒိၣ်ဖု, သ့ၣ်ညါတသ့ၣ်ညါနၤဘၣ်နၤဒိၣ်ဖု သနာ်က့နၤတံကျိၣ်မဲ တံကျိၣ်မဲ, နၢ်ဟူတဘျီကဆါဝဲလီခီထူတဘ့ၣ်ဧါဒီး သးဒုးသးတံကျိၣ်မဲလီၤဒိၣ်ဖု ဟဲထီၣ်တၢ်အိၣ်ဘှံးသး, ပှၤတဘျီနီၤ ကိးလံၤလိနဂၤနၤ ဆ့ၣ်နီၤနၤအီၣ်ပၠးဘျုးကိးညါ ကိးညါကိးညါနၤ, တဘျီန့ၣ်နီၤ တဲသကိးတၢ်ဘၣ်ဃးလၢ လီခီထူတဘ့ၣ်တၢ်ဂ့ၢ်တၢ်ကျိၤတဝဲ နၤတဲယၤတဲ နၤတဲယၤတဲလီၤန့ၣ်နီၤ တဘျီန့ၣ်နၤ ဒိၣ်ဖုတဲဝဲကဲ နမ့ၢ်ဟ့ၣ်သးစုဘူးခီၣ်လဲနီၤ တစဲးတမှဲၤလီၤန့ၣ် သးကလဲၤလီၤဆှၢနၤမးနီၤ, သးတဝီန့ၣ် အိၣ်ဒၣ်လၢတဝီလၢ်ခီဖျၢၣ်နီၤ လီၤတၢ်လၢတဝီလၢ်ခီဖျၢၣ်န့ၣ်, နာ်က့သ့ၣ်န့ၣ် ပတဝီန့ၣ်နီၤ ကဲဒၣ်ဝ့ၢ်လံမးနီၤ, သနာ်က့န့ၣ် ပှၤလ့ၣ်ထီၣ်လ့ၣ်လိၤလ့ၣ်ကသ့ၣ်နီၤ ဒ်သိးလ့ၣ်သဲးလီၤ, သနာ်က့န့ၣ် ပှၤကညီအိၣ်တလၢပယီၤနီၤတီသူအိၣ်, သနာ်က့န့ၣ် နလဲၤဆါဖဲနီၤ သနာ်က့နကန့ၢ်ဘၣ်စ့လီၤ သနာ်က့န့ၣ်နၤ တၢ်ဖိတၢ်လံၤလၢလိၣ်လိၣ်နၤပှ့ၤသ့လီၤမးနီၤ, သနာ်က့န့ၣ် နဟ့ၣ်သးစုဘူးခီၣ်လဲတစဲးတမှဲၤဒုးကသ့တၢ်တၢ်လီၤသုဒိၣ်ဖု, သးကတိၤစၢၤမၤစၢၤနၤတုၤလၢအဂ့ၤကတၢၢ်လီၤမးနီၤ. မၤသးတံကျိၣ်မဲကွၢ်ဝဲနီၤ ပှၤဆါညၣ်ဃ့သဒီၣ်ဃ့တဂၤန့ၣ်တဲဝဲ, အိၣ်ထီၣ်အိၣ်လီၤမဲာ်နါန့ၣ်နီၤ လီၤဂာ်ဒ်သိးနၤအီၣ်ဒီးပာ်လံၤပာ်ကဲနီၤက့ၤ ကဲ မ့မ့ၢ်ဒ်န့ၣ်ဒိၣ်ဖုဧၢ, ယကလဲၤဆါမးနီၤ, အဝဲဒီးယတၢ်ဖံးတၢ်မၤခါအံၤ တမ့ၢ်ယကစၢ်တၢ်ဘၣ် လီခီထူတဘ့ၣ်န့ၣ် မ့ၢ်ဒၣ်ပျုၤစၢၤတၢ်လီၤမးနီၤ, နာ်က့ဒီးသးကဘၣ်မၤဘူၣ်မၤဘါန့ၣ် အကစၢ်တဝီဒီးက့ၤ, အဝဲဒီးမၤတဘၣ်လီၤက့ၤဘၣ်, ဒ်သိးတဲန့ၣ်နီၤ သနာ်က့ဒီးနက့ၤလီၤတဟါညါ မ့တမ့ၢ်ဧါဒီးကမံတ့ၢ်ဖဲဧါဒီး မ့မ့ၢ်ဒ်န့ၣ် သးကဆါဝဲညၣ်ဃ့မတၤမ့ၢ်ဝံၤလီၤဒီး သးက့ၤမံဖဲတဝီသးပှၢ်ဟံၣ်လီၤ. သနာ်က့ တုၤလၢမုၢ်ဆ့ၣ်ဝီဘျီန့ၣ် လဲၤကၠိယၤဖဲတဝီသးပှၢ်ဟံၣ်န့ၣ် ဒိၣ်ဖု, အၢယၤအၢယၤ, သူၣ်မုာ်သးမုာ်ဒီးယ့ၣ် နၢ်ဟူဝဲတၢ်ကစီၣ်နီၤ လၢအမုာ်ဒ်အံၤ ဒိၣ်ဖု, စံးဘျုးစံးဖှိၣ်သးယၢ်ဃီယၢ်ဃီလီၤန့ၣ်ဒီး ဟးတီဆါလၢၤဝဲညၣ်ဃ့သဒီၣ်ဃ့လီၤ တဲဝဲ ပှၤတဘျီန့ၣ်နီၤ တံကျိၣ်မဲာ်နၤ ကွၢ်ဃီၤဝဲဖိဒိၣ်ခွါကိးလံၤလိန့ၣ်ဒီး ကိးလံၤလိနၤန့ၣ် တနီၣ်ဟံၣ်နီၣ်ဃီလီၤဘၣ်နၤဧၢ တိဒီးဖါတံကျိၣ်မဲာ်တဲဝဲ. တဘျီန့ၣ်နၤ တံကျိၣ်မဲာ်တဲထီၣ်ကဲဖိဒိၣ်ဧၢ ခဲမုၢ်ဆ့ၣ်န့ၣ် ဖီမ့ၤမဲာ်ဆိက့ၤအီၤ ပကလီၤလၢတဝီဝ့ၢ်ပူၤန့ၣ်နၤ ကဘၣ်က့ၤမံတ့ၢ်လၢကျဲတနၤဒီးတဲတဘၣ်လီၤက့ၤဘၣ် ကလဲၤမၤဝံၤမၤစ့က့ၤတၢ်ဂ့ၢ်တၢ်ကျိၤခါဒံး နာ်က့န့ၣ် စ့န့ၣ်ဖါတံၢ်ခံနၤ တနီၤယံၤ ခါဆူညါဒီးစူးကျိၣ်စူးစ့ မ့ၢ်န့ၢ်ထီၣ်ဒီးဖိဒီးမါဒီး လုၢ်အီၣ်ဖိမါနီၤ ဒ်သိးကလၢပှဲၤအဂီၢ်န့ၣ် ဖါတံၢ်မ့ၢ်တဲနၤန့ၣ် နနၢ်မ့ၢ်လိၤနီၤ နနၢ်မ့ၢ်က့ၣ်န့ၣ် ဖါတံၢ်ကနၣ်ဃုာ်နၤဘၣ် နၢ်မ့ၢ်လိၤန့ၣ် ဖါတံၢ်အဲၣ်နၤလီၤ. ကဲ အဝဲဒီးမၤတဘၣ်ဘၣ် အံၤဖါတံၢ်ခံနၤစ့နီၢ်သၢဘးမးနီၤ လဲၤဟံးလၢတဝီခၢၣ်သးနီၤ ဒ်သိးပလဲၤပှ့ၤအီၣ်ညီနုၢ်ဝဲနီၤ သံးဝဲဒၣ်ဝဲဆါသံးဝဲဒိသံးစဲးဖျၢၣ်တဝဲ တဘျီန့ၣ်နီၤ ဖှံမး ဖးကိးလံၤလိနၤနၤ န့ၢ်နီၢ်ဒီးစ့သၢဘးနၤဧၢ ထိလီၤခိၣ်နီၤ လီၤဝဲဒၣ်လၢပကတဲမးနီၤ ပှၤဆါသံးတမ့ၢ်စဲးနီၤယံၤဘၣ်တဝဲ ဘၣ်ကိးနီၤနီၤဒိဆါသံးကစၢ်ဟံၣ်ပူၤနီၤ ဒိအီဝဲဆါပၠး တဘျီဘျီဒ်န့ၣ်တဝဲ လဲၤပှ့ၤဝဲနီၤသံးတကိးတဝဲနီၤ ဟဲက့ၤကၠီလီၤနၤအီလံ ဒီဖိဒိၣ်ဖါတံၢ်နၤ နၤအီယၤအီ နၤအီယၤအီနၤ တံကျိမဲာ်န့ၣ်နီၤ ထုးထီၣ်ဝဲပကတဲမးနီၤ ဒီးလီခီထူတဘ့ၣ်န့ၣ်ဘျီန့ၣ်နီၤ ပှၤဂ့ၤဂုာ်မၤခိၣ်ဒီးယလီၤနီၤ, မၤသးဒ်သိးဘၣ်ဒိဘၣ်ထံးဝဲဧါ, အိးထီၣ်သ့န့ၣ်နီၤ တကိန့ၣ်ဘူးကလၢာ်လံ, တၢ်လၢတံကျိမဲာ်တဂၤန့ၣ် နဟီၣ်ပှၢ်သံနၤဧၢတဝဲ တုၤလၢတံကျိမဲာ်န့ၣ်နီၤ ဟီၣ်ပှၢ်သံဒ်န့ၣ်လီၤန့ၣ်နၤ ပှၤဖးကိးလံလီၤနၤဧၢ ခိၣ်ကဖီနၢ်ကဖီကၠီၣ်ထံသးလံနၤ, ပှၤဒၢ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 ပလီၤဖါတံၢ်နၤအံၤ, အီသံးဒီးနၤဒီးပီသးခံဒီးနၤဒီးတထံၣ်နဟီၣ်နီတဘျီဖါတံၢ်, အနမၤလၢကဒၣ်အီဃုာ်သ့နၤကဘူးဒီးဖါတံၢ်နၤအံၤ, အဒီးလဲၤပှ့ၤအီသံးက့သၢဘးက့လၢာ်နဟီၣ်ဒုးမ့ၢ်ဝဲလဲၣ် တၢ်ဂ့ၢ်တၢ်ကျိၤဝဲဖါတံၢ်ကတဲပျးနၤ, ဖိဒိၣ်, ဖါတံၢ်န့ၣ်နီၤ အခီၣ်ထံးခီၣ်ဘိအဒ့ပီၤလီၢ်န့ၣ် တမ့ၢ်အိၣ်တဝီဖျၢၣ်အံၤဘၣ်, ဖိဒိၣ်, အိၣ်တဝီယံၤမးမးနီၤ, သးတဝီန့ၣ်နၤတနီၤလၢ တဝီမံၤတဝီသၣ်လီၤဝဲနၤ, လီၤဖးဒီးဒူလီၤဖးဒီးတဝီအံၤ, အနံၣ် 30 ဘျဲၣ်ဘျဲၣ်နီၤ 40 အံၤ, ဖါတံၢ်န့ၣ် သးတယုၢ်ဘၣ်နီၤမိၢ် သးတယုၢ်ပၢ် သးတယုၢ်ဘၣ်ဒူတဝီယံၤ, ယတဝီအံၤမ့ၢ်ပှၤအိၣ်ဒံးဧါ, ယတဝီမ့ၢ်ကဲထီၣ်ဖးဆါလၢာ်လံဧါ, သးတဝီအံၤနီၤ ကဲထီၣ်က့ၤပှၢ်ပူၤလံဧါန့ၣ် ဖါတံၢ်ဒီးတဲလီၤတံၢ်တဘၣ်လီၤက့ဘၣ် ပှၤဟီၣ်ပၠးခီခီ တဲပၠးခီခီနၤ ပှၤတဘျီန့ၣ်နၤဧၢ, ဖးကိးလံလိတဂၤတဲန့ၢ်ဝဲနၤ, ဖါတံၢ်ဘၣ်ဒီးတၢ်တူၢ်ဘၣ်ဃးတုၤလၢနဟီၣ်ဘၣ်နၤ ထံၣ်နဟီၣ်နီတဘျီဘၣ်နၤ, သနာ်က့တုၤလၢနမဲာ်ထံမဲာ်နိလီၤဒံးဒုးဖါတံၢ်ဧၢ သးဆိကမိၣ်တဘၣ်နီၤ နကတူၢ်ဝဲဒၣ်ဖးနးယါနၤ အဂ့ၢ်အကျိၤအံၤ ယတဲပၠးအီၤညီနီတဂၤဘၣ်ဒီး ဖါတံၢ်ကတဲပၠးနၤတဂၤလီၤ ဖိဒိၣ်, အဝဲအံၤ နအိၣ်မူလၢဖါတံၢ်အိၣ်န့ၣ် အိၣ်လိၤလိၤဘျၢဘျၢနီၤ, လံၣ်အီၣ်ဖါတံၢ်တဂ့ၤ, မ့ၢ်လိၣ်မတၤလဲၣ်န့ၣ်တဲ, လဲၤမဲာ်ညါန့ၣ် တဲလိၤလိၤ ဟဲက့ၤလီၢ်ခံန့ၣ် တဲလိၤလိၤ, အိၣ်ဖဲဖါတံၢ်မဲာ်ညါတဲတမံၤ လဲၤလၢပှၤဂၤအိၣ်နတဲတမံၤညါန့ၣ် ဖါတံၢ်တစဲးဘၣ်, ပှၤနဖဲလၢ်မးနီၤ, လီၢ်ခံတပၤမဲာ်ညါတပၤဒ်န့ၣ် ဖါတံၢ်တစဲးဘၣ်, ဖါတံၢ်ကတဲနၤဂ့ၢ်ကျိၤတစဲးဖိနီၤ ကဲကဲကဲ နဘိလီၤန့ၢ်ဆိဖါတံၢ်သ့ၣ်နီၣ်တကိးအံၤတဲဝဲ, ပှၢ်တဘျီန့ၣ်နီၤ ကိးလံလိန့ၣ် ဘိလီၤဝဲသ့ၣ်တကိးအံၤဖိနၤ, တံၤပကတဲမးနီၤ တံၤကျိမဲာ်န့ၣ်တဲဝဲ, ထွါကစီက့ၤအမဲာ်ထံမဲာ်နိတဖျၢၣ်ဖိနၤဧၢ, အိးထီၣ်ဝဲသ့ၣ်တကိးအံၤနၤ, အဂ့ၢ်အကျိၤလဲၤသးဒ်လီၤ ဖိဒိၣ် လၢယနီၢ်ဆံးခါန့ၣ်နီၤ ယပၢ်န့ၣ်ကဲဒၣ်တဝီသးပှၢ်လီၤ. ယမိၢ်န့ၣ်ဒိၣ်တၢ်ဂ့ၤမး, ယပၢ်န့ၣ်ဒိၣ်တၢ်ဂ့ၤမး. သနာ်က့န့ၣ်နီၤ ခီဖျိလၢပကတဲဘၣ်နီၤ ပအိၣ်န့ၣ်တဝီပှၢ်ယိာ်ဒ်သိးတဝီဖျၢၣ်ဒီးယလီၤ. တဝီကဘိးဒီးတဝီဃၣ်ဃၢၤန့ၣ်တအိၣ်နီတဂၤဘၣ်. တၢ်တနၤန့ၣ် ဘူးထီၣ်လၢဖီၣ်ဖီမုၢ်တကွၢ်နၤန့ၣ်နီၤ တဝီသးပှၢ်သးပၢ်န့ၣ်နၤ နီၣ်သးဘျီန့ၣ် ကိးဂဲၤထၢၣ်ဝဲသးမိၢ်ဒီးသး ကဲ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  ဒ့မုၣ်ဒ့မုၣ်, ကိးဂဲၤထၢၣ်နဖိခွါကျိမဲာ်န့ၣ် ကိးဂဲၤထၢၣ်နဖိခွါကျိမဲာ်န့ၣ်. အံၤဒီး ဖီၣ်ဖီမုၢ်တကွၢ်နၤဒီး ဖိခွါမံၤဝဲပမံၤယံၤ, အပှၤ, တၢ်ကစီၣ်ဟဲတခါ တၢ်ကစီၣ်ဟဲတခါနၤ, သးမိၢ်န့ၣ်နၤ တုၤလၢနၢ်ဟူထီၣ်ဝဲနီၤ သးပၢ်န့ၣ် တဲဝဲတၢ်ကစီၣ်ဟဲတခါလီၤန့ၣ်, ကွၢ်ကၠိလီၤလၢဃီထံးအဃိန့ၣ်, အိၣ်ဒီးပှၤဒူဖိတဝီအိၣ်မးလွံၢ်ဂၤယဲၢ်ဂၤလီၤက့ၤ, ကၠီၤထီၣ်ဒီးတီပျိၢ် ကၠီၤထီၣ်ဒီးဃဲၤတဝဲ ဝ့ၢ်သးမိၢ်န့ၣ်နၤ ပျံၤတၢ်ဖုးတၢ်နၤ ကနီၤနီၤကစုကစု ခိၣ်ကဖီထီၣ်ရၤရၤနီၤ ဖ့ၣ်ထုးဝဲဒၣ်နီၤ သးပၢ်စုန့ၣ်, ဒီးဖျီၣ်ကၠီဧၢ နကလဲၤဖဲလဲၣ် ဒီးဃဲၤဒီးကွၢ်ဒီးကျိဒီးဝါ, တမျးဟဲထီၣ်တဝီပူၤ တမျးဟဲထီၣ်တဝီပူၤ ပှၤစံၣ်တနီၤလံ ပှၤစံၣ်တနီၤလံ, တမျးသ့ၣ်တဖၣ်အဝဲတံၢ်ဝဲတဝီလံနၤဧၢ, မ့ၢ်အိၣ်ပှဲၤဂၤပှဲၤဒူၣ်လဲၣ်ဒုးတဲတဘၣ်ဘၣ်, အဝဲတဝီအံၤနီၤ သနာ်က့ပိာ်ခွါကိးနံၤနီၢ်ဂၤဒဲးန့ၣ် ပကတြီဆၢဝဲတမျးလီၤတဘျီညါအံၤ, အဘျီအါလံတမျးသ့ၣ်တဖၣ်အံၤ ကိးထီၣ်ဒီးနဖိခွါန့ၣ် ကၠီၤထီၣ်တၢ်ဘံၣ်တၢ်ဘိလၢအရ့ဒိၣ်ရ့ဒိၣ်န့ၣ်, ထီၣ်ဖဲမုၢ်ထီၣ်တခီန့ၣ်, မ့တမ့ၢ်န့ၣ် လီၤဖဲလါခီတပၤန့ၣ်, ဖဲယပျးသုကျဲန့ၣ်မ့ၢ်နီၤ တမျးမ့ၢ်ဟဲန့ၣ် နဘၣ်စံၣ်ဖဲန့ၣ်ဖဲန့ၣ်, တၢ်လီၢ်တီၤန့ၣ် တမျးဟဲနမုာ်ဘၣ်မ့ၢ်နီၤ. ပှၤတဘျီန့ၣ်နၤ သးမိၢ်န့ၣ် ဟီၣ်ကသူဝဲလီၤ ဖ့ၣ်ထုးဝဲသးပၢ်စုန့ၣ်, အါ ဖုပှၢ်နမၤယကဲထီၣ်ဝဲလဲၣ် နဖိခွါနီၢ်ဆံးဒံး မ့ၢ်စံၣ်စံၣ်ဒ်သိး, အါလၢ နအဲၣ်ယၤ နမ့ၢ်အဲၣ်န့ၣ်စံၣ်, စံၣ်ပူၤက့ၤသး, သးဝဲသးကဲဝဲဒၣ်တဝီခိၣ်တဝီနၢ်တဂၤလီၤ. သးကတူၢ်သံလီၤသးဒၣ်ဝဲတဘၣ်နီတမံၤဘၣ်. အ့ ဒီးနဖိခွါနီၢ်ဆံးဒံးမၤယသ့ဝဲလဲၣ် ကၠီနၤတဂၤအံၤ သူၣ်ကညီၤသးကညီၤဘၣ်က့ၤ, နမ့ၢ်တအိၣ်ဒီးပကလူအီၣ်က့ၤနဖိခွါဒ်လဲၣ် နီၢ်ပိာ်မုၣ်ပိာ်မၢၤ, တၢ်ဂံၢ်တၢ်ဘါတအိၣ်ဒ်သိးနၤနီၢ်ပိာ်ခွါဘၣ်. အါလၢတၢ်ဆၢကတီၢ်န့ၣ်ဘူးထီၣ်လံ ယတဲနၤန့ၣ်စံၣ်န့ၣ်စံၣ်, ကၠီၤထီၣ်, နတၢ်ဖိတၢ်လံၤလၢရ့ဒိၣ်ရ့ဒိၣ်န့ၣ်, ပှၢ်တဘျီန့ၣ်နီၤ တုၤလၢသးပၢ်န့ၣ်တဲကသူဒၣ်န့ၣ်လီၤန့ၣ်, မၤသးပှၤတဝီဖိလၢအကျါတဂၤနီၤ ဟဲထီၣ်ဝဲဒီးဃဲၤနးဖးထီတဘ့ၣ်နၤဧၢ, အပှၤတဝီသးပှၢ် မၤချ့မၤချ့, တမျးအံၤနုာ်လီၤဖဲတဝီပူၤလံဧါဒီးတဲတဘၣ်လီၤက့ၤမးနၤ တဘျီန့ၣ်နီၤ သးပၢ်န့ၣ်နၤဧၢ, ဒ်သိးပကတဲမးနီၤ သးမိၢ်န့ၣ်နၤ ကစံၣ်ဝဲအဂီၢ်န့ၣ်နီၤ ဃါဝဲအ့န့ဝဲနၤဧၢ, တဘျီန့ၣ်သးမိၢ်န့ၣ် ပျံၤဘၣ်သးပၢ်ကယီယီဒီးက့ၤ, ကိးထီၣ်လိာ်သးဒီးသးလီၤန့ၣ်နီၤ စံၣ်ဝဲဒ်သိးသးပၢ်တဲပျးသးတၢ်လီၢ်တၢ်ကျဲန့ၣ်လီၤ. စံၣ်လီၤတဘျီန့ၣ် သးပၢ်လီၢ်ခံန့ၣ် ကဲထီၣ်သးဒ်လဲၣ်တဲမးဘၣ်, ကလၢာ်ကမၢနီၤ ပိာ်မုၣ်ပိာ်မၢၤသူၣ်ကံသးပှၢ်နၤဧၢ ဒ်ဆံးဖိဆံးသ့ၣ်တဖၣ်န့ၣ် ကိးပသူဒီးဟီၣ်ဒီးယဲၢ်ပှဲၤပှဲၤဖဲတဝီပူၤန့ၣ် သးမိၢ်န့ၣ် စံၣ်ခီခီကွၢ်လီၤလီၢ်ခံခီခီ စံၣ်ခီခီကွၢ်လီၤလီၢ်ခံခီခီနၤ တဘျီန့ၣ်နၤလၢလီၢ်ခံန့ၣ် နမ့ၢ်တၢ်ပြူထီၣ်ဒ်လဲၣ် ကဲထီၣ်သးဒ်လဲၣ်ဒုးတဲတဘၣ်လၢၤဘၣ်နီၤ. သးမိၢ်န့ၣ် ပျံၤတၢ်ဖုးတၢ်နၤဧၢ, သနာ်က့နၤ က့ၤဒၣ်ဒီးမုၢ်နၤတၢ်ခံးဒီးတၢ်ဘိၣ်တၢ်စၢၤလီၤန့ၣ် မ့ၢ်တုၤဖဲလဲၣ်တုၤဖဲလီၤဒုး တသ့ၣ်ညါထံၣ်ထွဲလၢၤဘၣ်နၤဧၢ. တလၢထီၣ်က့ၤတဝီလီၤန့ၣ်နီၤ တဘျီန့ၣ်နၤ နၢ်ဟူထီၣ်က့ၤနၤ မ့ၢ်ပှၤဒူဖိတဝီဖိကလုၢ်ဧါ, မ့ၢ်ပကတဲမးနီၤ တမျၢ်ကလုၢ်ဧါဒုးတဲတဘၣ်ဘၣ်. သီၣ်က့ၤဝဲကဒၢကဒၢကဒၢလီၤ, လီၤဂာ်ကိးဃါထီၣ်သး ကိးပသူသးဘၣ်ဒီးမၤသံထီၣ်သးလၢတဝီလီၤန့ၣ် ခဲန့ၣ်ဘျီန့ၣ်နီၤ သးမိၢ်န့ၣ်တဲဝဲ ကဲကဲ ဖိခွါဧၢ, ဖိခွါကျိၣ်မဲ, တနၤညါဒုး ပကမံဖဲသ့ၣ်ဖးဒိၣ်ကျိခီၣ်ထံးလီၤ. ခဲမုၢ်ဆ့ၣ်ဂီၤဂီၤန့ၣ်နီၤ ပက့ၤလီၤကွၢ်ကွၢ်တဝီတဘျီ, ပမ့ၢ်စံၣ်ယံၤတလၢဂီၤန့ၣ် ကွၢ်နီၣ်က့ၤဒူတဝီကျဲတဘၣ်လၢၤဘၣ်. တၢ်လီၢ်တီၤအံၤလၢညါကပူၤကွံာ်လၢညါနီၤ ဟဲဃုအီၣ်တၢ်ဒီးနမိၢ်ဒီးဘၣ်လီၤက့ၤ, ဟဲဃုအီၣ်တၢ်နပၢ်ဒီးဘၣ်လီၤက့ၤမးနီၤ, ကွၢ်နီၣ်ကွၢ်ဃါတၢ်ဘၣ်လီၤ ပကမံဖဲလီၤ. တဘျီန့ၣ်နီၤ ဒ်သိးပကဲဖိသၣ်တဂၤအသိးန့ၣ်နီၤ မံသပ့ၤဘၣ်သးလီၤနီၤ. တၢ်ပျံၤတၢ်ဖုးနီၤ တၢ်ဘၣ်ယိၣ်ဘၣ်ဘှီဒုးတအိၣ်အါဘၣ်နၤ. မ့ၢ်သးမိၢ်တဂၤန့ၣ်နီၤ ဃ့တၢ်ဒီးတၢ်ထံတၢ်တီကစၢ်လဲၤလိၤဝဲသ့ၣ်ဖးဒိၣ်ခီၣ်ထံးန့ၣ်, တၢ်ထံတၢ်တီကစၢ်ဖုဖးဒိၣ်ဖံဖးဒိၣ်သ့ၣ်ဧၢ, အံးထွဲကွၢ်ထွဲသးပၢ်သးဝၤတဂၤန့ၣ်, သးဖိခွါနီၢ်ဆံးဒံးလံနီၤ သ့ၣ်ညါစုကဲစုထွဲဒံးဘၣ်. ဒီဒီနၤသးမိၢ်န့ၣ်မံတန့ၢ်ဘၣ်, အ့ၣ်လီၤစုနၢအ့ၣ်လီၤခီၣ်နၢနၤဧၢ, ဒီးဟီၣ်ဒီးယၢၤနၤ, မ့ၢ်သးပၢ်ဂၤသံအမိၢ်အတဲတဘၣ်ဘၣ်. သးမိၢ်န့ၣ်ဆူၣ်တီဝဲဒီးယ့ၤ ကၠီဧၢ, အိၣ်မူပူၤဖျဲးဒီးတၢ်သံတၢ်ပှၢ် နဖိခွါနီၢ်ဆံးဒံးမးနီၤ. ပှၤတုၤလၢမုၢ်ဝါထီၣ်ပံလ့လ့, ပံလ့လ့ဘျီန့ၣ်နီၤ တဘျီန့ၣ်က့ၤလီၤလၢတဝီပူၤန့ၣ်နီၤ ဒီးသးမိၢ်န့ၣ် ပတၢ်ဘိၣ်တၢ်စၢၤန့ၣ် ပပာ်တ့ၢ်ဖဲလီၤမးနီၤ. က့ၤလီၤတုၤဖဲတဝီကတီၢ်ထံးလီၤန့ၣ် တထံၣ်လၢၤပှၤဒူဖိတဝီနီတဂၤလၢၤဘၣ်. ခံမံၤမံၤနီၤန့ၣ်နီၤ ဟံၣ်တဝီဒီး ပကတဲမးနီၤ ပှၤဒွဲထီၣ်လၢာ်လံ, ကဲထီၣ်ဖးဆူးဖးဆါလၢာ်လံ. ခံမံၤတမံၤနီၤန့ၣ် ပှၤသံကၠိၣ်သ့ၣ်တဖၣ်န့ၣ် ဘၣ်နီၤနီၤပှၤကိးကီးအိၣ် ဘၣ်နီၤပှၤခးသံအီၤအိၣ်, အိၣ်ဖဲတဝီန့ၣ်နီၤ မုၢ်လံၤမုၢ်ပှၢ်ဒ်ဆံးဖိက့နၤ မံနီၤဖဲတဂၤတဂၤ လၢဃုာ်ဒီးအဖိဒံဖိသၣ်လီၤ. ဖါတံၢ်ဂ့ၢ်ကျိၤန့ၣ်ဒ်န့ၣ် ဖိဒိၣ်ဖါတံၢ်တတဲပျးနီၤညါထီထီလၢၤဘၣ်, မ့ၢ်တဲပျးန့ၣ် ဖါတံၢ်ပၢၤသူၣ်ပၢၤသးတန့ၢ်ဘၣ်, ဖါတံၢ်မဲာ်ထံန့ၣ် ကဘၣ်လီၤဝဲလီၤ. အဃိန့ၣ်နီၤ ဒ်သိးဖါတံၢ်ကဲပိာ်ခွါတဂၤအသိးန့ၣ် စးထီၣ်နီၤတုၤလၢသးဖိသၣ်ခွါထီၣ်တုၤလၢခဲအံၤ, သးဝဲန့ၣ်နီၤ တဟံးတကနၣ်ဃုာ်လၢပိာ်မုၣ်ပိာ်မၢၤလၢၤဘၣ်. ဘၣ်မနုၤဃိလဲၣ် တမျးကတၢၢ်ဆၢကတီၢ်န့ၣ် သးမ့ၢ်ဟံးသးဖိသးမါန့ၣ် ဘၣ်ယိၣ်လီၤကဲထီၣ်ဒီးသးပၢ်န့ၣ်, သးပၢ်န့ၣ်နၤဧၢ မ့ၢ်မူဧါ မ့ၢ်သံဧါဒုးထံၣ်ယၤတဘၣ်ဘၣ်. သနာ်က့န့ၣ်နီၤ သးမိၢ်န့ၣ်သံဝဲဒၣ်လၢပှၢ်သီထိပူၤလီၤမးနီၤ. သးမိၢ်န့ၣ် သးမ့ၢ်တဲလၢတၢ်တဲန့ၣ် ဂုၢ်သီအ့ၣ်သံဝဲ, ဘၣ်မနုၤဃိလဲၣ်, ဟးလၢသံၣ်ပူၤပှၢ်ပူၤန့ၣ်နီၤ ဘူၣ်သးအီၣ်ဘၣ်သးဒီးလီၤဘဲအီၣ်တအီၣ်မ့ၤတအီၣ်ထံမး. သးမိၢ်န့ၣ်နၤ လဲၤထီၣ်ဝဲတကွံမံၤသၣ်တဖုန့ၣ်, ဖဲတကွံမံၤသၣ်ခီၣ်ထံးအိၣ်တပှီၤလိၣ်န့ၣ် ဂုၢ်သီတဘိန့ၣ်အိၣ်ဖဲန့ၣ်ယလီၤ. ဖျးဝဲသးမိၢ်တဘျီဃီန့ၣ် သးမိၢ်န့ၣ်နၤ မဲာ်ခံးသူအီၣ်လီၤဃံၤသံဝဲလီၤ. ခူၣ်လီၤမးတခူၣ်လီၤဘၢဘၣ်နီၤသးမိၢ်ဘၣ်. သးတုၤဖဲတဝီဖျၢၣ်လၢနီၢ်ဆံးခါလံ, ဖိဒိၣ်, နလဲၤသံကွၢ်သံဒိးကွၢ်တဝီသးပှၢ်နီၤ လီၢ်လံၤတဂၤန့ၣ် ကသ့ၣ်ညါသးဂ့ၢ်သးကျိၤလီၤနီၤ. အပှၤဖါတံၢ်အဝဲကျိၣ်မဲာ်, မ့မ့ၢ်ဒ်န့ၣ်လၢနပၢ်မးနီၤ မ့ၢ်အသံန့ၣ် တသ့ၣ်ညါလီၤတံၢ်ဒီးယၤဒီး, မ့မ့ၢ်လၢသးပၢ်ဒုးသးတၢ်ဆိကမိၣ်ဒုးဘၣ်ဒီးကသံ, မ့ၢ်တသံဘၣ်ဒုး ဒ်သိးပျးပှၤနီၤ တၢ်လီၢ်တၢ်ကျဲဒီးဒုး ကဘၣ်လူၤကိးပှၤ ဃုပှၤဒုး ကထံၣ်ပှၤလီၤမးနီၤ. သနာ်က့ဒီး ကဘၣ်မ့ၢ်အသံလီၤမးနီၤ. က့ၤလီၤဃုာ်လၢတဝီဒီး ဃုတဘူးဒီးယံာ်ဘၣ်နီၤ ဒီးပှၤသံအါနၤကွၢ်လီၤတူၢ်လီၤဆီဒ်န့ၣ်, ပှၤသံဒီးအိၣ်ယါန့ၣ် ဟံၣ်ဃီအပၢ်န့ၣ်လီၤနီၤ. အဂ့ၢ်ကျိၤန့ၣ်အိၣ်ပှဲၤလီၤ ဖိဒိၣ်, ကဲကဲကဲ မၤတခွဲးဒီး မၤတခွဲးဒီး, ပှၤတဘျီန့ၣ်နီၤ ဖးဂီၤလံၤလိန့ၣ် ဘိလီၤလံတဝဲ, နၤဘိလီၤ ယၤဘိလီၤနၤ, နၤအီၣ်ယၤအီၣ်နၤတဖျၢၣ်ဖိသ့ၣ်တကိးလၢာ်လီၤန့ၣ် အီၣ်မ့ၤအီထံလံ, အီၣ်မ့ၤအီထံနၤ ဒီဖိဒိၣ်ဖါတံၢ်ခံဂၤနၤ အီၣ်မ့ၤအီထံဘျီန့ၣ် မံသပ့ၤဘၣ်သးလီၤတဝဲ. ပှၢ်မနုၤကဘၣ်ဒီး, ဒီးတဲပျးလီၤအဂ့ၢ်အကျိၤန့ၣ်နီၤ ဖါတံၢ်အဝဲကျိၣ်မဲာ်တဝဲ, မၤသးမံနၤမုၢ်ထီၣ်ညီတကုာ်နၤ, ပှၢ်တဘျီန့ၣ်ညၣ်ဃ့ကစၢ်နီၤ တဒီၣ်အုၣ်ကစၢ်န့ၣ်နၤဧၢ ကိးဃီၤဝဲဒၣ်နီၤ တဝီသးပှၢ်န့ၣ် အပှၢ်တမ့ၢ်ဝဲနၤ, ဒိၣ်ဖုပှၢ်တဝီသးပှၢ်လဲၤကွၢ်ကွၢ်ဖါတံၢ်ကျိၣ်မဲာ်တဂၤတဘျီဖိ, ဒီးပှၤတဂၤဒီးတဲတ့ၢ်ယၤဒီးကလဲၤပိာ်ယခံဒီး ကၢ်လီၤခီလီၤဒၣ်အံၤလီၤမၢ်ပ့ၤကျါနၤ, အိ တဲတ့ၢ်နၤဒ်လဲၣ်, နလဲၤကွၢ်ကွၢ်တဘျီဖိ တဘျီန့ၣ်နီၤ မၤတဘၣ်ဘၣ်နၤဧၢ တဝီသးပှၢ်န့ၣ်နီၤ ဒ်သိးပှၤတမှံတဘျီနီၤ တူၢ်လိာ်ဝဲမၢအီၤသိးဒီး ထိလီၤခိၣ်ဖဲဖါတံၢ်ကျိၣ်မဲာ်ဟံၣ်န့ၣ် လဲၤဒီးယလီၤတဝဲ, လဲၤဝဲဘူးထီၣ်, ဘူးထီၣ်ဘူးထီၣ်နၤ, ဧၢဒိၣ်ဖု, ဧၢဒိၣ်ဖု, ပှၢ်တဘျီန့ၣ်နၤ ဖါတံၢ်ကျိၣ်မဲာ်နီၣ်တၢ်ကယီကယီကယီနၤ ကွၢ်ဃီၤဘၣ်တဝီသးပှၢ်နၤ, ပှၢ်ဂဲၤထၢၣ်ကယီကယီနၤ ဒံးဒိးလီၤမဲာ်ဒံးဒိးလီၤနၤလီၤက့ၤ, ဒၢးဖျီၣ်ဒိၣ်ဖု, အပှၤတမ့ၢ်ဘၣ်နၤ, လၢန့ၣ်ဒိၣ်ဖုဟးဝံဆါညၣ်ဃ့တဒီၣ်ဃ့ဧါဒီး, တဲဝဲန့ၣ်က့ၤလီၤပိာ်ခံဂၤဒီး, အီၣ်အီၣ် မ့ၢ်လီၤယံၤ မ့ၢ်လီၤယံၤ, ကက့ၤတဲကျၢၤဘၣ်န့ၣ်နီၤ တဝီသးပှၢ်, သးကတီၤသးခဲလီၤတဝဲ, ဖါတံၢ်ကျိၣ်မဲာ်န့ၣ် ကိးဂဲၤထၢၣ်ဝဲနီၤ အဖိဒိၣ်ခွါန့ၣ်နၤဧၢ, ဂဲၤထၢၣ်ဝဲခံဂၤနီၤ တနီၣ်အီၣ်မ့ၤအီထံလၢၤဘၣ်တဝဲ, ကတဲာ်ကတီၤထီၣ်သးနၤ ထၢၣ်တမီၤလီၤန့ၣ်နီၤ ကိးကလံၤဂၤကလဲၤလီၤန့ၣ်, လဲၤဃီၤဝဲတဝီသးပှၢ်ဟံၣ်တဝဲ တုၤဝဲဒၣ်ဖဲတဝီသးပှၢ်ဟံၣ်ဘျီန့ၣ်နီၤ, တဘျီတဲတကိးဒီးညၣ်ဃ့တဒီၣ်ဃ့ကစၢ်လီၤန့ၣ် ထိၣ်လီၤခိၣ်နီၤ, ပိာ်ထီၣ်ဝဲညၣ်ဃ့တဒီၣ်ဃ့ကစၢ်န့ၣ်အခံန့ၣ်တဝဲ, တဘျီန့ၣ်နီၤ ဖျီ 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 ဖျီနၤ, က့ၤလီၤတုၤဖဲနီၤ တဝီဖဲတၢ်ကဲထီၣ်သးလၢညါနီၤ, ဒ်သိးပကတဲမးနီၤ ဖါဃဲၤသံတဝီဖျၢၣ်န့ၣ်တဝဲ, တလၢထီၣ်ဝဲတကုးဖိလီၤန့ၣ်နီၤ, မ့ၢ်ဘၣ်တဲလၢဖုန့ၣ်နၤ မၤသးတဝီဃးပြဲးတဝဲ ကိးဝဲတဝီဃးပြဲးန့ၣ်နီၤ မ့ၢ်ဘၣ်တဲနၤ အိၣ်သူၣ်လီၤသးထံကျိန့ၣ်တမးနီၤ, သနာ်က့န့ၣ် မၤသးတဝီဒိၣ်ပသ့ၣ်အီၤတဝဲ, ဟံၣ်အိၣ်ဖဲအဖျၢၣ် 10 ဘျဲၣ်ဘျဲၣ်လီၤ, မၤသးဘၢၣ်စၢၤဒီးတဝီ ဖဲပကတဲမးနီၤ ဖါဃဲၤသံဖျၢၣ်န့ၣ် ဘၢၣ်စၢၤတယံၤဘၣ်တဝဲ, လ့ၣ်လိၤလ့ၣ်ထီၣ်တမုၢ်ထူၣ်မးအိၣ်မးနီၤ, ကဲထီၣ်ပှၤကစၢၢ်ခိၣ်တဝီဃးပြဲးတဝဲ တဘျီန့ၣ်နီၤ ဖါတံၢ်ဟးဝံညၣ်ဃ့တဒီၣ်ဃ့နၤနီၤ သ့ၣ်ညါသ့ၣ်ခိးထီၣ်သးဒီးတဝီဃးပြဲးတဝီဖဲန့ၣ်ဒီးယ့ၣ်နီၤ တဝီသးပှၢ်တအိၣ်ဘၣ်တဝီဖျၢၣ်န့ၣ်ဝဲ, တဘျီန့ၣ်နီၤ က့ၤအိၣ်ဘှံးအိၣ်သါဝဲလၢဒိၣ်ဖုအဟံၣ်န့ၣ်နၤ, မံတ့ၢ်ဝဲတနၤနီၤ တုၤလၢမုၢ်ဆ့ၣ်ဝါလီၤဒီးအီၣ်မ့ၤအီထံမတၤလီၤန့ၣ် ထိၣ်လီၤခိၣ်နၤလၢ ဖါတံၢ်နီၤ တဒီၣ်ဃ့ ပကတဲမးနီၤ ညၣ်ဃ့နၤတဝီလီၤတဝဲ တဘျီန့ၣ်နီၤ က့ၤလီၤ တဲဝဲက့ၤ က့ၤ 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 က့ၤနၤတုၤလၢမုၢ်ထူၣ်လီၤနၤ, တံၢ်ပကတဲမးနီၤ ဘၣ်ဃးလၢ ကျိၣ်မဲာ်န့ၣ်နီၤ တဝီဝ့ၢ်မ့ၢ်တလဲၤအီၤနီတဘျီတဝဲ, ပှၤတၢ်လီၢ်မၤပငီနီၤ, ပှၤဆါတၢ်ဒီးအိၣ်တယံၤတဝဲ, ပှၤဆါမိၢ်ထူမိၢ်ခွါနီၤ ဃဲၤပိာ်တူကွါတဝဲ, ဒ်သိးစ့ဒါအိၣ်န့ၣ် ပှၤတဘျီန့ၣ်နီၤ ကွၢ်ဃီၤဝဲနၤဧၢတဝဲ, ပှၤနီၣ်လံၣ်ဒီးအိၣ်ယံၤ လ့ၣ်ကသ့ၣ်ဒီးအိၣ်ယံၤနီၤ, ဘၣ်ဃးလၢစဲးပ့ဒီးအိၣ်ဒီးယံၤတဝဲ, မၤသးကါဒုတအိၣ်ဒံးဘၣ်နၤတဝဲ, အိၣ်ဝဲစဲးပ့လ့ၣ်ယီၢ်သ့ၣ်တဖၣ်န့ၣ်လီၤတဝဲ, လ့ၣ်ယီၢ်န့ၣ် အိၣ်ပူၤခိၣ်ပူၤခိၣ်နီၤ, လ့ၣ်ယီၢ်ဆီဃံ ပကတဲမးပ့ဖးလဲၢ်သ့ၣ်တဖၣ်န့ၣ်ဧါ တဘျီန့ၣ်နီၤ က့ၤလီၤဝဲတုၤလီၤနၤ, တုၤဝဲဒၣ်လၢပကတဲမးနီၤ, ဖါတံၢ်ညၣ်ဃ့တဒီၣ်ဃ့အဟံၣ်တဝဲ, ဖါတံၢ်ညၣ်ဃ့တဒီၣ်ဃ့န့ၣ် အမါန့ၣ်မ့ၢ်ဒၣ်ပယီၤမုၣ်တဝဲ, အမါန့ၣ်ပယီၤမုၣ်မးနီၤ တူၢ်လိာ်ကီၢ်ဆၢဝဲဒၣ်နၤ ဘၣ်ဃးလၢတံၢ်ကျိၣ်မဲာ်န့ၣ်မုာ်လီၤယံၤတဝဲ, ကဲ ကဲမၤတဘၣ်ဘၣ် ဖါတံၢ်ကျိၣ်မဲာ် ဒိၣ်ဖုကျိၣ်မဲာ်တဝဲ, အဝဲမ့ၢ်ဒၣ်သးဖိသးမါလီၤမးနီၤ သးမါန့ၣ်ပယီၤမုၣ်တဝဲ, သနာ်က့န့ၣ် ဒီးဝဲဒီးပမၤအီၣ် တနံၣ်တနံၣ်နီၤ တၢ်စူၤခါဒီးမၤအီၣ်ဘုမၤအီၣ်ဟု တၢ်ကိၢ်ဂၤဆၢကတီၢ်ဒီးမၤအီၣ်ဒံၣ်မၤအီၣ်ညၣ် ဖီအီၣ်နီၤ မၤအီၣ်ဒံးလီၤတဝဲ, သနာ်က့န့ၣ် အိၣ်ဘှံးအိၣ်သါမးနီၤ မုၢ်ဒီးဘၣ်လီၤဒီးလံ, ခဲမုၢ်ဆ့ၣ်မးအီၣ်မ့ၤအီထံလီၤန့ၣ် ကလဲၤဃုာ်နၤလၢ ပကတဲမးနီၤ ဝၤဆါဝဲထူဆါဝဲစ့အလီၢ်န့ၣ် တဘျီန့ၣ်နီၤ တံၢ်ကျိၣ်မဲာ်န့ၣ်နၤ အိၣ်ဘှံးအိၣ်သါနီၤ စံးဘျုးစံးဖှိၣ်ဒိၣ်ဖုဂၤမုၢ်နီၢ်လီၤက့ၤတဝဲ, တဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ တဲသးဘၣ်နၢ်ဘၣ်နၢ် အီၣ်မ့ၤအီထံမတၤဝံၤ လဲၤပူၤဝဲသးနၤတဝဲ တုၤလၢမုၢ်ဆ့ၣ်ဝါလီၤနီၤ ပှၤ တၢ်လၢတံၢ်ညၣ်ဃ့နီၤ သဒီၣ်ဃ့ကစၢ်အမါန့ၣ် ပယီၤမုၣ်နာ်က့သးဂ့ၤနီၤက့ၤတဝဲ, ပှၤဘၣ်နီၤအိၣ်ဒီးသးဂ့ၤတပျၢ်အိၣ်ပူၤဂၤပူၤဂၤတဝဲ, ပှၤတူၢ်လိာ်တမှံၤအဲၣ်တမှံၤနၤ တဲတၢ်ကနၣ်မုာ်မး, သူၣ်ကံၢ်သးလဲဝဲဒ်လဲၣ်ဃီလဲၣ်ဒုးတဲတဘၣ်ယိၣ်ဘၣ်မးနီၤ, တဘျီန့ၣ် တဝဲဒၣ်နီၤ အီၣ်မ့ၤအီထံမတၤလီၤန့ၣ် ပိာ်ထီၣ်ဝဲဖါတံၢ်ညၣ်ဃ့က့ၤတဝဲ ဟးလူၤကိးဆါဝဲတဖျၢၣ်တဖျၢၣ်တဖျၢၣ်နီၤ, ပှၤမၤသးဒ်သိးနီၤ ပှ့ၤဆ့တဝဲ ပှၤဒွးတကဲဘၣ်နၤ, လဲၤဝဲမ့ၢ်သၢဖျၢၣ်လွံၢ်ဖျၢၣ်နီၤ မၤသးလၢကျါဖျၢၣ်မၤသးဒိၣ်ပျၢ်တကဲးဖိတဝဲ, တဘျီလဲၤလီၤဆါဝဲန့ၣ်နီၤ, ပှၤဘၣ်လၢပကတဲမးနီၤ ပယီၤဒီးကီၤလၤကၤပြါတဝဲ ကွၢ်လီၤဝဲဒၣ်အထူန့ၣ်နၤဧၢ ဖုးမၤစၢၤဖုးနၤ, အဝဲမၤကွၢ်ဝဲဒၣ်တၢ်မၤကွၢ်မုၢ်နီၢ်လီၤယလီၤတဝဲ မၤကွၢ်မုၢ်နီၢ်လီၤန့ၣ်, ပှၤတဘျီန့ၣ်နီၤ စံၣ်လီၤကျဲၤလီၤဝဲနီၤ ကၠီၤဝဲဒၣ်ကၠီၤပီၢ်တဝဲ, နီၤ မ့မ့ၢ်တပီၢ်န့ၣ်ပှဲၤန့ၣ်ပှဲၤန့ၣ်နီၤ, ပှၤတၢ်န့ၣ်အိၣ်ဒၣ်လွံၢ်ပီၢ်တဝဲ, ပှၤလွံၢ်ပီၢ်ထူလွံၢ်ပီၢ်ဒုး န့ၢ်က့ၤဒီဒူၣ်ဝဲသု, လီခီတဘ့ၣ်န့ၣ်နီၤ နကွၢ်ထဲသိးက့ညါသးနာ်က့သ့ၣ်ညါတီၢ်မးတဝဲ ပှၤန့ၢ်က့ပကတဲမးနီၤ လွံၢ် န့ၢ်က့ပလဲၣ် ပကတဲမးနီၤ တၢ်န့ၣ်အကၠီလွံၢ်ပီၢ်တဝဲ, လွံၢ်ပီၢ်န့ၢ်က့တယွၤဘၣ်တဝဲ, ပှၤတဘျီန့ၣ်နီၤ ဖါတံၢ်ပကတဲမးကျိၣ်မဲာ်န့ၣ်မဲာ်ကျိထီၣ်မးယလီၤနီၤ, တၢ်အိၣ်မူပူၤစးနီၢ်က့ဂၤတုၤလၢဂၤအံၤ ကဖီလာ်က့ယၤအိၣ်နီတဘျီဘၣ်နၤ, ပှၤမၤသးလၢပကတဲမးနီၤ ပှၤပှ့ၤတၢ်ကစၢ်န့ၣ်တဝဲကဲ အဝဲသုတၢ်အိၣ်တခါလၢ်တဝဲ, အိၣ်တခါလီၤမုၢ်တံၤကျိၣ်မဲာ်တဝဲ, အီၤလၢခံမ့ၢ်အိၣ်န့ၣ် လၢာ်လ့မတၤနီၤ ဟဲကၠီၤတဘၣ်နီတမံၤဘၣ် ပှ့ၤလၢာ်ပျီလီၤတဝဲ, အုၣ်ယၤအုၣ်ယၤလၢခံဒီး ဟဲလီၤဘၣ်လၢယၤဒုးတဘၣ်နီတမံၤလၢၤဘၣ်, မဲာ်ထံၣ်ထူမဲာ်ထံၣ်လွဲတၢ်ထူတၢ်တီၤတဂ့ၤလၢဆါဝဲတဝဲ တဘျီန့ၣ်နီၤ က့ၤထီၣ်ပှ့ၤဝဲနီၤ ဘၣ်ဃးလၢပ့ၤက့နီၤ ဆ့ကူဆ့ကၤနၤ ဆၢကတီၢ်ဝဲအိၣ်ပ့ၤက့နီၤ ဘူၣ်ဖဲလဲၣ်လီၤတဝဲ, ပှၤပှ့ၤဝဲဒီဒူၣ်စှၤဘၣ်တဝဲ, ပှ့ၤဝဲဒီးဃးန့ၣ်နီၤ ပှၤဃးပူၤန့ၣ် ပှ့ၤပှ့ၤဝဲတဝဲ, မ့ၢ်အံသၣ်မ့ၢ်မိၢ်မ့ၢ်ဆိကမိၣ်နီၤ ဘၣ်ဃးလၢအရ့ဒိၣ်ရ့ဒိၣ်တဝဲ, ပှ့ၤဝဲတစှၤဘၣ်ဒီး ဝဲဖါတံၢ်ကျိၣ်မဲာ်ဒီး အလံၤခွါ အဖိဒိၣ်ခွါ ပကတဲမးနီၤ အဝဲ ဖးကီၤလံၤလိၤတဲဝဲ. တဘျီန့ၣ်နီၤ စံးဘျုးစံးဖှိၣ်ဝဲဒိၣ်ဖုညၣ်ဃ့ကစၢ်န့ၣ်ဂ့ၤမးတဲဝဲ, ဟ့ၣ်လီၤသူအီၣ်ဝဲတဝံၣ်တဝးနီၤ, မၤသးတဝံၣ်တဝးနာ်က့သ့ၣ်နၤ, ပှ့ၤတၢ်ဒုးန့ၢ်ဒီဒူၣ်ယၤမးနီၤ, မံတ့ၢ်ဖဲတနၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဖါတံၢ်ညၣ်ဃ့ကစၢ်တဲဝဲ ကဘၣ်က့ၤထီၣ်ဆၢသုကဒီး လိၣ်ဘၣ်လိၣ်ဘၣ်နၤ, ပှၤဒိၣ်ဖုဧၢ, နစ့အိၣ်ဒီဒူၣ်မးနီၤ, ခဲကိးဒီးကဲထီၣ်သးလၢကျဲတမံၤမံၤနီၤ. ဘၣ်နီတမံၤဘၣ် ဘၣ်နီတမံၤဘၣ်, က့ၤထီၣ်ဒီးပကစၢ်ဖိဒိၣ်ခွါခံဂၤသ့လီၤတဲဝဲ. တဘျီန့ၣ်က့ၤထီၣ်ဝဲန့ၣ်နီၤ, က့ၤထီၣ် က့ၤထီၣ် က့ၤထီၣ်နီၤ, တုၤလၢပကတဲဘၣ်နီၤ မုၢ်လီၤယၢၤဘီဘီလီၤန့ၣ်, တဝီဖဲဟဲမံအီၤပှၤကစၢၢ်ခိၣ်တဝီလၢန့ၣ်နၤဧၢ, မၤသးဒ်သိးကွၢ်ကၠိဝဲတဖျါဒံးဘၣ်တဲဝဲ. ကဲ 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 ဖိဒိၣ်အိၣ်ဘှံးအိၣ်ဘှံးနီၤ, ဖါတံၢ်ဒီးလီၤဘှံးလီၤတီၤထီၣ်က့ၤ, ဒီးစုပူၤလီၢ်ခီၣ်ပူၤလီၢ်နၤ အ့ၣ်ကၠိဝဲဒီး, အဝဲဒီးမၤတဘၣ်ဘၣ်နီၤ, တုၤလၢလီၤဘှံးဘျါဒီးကပၢၤဝါခုၣ်လီၤဒီးပကစဲးက့ၤန့ၣ်လီၤတဲဝဲ. ပာ်လီၤဝဲအဃးသဲနီၤ, ပာ်လီၤဝဲနီၤ တၢ်ဖိတၢ်လံၤဘၣ်န့ၣ် အိၣ်ဘှံးအိၣ်သါအီဝဲထံအီနိတဖျၢၣ်ဖိ, ဒီဖိဒိၣ်ဖါတံၢ်ဂၤန့ၣ် ဝံထီၣ်ဝဲဃးလီၤန့ၣ်နီၤ, က့ၤထီၣ်ဝဲတကုာ်လီၤန့ၣ် တိၢ်နီၣ်ဒီးတဝီကစၢၢ်ခိၣ်လီၤန့ၣ်နီၤ, က့ၤမံတ့ၢ်ဖဲနၤနီၤ, က့ၤတူၢ်လိာ်ခီဆၢဝဲနီၤ, ပကတဲမးနီၤ ပှၤတမှံၤတပျီၤနာ်က့သ့ၣ်နၤ တဝီလၢတူၢ်လိာ်ခီဆၢဝဲမိၢ်မိၢ်နီၢ်နီၢ်ဒီးယလီၤတဲဝဲ. မံတ့ၢ်ဖဲနၤနီၤ တုၤလၢမုၢ်ဆ့ၣ်ဝါလီၤန့ၣ်တဲဝဲ, က့ၤထီၣ်ဝဲဒၣ်နီၤ တုၤဝဲဒၣ်ဖဲဒီးအဝဲ ဖါဃဲၤသံဝဲတဝီဖျၢၣ်လီၤန့ၣ်နီၤ, ပှၤ မၤသးက့ၤတၢ်လၢကစၢ်တဝီဒုးဘၣ်တဲနီၤ မုၢ်လီၤယၢၤဘီဘီဒုးကတုၤတၢ်တၢ်လီၤ. ပှၤမၤသးဒ်သိးပကတဲမးနီၤ ဖးကီၤလံၤလိတဂၤနၤ, ပှၤဖါတံၢ်နတၢ်အံၤနၤဧၢ, ဒီးပံပၢ်ခိၣ်ဒီးဆါလီၤလံနၤ, မၤကွၢ်နီၤ, အဝဲဒၣ်နီၣ်တကိးဧါ မ့ၢ်အနီၣ်ခံကိးဧါနၤ, မၤဖှံထီၣ်စုမၤဖှံထီၣ်ခီၣ်တစဲးဖိနၤ ဖါတံၢ်တဲဝဲ. ပှၤသံဝဲသု ဖိဒိၣ်အကွၢ်အိၣ်လဲၣ်တဲဝဲ. တဘျီန့ၣ်နီၤ မၤသး ဟးလူၤကးကဒံကးကဒါနၤဧၢ, ပှၤပျံၤအီၣ်ယ့ၤ ပှၤသ့ၣ်ညါဂ့ၤမး ဖါတံၢ်ကျိၣ်မဲာ်တဲဝဲ. ဘၣ်နီၤနီၤဟ့ၣ်အီ free ဝဲဖါတံၢ်ကျိၣ်မဲာ်န့ၣ်လီၤတဲဝဲ. ဖါတံၢ်ကျိၣ်မဲာ်အီထီၣ်ဒီးဖိဒိၣ်ခွါခံဂၤနၤဧၢ, အီဝဲလ့ပ့ၤတပဲန့ၣ်တဲဝဲ. ပှၤတလိၣ်အီၣ်မ့ၤလီၤနၤဧၢ, ဂံၢ်ပှဲၤပှဲၤနၤတဲဝဲ. ဝံၤထီၣ်ဝဲဒီးပ့ၤက့နီၤ ဒီးပကတဲမးနီၤ တၢ်ဖိတၢ်လံၤလၢပှ့ၤန့ၣ် က့ၤထီၣ်ကွံာ်လၢအတဝီန့ၣ်လီၤ. က့ၤတုၤဘျီန့ၣ်နၤ ဖါတံၢ်ကျိၣ်မဲာ်န့ၣ်နီၤ တဲထီၣ်က့ၤဝဲဘၣ်ဃးလၢတဝီသးပှၢ်န့ၣ်, ကဲ ဒိၣ်ဖုဧၢ, အဝဲဒုးမၤတဘၣ်ဘၣ်နီၤ, ပတဝီဒုးကဘၣ်နီၤလိာ်သးလီၤတဲဝဲ. တဘျီန့ၣ်နၤ ဖါတံၢ်ကျိၣ်မဲာ်တဲလၢကနီၤတၢ်လီၤန့ၣ်နီၤ ဟဲမၤဒီတဝီန့ၣ်တဲဝဲ. ပှၤမ့ၢ်ပ့ၤက့တဂၤတက့ဧါခံက့ဧါနီၤ ဘၣ်နီၤကၠီထီၣ်နီၤ နီၣ်ပှဲၤပှဲၤသီလီၤတဲဝဲ, တဝီဖျၢၣ်နၤခံဃာ်န့ၣ်ယၢလီၤက့ၤတဲဝဲ. ဖါတံၢ်ကျိၣ်မဲာ်န့ၣ်နီၤ တဲထီၣ်က့ၤဝဲဘၣ်ဃးလၢတဝီသးပှၢ်န့ၣ်မးနီၤ, ကဲ အဝဲအံၤ ပတဝီအံၤနီၤ ဒ်သိးပနီၤလီၤဝဲဒၣ်ပ့ၤက့မတၤနီၤ လၢတၢ်ဖိတၢ်လံၤပလဲၤပှ့ၤသ့ၣ်တဖၣ်ဒုးဝံၤလံတဝီသးပှၢ်. အဝဲအံၤခဲမုၢ်ဆ့ၣ်န့ၣ် ဘၣ်သ့ၣ်သ့ၣ်နၤ မ့ၢ်လီၤဘှံးလီၤတီၤဃီန့ၣ် ပကအိၣ်ဘှံးနီတသီ ခဲတဆံဒီးန့ၣ် ကိးထီၣ်သးပှၢ်ဒူဖိတဝီတဝီသးပှၢ် နၤဒီးပာ်လီၤက့ၤတဝီသးပှၢ်ဒီး ပကလဲၤထီၣ်လၢတဝီခိၣ်ထီၣ်လၢန့ၣ် ကလဲၤထီၣ်ဟ့ၣ်လီၤက့ၤတဝီသးပှၢ်ဖဲနီၤ, ဘၣ်ဃးလၢအတဝီဒီးကဘၣ်နီၤအီၣ်လိာ်သးဒီးက့ၤမးနီၤ. တဘျီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်နီၤ ဘၣ်ဃးလၢ ဖးကီၤလံၤလိတဂၤန့ၣ်နီၤ ပိာ်ထီၣ်ဝဲနီၤ တံၢ်ကျိၣ်မဲာ်အခံဘၢဘၢလီၤတဲဝဲ. တဘျီန့ၣ်နၤ တုၤလၢမုၢ်ဆ့ၣ်ဝီလီၤန့ၣ်နီၤ မၤသးဂံၢ်ဘါတပှဲၤဘၣ်တဲဝဲ. တံၢ်ကျိၣ်မဲာ်န့ၣ်နၤ မၤသးနီၤ တၢ်ဆါအ့ၣ်ကၠိနၤဧၢ, တၢ်ဆါအ့ၣ်ကၠိနၤက့နီၤ ပှၤကျီဒီးဃဲၤဒ်န့ၣ်လီၤနၤ ပှၤဘျါကီဒီးက့ၤ အပူၤလီၢ်လဲၣ်န့ၣ်ဒီး အကစၢ်န့ၣ်နၤဧၢ မၤန့ၢ်ဆူၣ်သးန့ၣ်လီၤ. ခဲန့ၣ်နၤ လဲၤပူၤဝဲသးတနၤဒီးနီၤ တုၤလၢမုၢ်ဆ့ၣ်ဝီလီၤနၤ ပှၤဒူဖိတဝီဖိန့ၣ်နီၤ ဘၣ်ကိၢ်ဘၣ်ဂီၤတၢ်လၢဖါတံၢ်ကျိၣ်မဲာ်အဂီၢ်တဲဝဲ. အနီၢ်ကီၢ်န့ၣ် ဖါတံၢ်ကျိၣ်မဲာ်န့ၣ် အနီၢ်ကီၢ်န့ၣ်နီၤ လဲၤထီၣ်တဂၤသ့ၣ်သ့လီၤတဲဝဲ. ပှၤအဂၤတဆံဘျဲၣ်ဘျဲၣ်တယံၤ ဒီးတီပျိၤဒီးဃဲၤဒီးကွၢ်နၤဧၢတဲဝဲ. လဲၤထီၣ် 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 လဲၤထီၣ်တဲဝဲ. တုၤဝဲဒၣ်လၢပကတဲမးနီၤ တဝီသးပှၢ်တဝီလီၤန့ၣ်နီၤ ပှၤဝဲဟ့ၣ်လီၤဝဲဒၣ်နီၤ တံၢ်ကျိၣ်မဲာ်ကျီၢ်တဝီဖျၢၣ်န့ၣ်တဲဝဲ. အပာ်ထီၣ်ယံၤ တဝီသးပှၢ်တဝီတဝီဒီဒူၣ်တဲဝဲ. ခဲန့ၣ်တံၢ်ကျိၣ်မဲာ်စ့ပၠးက့ၤအီၤတဝီနီၤ လၢညါတဘျီသးဟဲနီၤ လီခီထူတဘ့ၣ်န့ၣ်မးနီၤ သးဆါအီၣ်န့ၢ်လံ. အဝဲဒ်သိးသးအၢၣ်လီၤအီလီၤသုအသိးန့ၣ် နသုတဝီအံၤနီၤ မၤဂ့ၤမၤဝါဝဲပှၤတဂၤန့ၣ်ဒီးက့ၤ ခံမံၤတမံၤန့ၣ် က့ၤလၢသးတဝီဒီးသးကမၤဂ့ၤမၤဝါဒီးက့ၤဒီး တဘျီလၢခံဘျီနၤ နီၤအီၣ်လိာ်သးနၤ ပှၤကျိၣ်ဝဲက့ၤဝဲဒီဒူၣ်ဝဲတဲဝဲ. နီၤဝဲတဝီလၢတဝံၣ်တဝါညါတဲဝဲ. ခဲန့ၣ်ဘျီန့ၣ်နၤ ပှၤတံၢ်ကျိၣ်မဲာ်န့ၣ်နီၤ အဲၣ်ဒိးထံၣ်ဝဲဘၣ်ဃးလၢဒိၣ်ဖုသၢဂၤန့ၣ်နီၤ ဖဲတၢ်လူၤကျီဒီးဃဲၤဖဲကျဲတီၤလိၤတၢ်ဟံးအကျီၢ်တဂၤတဲဝဲ. တဘျီန့ၣ်သံကွၢ်သံဒိးဝဲတဝီသးပှၢ်ကဲ တဝီသးပှၢ် ဖဲတဝီလၢပူၤအံၤ နၤန့ၣ်နမ့ၢ်ဒၣ်တဝီသးပှၢ်လီၤ. အခဲယလိၣ်နၤတၢ်မၤစၢၤတမံၤ တဝီသးပှၢ် နဆိကမိၣ်ဒ်လဲၣ်. တၢ်မၤစၢၤဒုးမၤစၢၤနၤကသ့ဧါဒီးဒိၣ်ဖု ဒီးနၤတဂၤဒီးကွၢ်နၤဒီး လၢလၢပှဲၤပှဲၤလံမ့ၢ် တၢ်သ့တၢ်ဘၣ်အိၣ်ယၤဒံး သးတၢ်သ့တၢ်ဘၣ်ဒုးတအိၣ်ဘၣ်နၤတဝီသးပှၢ်. နာ်က့သ့ၣ်န့ၣ် လၢပကတဲမးနီၤ ကွၢ်ဃီၤဝဲကလံၤစိးတက့ၢ်န့ၣ်ဧါ, အိၣ်ဒီးစံာ်ဖးလဲၢ်တဘ့ၣ်ခံဘ့ၣ်န့ၣ်, အိၣ်ဒီးပှၤဟံၣ်ဖဲန့ၣ်သၢဖျၢၣ်မးနီၤ, ဒိၣ်ဖုသၢဂၤလဲၤကိးန့ၢ်ယၤတဘျီဖိ, အဲၣ်ဒိးတဲတကိးဒီးစဲးဝဲမးနီၤ. အိၣ်တဘျီန့ၣ် တဲတကိးဒီးတချုးလၢၤဘၣ်နၤ, ဘၣ်လၢပှ့ၤအီၣ်တၢ်စ့ၢ်နၤဧၢ, ကဲထီၣ်သးနၤဧၢ, တံၤကျိၣ်မဲာ်န့ၣ်ဃဲလီၤဝဲအစုဒီးအခီၣ်န့ၣ်တဝဲ. ပှၢ်ကျီၢ်ကယၢ်နီၤဒီး တဝီသးပှၢ်တဝီလၢန့ၣ် ဖုးမးဆၢဖုးတဝဲ. ပှၢ်မၤသးလီၤလဲၤတုၤလၢဃံၤအခီၣ်ကံဒုၣ်တဝဲ, အခီၣ်ကံဒုၣ်ဝဲလဲၣ်နီၤ အခီၣ်ဒံၣ်သၣ်န့ၣ်, အစုနီၤဒီးအခီၣ်ကံဒုၣ်န့ၣ် မၤသးတလဲၤပသံးဘၣ်တဝဲ. ဒီးကဲထီၣ်သးဒ်လဲၣ်ဒိၣ်ဖုနၢ်အံၤ, ကဲထီၣ်သးဒ်လဲၣ်န့ၣ် ကတဲပၠးနၤနီၤ. တံၤကျိၣ်မဲာ်န့ၣ်နီၤ စ့ပၠးဝဲတတီတတီတတီနီၤ တဆီတဆီလီၤန့ၣ်တဝဲ. ပှၢ်တဝီသးပှၢ်ကိၢ်လီၤထီၣ်လံနၤဧၢ, ဒီးကျီၢ်ကယၢ်တဝဲ. အပှၤဒိၣ်ဖု နတလိၣ်လဲၤနီတကဲးဘၣ်, သးကလဲၤဒီးကျီၢ်ကယၢ်ခံဂၤလီၤ. ကျီၢ်ဒုန့ၣ်မ့ၢ်တီၢ်သံအီၣ်ဘၣ်လံယၤဒီးတဲတဘၣ်မးနၤ. တၢ်တခါန့ၣ် သးဟ့ၣ်လီၤအဝဲသ့ၣ်ကလီလီၤမးနီၤ, သူၣ်လီၤသးကွံဝဲအဃိန့ၣ်, သးန့ၣ်သးတအဲၣ်ဒိးမၤအါထီၣ်တၢ်ဂ့ၢ်တၢ်ကျိၤဘၣ်မးနီၤ. အိၣ်ဖဲန့ၣ် သးကလဲၤ ဘၣ်နီတမံၤဘၣ်. ပှၢ်တဝီသးပှၢ်သးအ့န့ၢ်အီၤနၤ. အ့ဟ့ ဃးဃ့ယၤနၤ ပှၤသၢဂၤန့ၣ် တကနၣ်ဃုာ်လီၤပှၤဒူဝီတဝီဖဲအံၤဘၣ်. နၢ်ဟူဟးဟုၣ်အီၣ်ပှၤဒ်သၣ်ပှၤတၢ်ဒိးတၢ်လၣ်ပှၤသူၣ်အီၣ်ဖဲကျိးပူၤန့ၣ်, ကွၢ်ဖဲခိၣ်ကဒိနါကနၢနီၤ, ဟးမၤနၢ်စံၣ်နၢ်စူၤအသး, ပှၤကလဲၤမၤလၢညါဘျီလံ, ပှၤကလဲၤမၤဖှိၣ်ဝဲသ့ၣ်နီၤသးတအဲၣ်ဘၣ်. တဘျီညါဒုးကဲထီၣ်ဝဲလဲၣ်, တလဲၤသူၣ်လဲၤသီဝဲဒုးတညီဘၣ်နၤ. ပှၢ်တဝီသးပှၢ်န့ၣ် ကိးသးကျီၢ်ကယၢ်န့ၣ် နဒီဒူၣ်ဒီထၢနၤ, တံၤပကတဲမးနီၤ ကျိၣ်မဲာ်တြီနာ်က့သ့ၣ်န့ၣ် တြီတန့ၢ်ဘၣ်တဝဲ. တဘျီန့ၣ်နီၤ မ့ၢ်ဘၣ်တဲလၢဖုၣ်နမၤတဘၣ်လီၤယံၤဘၣ်နၤ, ခဲန့ၣ် တြီန့ၢ်ဘၣ်လီၤ တံၤကျိၣ်မဲာ်တြီဒီးယံၤလီၤဘၣ်တဝဲ. ပှၢ်အိၣ်မးဂၤ 10 20 လီၤယံၤတဝဲ. အၢအၢအၢနၤ ထိးလီၤခိၣ်မဲာ်တဖျဲးဖိနၤဧၢ, မ့ၢ်ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်. တဘျီန့ၣ်နီၤ ကျီၢ်ကယၢ်နၤန့ၣ် ဟးက့ၤမူဝဲဒၣ်ကျီၢ်န့ၣ်တဝဲ. ကျီၢ်တဒုန့ၣ် လၢကိာ်ပူၤန့ၣ်နီၤ အီၣ်ဝဲအနီၣ်ဃဲဃဲဃဲတဝဲ. ဝ့ၢ် တံၤကျိၣ်မဲာ်ကနၣ်ထံတၢ်လံနၤဧၢ. အ့ဟ့ဒိၣ်ဖု ဆိကမိၣ်သးသုလဲၤတဲနၢ်ပၢၢ်အီၤဒ်န့ၣ်လီၤမ့ၢ်ဧါနၤ. အ့ ကျီၢ်တဒုန့ၣ် ယတမၤလၢၤဘၣ် ယတမၤလၢၤဘၣ်, က့ၤဟံးက့ၤဝဲသၢဂၤန့ၣ်နၤ. အါ သးကျီၢ်ဧၢဒိၣ်ဖု, နဟ့ၣ်လီၤခီလီဝဲညီညါန့ၣ် ကဲထီၣ်ဝဲလဲၣ်သးဟ့ၣ်နၤဒီး, နဟ့ၣ်ယၤနာ်က့သ့ၣ်သးတမၤလၢၤဘၣ်, လဲၤဟ့ၣ်က့ၤအီၤန့ၣ်တဝဲ. ပှၤဟုၣ်တၢ်ဘျၣ်တၢ်နီၤ အိၣ်မူဒၣ်တယိတဘျၢဘၣ်သးတဟ့ၣ်ဘၣ်. အဝဲန့ၣ်ဟ့ၣ်ယၤတဟ့ၣ်ယၤနၤ. အပှၤဒိၣ်ဖုလဲၤဟ့ၣ်ယၤဟ့ၣ်နၤ. အါ ယကစၢ်ခံယဲလီၤ မ့ၢ်က့ၤယကစၢ်ကျီၢ်လီၤ. နာ်က့သ့ၣ်န့ၣ် ဟ့ၣ်လီၤက့ၤယကစၢ်မ့ၢ်နီၤ နမ့ၢ်တဟ့ၣ်ဘၣ်န့ၣ်ဒိၣ်ဖု. ပှၤမၤတဘၣ်ဒီးယဘၣ်နီၤ ဖါတံၢ် ပကတဲမးနီၤ ကျိၣ်မဲာ်န့ၣ် ကွၢ်ခိၣ်ကွၢ်နၢ်လီၤမၤတဘၣ်လီၤ. အၢယၤအၢယၤ မ့ၢ်က့ၤနမၤတဘၣ်ဘၣ် နကျီၢ်နကစၢ်နကဟံးက့ၤဝံၤလီၤ. တဘျီန့ၣ်နီၤ တုၤလၢတၢ်ဂ့ၢ်တၢ်ကျိၤတဘျီန့ၣ်ဝံၤဝဲန့ၣ်နီၤ တံၤကျိၣ်မဲာ်န့ၣ်မံတ့ၢ်ဖဲန့ၣ်နၤတဝဲ. တုၤလၢမုၢ်ဆ့ၣ်ဝါထီၣ်ဂီၤဂီၤဘျီန့ၣ်နီၤ ဒိၣ်ဖုသၢန့ၣ်ဟဲလံတဝဲ. ဒိၣ်ဖုသၢဟဲဘျီန့ၣ်နီၤ ပှၤမဲာ်တကွီၤအုၣ်လၢအုၣ်လၢနၤ မဲာ်လီၤတဲာ်တဘျုးဘ့ၣ်နၤသၢဂၤတဝဲ. ပှၤဟဲဃ့ဝံသးစူၤဝဲဒၣ်တံၤကျိၣ်မဲာ်တဝဲ. ပှၤဃ့ဝံသးစူၤတပှၢ်တၢၢ်န့ၣ် ဒီးဟီၣ်ဒီးယၢၤ ဒီးဘါထီၣ်ဝဲဖါတံၢ်ကျိၣ်မဲာ်ကသ့မးလီၤယလီၤတဝဲ. ဖါတံၢ်ကျိၣ်မဲာ်တဲဘၣ်ကိၢ်ဘၣ်ဂီၤတဂ့ၤ ဒိၣ်ဖု, နတၢ်န့ၣ်ဂ့ၤလၢသးအံၤသးဖျဲၣ်သးချ့လီၤမ့ၢ်နီၤ သးတၢ်လီၤသးတမ့ၢ်လီၤယဘၣ်. သးမဲာ်တဖျဲၣ်မဲာ်တချ့ဘၣ်န့ၣ် သးသံဖဲကျဲတီၤလိၤလံ. နသုမ့ၢ်တၢၢ်လီၤသးဖဲတဃာ်ကျါနီၤ သးသံ ပှၤထံၣ်သးနီတဂၤဘၣ်နၤ, ဆိကမိၣ်ထွဲက့ၤန့ၣ် ဘ့ၣ်တဃဲးဒီးယမ့ၢ်ဒိၣ်ဖု. ပှၤတဘျီန့ၣ် တဝီသးပှၢ်န့ၣ်ကွၢ်လီၤဒီးဖျီ ပၢၢ်ထီၣ်လံလၢသၢဂၤအံၤ, အ့ တဝီသးပှၢ်ဝံသးစူၤ ဟဲဃ့ကညးက့ၤဒိၣ်ဖုကျိၣ်မဲာ်တဂၤအံၤလီၤတဝဲ. ခဲန့ၣ်ဘျီဒီးမၤတဘၣ်ဘၣ်နီၤ တဝီသးပှၢ်ဃးန့ၣ်လီၤန့ၣ် ဃ့ဝံသးစူၤက့ၤဝဲနီၤ တံၤကျိၣ်မဲာ်တဖျဲၣ်လီၤ ထိၣ်လီၤခိၣ်က့ၤလီၤသၢဂၤတဝဲ. မဲာ်တမုာ်နါတမုာ်ဘၣ်နီၤ. ပကတဲမးနီၤ ခဲန့ၣ် တၢ်တနံၤန့ၣ် အီၣ်မ့ၤအီထံမတၤဝံၤနီၤ တဝီသးပှၢ် တံၤကျိၣ်မဲာ်တဝီသးပှၢ်တဝီ အပှၤဒူဖိတဝီန့ၣ် ထိၣ်လီၤခိၣ်နီၤ ဒီးဖါ ကီၤလံၤလိန့ၣ် က့ၤလီၤဝဲလၢအကစၢ်တဝီန့ၣ်လီၤ. ပှၤတသီဘၣ်တသီ, တသီဘၣ်တသီလီၤနီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ, တံၤကျိၣ်မဲာ်န့ၣ်နီၤ ပှၤမၤသးဒ်သိးတၢ်မံမီၢ်ပူၤန့ၣ်တဝဲ, အဝဲမံမီၢ်မတၤလဲၣ်န့ၣ်, မံမီၢ်ဝဲတၢ်လီၢ်တတီၤတဝဲ, မံမီၢ်ဝဲတၢ်လီၢ်တတီၤန့ၣ်နီၤ ပှၤမၤသးဒ်သိး အိၣ်လၢပှၢ်ယိၤယလီၤမ့ၢ်နီၤ တဝီလၢတမ့ၢ်အိၣ်လိၤဖဲလဲၣ်ဒုးတဲတဘၣ်ဘၣ်. မံမီၢ်ဝဲနီၤ လိၣ်ဘၣ်တၢ်မၤစၢၤ လိၣ်ဘၣ်တၢ်မၤစၢၤနၤ, မံမီၢ်ဝဲနၤဧၢ တသီခံသီတဘျီ, တသီခံသီတဘျီနၤ ပှၤ မ့ၢ်ဘၣ်တဲလၢဖုၣ်နၤ ထံၣ်ယၤတဘၣ်ဘၣ်နၤဧၢ. ခဲန့ၣ်လူၤကးဝဲနီၤ မၤပှၤကညီလၢလိၤလၢအဖုသဲးနီၤ အဖါတံၢ်သဲးသ့ၣ်တဖၣ်တဝဲ လူၤကးဝဲဘျီန့ၣ်နီၤ တဲအပှၤနမံမီၢ်တဂၤဒုး ဘၣ်ကရီနီၢ်ကီၢ်ဧါ ဒီးတဲတဘၣ်လီၤယဘၣ်တဝဲ. ပှၤဖဲတဲတၢ်ကတၢၢ်လီၤန့ၣ်တဝဲ ထံၣ်ဝဲပှၤဟံၣ်ဖိဃီဖိတဒူၣ်တဝဲ, ထံၣ်ဝဲပှၤဟံၣ်ဃီဖိတဒူၣ်န့ၣ်နီၤ ပှၤမၤသးလၢအကျါန့ၣ်နၤ, ဒိၣ်ထီၣ်သီမုၣ်ကနီၤဖိတဂၤတဝဲ ကန့ၢ်ဝဲအနံၣ် 20 လီၤနီၤ အနံၣ် 20 လီၤတဝဲ ဒိၣ်ဒၣ်ဝါပဲဟုဘၣ်ဖးဒိၣ်နီၤ, ဒီဖိမိၢ်ဒီဖိပၢ်န့ၣ် အိၣ်ဒၣ်ပကတဲမးနီၤလွံၢ်ဂၤ, အမိၢ်ဒီးပၢ်ဒီးဒီးကစၢ်, ဒီးအဒ့ဖိတဂၤတဝဲ. ပှၤတဘျီန့ၣ်နီၤ ဟဲလီၤဖဲတဝီပူၤန့ၣ် တၢ်ဘိၣ်တၢ်စၢၤဒီးက့ၤနီၤ, မ့မ့ၢ်လၢပကတဲမးနီၤ တၢ်ပိာ်မုၣ်ဖိတဂၤန့ၣ် အမိၢ်မူၤအီၤတဝဲ ဟးတကဲဘၣ် လီၤဝါဟုဘၣ်ဖးဒိၣ်တဝဲ. ကွၢ်ဝဲဒၣ်လၢအပုၢ်တဂၤန့ၣ် တၢ်ဘိၣ်တၢ်စၢၤဒီဒူၣ်ဒီထၢဒီးယလီၤတဝဲ, ကွၢ်ဖဲအပၢ်တဂၤန့ၣ် ဃးဧိၤန့ၣ်နၤဧၢ, မ့ၢ်ဆ့ဘိၣ်အယါဘိၣ်နၤဧၢ, ဟဲလီၤကိးပသူဝဲဖဲတဝီပူၤန့ၣ် ပှၤဒူဖိတဝီသ့ၣ်ဧၢ, မၤစၢၤကွၢ်ပှၤတဘျီဖိ, တၢ်အိၣ်မူဂၤကဲထီၣ်သးဒ်လဲၣ်တဲတဘၣ်အီၤနၤ, ကဲထီၣ်သးဒ်လဲၣ်. ပှၤတံကျိၣ်မဲာ်ကွၢ်ဝဲနီၤ မိၢ်မိၢ်နီၢ်နီၢ်န့ၣ်နီၤ ပှၤမၤသးတၢ်ပိာ်မုၣ်ဖိဂၤလီၤဂာ်ထံၣ်ဘၣ်လၢတၢ်မံမီၢ်ပူၤလဲၣ်. တံၢ်လီၤကွၢ်တဘျီဝဲနၤ တံကျိၣ်မဲာ်န့ၣ် စံးလီၤကိညီကိညီနၤဧၢ, ဖိဒိၣ်ခွါဘၣ်ဃးလၢကီၤလံၤလိန့ၣ်နီၤ ဒီးဖျီ ကလဲၤဖဲန့ၣ်တဘျီဝဲ, ပှၤတဘျီလဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ဒီးဖျီဒိၣ်ဖု ဒီးတၢ်ဘိၣ်တၢ်စၢၤနၤဧၢ, အိၣ်တဝီတဘူၣ်လၢၤဘၣ်, အိၣ်တဝီတဘူၣ်လၢၤဘၣ်, ပတဝီန့ၣ်နၤဧၢ ပှၤစံၣ်ဖျိးပူၤဒူၣ်ပူၤဒူၣ်လံ. ကဲထီၣ်သးဒ်လဲၣ်. ကိးဘုသီတဘျီဖိ တဝီသးပှၢ်ဟံၣ်ဖဲလဲၣ်, ဒီးနဟဲဒၣ်တုၤတဝီသးပှၢ်ဟံၣ်လဲၣ်, အီ ကွၢ်လီၤကၠိတၢ်လၢဟံၣ်ပူၤန့ၣ်နၤ တဝီသးပှၢ်ဆ့ၣ်နီၤဃဲဃဲနၤ, ပှၤဒိၣ်ဖု တဝီသးပှၢ်ဟံၣ်မ့ၢ်ဧါ, တဝီသးပှၢ်ဟံၣ်လီၤ, ကလဲၤထီၣ်အိၣ်ဘှံးဒီးအိၣ်သးတဘျီဖိတဝဲ လဲၤထီၣ်ဆ့ၣ်နီၤအိၣ်ဘှံးအိၣ်သးဖဲန့ၣ်ဃဲနီၤ, ပှၤမၤသးမဲာ်တမုာ်နါတမုာ်နီၤ လီၤသံလီၤဝါမံဘၣ်တဘျီဘၣ်နီၤ ဟးဘၣ်ထီၣ်တၢ်လီၢ်ဖးအံၤညါတဝဲပိၢ်န့ၣ် တဘျီန့ၣ်နီၤ တဝီသးပှၢ်တဲဝဲကဲ ထံၣ်ဘၣ်သုနီတဘျီဘၣ်နၤ ဒိၣ်မုၢ်ပှၢ်ဒိၣ်ပှၢ်သ့ၣ်, ဒီးသးဖိဒိၣ်မုၣ်တဂၤမး ဒၢထီၣ်သီဧါ, ဒီးတၢ်တဂၤမ့ၢ်အဝၤအဝၤညါဘီၣ်ဘီၣ်လဲၣ်, မုၣ်ကနီၤလီၤ တဝီသးပှၢ်ဧၢ, သနာ်က့တမ့ၢ်အမုၣ်ပှၢ်ဘၣ်မးနီၤ သနာ်က့တၢ်ဂၤမ့ၢ်ဒၣ် သးဖိခွါတဲဝဲဒၣ် တၢ်ပိာ်မုၣ်အပုၢ်မးနီၤ သးဖိမုၣ်အပုၢ် ဒီးဖျီ နဖိမုၣ်အတဲဒီး တမုၣ်ပှၢ်ဒီးဒၢပူလူကူလဲၣ်, ပှၤဒၢပူလူကူတမ့ၢ်ဘၣ်, ဖဲန့ၣ်ဆိမး ကဲထီၣ်သးဒ်လဲၣ်တဲတဘၣ်ဘၣ်, သနာ်က့န့ၣ် ပတဲဘိးဘၣ်တဘူၣ်ဘၣ်, ကဟူဝဲဘၣ်လၢတၢ်ဝံတၢ်နါနၢ်ကုပူၤဒီး ဖံသးပှၢ်ဖဲန့ၣ်အိၣ်တဂၤ, ကိးဝဲမံၤလၢဖံနီၣ်ထိၣ် ဖံနီၣ်ထိၣ်, ဖံနီၣ်ထိၣ်န့ၣ် ကွၢ်ဝဲညီမဲတမုာ်ဘၣ်, ကွၢ်ဝဲညီမဲတဘၣ်မ့ၢ်ဘၣ်န့ၣ် အိၣ်သံဝဲညီလီၤ. သးဖိမုၣ်တဂၤအံၤနီၤ သနာ်က့နၤကဲထီၣ်သးဒ်လဲၣ် တဲတဘၣ်ဘၣ်နၤ, လဲၤတဲကမၣ်ဝဲဒၣ်ဖံနီၣ်ထိၣ်တစဲးဖိ, ဒီးဖံနီၣ်ထိၣ်နၤတဂၤန့ၣ်အိၣ်ဖဲတဝီဝံၤနၤဧၢ, ဒီးဘၣ်အၢဘၣ်သီလုၢ်ထံလုၢ်နိတမိၢ်, သးဖိမုၣ်န့ၣ်တဲလိာ်ကွဲဘၣ်ဒ်န့ၣ်လီၤနီၤ, မုၢ်နၤခီသးဖိမုၣ်န့ၣ် ဘၣ်ဒိၣ်လီၤလီၤ, အံၤလီၤဝါလၢာ်လံ. ခဲန့ၣ်နီၤ တံၤပကတဲဘၣ်နီၤ ကျိၣ်မဲာ်န့ၣ် ကွၢ်ဃီၤဝဲဘၣ်ဃးလၢတၢ်ပိာ်မုၣ်ဖိတဂၤန့ၣ်နီၤ ကသါကိးနံၤကိးနံၤကိးနံၤနီၤ လီၤဘှံးလီၤတီၤတဝဲ, အသွံၣ်သွံၣ်တအိၣ်လီၤဘၣ်နၤ အိၣ်မးဝါပဲာ်နီၤ စုညါသးန့ၣ် ဝါဒ်သိး ပှၤလီၤအိၣ်လၢထံကျါဝါသ့ၣ်တဖၣ်န့ၣ်တဝဲ, ဟုဖၢဖျၢၣ်ဒုးပရံဘၣ် အိၣ်မးလါလူၤန့ၣ်တဝဲ. ပှၢ်တဘျီန့ၣ်နီၤ အပၢ်န့ၣ်စးထီၣ်ဝဲနၤ, တမ့ၢ်ဘၣ်တဝီသးပှၢ်ဖဲနတဝီအံၤနီၤ ဘၣ်ဃးလၢသရၣ်ဒိၣ်သမါထီနီၤ, ဘၣ်ဃးလၢအိၣ်လါဖှၣ်လါကလံၤကျါကလီကျါတက့ၢ်န့ၣ် အိၣ်ယၤဒီး ကလံၤကျါကလီကျါက့ ပတဝီတအိၣ်ဘၣ် နၤဒိၣ်ဖု, မၤတဘၣ်လီၤယိၣ်ဝဲဒၣ်အံၤ, သနာ်က့န့ၣ်နၤဧၢ မၤတဘၣ်ဘၣ်, ဒုးအီကြီဒုးအီကြီနီၤ တသ့ဂံၢ်ဝၣ်စဲမၤကဒံမၤကဒါဒံး, သးမၤဘျဲလံဒိၣ်ဖု တၢ်သ့ၣ်တဖၣ်အံၤတကဲထီၣ်သးဘၣ်, အံၤဒီးဘၣ်ဒီးဒုး မုၢ်နံၤမုၢ်သီဒုးဘၣ်ဒီး တအါသီလီၤဘၣ် သးဖိမုၣ်ဘၣ်ဒီးကပာ်တ့ၢ်က့ၤဝဲနီၤ ဟီၣ်ခိၣ်အံၤလီၤ. အပၢ်ဒီးအမိၢ်န့ၣ်တဲပၠးတၢ်တၢ်ခီခီနီၤ ဟီၣ်ပၠးခီခီတဝဲ. တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်နီၤ တံကျိၣ်မဲာ်န့ၣ်နၤဧၢ ဖံနီၣ်ထိၣ် ဖံနီၣ်ထိၣ်နီၤ သးပှၢ်လံၤဖိသၣ်ဒိၣ်ထီၣ်ညၣ်ဘီဘီဝဲလီၤ. ကဘၣ်အိၣ်မူခါဆူညါနီၤ ကဘၣ်ဖံးကဘၣ်မၤ ကဘၣ်မၤလိတၢ်ဒီဒူၣ်ဒံး, နမၤသံပှၤညီဘၣ်ဒီးတဂၤတကးဘၣ် ကအိၣ်ဒီဒူၣ်လံ. ကဲ မ့မ့ၢ်ဒ်န့ၣ် အဝဲဒၣ်ဒိၣ်မုၢ်ပှၢ်ဒိၣ်မုၢ်ပှၢ် သးကသံကွၢ်တဘျီဝဲနီၤ နတဝီန့ၣ် ဘၢၣ်စၢၤအိၣ်ဖးယံၤဧါ, ဘၣ်တၢ်ကိးမံၤတဝီမနုၤလဲၣ်. တဘျီန့ၣ် ပရၢပစၢၢ်ဝဲနီၤ တဝီန့ၣ်အိၣ်ဖဲန့ၣ်ဖဲန့ၣ် ခံသီကျဲညါတဝဲ, သနာ်က့ဘၣ်ဟဲဒၣ်ပှၢ်ဝံၤလဲၤလဲၤလီၤ. တဘျီန့ၣ်နီၤ သံကွၢ်သံဒိးဝဲလီၤတံၢ်လီၤဆဲးလီၤန့ၣ် တံကျိၣ်မဲာ်နၤ ကျဲၤကျါခိၣ်ကျဲၤ ကျဲၤကျဲၤကျဲၤနၤ, တဘျီန့ၣ် ဖဲတံကျိၣ်မဲာ်ကျဲၤကျါခိၣ်အဆၢကတီၢ်န့ၣ်နီၤ တၢ်ပိာ်မုၣ်အီၤန့ၣ် ကအံၣ်လံနၤ, မုၢ်ဧၢ, ပှၢ်တဘျီန့ၣ် တဝဲဒၣ်ကိာ်ပူၤန့ၣ် နကလၤထီၣ်ဒ်သိးပကတဲမးနီၤထံချီကလၤန့ၣ်ဝဲ, သနာ်က့တဘှဲလဲၤလဲၤနၤဧၢတဝဲ, အိၣ် ဟဲထီၣ်န့ၣ် အသွံၣ်အသွံၣ်သူဒ်သိးသွဲၣ်လၢ်တဝဲ, နၤဒ်ခံသွံၣ်လီၤ ကိာ်ပူၤသွံၣ်လီၤ မဲာ်ကျိနီၤနါကျိနီၤတဝဲ စူၤက့နီၤခီၣ်က့နီၤနၤ, ထူပဃးထီၣ်ဖဲတဝီသးပှၢ်ဟံၣ်ပူၤန့ၣ် နတိၤတၢ် တိၤတၢ်နၤ, ဖိမုၣ်နီၤ, ဖိမုၣ်နီၤ ဟဲတုၤလၢတဝီအသီလံ ပာ်ဆူၣ်သး, ကဃုဝဲသရူးသရၣ်လၢအသ့သ့ဘၣ်ဘၣ်ဒီး ပာ်ဆူၣ်သးနီၤ မိၢ်တဲပာ်ဆူၣ်သးနၤ, ပှၢ်တဘျီန့ၣ်နီၤ တၢ်ပိာ်မုၣ်ဝဲန့ၣ် အမိၢ်ကၠီထီၣ်ဖဲအစုလိၤန့ၣ် ကိာ်ဘိလီၤဘျးလီၤန့ၣ် သံက့ၤဝဲန့ၣ်လီၤတဝဲ. ပှၢ်တံကျိၣ်မဲာ်န့ၣ် ဘၣ်ဃးတၢ်သ့ၣ်တဖၣ်နီၤ မ့ၢ်ထံၣ်န့ၣ်ကွၢ်ဝဲနၤ ပှၢ် သးအ့န့အီၤဘျီဃီလီၤ သံလၢအူကၠီထီၣ်လံတဝဲ. ဒီးတၢ်ဂၤမ့ၢ်ချံကလီၤ မ့ၢ်ကီးတဲတၢ်ဒီးကဲတဖျၢၣ်ခံဖျၢၣ်ဒီး တဲတဘၣ်လၢၤဘၣ်ဒိၣ်ဖုဧၢ, သးဖိမုၣ်တဂၤအံၤ အိၣ်ဟံၣ်န့ၣ်လၢညါတကဲထီၣ်လၢၤဘၣ်ခုမး, လဲၤလၢသံလဲၤလၢဃုာ်နီၢ် ကိးဘုကိးဟုသူၣ်ဘုသူၣ်ဟုကၠါကၠါနၤနၤ အကွၢ်ထီၣ်မးဂ့ၤမး လဲၤတဲလိာ်ကွဲဘၣ်နီၤ ဖံ ပကတဲဘၣ်နီၤ တဂၤတဘျါဖိလီၤဒီး ကဲထီၣ်သးခဲထံၣ်ယၤတဘၣ်ဝဲနၤဒိၣ်ဖု, သးဖိမုၣ်တဂၤဒုးသံလံ သးကအိၣ်မူဂ့ၤဒ်လဲၣ်နၤ, ပှၤတဲပျးတၢ်နီၤဒီးဟီၣ်ဒီးယၢတဲဝဲ, တုၤလၢပှၤဒူဖိတဝီဖိနီၤ ဒီးတဝီသူၣ်က့သးပှၢ်နၤ ဒီးပကတဲမးနီၤ တံကျိမဲာ်ထံၣ်လီၤဝဲတၢ်မၤသးနီၤ, ပကတဲမးနီၤ အမဲာ်ညါတီတီကဲထီၣ်သးဒ်န့ၣ် နၤဂ့ၤယၤဂ့ၤသးကမုာ်ဝဲလဲၣ် မ့ၢ်ယၤ ဖိသၣ်ဒိၣ်ထီၣ်ညၣ်ဘီၣ်ဘီၣ်ဝဲလီၤဒီး တဘျီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ဟဲထီၣ်မးတဝီသးပှၢ်ဟံၣ်ပှဲၤပှဲၤန့ၣ် ကွၢ်လီၤတဂၤဂၤဖုးမးဆၢဖုး, ဆိကမိၣ်လၢပှၤမိၢ်ဒၢသံနီၤ အနီၢ်ကီၢ်န့ၣ် မ့ၢ်ပှၤမိၢ်ဒၢသံဘၣ်မးနီၤ, ဟုဖၢန့ၣ် ကအိၣ်ဒီးတၢ်တမံၤမံၤတဲဝဲ တဘျီန့ၣ်နၤ မၤတဘၣ်ဒီးက့ဘၣ်, နတဝီသးပှၢ်ဒၣ်ပှၤသံဝဲဟံၣ်ပူၤလီၤ မၤတဘၣ်ဒီးက့ဘၣ်, ကဲကဲကဲ ကမၤစၢၤသုလၢအဂ့ၤကတၢၢ်လီၤနီၤ, ဒိၣ်မုၢ်ပှၢ်ဒိၣ်ပှၢ်ပာ်ဆိၣ်သုသး, သနာ်က့ဒီး အိၣ်တ့ၢ်နဖိခွါတဂၤဒီးက့, သနာ်က့အံၤ ပကတ့ထီၣ်န့ၣ်အလီၢ်လီၤဆီဖဲဝၣ်ကျုၢ်ခီၣ်ထံးနီၤ, ပကတ့ထီၣ်န့ၣ်လီၤန့ၣ် ပကစိာ်သီစၢၤ, ကတိစၢၤမၤစၢၤလိာ်သး, ဘၣ်ဃးလၢတၢ်အိၣ်တၢ်ဆိးလီၢ်တၢ်ဖံးအီၣ်မၤအီၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ, အံၤ သးဒိၣ်ဖုတဂၤအံၤ ဘၣ်တၢ်ကိးမံၤလၢ ပကတဲမးနီၤ တံကျိမဲာ်, တံကျိမဲာ်ဖဲတဝီဖျၢၣ်ပူၤအံၤ, အကိးဘၣ်ထးအီၣ်တယ့ၣ် ကတိစၢၤမၤစၢၤသုဖဲအသ့သ့, တံကျိမဲာ်န့ၣ် ဟ့ၣ်ဂံၢ်ဘါလီၤယ့ၣ်လီၤနီၤ, ဘၣ်ကိၢ်ဘၣ်ဂီၤတဂ့ၤ တုၤလၢပဒူပတဝီအံၤ, တၢ်ပျံၤတၢ်ဖုးဘၣ်ဃးလၢတၢ်ဘၣ်ယိၣ်ဘၣ်ဘှီန့ၣ်, သနာ်က့နၤတအိၣ်နီတမံၤဘၣ်မးနီၤ, တဝီဖျၢၣ်ဖျၢၣ်ဒီး အိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးလီၤ, တၢ်ကၠိတၢ်မၤစၢၤလီၤနီၤ, တဲဝဲသ့သ့ဘၣ်ဘၣ်န့ၣ်လီၤန့ၣ်တဲဝဲ ခဲန့ၣ်တဝီသးပှၢ်န့ၣ် မၢထီၣ်ဝဲပှၤဒူတဝီနီၤ, ကျီသ့ၣ်ကျီဝၣ်နၤ တ့ထီၣ်န့ၣ်အလီၢ်တစဲးဖိနီၤ, တနၤဃီဃီန့ၣ် ပှၤတ့ထီၣ်ဝဲပကတဲမးနီၤ အလီၢ်ဒီးတလါဘျီဃီလီၤတဲဝဲ, တုၤလၢမုၢ်ဆ့ၣ်ဝီလီၤန့ၣ်နီၤ, ပှၤဝဲထီၣ်ယီၤထီၣ်လၢတၢ်သွၣ်ခိၣ်န့ၣ်နီၤ, တၢ်တဝီဘၣ်ကိးဖျၢၣ်ဖျၢၣ်နီၤ, ဖံးဟးတအိၣ်ဒံးပှၤအိၣ်ယ့ၣ်တဲဝဲ, ဒ်သိးသူဝဲမိၢ်လုၢ်ပၢ်လၢ်ဒ်န့ၣ်လီၤမးနီၤ လဲၤထီၣ်ဝဲဒၣ်လၢ ပကတဲမးနီၤ တၢ်သွၣ်ခိၣ်န့ၣ်ဘျီန့ၣ်တဲဝဲ, ခူၣ်လီၤဝဲမုၢ်နီၢ်န့ၣ်နၤ, ပှၤအပၢ်န့ၣ်နၤဧၢ, ခွဲးတံၢ်ဝဲဒၣ် ပကတဲမးနီၤ အမါန့ၣ်, မၤသးတဲဒၣ်တၢ်ခိၣ်ဒူလီၤယဲၢ်ဝဲတၢ်ပူၤပှၢ်န့ၣ်ဘၣ်ဒီး ပှၤတမ့ၢ်ဘၣ်နၤ အဝဲဒၣ်အမါန့ၣ်တဲထီၣ်ဝဲ, လၢပှၤကျါနၤ မ့ၢ်ပှၤဖှဲးဝဲဟုဖၢဘူးတဂၤဂၤယၤဒီး ဒီးဖျီၣ်ဒၣ်အံၤ တဝီသးပှၢ်တဲထီၣ်ဝဲ ခူၣ်လီၤဒီဂၤယၤနၤ, အဲၣ်ဒိးထံၣ်ဘၣ်သးလၢအဟၢဖၢန့ၣ် အိၣ်ဒီးမတၤလဲၣ်မးန့ၣ် တဲတဘၣ်ဘၣ်နၤ, အတၢ်န့ၣ်မၤသးကပၢၤထံၣ်ထံၣ် စိၣ်ထံၣ်ထံၣ်နီၤ မၤသးမိၢ်လိၣ်ထီၣ်ထံၣ်ထံၣ်တဲဝဲ, အုၣ်ယၤအုၣ်ယၤ မ့မ့ၢ်န့ၣ်ဒီးမၤတဘၣ်ဘၣ်နၤ တဘျီန့ၣ်နီၤ ပှၤကဖှဲးဒီးဖှဲးတဘူၣ်နီတဂၤဘၣ်နၤဧၢ, ပှၤမၤသးလၢဖါတံၢ်ကျိၣ်မဲာ်နၤ တဲထီၣ်ဝဲအဖိဒိၣ်ခွါနီၤ ဘၣ်ဃးလၢဖးကီးလံၤလိၤန့ၣ်, အၢ လၢသးဖိဒိၣ်ခွါဖးကီးလံၤလိၤကဖှဲးဝဲတဲဝဲ, အပှၤ သးဖှဲးတဘူၣ်ဘၣ်, အရၣ်ဖါတံၢ်ကျိၣ်မဲာ်တဲကျီညါအံၤခွဲးဘူၣ်ဘၣ်တဲဝဲ တဘျီန့ၣ်နၤ တံၢ်ကျိၣ်မဲာ်ကွၢ်ဝဲနီၤ ဘၣ်ဃးလၢဖးကီးလံၤလိၤန့ၣ် နံၤထီၣ်ကၤကၤကၤနၤ, ဒီးနအိၣ်တဝီပူၤဒီး နမ့ၢ်မူၤထီၣ်ဖိရ့ဖိရ့နၤ မၤသးဃဲးပဲဃဲးပဲဒဲလီၤကနၤသီၣ်ဒိၣ်မးဒီး, ကဲကဲကဲ မ့မ့ၢ်န့ၣ် သးကွၢ်ကျဲၤမးနီၤ, ကွၢ်မ့ၢ်ဘူၣ်ဒီးကွၢ်မးနီၤ ကွၢ်မ့ၢ်တဘူၣ်အသ့ၣ်တဖၣ်ဒီးမၤတဘၣ်ဒီးက့ဘၣ်, သနာ်က့န့ၣ် ဃၣ်ဒုးချၢသးမးနီၤ လၢကွၢ်တဘူၣ်အသ့ၣ်တဖၣ်န့ၣ် ကဲ တဝီသးပှၢ် အဝဲအံၤ သနာ်က့န့ၣ်နၤ ဟံးန့ၢ်ဃဲၤတဘ့ၣ်မးနီၤ, ဃဲၤတဘ့ၣ်ဒီးပှၤခူၣ်လီၤဘၢလိာ်တၢ်ကစၢ်ဖဲလီၤဝဲ, တဘျီန့ၣ်နီၤ တဝီသးပှၢ်န့ၣ် ဃဲၤပၢ်တဘ့ၣ်နီၤယ့ၣ်တဲဝဲ, တဘျီန့ၣ် ကျ့အ့ၣ်ဝဲတဖျါဖိနၤဧၢ, ဒ်သိးလူကၠီၣ်ဝဲဒီးတယီထံမတၤနီၤ ဝံၤလီၤန့ၣ် ထိၣ်ဖးသၣ်ကမဲာ်အီၤဒီးယ့ၣ်တဲဝဲ ဖှဲးဝဲနီၤ တၢ်ပိာ်မုၣ်ဝဲအဟၢဖၢန့ၣ် ရၤ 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 ရၤနၤ, တဖျါဖိနၤဧၢ ကွၢ်ဝဲန့ၣ်တဲဝဲ, အၢ အၢ တဲဝဲဒၣ်လၢဖၢဖျၢၣ်န့ၣ်ပူၤန့ၣ်တဲဝဲ အိၣ်ဒီးပှၤဃိသၣ်ဃံဖျၢၣ်တဲဝဲ, ပှၤဃိသၣ်ဃံတဖျၢၣ်န့ၣ်နီၤ အုၣ်သံကျၣ်သံလၢာ်လံတဲဝဲ, အၢ ခိၣ်ဆူၣ်ထီမးတဲဝဲ တၢ်ဃိသၣ်ဃံဖျၢၣ်န့ၣ် ဝ့ၢ်ဖါတံၢ်ကျိၣ်မဲာ်ကွၢ်လီၤဝဲန့ၣ် ဖုမၤဆၢဖုကိးပူၤအီနီၢ်ထံလီၤနၤ, ဖံနီၣ်ထိတဂၤအံၤ တၢ်အူတၢ်ပီခါဒုး တၢ်ဂ့ၤတၢ်ဝါတမ့ၢ်မုာ်, အၢ အၢ ပှၤဝဲဒုး တၢ်ဒဲးဘးကဖးဒိၣ်နီၤ ဘၣ်ဃးလၢတံၤကျိၣ်မဲာ်အိၣ်လၢသးပူၤန့ၣ်လီၤတဲဝဲ ဖံနီၣ်ထိတဂၤဒုး သူၣ်အၢသးအၢလီၤနီၤ အဝဲဒုးတၢ်ဒဲးဘးကတုၤအီၤဘျီဘျီလီၤတံၢ်လံ, ကဲ မၤတဘၣ်ဒီးယဲၢ်ဘၣ်, ကဲ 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 မၤတဘၣ်ဘၣ် ဒိၣ်မုၢ်ပှၢ်ဒိၣ်ပှၢ်အံၤ နသုအဲၣ်ဒိးကွၢ်ဒီးကွၢ်မ့ၢ်ဘူၣ်ကွၢ်, မၤသးအမိၢ်ဒီးပၢ်န့ၣ် ဒီးပုၢ်န့ၣ်ကွၢ်ဝဲလီၤ, ကွၢ်ဝဲအနီၢ်ဖၢန့ၣ် အိၣ်ဒီးတၢ်ဃိသၣ်ခံဖျၢၣ်နီၤ ခိၣ်ဆူၣ်ဖးထီတဲဝဲ, ခိၣ်ဆူၣ်မတၤအုၣ်မတၤနီၤ ခိၣ်ဆူၣ်တအုၣ်တန့ၢ်ဘၣ်, မၤသးတၢ်ဃိသၣ်ခံဖျၢၣ်န့ၣ်နီၤ အုၣ်လၢာ်လံတဲဝဲ ကးဘံၣ်ကးဘၢထီၣ်က့ၤလီၤန့ၣ်နီၤ ပှၤကညီလၢကွၢ်ဘူၣ်သ့ၣ်တဖၣ်န့ၣ် ကွၢ်လီၤတဲဝဲ, လၢကွၢ်တဘူၣ်သ့ၣ်တဖၣ်ဒီးမၤတဘၣ်ဒီးယဲၢ်ဘၣ်, ခဲနီၤကးဘံၣ်ကးဘၢဝဲနီၤ ဆးထီၣ်က့ၤဝဲဒီးလုၢ်ဖိနဲၣ်ဖိတၢ်လီၤန့ၣ်နီၤ, ခူၣ်ဘၢလီၤက့ၤလီၤန့ၣ်နီၤ မၤဝဲဒ်သိးမိၢ်လုၢ်ပၢ်လၢ်နီၤ, ဒ်သိးအါတသ့ၣ်ထီၣ်မုၢ်ဃါမတၤလီၤန့ၣ်, ဟးက့ၤဝဲလၢတဝီသးပှၢ်ဟံၣ်နီၤ, ခဲန့ၣ်နၤ မုၢ်ဆ့ၣ်ဝါလီၤန့ၣ်နီၤ ပှၤဖီမ့ၤဖီထံဒီးမၤဂ့ၤမၤဝါက့ၤတဝီဒဲးတဲဝဲ လဲၤပူၤကွံာ်သးနီၤ မ့ၢ်တသီဧါ ခံသီဧါဒီးယဲၢ်နီၤ တံၤကျိၣ်မဲာ်န့ၣ် တၢ်ဘၣ်အီၤတမုာ်ဘၣ်နၤ, ဖံနီၣ်ထိ ဖံနီၣ်ထိနၤ, ကဲ ဖိဒိၣ်ဖးကီးလံၤလိၤ နကလဲၤပိာ်ဖါတံၢ်ဟံးဒၣ်, လၢတၢ်ပိာ်မုၣ်သံအတဝီဖံနီၣ်ထိတဝီန့ၣ်နၤ, အပှၤလဲၤဘူးအါဒီး, ခဲကိးဒီးလဲၤလၢကျဲလၢတကုာ်ကီး, ဒၢထီၣ်လၢကျဲဒုးကဲထီၣ်မးနၤ. ပှၤဖါတံၢ်ကျိၣ်မဲာ်န့ၣ် ကွၢ်ဝဲနီၤ ဘၣ်ဃးလၢအဝဲဒၣ်ဖးကီးလံၤဂၤနၤ နံၤထီၣ်ကမူကမူမူနီၤ. ဒီးနကဲပိာ်ခွါဒီးတမ့ၢ်နီၤ နလဲၤမၤကြီသးဒီးနကဒၢထီၣ်ယဲလီၤ. ဒီးဒၢဒၢ တၢ်ပိာ်မုၣ်အဝၤမးတအိၣ်အဒၢလီၤန့ၣ်နၤ. အိၣ်ဖျဲၣ်အီၤန့ၣ်လၢဃိသၣ်ဃံဖျၢၣ်မၤတဘၣ်လဲၣ် လဲၤဘူၣ်ဘၣ်ဖါတံၢ်တဝဲ လဲၤမ့ၢ်တဘူၣ်အဝံၤလီၤ နကဲပိာ်ခွါလၢခံပိာ်သးခံတဂ့ၤ. ပှၤဝဲကနၣ်နၤဧၢ မၤသးဖါတံၢ် ပကတဲမးနီၤ ကျိၣ်မဲာ်တဲအီၤဒ်နီၢ်န့ၣ် ဘၣ်ယိၣ်လၢဖါတံၢ်ကျိၣ်မဲာ်နၤကသးထီၣ်အီၤနၤ. အလၤဖါတံၢ် သးသးနၤအီၣ်နၤလီၤ. ကွၢ်ဖဲနခိၣ်ကတိၤနါကနၢန့ၣ် သးပိာ်ထီၣ်နခံတဝဲ. အုယၤအုယၤကဘၣ်မ့ၢ်ဒ်န့ၣ်နီၤ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ပှၤခံသီသၢသီနီၤ ကးလီၤတံၢ်ဝဲဒၣ် ပကတဲမးနီၤ ပှၤသံဂၤအမိၢ်ပၢ်ဒီးပုၢ်ဒ့တဲပျးတဝီသးပှၢ်လီၤန့ၣ် ပှၤတဝီသးပှၢ်ဘၣ်ကိၢ်ဘၣ်ဂီၤဒီးယံၤ ပှၤတမ့ၢ်ဘၣ် ဖါတံၢ်ကျိၣ်မဲာ်ဒၣ်အံၤ တၢ်န့ၣ် ဟဲလၢကလံၤကျါကလီကျါအီၤ တမ့ၢ်ဒီးထိလိာ်သးဒီးစုခိၣ်သၣ်တခီတဂၤ ကျီလိာ်သးဒီးဃဲး ကုာ်လိာ်သးဒီးဂံၢ်ဒီးဘါယဲတမ့ၢ်ဘၣ်. တၢ်ဝဲန့ၣ်လၢကလံၤကျါကလီကျါနထံၣ်ဘၣ် တကၠိဝဲကီးတူထီၣ်ဒုး မၤစၢၤလိာ်သးတဘၣ်ဘၣ် ဒိၣ်ဖုဧၢ, ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်, တၢ်လၢမၤတၢ်ဂ့ၤတၢ်ဝါနီၤ မၤလီၤမၢ်က့ၤတၢ်အၢတၢ်သီန့ၣ် တၢ်ထံတၢ်တီကစၢ်န့ၣ် ကွၢ်လၢ်ပှၤလီၤ. တဘျီန့ၣ် တဝီသးပှၢ်န့ၣ် ကွၢ်တၢ်လၢတံကျိၣ်မဲာ်အစုဒ့ကီၤလိၤန့ၣ် တဲဝဲ, အိၣ်ဒီးပကၠီၣ်ဂီၤကၠီတဘိနီၤ, ပကၠီၣ်တဘိန့ၣ် အသးအိၣ်သၢဖျၢၣ်တဲဝဲ, တၢ်လၢပကၠီၣ်န့ၣ် အသးအိၣ်ဖျၢၣ်မးနီၤ, တံကျိၣ်မဲာ်တၢ်န့ၣ် အသးအိၣ်သၢဖျၢၣ်တဲဝဲ, မ့ၢ်လဲၤန့ၢ်ဖဲလဲၣ်တဲဘၣ်ဝဲ, တဝီသးပှၢ်ထံၣ်ဘၣ်နီတဘျီဘၣ်, စးထီၣ်ဖဲဝဲကလဲၤတၢ်ဘျီညါအံၤနီၤ, မၤသးအိၣ်ဒီးပကတဲမးနီၤ, ဒီးဝဲဒၣ်ပကၠီၣ်တဘိတဲဝဲ တဘျီန့ၣ်နီၤ ဟူထီၣ်လၢဖံနီၣ်ထိၣ်တဂၤနၢ်ကုပူၤလံနီၤ, ပှၤကဟဲခံဂၤနီၤ, ပှၤကဟဲဟးလၢအိၣ်မးနီၤ, ကဟဲမၤအၢမၤသီဒ်န့ၣ်တဲဝဲ. တဘျီန့ၣ်နီၤ ဝဲဘုၣ်ပာ်ဝဲတၢ်မုၢ်ဃၢ်ပိာ်မုၣ်ဖိအိၣ်တဒုတဲဝဲ, တၢ်မုၢ်ဃၢ်ဖိပိာ်မုၣ်ဖိတဒုန့ၣ် အကဲဝဲဒၣ်အကစၢ်ဖိမုၣ်လီၤ. ဒ်သိးတၢ်တဲဝဲနီၤ အကစၢ်ဖိမုၣ်န့ၣ် အိၣ်သကိးဖိသၣ်ခွါတအဲၣ်ဝဲဘၣ်. အိၣ်သကိးဖိသၣ်ခွါတဲဝဲတန့ၢ်ဘၣ်နီၤ, မၤသံဝဲဒီးတၢ်သ့တၢ်ဘၣ်လီၤ. ဟံးန့ၢ်ဝဲနီၤ အဝံအကလၤတ့ၢ်န့ၢ်ဝဲ စုမ့ၢ်ခီၣ်မ့ၢ်ခိၣ်သူဆ့ကၤက့ၤနံၣ်က့ၤလီၤန့ၣ် ဟးက့ၤဘုၣ်ဝဲနီၤ ဒ်သိးပှၤဘုၣ်တၢ်မုၢ်ဃၢ်န့ၣ်ဝဲ. တဘျီန့ၣ်နၤ တံကျိၣ်မဲာ်န့ၣ်နီၤ တဲလိာ်သးဒီးဖိဒိၣ်ခွါ ဖးကီးလံၤန့ၣ် ကီးလံၤလိန့ၣ်ဖျိတဲဝဲ လဲၤဝဲကျဲတကုာ်ဘျီန့ၣ်နီၤ တံကျိၣ်မဲာ်အသးန့ၣ် တၢ်ကကဲထီၣ်သး တၢ်ကကဲထီၣ်သးဘျီန့ၣ်တဲဝဲ. တဘျီန့ၣ်နၤဧၢ တဲပလီၢ်ပာ်ဝဲဖိဒိၣ်ခွါဖးကီးလံၤလိန့ၣ် ပလီၢ်သးအီၤ ဖါတံၢ်တဲ မ့ၢ်ကဲထီၣ်သးတတူၢ်ကလာ်န့ၣ် တဲဖါတံၢ်မ့ၢ်ချ့အီၤ, ဖါတံၢ်ဒီသဒၢနၤသ့ဒၣ်ဟီ တက့တခီတဘၣ်နီတမံၤဘၣ်. တၢ်သ့ၣ်တဖၣ်အံၤဒီး တၢ်စိတၢ်ကမီၤကတုၤညီကစၢၢ်တဖျၢၣ်ခံဖျၢၣ်ညါဒုးမ့ၢ်ဝဲလဲၣ်. ကစၢၢ်တဖျၢၣ်ခံဖျၢၣ်အခၢၣ်သးဒုး တၢ်ထံတၢ်တီသ့ၣ်ကစၢ်ပှၢ်ကစၢ်ဒုးအိၣ်တၢ်တၢ်လီၤ. တဘျီန့ၣ်နီၤ ခီလီၤဖဲသံၣ်ဒိၣ်ပှၢ်ဒိၣ်န့ၣ်နီၤ ဖျိလီၤ ဒ်သိးပှၤတဲပျးနီၤ ပှၤပရၢပကၠီၣ်န့ၣ် ကျဲအိၣ်ထီၣ်ယဲၢ်လီၤတဲဝဲ. လဲၤလဲၤလဲၤနီၤ တလၢထီၣ်ကျဲသ့ၣ်တဖၣ်ဘျီနီၤ ကျဲတအိၣ်လၢၤဘၣ်နီၤ. ဟးဃုဒ်သိးပှၤတဲပျးနီၤ ဒ်သိးပကတဲမးနၤ ကျဲဖဲန့ၣ် ကျဲဒုးကျဲတအိၣ်ဘၣ် ပရၢပကၠီၣ်ဒ်န့ၣ်တဲဝဲ. လဲၤလီၤဝဲတဖျၢၣ်ဝဲနၤဧၢ အဝဲသ့ၣ်ဂီၢ်န့ၣ်နီၤ မၤသးမုၢ်လီၤယဲၢ်ဘီဘီဘီနီၤ. မၤသးမံတ့ၢ်ဝဲဖဲတနၤန့ၣ် ခဲမုၢ်ဆ့ၣ်ကဘၣ်လဲၤမံတ့ၢ်လၢကျဲတနၤ မုၢ်ဝါထီၣ်ဂီၤခီမးကတုၤတဲဝဲ. လဲၤမံတ့ၢ်လၢကျဲတနၤလီၤန့ၣ် တၢ်တကဲထီၣ်သးနီတမံၤဘၣ်တဲဝဲ. လဲၤဝဲဒီဒီန့ၣ်နီၤ ကွၢ်ကၠိဃီၤတဝီန့ၣ် ဖျါတဘိဝါတဲဝဲ. ကဘၣ်မံတ့ၢ်လၢကျဲတနၤဆၢကတီၢ်န့ၣ် ဃုန့ၢ်ဝဲအလီၢ်အကျဲန့ၣ်မးနီၤ တမ့ၢ်ဝဲဒၣ်လၢပကတဲမးနီၤ ကစၢၢ်ခီၣ်ထံးဘၣ်တဲဝဲ. မ့ၢ်ဖဲလဲၣ်န့ၣ် မ့ၢ်လၢတၢ်လူၢ်ဒီခိၣ်နီၤ. ဒီးဖိဒိၣ်ဖါတံၢ်ယါနၤ ဖီမ့ၤဖီထံမတၤဝံၤ ဒီထံဒီနိမူၤနီၢ်တဲဝဲ. ကူၣ်လီၤနမ့ၣ်အူဖးဒိၣ်နီၤ. တဘျီန့ၣ်နၤ ဒါလီၤဝဲတလးအီလၣ်တဘ့ၣ်ဖးလဲၣ်တဲဝဲ. လူၤထီၣ်ဒီးယၣ်ထါဂၤက့ၤဂၤက့ၤနၤဧၢ, တဲတကိးတၢ်နၤဧၢ, မၤသးဖးကီးလံၤလိနီၤ ကွၢ်တၢ် မ့ၢ်သၣ်အိၣ်ခံတိၢ်တိၢ်သၢတိၢ်တိၢ်ဒီးယ့ၢ်တဲဝဲ. တဘျီန့ၣ်နၤ မၤသးနီၤ ဟးလီၤဘှံးလီၤတီၤလီၤန့ၣ် ဘၣ်ဃးလၢတံကျိၣ်မဲာ်တဲထီၣ်ဝဲဒ်လဲၣ်. ဖိဒိၣ်ဧၢ သးကမံလီၤ. ဖါတံၢ် သးကမံလီၤယ့ၢ်လီၤတဲဝဲ. ခံဂၤန့ၣ်မံဘိးသးဒ်နီၤနီၤ ကူၣ်လီၤပှၤမ့ၣ်အူဖးဒိၣ်တဲဝဲ. တဘျီန့ၣ်မ့ၣ်အူန့ၣ်လီၤကယၤ လီၤကယၤ လီၤကယၤနီၤ တၢ်ဒဲးခုၣ်လီၤတၢ်ဒဲးချံလီၤတဲဝဲ. ဒူကူပှၤနၤဧၢ, တဘျီန့ၣ်နီၤ မ့ၢ်ကမၣ်သးဒီးမ့ၣ်အူလီၤကယၤဝဲလီၤတဲဝဲ. ပှၤတဘျီန့ၣ် မ့ၢ်ဘၣ်တဲလၢဖုန့ၣ်နၤဧၢတဲဝဲ. လီၤဂာ်တၢ်တဝံၤဝဲ နီၢ်ကီၢ်န့ၣ် ကတူၢ်ဝဲဒၣ်လၢတံကျိၣ်မဲာ်န့ၣ်, တူၢ်ဝဲတံကျိၣ်မဲာ်တန့ၢ်ဘၣ်နၤဧၢ, စုဒ့လီၤအိၣ်ဒီးပကၠီၣ်တဘိန့ၣ်တဲဝဲ. မၤသးလၢပကတဲမးနီၤ ဖးကီးလံၤလိနၤ ကိးပသူထီၣ်လံနၤဧၢ. တံကျိၣ်မဲာ်မၤစၢၤ မၤစၢၤ မၤစၢၤ, တံကျိၣ်မဲာ်မၤစၢၤနၤ. ပှၤတံကျိၣ်မဲာ်နီၤလီၤ ကွၢ်ဃီၤဝဲမဲာ်ညါန့ၣ် အိၣ်ခိၣ်ဖုရူနၢ်ဖးရၢ်နၤဧၢ, အမဲာ်သၣ်လီၤညူလီၤညါနၤဧၢ ဒီးသွံၣ်သွံၣ်တဲဝဲ, မဲာ်ချံအိၣ်မးဝါချံနီၤ. ဝံၤတဘျီန့ၣ်နၤဧၢ အံးထီၣ်ပယၤဒီးမဲာ်န့ၣ်နၤ မဲာ်ဃးညီတဲဝဲ. ပှၤကူတၢ်ကၤသ့ၣ်တဖၣ်လီၤဂာ်ဝဲအိၣ်လၢဟီၣ်ခိၣ်ဖးလၢ်ပၢၢ်ထီၣ်ဒ်န့ၣ်တဲဝဲ. ပှၤတံကျိၣ်မဲာ်လဲၤကံၣ်မး တၢ်အိၣ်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 နၤ. ပှၢ်တဘျီညိပဝီဝဲတံၤကျိမဲာ်န့ၣ်နီၤ, ကဒဲပ့ၤပအၢဝဲတံၤကျိမဲာ်မဲာ်သၣ်န့ၣ် ပီပီပာ်ပာ်နီၤ, တံၤကျိမဲာ်ဖီထီၣ်ကိာ်ဘိန့ၣ်နီၤ, ဖီဖျ့လီၤဝဲကိးလါဒ့န့ၣ် ဖးဖးနီၤ, ပှၢ်ဝဲကိးပသူလံနၤဧၢ, နတၢ်သ့တၢ်ဘၣ်အိၣ်ယမုၢ်နၤအံၤ, ပှၢ်တဘျီန့ၣ်ဝဲစံးလီၤနီၤ, စံးနီၤတံၤကျိမဲာ်လိၤလီၤယံလီၤဝဲ, ဖိဒိၣ်ဧၢ, အိၣ်ဖဲန့ၣ်နီၤ, ဟးနီၣ်ကၠိတဂ့ၤ ဖါတံၢ်အလိၤတဝဲ, ပှၢ်ဝဲစံးစံးစံးနၤဧၢ, ဖါတံၢ်ကျိမဲာ်န့ၣ် ကွၢ်လၢမဲာ်ညါတကူာ်န့ၣ်နီၤ, ပှၤဆၢထၢၣ်တဂၤတဝဲ, ပှၤဆၢထၢၣ်တဂၤတဘျီန့ၣ် ကလံၤန့ၣ်အိၣ်ဒၣ်ဟီ, ပှၤဆၢထၢၣ်တဂၤဒီး တၢ်ပိာ်မုၣ်ဖိတဲပြဲၣ်တဒုန့ၣ်နီၤ, လီၤမၢ်ဝဲန့ၣ်လီၤတဝဲ. ဘၣ်ဃးလၢဖံနီၣ်ထိၣ်ဒီးတၢ်သ့တၢ်ဘၣ်ဂၤမုၢ်နီၢ်မးနီၤ, သးနၢ်ဟူသးပၢ်တဲပၠးသးဒီးက့ၤ, ပှၤသ့ၣ်တဖၣ်အံၤနီၤ ဂဲၤဝဲတၢ်အူတၢ်ပီအသူအါလဲၣ်န့ၣ် ဝံထီၣ်နါဒီး ပှၤသ့ၣ်တဖၣ်အံၤ, မ့ၢ်တမၤသံအီၣ်ပှၤကညီဘၣ်န့ၣ်နီၤ အိၣ်တကဲဘၣ်. ဒ်သိးပကတဲမးနီၤ တၢ်ဝံတၢ်နါအၢသံလိၣ်သံတဒုလီၤ. တိၢ်နီၣ်ဒီးယၤခီလီၤမဲာ်တုၤအတဝီန့ၣ်က့ၤလဲၣ်. ပှၢ်ဖါတံၢ်ကျိမဲာ်သးအ့န့ၣ်လီၤနၤဧၢ, ကဂဲၤဖးဒိၣ်ဝဲဒၣ် ပကတဲမးနီၤ ဖံနီၣ်ထိၣ်ဂၤလီၤဝဲ. ထိၣ်လီၤကွၢ်က့ၤလီၤန့ၣ် ကွၢ်ဝဲဖိဒိၣ်ခွါတဂၤန့ၣ် နၤလီၤသံလီၤဝါတနီၤတကဲနၤ, ပျံၤတၢ်တဂ့ၤနီၤ ဖိဒိၣ်ဖါတံၢ်အိၣ်ဒီးတဂၤန့ၣ်တဝဲ. ထိၣ်လီၤခိၣ်လီၤန့ၣ်နီၤ ဟးက့ၤဝဲလၢမ့ၣ်အူပူၤဃၢၤန့ၣ်လီၤ. ပှၢ်တဘျီန့ၣ်ဒီး ဘၣ်ဃးလၢတံၤကျိမဲာ်န့ၣ်နီၤ ကိးထီၣ်လိာ်သးဒီးဖိဒိၣ်ခွါကိးလံၤလိန့ၣ် ထိၣ်လီၤခိၣ်လီၤနၤ ဟးက့ၤဝဲလၢမ့ၣ်အူပူၤဃၢၤန့ၣ်နၤ, ဆ့ၣ်နီၤနၤဧၢ ကနၣ်ထံဒၣ်ယၢ်ခီ ယၢ်ခီယၢ်ခီနီၤ, ဃုန့ၢ်ဝဲနၤ သ့ၣ်မူဃိဝဲနၤ ဘျုးကဲၤထီၣ်မ့ၣ်အူနၤဧၢ ကွၢ်ဃီၤကၠိဒၣ်လၢထံၣ်ဝဲနီၤ, မၤသးဒ်သိးနီၤ တၢ်မုၢ်ဃၢ်နၤဧၢ ဒီးတၢ်မုၢ်ပှၢ်နၤဖျါထီၣ်န့ၣ်တဝဲ. တဘျီန့ၣ်ဒီး ဘၣ်ဃးလၢကိးလံၤလိနၤနၤ ကွၢ်ဃီၤဝဲတံၤကျိမဲာ်န့ၣ်နၤ, အပှၤတံၤကျိမဲာ်ဧၢ ကလိညါနၤဧၢ, အဝဲဟဲတုၤဒီး ဖဲတၢ်လီၢ်တကဝီၤအံၤလီၤ တတုၤလၢတဝီကတီၢ်ထံးတဘၣ် ကွၢ်ကၠိဒုတဝီတဖျါဒံးဘၣ်နၤဧၢ, တၢ်ကဲထီၣ်သးတပှၤဒံးဒုပှၤအံၤ သးတသးပျံၤတၢ်ဖုးတၢ်လၢာ်လံ. ကဲ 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 ဖိဒိၣ်အဝဲဖါတံၢ်ကတဲနၤမးနီၤ, ပျံၤတၢ်ဖုးတၢ်နီတမံၤတဂ့ၤ ဖါတံၢ်အိၣ်ဒံး, အဝဲအံၤတၢ်သ့ၣ်တဖၣ်နမ့ၢ်ပျံၤအီၤန့ၣ်နီၤ နဂဲၤအီၤတန့ၢ်ဘၣ်, နကဘၣ်ခီဆၢဒူဒူလီၤမးနီၤ ဘၣ်ကိၢ်ဘၣ်ဂီၤတဂ့ၤ ဖါတံၢ်အိၣ်ဒီတဂၤညါ, ဖါတံၢ်နီၤ ကဟုကယာ်နၤ ဒီသဒၢစၢၤနၤန့ၣ်ဒီးတၢ်လီၤ. အဝဲနီၤ ဘၣ်ဃးဒီးတၢ်တဂ့ၤတဝါဘၣ်သ့ၣ်တဖၣ်အံၤ, ဖါတံၢ်န့ၣ်န့ၣ် သနာ်က့နၤ တမၤထီၣ်တၢ်သ့တၢ်ဘၣ်ဒံးဘၣ်. ဖါတံၢ်မ့ၢ်မၤထီၣ်တၢ်သ့တၢ်ဘၣ်ကီးန့ၣ်နီၤ နကထံၣ်ဘၣ်လီၤဖိဒိၣ်ကလီၤကမၢကမၣ်လၢနဂီၢ်န့ၣ် ဒိၣ်ဒိၣ်မုၢ်မုၢ်လီၤ. ဖါတံၢ်ဝဲနၤ စးထီၣ်လၢနီၢ်ဆံးခါလံၤလံၤန့ၣ်မးနီၤ ပျံၤတၢ်တသ့ဘၣ်. ဖါတံၢ်ဝဲနီၤ ဘၣ်ဃးလၢတံၤကျိမဲာ် တံၤကျိမဲာ်န့ၣ်ဒီး နပိာ်ခံနကမၣ်ဘၣ်နီၤ တိစၢၤမၤစၢၤနၤန့ၣ်တၢ်တၢ်လီၤနၤ. တဘျီန့ၣ်ဒီး ဘၣ်ဃးလၢ ဖါကိးလံၤလိတဂၤန့ၣ်နီၤ ကွၢ်ဃီၤဝဲတံၤကျိမဲာ်န့ၣ်နၤဧၢ တံၤကျိမဲာ်နံၤဒီးကမိၢ်ကမိၢ်မိၢ်နီၤ, ပှၤမၤသးကွၢ်ဃီၤဝဲတံၤကျိမဲာ်မဲာ် ကနံၤဆၢထီၣ်က့ၤတံၤကျိမဲာ်န့ၣ်, ပှၤမၤသးကစၢ်နၤဧၢ မဲာ်သၣ်လီၤဝါပျံၤတၢ်ဒ်န့ၣ်နၤ, နံၤထီၣ်နာ်က့ၤသ့ၣ်နၤဧၢ ဘၣ်ဒီးနံၤ နံၤဆူၣ်န့ၢ်က့ၤဝဲဒ်န့ၣ်လီၤ တဲဝဲ. တဘျီန့ၣ်ဒီး ခံဂၤန့ၣ်နၤ ဆ့ၣ်နီၤတဲဒၣ်နၤဧၢ လၢကလဲၤဝဲနီၤ တၢ်ဂ့ၢ်တၢ်ကျိၤန့ၣ်, တဘျီန့ၣ်နၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်နၤဧၢ, ခဲန့ၣ်တံၤကျိမဲာ်န့ၣ်နီၤ ကွၢ်ဃီၤတၢ်လၢမူခိၣ်န့ၣ်နၤဧၢ, ဆၣ်ကဆီဒုဘီးထီၣ်အကမျိၤလံ. ကဲ ဖိဒိၣ် ဖါတံၢ်ကအိၣ်ခိးတၢ်မးနီၤ, နမ့ၢ်ဘူၣ်သးမံဒီးမံအီၤ, နာ်က့ခဲမုၢ်ဆ့ၣ်န့ၣ် ပကလဲၤစဲးဂီၤတၢ်မးနီၤ, ဆိကမိၣ်ဒုးနၤ တချုးမုၢ်ထူၣ်အီၤဒုးကတုၤလီၤ. တဘျီန့ၣ်နီၤ မၤသးဖိဒိၣ်ခွါနီၤ ဟဲက့ၤသူၣ်ဘီၣ်သၢ တံၤကျိမဲာ်အိၣ်ဃဲဃဲနီၤ, တဘျီန့ၣ်နီၤ ဖီဒီးအထၢၣ်ဖိတဖျၢၣ်တဝဲ မံတခၢၣ်ဝဲဒီးအထၢၣ်ဘျီန့ၣ်ဒီး မံသပ့ၤဘၣ်သးလီၤနၤ. တဘျီန့ၣ်နီၤ တံၤကျိမဲာ်နီၤ က့ၤဆိကမိၣ်က့ၤဒီးအဂ့ၢ်ကျိၤဃဲဃဲနီၤ, တၢ်လၢဖိဒိၣ်ခွါကိးလံၤလိတဂၤအံၤ မုာ်ဒီးသးတပှၢ်လီၤ. ဘၣ်မနုၤအဃိလဲၣ်, ပှၤကညီမုာ်လိာ်သး ထံၣ်လိာ်သး ပီသးခံ ပာ်လိာ်သးဒီဖိဒိၣ်ဖါတံၢ်, တမ့ၢ်ဒီစွ့ၣ်ဒီမံၤအီၤဒ်အံၤနီၤ ပှၤတဲဝဲလၢညါတဃၣ်န့ၣ် မ့ၢ်ဒၣ်ဒီပုၢ်ဝဲၢ်မ့တမ့ၢ်ဘၣ်န့ၣ်, ဒ်သိးမၤဘူၣ်တကုာ်ဃီၤဘၣ်, မၤဘူၣ်သကိးဃုာ်ဘၣ်တၢ်ဒ်န့ၣ်တဝဲ. ဖါတံၢ်ကျိမဲာ်နီၤ ဆိကမိၣ်ဝဲဒၣ်ဃဲဃဲဃဲနၤ တဘျီန့ၣ်နီၤ အ့ဟ့ မ့ၢ်သးဟဲကၠီၤသးကသံၣ်ခါမ့ၢ်ပာ်က့ၤအဒီးတဲတဘၣ်ဒီးယဘၣ်နၤ. တံၤကျိမဲာ်န့ၣ်နီၤ ဖီလီၤဝဲဒၣ်ထဲကူကတၢၢ်လၢ်န့ၣ်နၤ, ထုးထီၣ်ဝဲဒၣ်ကသံၣ်နၤအိၣ်တဘျုးဘျုးညါတဝဲ. အကသံၣ်တခါန့ၣ်နီၤ အိၣ်ဒ်သိးသူၣ်ကံၢ်တၢ်ကိးဒီးမ့ၢ်နီၤ ဒ်သိးသူၣ်ကံၢ်တၢ်ခံကိးန့ၣ်ဝဲ. တဘျီန့ၣ် တၢ်အိၣ်တဘျုးက့ၤနၤ, တဘျီန့ၣ်နီၤ က့ၤချ့ဝဲလၢ ထဲကူကဆိးန့ၣ်ဃဲဃဲနၤ. တဘျီန့ၣ်နီၤ ဆိကမိၣ်ထွဲက့ၤတၢ်နီၤ လၢနီၢ်ဆံးခါနၤ တတီၤတတီၤတီၤနီၤ, တုၤလၢကတၢၢ်ကတၢၢ်လီၤနၤ တံၤကျိမဲာ်န့ၣ်နၤဧၢ မံသပ့ၤဘၣ်သးတစဲးဖိနၤဧၢ, မံသပ့ၤဘၣ်သးတစဲးဖိန့ၣ်နီၤ, ပှၤနီၣ်ထီၣ်အသးနၤဧၢ နၢ်ဟူလၢဖိဒိၣ်ခွါကိးတၢ်နၤ. ဒီးဘျီဒ် အ့ဟ့ ကၠီထီၣ်မဲာ်လံဧါ, ဒီးမုၢ်ထီၣ်တကုာ်လံဒီးအိၣ်ခိးပသ့နၤန့ၣ်နၤ, အ့ဟ့ မ့ၢ်ဒီးယနၤဖိဒိၣ်, ကဲ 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 မၤပ့ၤမ့ၣ်အူဖးဆါနၤဧၢ, ခဲကိးဒီးမ့ၣ်အူကအီၣ်ပှၢ်လီၤမးနီၤ, မ့ၣ်အူမ့ၢ်အီၣ်ပှၢ်ဒီး ကအီၣ်ဘၣ်တၢ်ဖိတၢ်လံၤဒီး ဒ်ဆံးဖိဆံးမိၢ်ဒ်မိၢ်ဒီးအိၣ်ဒီးက့ၤ ခံဂၤန့ၣ်နီၤ ကၠီထံကၠီနိလၢဝၣ်မိၢ်လီၤဒီးက့ၤတဲဝဲ, တဘျီန့ၣ်နီၤ လူပ့ၤက့ၤဝဲဘၣ်ဃးလၢမ့ၣ်အူဖးဆါဘျီန့ၣ် ဝံထီၣ်ထၢၣ်ဖိမီၤဖိလီၤန့ၣ်တဲဝဲ, စဲးလဲၤဝဲတၢ်လဲၤလီၤနီၤ, တဘျီန့ၣ်ဒၣ် ဖျီ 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 ဖျီနီၤ, ပှၤဒ်သိးပကတဲမးနီၤ တံကျိၣ်မဲာ်နၤ ဆိကမိၣ်ဝဲနီၤ မုၢ်တချုးထူၣ်ဒံးဘၣ် ကွၢ်ကၠိဃီၤတဝီဖျါန့ၣ်နီၤ ကွၢ်ကၠိဃီၤတဝီဖျါလံတဲဝဲ, ပှၤတဝီလၢသံဒိၣ်ပှၢ်ဒိၣ်နီၤ, ကစၢၢ်ကလိကကျးဒါလီၤတဲဝဲ, တဝီဖျၢၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဲဝဲ တၢ်ဘိဒီးပှၤခူပှၤကညီနီတဖျၢၣ်ဘၣ်မးနီၤ, အိၣ်ဒၣ်လီၤဆီကဲတဖျၢၣ်လီၤတဲဝဲ, ဟံၣ်န့ၣ်အိၣ်ဖဲဖျၢၣ် 20 ဘျဲၣ်ဘျဲၣ်လီၤနီၤ, ပှၤထူအီၣ်စံထူအီၣ်ပှဲၤဒံး ဒုတအိၣ်ဘၣ်တဲဝဲ, အိၣ်လၢပကတဲမးနီၤ ပှၤမၤအီၣ်သံမၤအီၣ်ဃုာ်လီၤတဲဝဲ, ကဲ ကဲ ကဲ, အဝဲဒီးအိၣ်ဘှံးအိၣ်သါနီၤ ဖိဒိၣ်, ကပၢကဝါနၤမ့ၢ်ခုၣ်လီၤနီၤ တၢ်ဘှံးသးမ့ၢ်ဘျါမးန့ၣ် ပကထိးလီၤခိၣ်ဒီးပကလဲၤလီၤနီၤ, တဘျီန့ၣ်နီၤ ဆ့ၣ်နီၤအိၣ်ဘှံးနၤ ဒ်န့ၣ်ဝဲသ့လၢဝါလၢနၤဧၢ, မၤကဲဝဲလၢနီၣ်ဝံၣ်ကသုၣ်နီၤ, ဝံၣ်ကသုၣ်သးယၢ်ခီ ယၢ်ခီ ယၢ်ခီနၤ ကဲ ဖိဒိၣ် ဖါတံၢ်မ့ၢ်နုာ်လီၤတဝီပူၤန့ၣ်, သီၣ်သဲတဂ့ၤနၤဝါ ဖါတံၢ်မ့ၢ်တဲနၤကနၣ်ဒီးဝါ, အပှၤဖါတံၢ်ပိာ်နခံဒုကနၣ်ဒီးမးမးလဲၣ်နၤ, မ့ၢ်ကနၣ်န့ၣ်ဂ့ၤလီၤ, အံၤနီၤ လၢဖါတံၢ်ထဲခူဆိအံၤ, ဖါတံၢ်ဟ့ၣ်နၤသၢဖျၢၣ်မးနီၤ, အရ့မ့ၢ်ဒိၣ်မးန့ၣ် ကမၢထီၣ်မ့ၢ်နကိာ်ပူၤပှဲၤပှဲၤန့ၣ်, သနာ်က့န့ၣ် ပြီအီၤန့ၣ် ပြီအီၤတဘျီဃီ တၢ်တဂ့ၤတဝါဘၣ် တုၤလၢမဲဖီၣ်ဃာ်တံၢ်ဃာ်နၤန့ၣ်, ပြီအမဲာ်သၣ်န့ၣ် မ့တမ့ၢ်န့ၣ် ပြီနခိၣ်နဃၢၤဝးဝးန့ၣ်, မ့ၢ်ဘၣ်န့ၣ် တူၢ်ဝဲခီၣ်ဝဲတကဲလၢၤဘၣ် ကဟးဂီၤက့ၤဝဲလီၤနဟါ. ဝ့ၢ်ဒီးမတၤလဲၣ် ဖါတံၢ်နၢ်န့ၣ် မူနီၢ်မုၢ်နၤ ကလီၤတံၢ်အါဒီး, လီၤတံၢ်လီၤ လီၤတံၢ်လီၤ ဖိဒိၣ်ဘၣ်ကိၢ်ဘၣ်ဂီၤတဂ့ၤ, တဘျီန့ၣ်ဒီး တံၤကျိၣ်မဲာ်န့ၣ်ဒီး ထုးထီၣ်ဝဲတၢ်န့ၣ်နၤ ဟ့ၣ်လီၤဝဲဒၣ်ဖိဒိၣ်ခွါသၢကုာ်တဝဲ, အဘိၣ်သးလၢပကတဲမးနီၤ သ့ၣ်လၣ်လိၤတဝဲ အံၤနီၤ ဖီၣ်ဃာ်မ့ၢ်ကနၤအီၤကတီၤဘၣ်သးနီၤ, တဝီဖျၢၣ်နၤဧၢ ကွၢ်လီၤဂာ်လၢပှၤဒူဖိတဝီဒုး, ဘၣ်ဒီးဘှ့ၣ်လၢာ်လံ, ဘၣ်ဒီးဒုးမ့ၢ်ပံအီၤလၢာ်လံအီၤဧါ, မ့ၢ်ပှၤဒူဖိတဝီအိၣ်ဒံးဧါဒုး, ထံၣ်ယၤတဲလီၤတံၢ်တဘၣ်ဘၣ်နီၤ. တဘျီန့ၣ်ဒီး တဲတကိးဝဲလၢကလဲၤနုာ်လီၤဝဲနီၤ တဝီပူၤအဂ့ၢ်အကျိၤဘျီန့ၣ် တဲထီၣ်သးဘၣ်နၢ်ဘၣ်နၢ်နီၤ ခဲန့ၣ်ကပၢဝါခုၣ်လီၤ, ကနၣ်ဖဲတၢ်ဘှံးသးဘျါလီၤန့ၣ် ဒီးဖိဒိၣ်ဖါတံၢ်ဂၤနီၤ, ထိလီၤခိၣ်န့ၣ်ဒီးလဲၤဃီၤဝဲလၢကွၢ်ကၠိဃီၤဝဲတဝီဖျါန့ၣ်လီၤ တဲဝဲ. တဘျီန့ၣ်နီၤ ဖျီ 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 နၤ ပှၤတုၤလၢဘူးထီၣ်ဘူးလီၤတဝီဃၢၤဘျီန့ၣ်နီၤ, နၢ်ဟူထီၣ်ဝဲမၤသးဒ်သိးနီၤ ပှၤဃုာ်ကတီၢ်ထံးတဲဝဲ, ဝဲတၢ်ဟီၣ်တၢ်ယၢၤသီၣ်နၤဧၢ ပှၤမုၢ်လံၤမုၢ်ပှၢ်ဟီၣ်ဒီးအိၣ်ဒီးက့ၤ, ပှၤသူၣ်စၢ်သးဘီၣ်ဒီးဟီၣ်အိၣ်ဒီးက့ၤ တဲဝဲ. ဒ်ပကတဲမးနီၤ ကျိၣ်မဲာ်န့ၣ် ပတုာ်မၤချုးကျါနၤ, အပှၤဖိဒိၣ်ခီအိၣ်ခီ, လဲၤကွၢ်စုၣ်ဝဲန့ၣ်နီၤ, တၢ်ဟီၣ်တၢ်ယၢၤသီၣ်ဂၤလီၤဂာ်ဒ်သိး တၢ်သံတၢ်ပှၢ်အိၣ်ထီၣ်လဲၣ်. ကဲ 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 ယီၢ်သီၣ်တၢ်ဒိၣ်ဒိၣ်တဂ့ၤနီၤ ပိာ်ထီၣ်ဖါတံၢ်ခံမဲာ်ဘုးအီၤ, ပှၤတဘျီနီၤ တဲသးဘၣ်နၢ်ဘၣ်နၢ်လီၤန့ၣ်နၤ, လဲၤဃီၤဝဲဒၣ်ဖဲပကတဲမးနီၤ ပှၤဃုာ်ကတီၢ်ထံးတၢ်ဟီၣ်တၢ်ယၢၤသီၣ်န့ၣ်တဲဝဲ လဲၤဃီၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်ဒီး ကွၢ်လီၤလီၤန့ၣ်တဲဝဲ, ပှၤဆ့ၣ်နီၤဟီၣ်န့ၣ်နၤဧၢ တဲဝဲဒၣ် မုၢ်ပှၢ်တဂၤနီၤ, ဒီးညၣ်ဘီၣ်ဘီၣ်ပိာ်ခွါဖိခံဂၤ, ဒီးပှၤဒူဖိတဝီတအိၣ်လွံၢ်ဂၤယဲၢ်ဂၤဒ်န့ၣ်လီၤနီၤ, ဟီၣ်န့ၣ်တဲဒၣ်ဒ်လဲၣ်နၤ ဖုဝါဧၢ နပာ်တ့ၢ်ဂ့ၤနီၤ မုၢ်ကမဲသးလံ, ဒီးသးတသးဘၣ်အိၣ်တ့ၢ်ဒီးသးဖိခွါခံဂၤလီၤ မၤဒ်လဲၣ်အံၤ, နဖိခွါဒီးဒိၣ်တတုာ်ခိၣ်တပှဲၤဒံးဘၣ် ကဘၣ်ဖံးအီၣ်မၤဝဲဒၣ်လီၢ်ခံနၤ, တၢ်လၢပကတဲမးနီၤ ဖံနီၣ်ထိၣ်တဂၤအံၤ အမုၢ်နံၤမုၢ်သီကတၢၢ်က့ၤမ့ၢ်ချ့ဘၣ်လဲၣ်, တံာ်တာ်ဝဲပဒူဖိတဝီဖိ ပပှၤဒူဖိတဝီဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်တၢ်ဟီၣ်တၢ်ယၢၤအါတလၢလံ ပှၤတဘျီန့ၣ်နီၤ ဟီၣ်တပှၢ်တၢၢ်န့ၣ်ဒီး မဲာ်ဘ့ၣ်ကဖုးဒီးယုၢ်လီၤနၤ, ပှၤတဘျီန့ၣ်ဒီး တံၤကျိၣ်မဲာ်န့ၣ်နၤ တဲထီၣ်အဖိဒိၣ်ခွါကိးလံၤလိၤန့ၣ်, ကဲ ကဲ အဝဲအံၤ မ့ၢ်ဝဲဘၣ်ဃးလၢ ဖံနီၣ်ထိၣ်တဂၤတၢ်ဖံးတၢ်မၤလီၤကဲ ပကထိလီၤခိၣ်ဖဲပှၤခူၣ်လီၤပှၤသံတဲဝဲ တဘျီန့ၣ်ဒီး ဘၣ်ဃးလၢတံၤကျိၣ်မဲာ်နၤ လဲၤထီၣ်ဝဲဘူးထီၣ် ဘူးထီၣ် ဘူးထီၣ်နၤ, ပှၤယီဘၣ်ဝဲနီၤ သ့ၣ်ဒ့ဝၣ်ဒ့ သ့ၣ်လၣ်အူဝၣ်လၣ်အူသီၣ်ဃီၤဃာ် ဃီၤဃာ်ဃီၤဃာ်နၤ, တဘျီန့ၣ်ဒီး ပှၤခူၣ်လီၤပှၤသံဒီး ပှၤဟီၣ်နီၤ ဒီးပှၤဆၢထၢၣ်ကွၢ်လီၤသ့ၣ်တဖၣ်န့ၣ်, ကွၢ်လီၤဝဲပကတဲမးနီၤ တံၤကျိၣ်မဲာ်ဒီးဖိတခွါထီၣ်လီၤန့ၣ် တဘျီ ပှၤနမှံၤတဘျီနၤဧၢ ပဒိပဒိဝဲဒီးထံလ့လိၤလ့ထီၣ်နီတဘျီနၤဧၢ, လီၤဂာ်မးဒ်သိးဘၣ်ဒီးကဟဲတၢ်လီၢ်လၢအယံၤနၤ, ပှၤကွၢ်ဃီၤဝဲတံၤကျိၣ်မဲာ်တဂၤ တဂၤတဂၤနီၤ, လီၤဂာ်ပှၤသ့ၣ်တဖၣ်ဒီးအမဲာ်တမုာ်နါတမုာ်နီတဂၤဘၣ်, တံၤကျိၣ်မဲာ်သ့ၣ်ညါဘၣ်လံနီၤ အဝဲကဘၣ်မ့ၢ်ဖံနီၣ်ထိၣ်အတၢ်ဖံးတၢ်မၤလီၤ. ကဲ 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 ဘၣ်ကိၢ်ဘၣ်ဂီၤတဂ့ၤ ဒိၣ်မုၢ်ပှၢ်နီၤ, အဝဲအံၤ သးဟဲလၢနသုဒူသုတဝီအံၤနၤဧၢ တမ့ၢ်ဒ်တၢ်ဂၤမးနီၤ သးအိၣ်တၢ်လီၢ်လၢယံၤမး, အဝဲအံၤဘၣ်ဟဲခံသီကျဲညါမးနီၤ, အဝဲသုခူၣ်လီၤပှၤသံအံၤ မ့ၢ်သံဒ်လဲၣ်ခီလဲၣ်နၤဧၢ. ပှၤတဘျီန့ၣ်ဒီး မၤသးတၢ်မုၣ်ပှၢ်တဂၤန့ၣ်ဒီး ဆၢထၢၣ်နၤ, အါ ပှၤတဲဘၣ်ဝၤဒိၣ်ဖုဧၢ, တၢ်ဂ့ၢ်တၢ်ကျိၤကဲထီၣ်သးဒ်အံၤ ပှၤတံကျိၣ်မဲာ်ဒီးတဲအိၣ်ခိးအိၣ်ခိးနီၤ, သးကလဲၤဘိးထီၣ်တကုာ်, တံကျိၣ်မဲာ်လဲၤဘိးထီၣ်တကုာ်လီၤန့ၣ် ကွၢ်လီၤဝဲတဂၤန့ၣ် အယုၢ်ဒ်သိးတံကျိၣ်မဲာ်နီၤယလီၤတဲဝဲ. ပှၤမၤသးတၢ်မုၣ်ပှၢ်တဂၤနၤဒီးဟီၣ်ဒီးယလီၤန့ၣ်ဒီး တဲတၢ်ထီၣ်ဘးဘၣ်. တဘျီန့ၣ်မၤသးလၢအကျါတဂၤနၤဧၢ, ကဲဒိၣ်မုၣ်ပှၢ် နဟီၣ်န့ၣ် ထွါက့ၤနမဲာ်ထံတနီၤ, နတဲတၢ်န့ၣ် သီၣ်တအါတူၢ်တအါယၤဘၣ်, သးကတဲခဲးတၢ်လၢနဂီၢ်မးနီၤ. ပှၤသံတဂၤအံၤ ဒိၣ်ဖု မ့ၢ်ဒၣ်တဝီသးပှၢ်လီၤမးနီၤ. ဘၣ်ဃးလၢပတဝီအံၤဒီး စးထီၣ်ဖဲဖံနီၣ်ထိၣ်တဂၤဟဲအိၣ်ဖဲတဝီပူၤအံၤ, အူသံလိၣ်သံပှၤညီနီၤ, ပှၤသံလီၤတူာ်လီၤဆီနၤဧၢ, လီၤဂာ်တၢ်စၢပှၤကိးဘိဒီးပျံၤတကးဒံးဘၣ် ပှၤဃုဖၢဒိၣ်ထီၣ်. ဘၣ်နီၤနီၤန့ၣ် ဘှီတပှၢ်တၢၢ်ဒီး လီၤဒီးသံၣ်သွံဒီးသံညါအိၣ်နီၤနီၤက့ၤ အံၤတဝီသးပှၢ်အံၤ အဟုဖၢဖျၢၣ်န့ၣ် ကွၢ်ကွၢ်တဘျးဖိနီၤ. တၢ်ဖုပှၢ်နၤဧၢ, အူထီၣ်ဝဲတဝီသးပှၢ်ဟုဖၢန့ၣ်နီၤ, ပှၤဟုဖၢကဲကတံၤန့ၣ်နီၤ အိၣ်မးလၢယုၢ်နီၤ, ကွၢ်မဲာ်သၣ်ဒုးလီၤဘီလီၤဝါလၢာ်လံတဲဝဲ. ဝံၤတံကျိၣ်မဲာ်ကွၢ်နၤဧၢ, နီၣ်ဘၣ်က့ၤလၢပကတဲမးနီၤ ဖိဒိၣ်မုၣ်သံတ့ၢ်ဖဲတဝီတဂၤန့ၣ်, အတၢ်တခါဃီလီၤတဲဝဲ ဒ်သိးတဝီသးပှၢ်သံတမးနီၤ. သနာ်က့န့ၣ်နၤ ဂ့ၤလၢသးသ့ၣ်ညါဆိယံၤလီၤမးနီၤ, အဝဲသးဆိကမိၣ်သုကပူၤဖျဲးလီၤ. သးဝဲတမ့ၢ်သရၣ်ဒိၣ်သမါထီၣ် တၢ်သ့တၢ်ဘၣ်ဒုးတအိၣ်ထဲန့ၣ်တၢ်ဘၣ်, ဖဲအသံသံန့ၣ် သးကတိစၢၤမၤစၢၤဒၣ်ဝဲသုတဝီမးနီၤ. သနာ်က့န့ၣ် သးဟဲတၢ်တဘျီညါအံၤလၢကမၤစၢၤသုအဂီၢ်လီၤ. ကဲ အဝဲအံၤနီၤ ဘၣ်ဃးလၢ ဖိဒိၣ်မုၣ်အိၣ်တဂၤမးနီၤ, ပယီၤဒုး တုၤဝဲဒၣ်သးတဝီဒီးသံဒီးယ့ၢ်လီၤနီၤ, တဲပျးဝဲအပိာ်ပၢ်ဒ်န့ၣ်နီၤ ဒီဖိမိၢ်ဒီဖိပၢ်န့ၣ်အိၣ်ဝဲလွံၢ်ဂၤ, သနာ်က့န့ၣ် ဟုဖၢဒိၣ်ထီၣ်နီၤလီၤဂာ်တဝီသးပှၢ်လီၤနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်အမါနီၤ ဒီးပှၤဒူသဝီသ့ၣ်တဖၣ်န့ၣ် သ့ၣ်ညါဝဲလီၤနီၤ. အ့ဟ့ဒီး လဲၤတုၤလၢနတဝီလံဧါဒီး, လဲၤတုၤလၢသးတဝီလံ, လဲၤတုၤဒီးသံဒီးယ့ၢ်လီၤနီၤ ဖိဒိၣ်မုၣ်အညၣ်ဘီဘီလီၤ, ကွၢ်ဒီးသူၣ်ကညီၤသးကညီၤဘၣ်အီၤရၤမး, သနာ်က့န့ၣ်နၤ နထံၣ်ယၤတၢ်တဘၣ်လီၤက့ဘၣ်. ကဲ အဝဲကွၢ်ဒီးမၤသးမုၢ်ဒုးထူထီၣ်ဒီးယ့ၢ်လံနီၤ, ခူဘံခူဘၢလီၤမတၤဝံၤလီၤန့ၣ်, သနာ်က့န့ၣ်နၤဝဲ သးကလဲၤအိၣ်ခူသူၣ်ခူလံၤလၢပှၤဟံၣ်တဖျၢၣ်ဖျၢၣ်, သးတပာ်ဖျါထီၣ်သးသးဖဲတဝီပူၤဘၣ်, လၢမုၢ်နၤကီးဘၣ်ဒီး သနာ်က့နၤ သးကလဲၤကွၢ်စုကွၢ်လ့ၤကွၢ်တဘျီဖိ ပှၤတဘျီန့ၣ်နၤ မၤသးဒ်သိးနီၤ, ကွၢ်ဃီၤဝဲနီၤ တံကျိၣ်မဲာ်န့ၣ်နီၤ, တဲထီၣ်က့ၤဝဲတံကျိၣ်မဲာ်လီၤယ့ၢ်လီၤ. အါ ပှၤဒိၣ်ဖု မၤမ့ၢ်မူနီၢ်မးနီၤ, နမၤတမူနီၢ်ဒုး ခဲကိးမ့ၢ်ကဲထီၣ်သး, နတၢ်သ့တၢ်ဘၣ်သ့ၣ်တဖၣ်နီၤ မၤအီၤမ့ၢ်တန့ၢ်ဘၣ်န့ၣ်, အဝဲမ့ၢ်သူၣ်ထီၣ်သးဟ့ဘၣ်ဖုပှၤဒူဖိတဝီဖိ ကတဲထီၣ်နီၤ, သုလဲၤန့ၢ်ပှၤတဂၤဖဲလဲၣ်အံၤ, တၢ်သ့တၢ်ဘၣ်အိၣ်နာ်က့သ့ၣ်န့ၣ် ဂဲၤယၤတန့ၢ်ဘၣ်, အံၤဒုးသးကမၤသံသုဒီတဝီလီၤ. မ့ၢ်တဲပှၤဒ်န့ၣ်န့ၣ် သနာ်က့န့ၣ်နၤဧၢ, ပဝဲပတၢ်ပျံၤတၢ်ဖုး, ပဒူဖိတဝီဖိဒုး ကပျံၤတၢ်ဖုးတၢ်ဒိၣ်ထီၣ်လီၤ ဒိၣ်ဖု, အံၤဒီးသးကညီၤဘၣ်က့ၤနီၤ မိၢ်ဒံမိၢ်ဒၢဒံၣ်ယံၤဖိက့ၤ, ကပျီဒီးပျီတသ့ဒီးယ့ၢ်ဘၣ်နၤ ဘၣ်ဃးလၢကဘၣ်ဖဲးအီၣ်ဃုာ်ဖဲးအီၣ်သံဒီးယ့ၢ်လံ, ကိးကတုၤလီၤ နးတပှၢ်လီၤဒိၣ်ဖုပတဝီအံၤနၤ. ပှၤတဘျီန့ၣ်နီၤ တံကျိၣ်မဲာ်န့ၣ်နၤ နံၤထီၣ်ဝဲကမူၤကမူၤမူၤနီၤ, ဘၣ်ကိၢ်ဘၣ်ဂီၤတဂ့ၤ ဒိၣ်ဖုအကွါတအိၣ်ဘၣ်မးနီၤ, ချိၣ်အီၣ်သ့န့ၣ် ချိၣ်အ့ၣ်သ့လီၤ နကွၢ်လၢချိၣ်န့ၣ်နီၤ, အခံန့ၣ်နၤ တၢ်တအိၣ်နီတမံၤဘၣ်နီၤ အိၣ်ဒၣ်ဖဲအခိၣ်ကုဒီးကိာ်ပူၤဆူလီၤ ဘၣ်ကိၢ်ဘၣ်ဂီၤတဂ့ၤ, အီၣ်သ့န့ၣ်အ့ၣ်သ့လီၤ. တဘျီန့ၣ်နီၤ ပှၤစဲးခူၣ်လီၤက့ၤဝဲတဝီသးပှၢ်လီၤ တဲဝဲ, ခူဘံခူဘၢလီၤက့ၤဝဲတဝီသးပှၢ်နီၤ ခဲန့ၣ်မၤထီၣ်ဝဲနီၤ ဒ်သိးမိၢ်လုၢ်ပၢ်လၢ်နီၤ, ဒ်သိးတဝီလၢသံၣ်ပူၤပှၢ်ပူၤနီၤ ဒ်န့ၣ်အသိးလီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ဆ့ၣ်နီၤတဲသကိးဝဲဒၣ်ဘၣ်ဃးလၢဖံနီၣ်ထိၣ်နၤအဂ့ၢ်အကျိၤ တဘျီန့ၣ်နီၤ ဘၣ်ဃးလၢဒ်ပကတဲမးနီၤ ကျိၣ်မဲာ်န့ၣ်နီၤ တဲထီၣ်ဝဲဒ်လဲၣ် ကဲအဝဲဘၣ်ဃးလၢဖံနီၣ်ထိၣ်အဂ့ၢ်အကျိၤမ့ၢ်သုသ့ၣ်ညါလီၤတံၢ်လီၤဆဲးဒီးက့ဧါ, မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ် မ့ၢ်အိၣ်ဖဲလဲၣ်. တဘျီန့ၣ် ပှၤတသ့ၣ်ညါနီတဂၤဘၣ်မးနီၤ, ပှၤသ့ၣ်ညါတမံၤလၢ အဝဲဟဲတုၤဝဲဒီးဃ့ဝဲတၢ်မၤစၢၤ အံၤတဝီသးပှၢ်အဲၣ်အီၤဂ့ၤမး, တဝီသးပှၢ်သူၣ်အီၤန့ၣ်အဟံၣ်ဃီ တဝီသးပှၢ်တိစၢၤမၤစၢၤအီၤ, လၢခံဒီးတၢ်မၤဝဲညီဒံးလီၤ. ပှၤတဲလိာ်ကွဲအီၤဒီးတသ့ၣ်ညါတၢ်လိာ်ကွဲ, ပှၤတဲတၢ်ဒီးနၢ်ပၢၢ်ဝဲညီ, ကွၢ်ဝဲညီမ့ၢ်တမုာ်န့ၣ် ဂဲၤဝဲညီလီၤ. ပှၤဃ့ပကတဲမးနီၤ လဲၤဃ့အီၣ်ဝဲတၢ် ပှၤမ့ၢ်တဟ့ၣ်အီၣ်ဝဲန့ၣ် အိၣ်သံဝဲညီလီၤ. အံၤဒီးပှၤပျံၤပှၤဖုးတၢ်နီၤ, ဘၣ်နီၤနီၤအီၣ်တအိၣ်အီၣ်တအိၣ်အီၣ်တအိၣ်ဘၣ် တံကျိၣ်မဲာ်မ့ၢ်လဲၤဃ့အီၣ်တၢ်န့ၣ် ကဘၣ်ဒုးအီၣ်ဝဲလီၤနီၤ, မၤတဘၣ်လီၤယ့ၢ်ဘၣ်. ဘၣ်ဃးလၢဖံနီၣ်ထိၣ်တဂၤအံၤမးနီၤ သနာ်က့နၤမ့ၢ်သံတဘၣ်ဒီး ကခုၣ်ကဘၣ်လီၤတဝီပူၤတလီၤဆီ ဒီးမ့ၣ်အူအီၣ်တၢ်လူပ့ၤဒီးမ့ၣ်အူဒီးထံဘၣ်နီၤ. အုယၤ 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 ဖဲသံသံဒီးယဂုာ်ကျဲးစၢးဒၣ်ဝဲသု, သုတၢ်သးကွၢ်ဒီးသးကညီၤဘၣ်သုဒီတဝီလံနၤ. ကဲ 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 အဝဲဒီးမၤယံာ်မၤနီၢ်သးတဂ့ၤမးနီၤ, သ သးတလီၤဘှံးလီၤတီၤဒီးလံ ဒီးသးဖိဒိၣ်ခွါခံဂၤအံၤ, ကဘၣ်ဟဲဒၣ်ဒီဒီနံၤနၤ ဘၣ်မံတ့ၢ်လၢကျဲဘၣ်တနၤခံနၤဒီးက့ၤ ပှၤတဘျီန့ၣ်ဒီး တဝီသးပှၢ်မါန့ၣ် တဲဝဲဒိၣ်ဖုခံဂၤနၤဧၢ, ကဲဒိၣ်ဖု နဲသုဟံၣ်သုဃီန့ၣ် အိၣ်ဒၣ်လၢတဝီခိၣ်ထီၣ်နီၤ, မၤသးဒ်သိးတၢ်ကတီၢ်ထံကဲးဖိ, က့ၤလီၤမ့ၢ်တုၤဒီးကဘၣ်ဆိဝဲနသုဟံၣ်သုဃီလီၤမးနီၤ. သနာ်က့န့ၣ် ဘၣ်ဃးလၢသးဟံၣ်ဒီးဝဲဘူးတဘူးတယံၤဒီး ဖံနီၣ်ထိၣ်ဟံၣ်ဒ်န့ၣ်, သးက့ၤဒီးသးဒ်ၣ်သးဖိလီၤ. အဝဲအံၤနီၤ အံၤအဝဲဒိၣ်ဖုကျိၣ်မဲာ်, နလဲၤမံအိၣ်ဘှံးအိၣ်သါဖဲ ဒိၣ်ဖုကဟံၣ်နၤဝဲဟံၣ်ဘူးလိာ်သးလီၤ. တံၤကျိၣ်မဲာ်န့ၣ်ဒီး အၢၣ်လီၤအီလီၤသးဒီးဒိၣ်ဖုကဟဲဘျီန့ၣ်နီၤ ထိးလီၤခိၣ်က့ၤလီၤဝဲလၢတဝီန့ၣ် က့ၤလီၤဝဲလၢတဝီလီၤန့ၣ် တုၤဝဲဒၣ်ဖဲတဝီကတီၢ်ထံးလီၤန့ၣ်နီၤ တံၤကျိၣ်မဲာ်န့ၣ် လဲၤအိၣ်တကိးဝဲဒၣ်နီၤ ဒိၣ်ဖုခံဂၤန့ၣ် တဲဝဲ, တဝီသးပှၢ်ဒီးဖိ တဝီသးပှၢ်မါဒီးဖိန့ၣ် ထိးလီၤခိၣ်က့ၤလီၤဝဲတဝီပူၤန့ၣ် ပှၤတဘျီန့ၣ်နီၤ ဒိၣ်ဖုခံဂၤနၤဧၢ က့ၤထီၣ်ဝဲဟံၣ်ပူၤနၤ, ကဲကဲဒိၣ်ဖုသီၣ်သီၣ်သဲဒိၣ်ဒိၣ်တဂ့ၤနီၤ, ခဲကိးဒီးဖံနီၣ်ထိၣ်ကနၣ်ဟိတၢ်သီၣ်တၢ်သဲလၢပှၤတမှံၤတပျီၤနုာ်လီၤတဝီပူၤဒီး ဘၣ်ကိၢ်ဘၣ်ဂီၤတဂ့ၤ, ဖီထီၣ်မံၤဖီထီၣ်ထံအီၤ သးကတိၤစၢၤမၤစၢၤဒၣ်ဝဲသုလၢအဂ့ၤကတၢၢ်, တဘျီန့ၣ်ဒီး ဒိၣ်ဖုခံဂၤနၤဧၢ ဟံၣ်အိၣ်ဘူးလိာ်သးတဝဲ, ဒိးထီၣ်ညၣ်အုၣ်ထံမိၢ်ဂ့ၤတိၢ်တနီၤနီၤ ချီထီၣ်တၢ်ဒီတနီၤနီၤ ခဲန့ၣ်ဖီအီၣ်တ့ၤအီၣ်တဖျၢၣ်ဝဲဒီးမံလီၤယံာ်လီၤတဝဲ တုၤလၢဖီအီၣ်တ့ၤအီၣ်တၢ်မတၤမံလၢာ်လီၤန့ၣ်ဒီး အီၣ်ဝဲမ့ၤအီၣ်ထံလီၤဒီး အီၣ်မ့ၤအီၣ်ထံမတၤဝံၤလၢာ်ဒီး တံၤကျိၣ်မဲာ်န့ၣ်နၤ တဲထီၣ်ဝဲဒၣ်ဖိဒိၣ်ခွါဘၣ်ဃးလၢဖးကီးလံၤလိန့ၣ် ကဲဒိၣ်ဖု, မ့ၢ်ကဲထီၣ်သးတမံၤဂ့ၤတမံၤဂ့ၤနီၤ ဖျါထီၣ်ဒၣ်ဝဲဟဲဒၣ်ဝဲတဘၣ်နီတမံၤဘၣ်. အဝဲန့ၣ် သးဖိဒိၣ်ခွါကဒီသဒၢစၢၤသုမ့ၢ်နီၤ တဝံတဝးန့ၢ်တၢ်တၢ်လီၤ. ကဲဖိဒိၣ် ဒ်သိးဖါတံၢ်ဟ့ၣ်တ့ၢ်နၤဘၣ်ဃးလၢတၢ်သၢကုာ်န့ၣ် ပာ်အီၤလၢဒီသဒၢတၢ်အဂီၢ်လီၤနီၤ ဖါတံၢ်ကလီၤမၢ်တတဲာ်တီၤဝီ, ဖါတံၢ်န့ၣ် ပှၤမ့ၢ်သံကွၢ်သံဒိးသုန့ၣ်နီၤ တဲအီၤလၢဖါတံၢ်န့ၣ်မ့ၢ်နီၤ တအိၣ်ဘၣ် ဖါတံၢ်န့ၣ်လဲၤဟးဖှံ, မ့ၢ်လဲၤဟးဖှံဒုးဖဲလဲၣ်တီၤလဲၣ်ဒုးတဲတဘၣ်ဘၣ် တဲဒ်န့ၣ်ကဲလီၤ. တဘျီန့ၣ်နီၤ ဘၣ်ဃးလၢပကတဲမးနီၤ ဖါတံၢ်နၤကျိၣ်မဲာ်န့ၣ်နီၤ ခးချ့ထီၣ်ဘၣ်ဘၣ်နီၤ ဝံထီၣ်ဝဲဒီးထၢဖျၢၣ်လီၤန့ၣ်နီၤ စံၣ်လီၤဝဲကိညီကိညီနီၤ ကွၢ်ကၠိတၢ်လၢတဝီပူၤန့ၣ်နီၤ ပှၢ်တဝီန့ၣ်ဖးဘှ့ၣ်ညါနီၤ ပှၤပျံၤဘၣ်ဖံနီၣ်ထိၣ်နၤဧၢ တဂၤမးစံၣ်လီၤကီးလၢဒ်တဘူၣ်ဘၣ်တဝဲ ဘၣ်နီၢ်နီၢ်နၤနၤဧၢနီၤ အိၣ်ဝဲဒၢးပူၤနီၤ ပျံၤတၢ်ဖုးတၢ်ဒ်န့ၣ်လီၤတဝဲ တံၤကျိၣ်မဲာ်စံၣ်လီၤဝဲကိညီ ကိညီကိညီလီၤန့ၣ်နီၤ ပှၢ်လီၤမၢ်လီၤ အဝဲတံၤကျိၣ်မဲာ်တဝဲ ပှၢ်တဘျီန့ၣ်နီၤ တုၤလၢတံၤကျိၣ်မဲာ်လီၤမၢ်လီၤန့ၣ် ပှၢ်မၤသးဖးကီးလံၤလိန့ၣ်နၤ မၤသးဖိသၣ်ညၣ်ဘီၣ်န့ၣ်နၤ ကၠီၣ်ထံသးကယီယီဒီးက့ၤ ပှၢ်ဖါတံၢ်ကီးလံၤလိတဂၤ ပာ်တ့ၢ်သးတဂၤလီၤဒုးကဲထီၣ်ဝဲလဲၣ်. ပှၢ်မၤသးဖါတံၢ်ဂၤနီၤ ကွၢ်ဝဲဖါတံၢ်ကီးလံၤလိဘျးဘျး ဒီးအဖိမါန့ၣ်တဝဲ ဖါတံၢ်ကီးလံၤလိ ပကတဲမးနီၤ ဘၣ်ဃးလၢကီးလံၤလိဒီး ကွၢ်ဝဲသ့ၣ်ဘျးဘျးဒ်န့ၣ်လီၤတဝဲ မၤသးတၢ်တဲအါတၢ်တဲပိၢ်တအိၣ်အါလီၤမးနီၤ အိၣ်ခိး အိၣ်ခိးနီၤ လီၤတိၢ်လီၤဆီဒုတအိၣ်နီတမံၤဘၣ်နၤ. ပှၢ်မၤသးလၢပကတဲမးနီၤ တစ့ၢ်ဘိနီၤက့ၤတဝဲ ဖီၣ်ဖီမုၢ်ဒုတဘၣ်ဝၢ်ဘၣ်တဝဲ တၢ်ပိာ်မုၣ်ဟဲကိးတၢ်တဂၤတဝဲ တၢ်ပိာ်မုၣ်ဟဲကိးတၢ်တဂၤန့ၣ်နီၤ ဖဲတဝီန့ၣ် ထံၣ်ဘၣ်နီတဘျီဘၣ်တဝဲ ဒိၣ်တၢ်ဂ့ၤမး ဒိၣ်တၢ်ပကတဲမးနီၤ တမံၤလၢနီၢ်ဒိၣ်နီၢ်ထီလီၤယ့ၢ်ဘၣ်နၤ. ပှၤဘၣ်နီၤနီၤ ဒိၣ်တၢ်ပကတဲမး ဆံးဆံးဖိနီၤ မဲာ်တူၢ်သူသူဖိနၤဧၢ ညၣ်ဝါဝါဖိဒ်န့ၣ်တဝဲ ဟဲကိးတၢ်န့ၣ်နီၤ ကလုၢ်မုာ်မးတဝဲ သီၣ်ကဖီလီၤဘိလီၤ. ဖါတံၢ် ဖါတံၢ် ဒီးမံလၢဒီးဖါတံၢ်နီၤ. ပှၢ်တဘျီန့ၣ်နီၤ ဘၣ်ဃးလၢဖးကီးလံၤလိနီၤ နီၣ်သးဘျီန့ၣ် ကကိးဆၢဝဲဘျီန့ၣ်နီၤ နီၣ်ဝဲလၢတံၤကျိၣ်မဲာ်တဲအီၤ နၤန့ၣ်သီၣ်သဲတဂ့ၤမးနီၤ အိၣ်ဃိဒိဖဲန့ၣ်ကဲလီၤ. ပှၢ်တဘျီန့ၣ်ဖါတံၢ်ဧါနၤဧၢ နၢ်ဟူထီၣ်လၢဖိသၣ်မုၣ်ဂၤယဲလဲၣ် ဘူးထီၣ်လၢဖိဖီမုၣ်နကွၢ်နၤဒီး ဆၢကတီၢ်ဝဲဝဲလ့ၣ်လိၤလ့ၣ်ထီၣ်တအိၣ်လီၤမးနီၤ. ဂဲၤထၢၣ်လီၤနၤ ကွၢ်စူၣ်လီၤဝဲလၢဃီထံးအဃိန့ၣ်နီၤ ထံၣ်ဝဲဖိသၣ်မုၣ်ဖိတဂၤဒီးဝဲဟဲကိးတၢ် ဒီးဘျီဖိဒိၣ်မုၣ် ကဲတမှံၤကဲတပျီၤဒီး သးကဲတမှံၤကဲတပျီၤတမ့ၢ်ဘၣ်အံၤ သးအိၣ်တၢ်လီၢ်ယံၤမးမးနီၤ. သနာ်က့န့ၣ် သးအိၣ်တၢ်ဒီးဖံနီၣ်ထိၣ်မးနီၤ. ဖံနီၣ်ထိၣ်မၢလီၤသးဟဲ နဲၣ်သးလၢနဟံၣ် ပှၢ်တမှံၤတပျီၤဟဲဖဲနဟံၣ်တဃီအံၤခံဂၤဒီး လံၣ်တၢ်လီတၢ်တဂ့ၤမးနီၤ. နမ့ၢ်လံၣ်တၢ်လီဒုးခဲကီးန့ၣ် ဖံနီၣ်ထိၣ်ကဂဲၤနၤဖါတံၢ် ဝဲဒုးလံၣ်တဘူၣ်လၢၤဘၣ်နၤဧၢ, မ့ၢ်လံၣ်ဒုးတညီဘၣ်နီၤ, ဖံနီၣ်ထိၣ်ကဂဲၤသးနၤဧၢ, ပျံၤဘၣ်ဖံနီၣ်ထိၣ်လံတဝဲ. တဘျီန့ၣ်နီၤ ကတဲထီၣ်ကီကီနီၤ ပှၢ်ဖးကီးလံၤလိနၤန့ၣ် မဲာ်သၣ်လီၤဝါလၢာ်လံ, ဒီးဖါတံၢ်ခံဂၤနာ်က့သ့ၣ်နၤဧၢ ကွၢ်စူၣ်ထီၣ်သးဘျးဘျးနၤ သီၣ်သဲတဘူၣ်ဘၣ်နၤဧၢ. တဘျီန့ၣ်နၤ တၢ်ပိာ်မုၣ်ဘၣ်န့ၣ် လီၤဂာ်နီၤ ပာ်ဆူၣ်ထီၣ်ဝဲကလုၢ်တဝဲ. ဖံနီၣ်ထိၣ်မ့ၢ်တဲသုနီၤ, ပှၤတမှံၤတပျီၤဟဲခံဂၤမ့ၢ်ဧါနၤ, တဲနီၤ တတဲဘၣ်ဒုးဖံနီၣ်ထိၣ်ဂဲၤသု. ပှၢ်တသီၣ်တသဲဘၣ် ပျံၤတၢ်ဖုးတၢ်နၤဧၢ, ပှၢ်တဘျီန့ၣ်နီၤ ဃၣ်လီၤလီၢ်ခံနၤ, ယီၢ်တအံၤလီၤခီနီၤ ဖဲဟီၣ်ခိၣ်လိၤတဝဲ, လီၤဂာ်တၢ်သူၣ်ထီၣ်သးဟ့ဒ်န့ၣ်မးနီၤ. ယီၢ်တံၢ်လီၤဝဲသၢထံၣ်နၤဧၢတဲဝဲ, ယီၢ်တံၢ်လီၤဟီၣ်ခိၣ်န့ၣ် ဖီဖီဖီ, သၢထံၣ်လီၤန့ၣ်နီၤ ထိလီၤခိၣ်နၤက့ၤလီၤဝဲတဝီန့ၣ်လီၤမးတဲဝဲ. ပှၢ်တဘျီန့ၣ်နၤနၤ ထွံၣ်အူယူၤလံတဲဝဲ, ထွံၣ်အူယူၤဒီးအူယူၤ, အူယူၤဒီးအူယူၤနၤ ထွံၣ်အူယူၤတဖျၢၣ်ဘျီန့ၣ်တဲဝဲ, ပှၢ်ဒူဖိတဝီသ့ၣ်တဖၣ်န့ၣ် ထုးထီၣ်ဃီပ့ၤက့ၤကြဲနၤဧၢတဲဝဲ, ပှၢ်တဘျီန့ၣ်နၤဖဲတဝီခၢၣ်သးန့ၣ်နီၤ, နၢ်ဟူထီၣ်ဝဲပှၤပိာ်မုၣ်သးစၢ်ကိးထီၣ်တဂၤတဲဝဲ ဟ့, ပှၤနမှံတဘျီနုာ်လီၤဖဲတဝီပူၤ, တဒုးသ့ၣ်ညါဝဲဘၣ်ဃးလၢဖံနီၣ်ထိနီတဂၤဘၣ်. တနၤညါဒုးကဘီသုကိးကိးဂၤဒဲးလီၤ. ပှၢ်ကလုၢ်န့ၣ်သီၣ်မးခံကထၢသၢကထၢ ခံကထၢသၢကထၢနၤဧၢတဲဝဲ, ကလံၣ်န့ၣ်ဟဲမး ဝီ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 နၤ. ပှၢ်တဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်စူၣ်လီၤဝဲနၤဧၢ တၢ်ပိာ်မုၣ်ဖိတဂၤဒုး တနၢ်ဟူဘၣ်ထံၣ်ဘူးဘၣ်နီတဘျီဘၣ်တဲဝဲ. ကွၢ်လီၤဝဲန့ၣ်နၤ ဖုမၤဆၢဖုတဲဝဲ, ခိၣ်ဖုရူနၢ်ဖးရၤနၤဧၢ, မဲာ်သၣ်ချံအိၣ်မးဂီၤအိၣ်န့ၣ်တဲဝဲ, ဟးထီၣ်ပှၤဟံၣ်တဖျၢၣ်တဖျၢၣ်န့ၣ်နီၤ, ပှၤပျံၤတၢ်ပှၤဖုးတၢ်နၤဧၢ. ဟးထီၣ်ပှၤဟံၣ်ပူၤန့ၣ် မၤဝဲဒၣ်လဲာ်န့ၣ်နီၤ, ဃါဝဲညီ ဆိၣ်ဝဲညီ ထုးဝဲညီနၤဧၢတဲဝဲ, မၤဒုးတဲလၢကဘီပှၤကိးတမၤဝဲညီနီတမံၤတကဘၣ်, စံၣ်လီၤဝဲဟံၣ်တဖျၢၣ်ဒီး ထီဝဲဟံၣ်တဖျၢၣ်ဒီး မၤပျံၤမၤဖုးဝဲညီဒ်န့ၣ်တဲဝဲ. ပှၢ်ဖးကီးလံၤလိနၤဧၢ, ကွၢ်လီၤဝဲဒီးပကတဲမၤနီၤ ဖါတံၢ်ကျိၣ်မဲာ် အတၢ်သၢဖျၢၣ်န့ၣ်နၤဧၢ, ဃဲလီၤဝဲကယီကယီကယီလီၤန့ၣ်နီၤ ကမၢထီၣ်ဝဲလၢထးခိၣ်န့ၣ်ဃဲဃဲနၤ, အပှၤဖိဒိၣ်မၤဝဲဒၣ်လဲာ်, ဝဲဒုးမ့ၢ်တုၤလၢပတၢ်အိၣ်တၢ်ဆိးလီၢ်ဒုးကဲထီၣ်ဝဲဒၣ်. ပှၢ်တဘျီန့ၣ်နၤ ဖါတံၢ်နီၤ ဒီးအဖိမါန့ၣ် ကိးလီၤသးဘၣ်နၢ်ဘၣ်နၢ်နၤ ညီခိၣ်လီၤမးကၠီကၠီကၠီနၤဧၢ, တၢ်ဘိၣ်တၢ်စၢၤဒုးကၠီလီၤချုးဘၣ်တဲဝဲ, ထိးလီၤခိၣ်လၢတဝီခိၣ်ထီၣ်တဖၣ်န့ၣ် နမ့ၢ်လဲၤတုၤဖဲလဲၣ်က့ၤတုၤဖဲလဲၣ်ဒုးတဲတဘၣ်လၢၤဘၣ်. ဝ့ၢ်ဒီးဘၣ်ဃးလၢပကတဲမၤနီၤ ဖးကီးလံၤလိနၤန့ၣ် ပျံၤတၢ်စ့ၣ်ဒိၣ်ဒ်န့ၣ်လီၤန့ၣ်တဲဝဲ, ကမၢထီၣ်ဝဲတၢ်နာ်က့သ့ၣ်န့ၣ်နီၤ ဖါတံၢ်ဒီးအမါသ့ၣ်တဖၣ်န့ၣ်တဲဝဲ, မ့ၢ်လဲၤတုၤဖဲလဲၣ် မ့ၢ်အိၣ်ဖဲလဲၣ်နီၤ ထးယၤမုၢ်ထီၣ်မုၢ်နုာ်တဘၣ်လီၤနၤ, ကွၢ်ဃီၤဝဲဟံၣ်ဖျၢၣ်န့ၣ် မ့ၢ်အိၣ်ကပီၤဝဲနီၤ အိၣ်ဆီကြီန့ၣ်, သနာ်က့န့ၣ် ထံၣ်ဟံၣ်ကစၢ်နီတဂၤလီၤဘၣ်နၤ. ပှၢ်တဘျီန့ၣ်နၤ တၢ်ပိာ်မုၣ်ဖိတဂၤန့ၣ်နီၤ အကလုၢ်န့ၣ်လီၤမၢ်ပ့ၤတဲဝဲ, လီၤမၢ်လီၤနၤတဖျၢၣ်ဖိနၤဧၢ, ပကတဲမၤနီၤ ဘၣ်ဃးလၢဖးကလီၤလူၤကွၢ်တၢ်ယၢ်ခီ ယၢ်ခီနၤ, ပှၢ်မၤသးဝဲန့ၣ်လၢတၢ်ကတီၢ်ထံးလီၤယ့နီၤ ကကွၢ်ဟုၣ်တၢ်လၢဖံဒါကဆိးဒ်ဟဲ ဆိကမိၣ်ကွၢ်ဒ်န့ၣ်တဲဝဲ. ကွၢ်ဟုၣ်တၢ်လၢဖံဒါကဆိးလီၤန့ၣ်နီၤ တၢ်ပိာ်မုၣ်ဘၣ်န့ၣ် တၢ်ကွၢ်ဟုၣ်အီၤလီၤယ့တဲဝဲ. ဟဲ နကွၢ်ဟုၣ်နၤလဲၣ်, ဝ့ၢ် ဘၣ်ဃးလၢဖးကီးလံၤလိတဂၤနီၤ လီၤထံးခံမၤထၢနီၤ ပျံၤတၢ်ဖုးတၢ်ထၢမံထၢမၢလၢာ်ဘျီတဲဝဲ. ပှၢ်တဘျီန့ၣ်နၤ တၢ်ပိာ်မုၣ်ဝဲဒၣ်ဧၢ ညိထီၣ်ဘၣ်လၢဟံၣ်ပူၤန့ၣ်တဲဝဲ, မဲာ်သၣ်ချံဂီၤအိၣ်နၤ, ကွၢ်လီၤဝဲနီၤ ဖးကီးလံၤလိန့ၣ် ဖးကီးလံၤလိတနီၣ်တၢ်နီတမံၤလီၤတဲဝဲ. တဘျီန့ၣ်နၤ အီပီငီငါကထူလၢာ်ဘျီတဲဝဲ. တၢ်ပိာ်မုၣ်ဂၤနၤ ဖီထီၣ်ဝဲကိာ်ဘိန့ၣ်နၤဧၢ, နဘၣ်ကဲနကိာ်လီၤနၤ, ဘၣ်ကဲနကိာ်လီၤ ဘၣ်မၤသံနၤလီၤ. နကဲတမှံတပျီဒီး နဟဲနုာ်လီၤတဝီ နတဒုးသ့ၣ်ညါနၤ ဖံနီၣ်ထိၣ်နီတစဲးမ့ၢ်ဝဲလဲၣ်နၤ. ပှၢ်တဘျီန့ၣ်နၤဧၢ ဖဲကကဲလီၤဝဲနီၤ တၢ်ပိာ်ခွါဖိနီၤ ဖးကီးလံၤလိန့ၣ် အကိာ်ဆၢကတီၢ်န့ၣ်တဲဝဲ. တဘျီန့ၣ်နၤဧၢ လီၤဂာ်လၢလီၢ်ခံန့ၣ်နၤ တၢ်ကိးတၢ်အံၤဃိသၣ်ဃံဆူၣ်နၤဧၢ, တၢ်ကိးတံၢ်ဃိသၣ်ဆူၣ်တဂၤန့ၣ်နီၤ တမ့ၢ်ပှၤဂုၤပှၤဂၤဘၣ်တဲဝဲဒၣ်, မ့ၢ်ဝဲဒၣ်နီၢ်တံကျိၣ်မဲာ်နီၤ, ပှ့ၤကိးပသူလံနၤဧၢတဲဝဲ. ကိးအူကိးဖးရၤမး ကိးအူကိးဖးရၤမးတဲဝဲ. တံၤနီၢ်ကီးလံၤလိန့ၣ် တံၤကိးလံၤလိဝဲလဲၣ်နီၤ ဖါတံကျိၣ်မဲာ်န့ၣ် အစုဒ့ကိးလိာ်ဒီးပကၠီၣ်ဂီၤဂီၤတဘိန့ၣ်နီၤ, အတၢ်န့ၣ်တၢ်ဘၣ်ဃးလၢတၢ်ဝံတၢ်နါနၤဖီၣ်ချုးလီၤတဲဝဲ. ဟးမၤနၢၤဝဲညီနၤဧၢ, ဟးဃးဝဲညီနၤ မၤပျံၤဝဲဖုးဝဲညီ, တဲဝဲယၤတထံၣ်နၤဧၢ နအိၣ်တၢ်လီၢ်တၢ်ကျဲဖဲလဲၣ်နၤ. ဖံနီၣ်ထိၣ် အိၣ်လၢဖံနီၣ်ထိၣ်ဟံၣ် ဖံနီၣ်ထိၣ်မၢလီၤယၤ ဖါတံၢ်ဧၢ ဝံသးစူၤ, ဒီးနတၢ်စိတၢ်ကမီၤတၢ်သ့တၢ်ဘၣ်သ့ၣ်ဘၣ်ဒီးဆူန့ၣ် ဖံနီၣ်ထိၣ်န့ၣ်တမုာ်. ပှၢ်ဖံနီၣ်ထိၣ်န့ၣ်နၤဧၢ, ပှၢ်ကိၢ်ကိၢ်ဂီၤဂီၤလီၤယ့လီၤနၤ, အလံၤမုၣ်နီၤ တၢ်ဖီၣ်တအဲၣ်ဂီၤန့ၣ်လီၤနၤ ကိးဘၣ်ဒီး နံၣ်မူးမူးနီၢ်နီၢ်လီၤန့ၣ် ကၠီၤထီၣ်ဒီးဘီနီၣ်ထိၣ်တကုာ်နၤဧၢတဲဝဲ. ကၠီၤထီၣ်ဝဲဒီးဘီနီၣ်ထိၣ်တကုာ်န့ၣ်နီၤ ပှၢ်မၤသးဘီနီၣ်ထိၣ်တကုာ်န့ၣ်တဲဝဲဒၣ်, အဃိသၣ်ဃံန့ၣ်မ့ၢ်နီၤ ဖီၣ်ထီၣ်ဝဲဖဲကိာ်ဘိလိၤန့ၣ် တၢ်လၢဘီနီၣ်ထိၣ်ဒီးဖီၣ်ဝဲဘၣ်တတီၤလိၤန့ၣ်ဧါ, အကဲဒၣ် ပကတဲမး လၢအဖီခိၣ်တကုာ်န့ၣ် ကဲဒၣ်ဂုၢ်သီမ့ၢ်နီၤ, ဂုၢ်သီကရၣ်ထီၣ်ဃိသၣ်ဃံတဲဝဲ လၢအလီၢ်ခံတကုာ်န့ၣ်နီၤ ဂုၢ်သီမဲာ်တဲဝဲ. ပှၢ်သးတဖိမးစွ့စွ့နၤ, ထိလီၤခိၣ်လၢပကတဲမးနီၤ တံကျိၣ်မဲာ်အိၣ်န့ၣ်ဟဲလီၤတဲဝဲ. ပှ့ၤဝဲဒူတဝီသ့ၣ်တဖၣ်န့ၣ်နီၤ သ့ၣ်ညါဝဲလံ အဝဲဒုး ဘၣ်ဒီး တၢ်စိတၢ်ကမီၤတၢ်သ့တၢ်ဘၣ်ဒုးဘၣ်ဒီး အပတီၢ်တုၤသီလီၤဒီးတဲတဘၣ်ဝဲနၤ. တဘျီန့ၣ်နၤ ဟဲဃါနၤလံနၤဧၢ, ဟ့, ပျၢ်က့ၤတၢ်ပိာ်မုၣ်ဖိတဂၤထံၣ်အီၤ, မၤပ့ၤပိာ်ဒီးမၤဆိမၤဆါအီၤနီတမံၤတဂ့ၤ, နမ့ၢ်မတၤတဂၤလဲၣ်, တဲပျးကွၢ်တဘျီဖိ, နကဲပှၤတမှံၤတပျီၤနၤဧၢ, နဟဲလီၤဖဲတဝီဝံၤတတဲယၤဒ်လဲၣ်. နတၢ်သ့တၢ်ဘၣ်ဘၣ်ဃးလၢနတၢ်စိတၢ်ကမီၤနီၤ, နသကိးသ့ၣ်တဖၣ်န့ၣ် အိၣ်ထဲလဲၣ် တဲပျးကွၢ်ယၤတဘျီဖိနၤ. ပှၤတဘျီန့ၣ်ဒီး တံၤကျိမဲာ်ကွၢ်လီၤမဲာ်သၣ်အိၣ်ဟံးညီဒီးယ့ၣ်လီၤ. တၢ်သ့တၢ်ဘၣ် တၢ်စိတၢ်ကမီၤနီၤ တအိၣ်နီတမံၤဘၣ်. ယၤန့ၣ် ယမ့ၢ်ဒၣ်ယမၤတၢ်ဂ့ၤတၢ်ဝါလၢယတိစၢၤမၤစၢၤပှၤဒူတဝီဖိ လီၤဘၣ်တၢ်ကီတၢ်ခဲပျံၤတၢ်ဖုးတၢ်, အိၣ်ဒီးတၢ်သံတၢ်ပှၢ်လီၤ. နမ့ၢ်ဖံသးပှၢ်တဂၤလၢနသးပှၢ်လံ တၢ်ဆိကမိၣ်တဒုဘၣ်. နဂဲၤဝဲတၢ်အူတၢ်ပီ တၢ်သ့တၢ်ဘၣ်သ့ၣ်တဖၣ်အံၤ လၢသူတကပၤမးနီၤ, နမၤအၢမၤသီပှၤညီ အူသံအူလိၣ်ပှၤညီနၤဧၢ, နတၢ်ဆိကမိၣ်ထံၣ်ကၠိတၢ်ကွၢ်ကၠိတၢ်တဖျၢၣ်မးနၤ, အဝဲအံၤသးကဘၣ်ဟဲမၤဟးဂီၤနတၢ်လီၤန့ၣ်လီၤ. ပှၤတဘျီန့ၣ်နီၤ ကွၢ်ထီၣ်ကၠိတၢ်လၢမူခိၣ်န့ၣ်နၤဧၢ တဲဝဲ, နံၤထီၣ်မးဟါ ဟါ ဟါ, တဝီခံဖျၢၣ်သၢဖျၢၣ်ဖဲတၢ်တကွ့တကွၢ်အံၤ, ဖံနီၣ်ထိၣ် ဖံနီၣ်ထိၣ်, ဖံနီၣ်ထိၣ်အိၣ်တထိနီၤနၤဧၢ, နတိၢ်န့ၢ်ဃာ်န့ၢ်ဘၣ်ဒုးမ့ၢ်ဝဲလဲၣ်. ကဲ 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 နအဲၣ်ဒိးစးပၠးတၢ်သ့တၢ်ဘၣ်ဒဲးသးန့ၣ်, ပျၢ်က့ၤသးလံၤမုၣ်တဂၤအံၤနၤ, ယတပျၢ်ဝဲလံၤမုၣ်ဂၤ သးကမၤမၤသံဂီၤလီၤတဲဝဲ. ပှၤတဘျီန့ၣ်ဒီး တံၤ ပကတဲမးနီၤ ကျိၣ်မဲာ်န့ၣ်နၤဧၢ, ဒီးပှံၤဝဲတၢ်ဒိၣ်ဒိၣ်နၤဧၢ, ဒီးကၠိတၢ်အံၤဝဲတၢ်ပိာ်မုၣ်ဖိတဂၤန့ၣ် အမဲာ်သၣ်န့ၣ်တဲဝဲ. တဘျီန့ၣ်နီၤ ဆီၣ်ဝဲန့ၣ်နၤ ယီၢ်ဝဲသးနါပှၢ်န့ၣ်နၤ, ပှၤတၢ်လီၤတဲာ်ဖဲကီၢ်လၤဒ့န့ၣ် တအိၣ်တၢ်ကြၢးနီၤ, ကဲဖံလံၤမုၣ်, က့ၤကံလၢဖံဟံၣ်ပူၤန့ၣ်နၤဝါ, ဖံဃါကြဲးန့ၣ်, ဖိသၣ်ဝဲမ့ၢ်ကစးပၠးဖံဒီးတၢ်သ့တၢ်ဘၣ်တမီၢ်အံၤဒုးမ့ၢ်ဝဲလဲၣ်နၤ. ပှၤတဘျီန့ၣ်ဒီး တံၤပကတဲမးနီၤ အဝဲပကတဲမးနီၤ အဝဲတံၤကျိၣ်မဲာ်န့ၣ်နီၤ ပှၤခးချ့ထီၣ်ဘၣ်ဝဲမူနီၢ်နီၢ်လီၤန့ၣ်နီၤ, ဟဲ နဘၣ်ခးချ့ထီၣ်ဝဲလဲၣ်နၤ. ဖံသးပှၢ်တဂၤန့ၣ်နီၤ ကွံာ်လီၤဝဲနီၣ်ထီဘိတဘိတဲဝဲ, မၤထီၣ်ဝဲဒၣ်တၢ်သ့တၢ်ဘၣ်လီၤန့ၣ် ဝ့ၢ်ဂုၢ်သီဘျီတဘိန့ၣ် မဲာ်သၣ်အိၣ်မးဂီၤအိၣ်န့ၣ်နီၤ, လဲၤဘျိၣ်ဃီဝဲလၢပကတဲမးနီၤ တံၤကျိၣ်မဲာ်အိၣ်တဲဝဲ. သးတဖိမးစိ စိ စိနၤ, ပှၤတံၤကျိၣ်မဲာ်န့ၣ်နၤဧၢ, တဲထီၣ်ဝဲအဖိဒိၣ်ခွါနီၤ ဘၣ်ဃးလၢဝဲဒၣ်ဖးကီးလံၤလိၤန့ၣ်, သုးသဒၢသး သုးသဒၢသး ဖဲတၢ်ကတီၢ်ထံးနီၤ သီၣ်သဲတဂ့ၤ ဟးကၠိဟးကဲးနီၤကၠိတဂ့ၤနၤ. ပှၤတဘျီန့ၣ်နၤ ဂုၢ်သီဖိန့ၣ်ညီနီၤ တုၤဖဲဟံၣ်ပူၤလီၤန့ၣ်နၤဧၢ, တဖိဖျါဝဲပကတဲမးနီၤ တံၤကျိၣ်မဲာ်န့ၣ် တံၤကျိၣ်မဲာ်ပျဲတံၤဃာ်ဝဲကိာ်ဘိန့ၣ်ဆဲးတဲဝဲ. ပှၤဘံတံၤဝဲပကတဲမးနီၤ တံၤကျိၣ်မဲာ်အခီၣ်န့ၣ်နီၤ, ပှၤကျါဝဲတံၤကျိၣ်မဲာ်န့ၣ် ဘူၣ်ချုး ဘူၣ်ချုးနၤဧၢ, ပှၤဆူၣ်မးဂုၢ်သီဘျီတဘိန့ၣ်ဝဲ. ပှၤလၢန့ၣ်နၤ ကွၢ်ဃီၤဝဲဒီး ပကတဲမးနီၤ ဖံနီၣ်ထိၣ်န့ၣ်နီၤ, ဆၢထၢၣ်မၤထီၣ်စုသီးဝဲဘါနၤန့ၣ် ရိးထီၣ်ဝဲတၢ်သ့တၢ်ဘၣ်အံၤဝဲ. တဘျီန့ၣ် ရိး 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 ရိးနၤ ဖံးအမူနၤဧၢ, တံၤပကတဲမးနီၤ ကျိၣ်မဲာ်န့ၣ်နၤ ကနိးဒီးဂုၢ်သီဘျီဝဲလီၤဝဲ. ပှၤဆူၣ်မးနၤဧၢနီၤ, ဖီၣ်န့ၢ်ဝဲအမဲာ်န့ၣ် ထုးတပျၢ်ဝဲတန့ၢ်ဘၣ် တၢ်ဘံပာ်ဝဲအခီၣ်တဲဝဲ. ဖီၣ်ထီၣ်ဒီးဂုၢ်သီဘျီတဘိန့ၣ် နၤထုးလဲၤလိၤ ကထုးတဲဝဲခံကထုးန့ၢ်ဘၣ်တဲဝဲ. ပှၤတဘျီန့ၣ်နၤဧၢ, နီၣ်ဝဲလၢပကတဲမးနီၤ ဘၣ်ဃးဒီးတၢ်ကသံၣ်တဖျၢၣ်ဖျၢၣ်ဂၤန့ၣ်နၤ, ဒီးယပကၠီလီၤဘိနၤက့ဒီး ဂုၢ်သီဘျီဘိဒီးသးဖီၣ်ဒီးနၤဧၢ, တဘၣ်ဆဲးဘၣ်ပာ်သီနီတမံၤမုၢ်, တၢ်စိတၢ်ကမီၤဖးဆူညါနၤဧၢ, ဘၣ်ဃးလၢဖံနီၣ်ထိၣ်တဂၤအံၤ. တဘျီန့ၣ်နီၤ တံၤကျိၣ်မဲာ်နၤဧၢနီၤ ကလၢာ်လီၤဝဲနၤကသံၣ်နၤဧၢ, တုၤလၢကလၢာ်လီၤဝဲကသံၣ်ဘၣ်လီၤန့ၣ်နီၤ တဘျီန့ၣ်ကမၢထီၣ်ဝဲနၤဧၢ, အစုတကပၤန့ၣ် ပှၤဂံၢ်ဂ့ၤလီၤယံၤနၤဧၢတဲဝဲ, ဂုၢ်သီန့ၣ်ဖျးဘူၣ်ဘၣ်ဘူၣ်ဘၣ်နၤ, တဘျီန့ၣ်နီၤ တံၤကျိၣ်မဲာ်နၤ ကမၢထီၣ်ကသံၣ်လီၤန့ၣ်တဲဝဲ, အံၤမးပြီ ပြီ ပြီ ပြီနၤ, ကဲဖိဒိၣ်, ဖဲဖံတဂၤန့ၣ် ဘံၣ်လီၤမဲာ်မၤထီၣ်တၢ်သ့တၢ်ဘၣ်ဆၢကတီၢ်န့ၣ်, လဲၤပြိဒီးအမဲာ်သၣ်န့ၣ်, သးဟ့ၣ်နၤတၢ်ခါန့ၣ်နၤ နအိးထီၣ်ဝံၤလံမ့ၢ်ဧါဒီး, လဲၤပြိဘှါ, လဲၤန့ၣ်လဲၤ လဲၤန့ၣ်လဲၤ, ပှၤဒီးပျံၤတၢ်ဖုးတၢ်ကနီၤနီၤကယုၢ်ယုၢ်နီၤ, တဘျီန့ၣ်နၤ တံၤကျိၣ်မဲာ်လံန့ၣ် နၤကမၢထီၣ်ဘၣ်နၤ ပြိတဲဃာ်ဝဲဂုၢ်သီတဘိန့ၣ် အမဲာ်သၣ်ဒီးကသံၣ်ဃာ်တဲဝဲ, ဖြါအိၣ်လၢလီၤန့ၣ် ဂုၢ်သီဘျီတဘိန့ၣ် မၤလီၤ လီၤကၢ်နၤဧၢနီၤ လီၤဂာ်ဝဲဆံးလီၤတဲဝဲ, ပှၤဒီးလၢဖံဂၤနၤ ကၠီထီၣ်မဲာ်လီၤန့ၣ်နီၤ, ပှၤဘၣ်ဃးလၢဖးကီးလံၤလိၤန့ၣ် ပြိတဲဝဲမဲာ်သၣ်န့ၣ် ဖြါအိၣ် ဒဲတဲဝဲဒၣ်ဖးကီးလံၤလိၤမဲာ်သၣ်န့ၣ် ဖးအီၤနၤ, ဖးကီးလံၤလိၤတဂၤန့ၣ် နၤလီၤဃံဝဲန့ၣ် မူတ့ၢ်နီၤ တနီၣ်သူၣ်နီၣ်သးဘၣ်တဲဝဲ, ပှၤဖံသးပှၢ်တဂၤန့ၣ် တဘျီန့ၣ် ကိးပသူလံတဲဝဲ, လီၤဘျိလၢာ်လံ လီၤဘျိလၢာ်လံ, နတၢ်သ့တၢ်ဘၣ်အိၣ်ဒီးတတဲပျးယၤလဲၣ်နၤ, ကွၢ်က့ၤဝဲလၢဂုၢ်သီဘျီတဘိန့ၣ်နီၤ မ့ၢ်ဒၣ်ပျံၤတဲဝဲ, ပျံၤဒ်သိးပကတဲမးနီၤ ပှၤသံထီၣ်ဝဲနီၤ ဒ်သိးပကတဲမးနီၤ ကျီၢ်ပျံၤပနၢ်ပျံၤန့ၣ်လီၤ တၢ်မၤသးယီၢ်သူတဲဝဲ, ဒီးပျီပျံၤဘိဒီး မ့ၢ်ကိးလၢဂုၢ်သီဘျီဒီး ကဲထီၣ်ပျံၤနီၤယလီၤ, ပှၤဖံသးပှၢ်တဂၤနၤဧၢ ဖီၣ်လီၤမဲာ်သၣ်န့ၣ် လီၤဂာ်မဲာ်သၣ်ထံၣ်တၢ်လၢၤဘၣ်တဲဝဲ, ဖိသ့ၣ်လံၤသ့ၣ်ဧၢ မၤစၢၤ မၤစၢၤ, ဖံအိၣ်ဖဲတဝီဖျၢၣ်ပူၤအံၤ ပှၤဟဲမၤအၢမၤသီဖံလံနၤ, ပှၤတုၤလၢပကတဲမးနီၤ ပှၤဒူဖိတဝီဖိသ့ၣ်ညါဝဲလၢ ဖံနီၣ်ထိၣ်ဒီးတၢ်သ့တၢ်ဘၣ်ဟးဂီၤလံ, တၢ်သ့တၢ်ဘၣ်တအိၣ်လီၤဘျီန့ၣ်လီၤ, ပှၤဝဲဒူတဝီနၤဧၢ, ညိလီၤဝဲကၠီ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 နၤဧၢ, ကၠီထီၣ်ဒီးနီၣ်တီၢ်နၤ, ကၠီထီၣ်ဒီးဃဲၤဒီးကွၢ်အိၣ်ဒီးယံၤ ပှၤတဘျီန့ၣ်ဟဲကံၣ်မးနၤ, ကၠီထီၣ်ဒီးကွဲဘိအိၣ်ဒီးအိၣ်ဆီကျီအိၣ်ဒီးဝဲ, တဘျီန့ၣ်နီၤ တံၤကျိၣ်မဲာ်တဲဝဲ ဟဲ, အိၣ်ခိးအိၣ်ပတုာ်မၤစူၤမၤစဲးနီတစဲးတဂ့ၤနၤ, ပှၤတဘျီန့ၣ်တံၤကျိၣ်မဲာ်နၤဧၢနီၤ သ့ၣ်ညါလၢဖံတဂၤအံၤနီၤ, မဲာ်သၣ်ချံထံၣ်အီၤလီၤန့ၣ်နီၤ ကွၢ်လၢဖိဒိၣ်ခွါတဂၤန့ၣ်, ကသါဒုးကသါတသံဘၣ် တနီၣ်သူၣ်နီၣ်သးလီၤဘၣ်တဲဝဲ, ဘၣ်ဒီးမူဒုးဘၣ်ဒိဖးနၤယၤ, တံၤကျိၣ်မဲာ်လဲၤဘိးထီၣ်, ဘိးထီၣ်ဘိးလီၤန့ၣ် ကဲ, ကဲဖံနီၣ်ထိၣ်, အဝဲအံၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်နီၤ, ပာ်ဒံးပာ်ကမၣ်သးတဂ့ၤ. အဝဲအံၤမ့ၢ်ဒၣ်တၢ်ဒဲးဘးနကစၢ်လီၤ, ဖံဘၣ်မနုၤအဃိလဲၣ်, နအူသံလိၣ်သံဝဲညီအံၤ အဂၤအါမးလံ. ပှၤသးသမူနီၤညၣ်ဘီဘီၣ်ဝဲလီၤ, သးသမူသ့ၣ်တဖၣ်မ့ၢ်ဒၣ်တၢ်လုၢ်ဒိၣ်ပှ့ၤဒိၣ်လီၤ. ကျဲတကတၢၢ်ဒံးဘၣ် နမၤကတၢၢ်က့ၤကျဲ အခါဘၣ်လၢတဘၣ်က့ၤဒံးဘၣ်န့ၣ်နီၤ နဒုးက့ၤန့ၢ်ဆူၣ်အီၤ နမၤသံဆူၣ်သံကၠီအီၤ, အဝဲတၢ်ဒဲးဘးနကစၢ်လီၤ. မ့တမ့ၢ်လၢနတၢ်ဒဲးဘးနကစၢ်ဘၣ်န့ၣ် နတၢ်သ့တၢ်ဘၣ်ဆူၣ်တမီၢ်အံၤ သးဂဲၤနၤတန့ၢ်ဘၣ်မ့ၢ်နီၤ. အဝဲအံၤ ကဘၣ်မ့ၢ်တၢ်ဒဲးဘးနကစၢ်လီၤ. ဖံလံၤ မၤစၢၤက့ၤဖံတဘျီဖိ နတၢ်သ့တၢ်ဘၣ်မၤဟးဂီၤဖံလံ, ဖံဒီးမဲာ်သၣ်ချံထံၣ်လၢ်လၢၤဘၣ်. ပှၤဝဲဒူတဝီဘၣ်နီၢ်နီၢ်နၤဧၢ ကွၢ်ဃီၤဝဲပကတဲမ့ၢ်နီၤ တံၤကျိၣ်မဲာ်န့ၣ်နၤ ဟ့ ဒိၣ်ဖု ဟၢဖါတံၢ်, တီၢ်သံက့ၤဆူၣ်ဝဲန့ၣ် တီၢ်သံက့ၤဆူၣ်ဝဲန့ၣ်, ဖံတဝဲအိၣ်ဖဲတဝီပူၤနၤဧၢ, ပ့ၤပိာ်ဘၣ်ဝဲဒူဖိတဝီ ဝဲပျံၤဘၣ်ဖုးဘၣ်ဒီး တဝီမံတန့ၢ်အီၣ်တဝံၣ်ဘၣ်နၤ, ပှၤဒူဖိတဝီသ့ၣ်တဖၣ်နၤ အဂၤအါမးလံ ဘၣ်သံဆူၣ်သံကၠီနၤဧၢ လီၤပျံၤလီၤဖုးနၤ ကဲ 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 အဝဲအံၤနီၤ ဘၣ်ဃးလၢပှၤဒူဖိတဝီဖိကိးနံၤနီၢ်ဂၤဒဲး ဘၣ်ကိၢ်ဘၣ်ဂီၤတဂ့ၤ. အဝဲအံၤ ဘၣ်ဃးလၢဖံတဂၤအံၤနီၤ ဘၣ်ဃးလၢဖါတံၢ်နီၤ ဒိၣ်ဖုကဟံးထီၣ်ဝဲမူဒါ, အဝဲအံၤ ဘၣ်ဃးလၢတၢ်သ့တၢ်ဘၣ် ဘၣ်ဃးလၢတၢ်စိတၢ်ကမီၤလၢကမၤသံသု, ကမၤအၢမၤသီသုသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ. ကဲ နသုလဲၤထီၣ်ကွၢ်ကွၢ်တဘျီဖိဖဲအဟံၣ်ပူၤန့ၣ် ကအိၣ်ဒီးဖိသၣ်မုၣ်ဖိညၣ်ဘီဘီၣ်အဃံအကၠိၣ်ဃံတကးဒီး ပှၤဘၣ်နီၤနီၤကနၣ်ထံတၢ်ယၢ်ခီယၢ်ခီနၤဧၢ, အပှၤအဟံၣ်ပူၤန့ၣ်နၤဧၢ, တထံၣ်ပှၤညီနီတဂၤဘၣ်, မ့ၢ်ကီးတလီၤဂာ် ပှၤပိာ်မုၣ်အညၣ်ဘီဘီၣ်လဲၤထီၣ်ဖဲ, ဖဲသုအိၣ်ဟံၣ်ဖျၢၣ်န့ၣ်မ့ၢ်ဧါနီၤ, မ့ၢ်လီၤမ့ၢ်လီၤ နလဲၤကွၢ်ကွၢ်ခဲတဘျီဖိ ပှၤဝဲဒူတဝီသ့ၣ်တဖၣ်နၤဧၢ မၤသးလဲၤတဘူၣ်ဘူၣ်တဘူၣ်နၤဧၢ, မၤသးတံၤကျိၣ်မဲာ်တဲလဲၤအီၤတဘၣ်နီတမံၤဘၣ်နၤ, ပှၤတဘျီနီၤလဲၤထီၣ်လံနၤဧၢ, ပၢလၢပၢ်လၢ် ပၢလၢပၢ်လၢ်နၤဧၢ, ဒီဒူၣ်ဒီထၢတဝဲ လဲၤကွၢ်ဝဲန့ၣ် ထံၣ်ဝဲတဲဝဲဒၣ်, ဒ်သိးတၢ်ဘိၣ်ဘံသး, ဘိၣ်ဘံဃာ်သးလၢ ယၣ်ထါဝါဝါလီၢ်လံၤတဘ့ၣ်တဲဝဲ, ကၢတံၢ်ဝဲဒီးလုၢ်ဝါန့ၣ်နီၤ သၢပတီၢ်တဲဝဲ, ကိးဘိတပတီၢ် သးနါပှၢ်တပတီၢ်ဒီးအခီၣ်တပတီၢ်တဲဝဲ, မၤသးဒ်သိးမၤသးတၢ်နၢအုးနၢအုးတဲဝဲ, အပှၤဒိၣ်ဖု ထံၣ်လီၤထံၣ်လီၤ, ထံၣ်ဝဲဒီးပှၤကၠိၣ်တကုာ်နၤဧၢ, မၤသးတဒိၣ်ပသ့ဝဲနၤ, နသုဃဲလီၤဝဲဒၣ် ပိာ်မုၣ်အပိာ်ခွါဒီး, ပှၤဃဲလီၤဝဲကယီ, ကယီကယီနီၤ ကွၢ်လီၤန့ၣ် မ့ၢ်ဒၣ်ပိာ်မုၣ်တဲဝဲ, သနာ်က့နၤဃ့ထးလၢာ်လံတဲဝဲ, မၤသးဃ့ထးဒ်သိးပှၤမၤဃ့အီၣ်ဒ့ၣ်ဃ့ညၣ်ဃ့န့ၣ်တဲဝဲ, ပှၤဘၣ်နီၤကိးမး ဒီးဖံနီၣ်ထိၣ်တၢ်ဖံးတၢ်မၤဂဲလီၤပျံၤလီၤဖုးရၤလီၤ. ပှၤတဘျီန့ၣ်ဒီး တုၤလၢပှၤဒူဖိတဝီနၤ ထံၣ်ထီၣ်ဝဲဒ်န့ၣ်လီၤန့ၣ်နီၤ ကွၢ်လီၤကၠိတၢ်လၢတံၤကျိၣ်မဲာ်အိၣ်န့ၣ်နၤ, အပှၤဒိၣ်ဖု မၤဂ့ၤယါလီၤအံၤ, အိၣ်ခိးဆိအိၣ်ခိးဆိနၤ အိၣ်ဖဲဟံၣ်ပူၤန့ၣ်ကလံ သးကသံကွၢ်သံဒိးကွၢ်နၤ ဖံနီၣ်ထိၣ်ဒံး ကဲ, ကဲကဲဖံဧၢ, ဘၣ်ဃးလၢပှၤကၠိၣ်တကုာ်နီၤ အိၣ်ဒၣ်ဖဲနဒၢးပူၤ, နဘ့ၣ်တံၢ်အီၤဒီးလုၢ်တၢ်အူတၢ်ပီန့ၣ်နီၤ နပာ်အခီပညီဒ်လဲၣ်ဖံ, အဲၣ်ဒိးသ့ၣ်ညါယမ့ၢ်နီၤ သနာ်က့န့ၣ်နၤ တၢ်အံၤတၢ်ဖံးတၢ်မၤတခိၣ်အံၤ, လီၤပျံၤလီၤဖုးဒီး ဘၣ်ယိၣ်ဘၣ်ဘှီလၢပှၤဒူဖိတဝီရၤမးဖံ ပှၤဖံလံၤဧၢ, မၤဘၣ်ဖံတၢ်နီတမံၤတဂ့ၤနီၤ, သးတမၤနီတမံၤဘၣ်နီၤ တဲပျးကွၢ်တဘျီဖိ, ဘၣ်ဃးလၢပှၤကၠိၣ်တကုာ်န့ၣ်နီၤ နလဲၤန့ၢ်ဖဲလဲၣ်, မ့တမ့ၢ်ဘၣ်န့ၣ် အခီၣ်ထံးခီၣ်ဘိကဲထီၣ်သးဒ်လဲၣ်နီၤ, တံၤပကတဲမ့ၢ်နီၤ ကျိၣ်မဲာ်န့ၣ်ဒီးသ့ၣ်ညါဝဲဒီးယ့နီၤ သံကွၢ်သံဒိးဝဲဒ်န့ၣ်တဝဲ, တဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ ဖံသးပှၢ်န့ၣ်နီၤ, မၤသးမဲာ်သၣ်ချံထံၣ်လၢၤဘၣ်, ဘျီအဝဲတဲပျးဝဲဘၣ်ဃးလၢပကတဲမ့ၢ်နီၤ, တၢ်ဂ့ၢ်တၢ်ကျိၤကဲထီၣ်သးနီၤ ပှၤကၠိၣ်တကုာ်အိၣ်ဖဲ အဝဲဖံနီၣ်ထိၣ်အဒၢးပူၤန့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒ်အံၤ ဖံလံၤ, တၢ်လၢတၢ်ပိာ်မုၣ်ဖိတဂၤန့ၣ် မ့ၢ်ဒၣ်ဖံနီၢ်ကစၢ်အလံၤမုၣ်လီၤမ့ၢ်နီၤ, ဖံနီၢ်ကစၢ်အလံၤမုၣ်န့ၣ်နီၤ နီၢ်ကီၢ်န့ၣ်အသံ, အသံန့ၣ်နၤဧၢ ယဃုသ့ၣ်ညါက့ၤအဂ့ၢ်အကျိၤဃဲဃဲဃဲန့ၣ်မ့ၢ်နီၤ, အနီၢ်ကီၢ်န့ၣ် မ့ၢ်ဒၣ်နီၤပှၤမၤတရီတပါသံအီၤ သးဝဲၢ်ပူၤကွံာ်လၢညါန့ၣ်နီၤ သးသူဝဲနီၤ တၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်အံၤ သးသူအီၤလၢကျဲဂ့ၤကျဲဝါ ကျဲကဲဘျုးကဲဖှိၣ်လီၤမ့ၢ်နီၤ, ဘၣ်ဃးလၢတၢ်အူတၢ်ပီနီၤ လၢတဂ့ၤတဝါဘၣ်န့ၣ် ဖံဒီးမၤလိန့ၢ်ဒီးက့ၤ ဖံတထုးထီၣ်သူအီၤနီတဘျီဘၣ်နၤ, စးထီၣ်ဖဲသးလံၤမုၣ်တဂၤနၤဧၢ ပှၤမၤတရီတပါသံအီၤဘျီန့ၣ် ယလူၤကးဖဲတဝီပူၤန့ၣ်နီၤ စီၤသူအစီၤဝါနၤဧၢ, ယလဲၤတၢၣ်ပီၣ်တၢၣ်ပီဒီးတဝီသးပှၢ်နာ်က့သ့ၣ်န့ၣ် တဝီသးပှၢ်န့ၣ် တမၤစၢၤယၤဘၣ်မ့ၢ်နီၤ, ပဝဲဒၣ်ပမ့ၢ်ဝဲဒီဖံလံၤခံဂၤအံၤ မ့ၢ်ဒၣ်ဖိၣ်ဃဲလီၤမးနီၤ, ယလုၢ်ဒိၣ်အီၤလၢနီၢ်ဆံးဂၤလံသးလံၤအံၤ, သနာ်က့နၤတုၤလၢ သးလံၤန့ၣ်နီၤ ယမၤဂ့ၤမၤဝါဝံၤလီၤန့ၣ် ပှၤဒူဖိတဝီသ့ၣ်တဖၣ်နၤဧၢနီၤ ကွၢ်တလီၤယၤအိၣ်နီတဂီၤက့ၤ, သနာ်က့န့ၣ်နၤ ယမၤစၢၤဘၣ်ဝဲသ့ၣ်တဖၣ်န့ၣ် တသ့ၣ်ညါယတၢ်ဘျုးတၢ်ဖှိၣ်လၢၤဘၣ်နီၤ. စးထီၣ်ဖဲန့ၣ်နၤဧၢ ဖံဒီးသူၣ်သးတဂ့ၤလၢၤဘၣ် ဒီးလံၤမုၣ်ဒီးတအိၣ်နီတဂီၤလၢၤဘၣ်. တဘျီန့ၣ်ဖံန့ၣ် စးထီၣ်သူဝဲတၢ်သ့တၢ်ဘၣ်လၢတဂ့ၤတဝါဘၣ်. အူသံလိာ်သံဝဲညီနၤဧၢနီၤ ပှၤပိာ်ခွါဖိနၤဧၢ လၢမၤသံဝဲသးလံၤမုၣ်သ့ၣ်တဖၣ်န့ၣ် သးအူသံလိာ်သံအီၤကိးဂၤဒဲးလီၤ. စးထီၣ်ဖဲန့ၣ်နၤဧၢ ဖံမၤသံဝဲညီအဂၤအါလီၤလီၤန့ၣ်နီၤ ကဲထီၣ်က့ၤလၢလုၢ်လၢ်တခါဒီးက့ၤဖံလံၤ, ထံသူၣ်ထံသးတန့ၢ်ဘၣ်နၤဧၢ ပှၤတဲမ့ၢ်တဘၣ်နၢ်ဘၣ်န့ၣ် အူသံဝဲညီလီၤ. ပှၤတဲမ့ၢ်တဘၣ်နၢ်ဘၣ်န့ၣ်နီၤ မုၢ်နၤခီန့ၣ်နၤ အူဝဲညီဘၣ်သံလီၤဖံလံၤ. ဖံဂ့ၢ်ဖံကျိၤအံၤ ကဲထီၣ်သးဒ်လီၤ ဖံလံၤဧၢနီၤ. ပှၢ်တဘျီန့ၣ်နီၤ တံကျိၣ်မဲာ်န့ၣ် က့ၤဆိကမိၣ်က့ၤကယီကယီနီၤ က့ၤဆိကမိၣ်က့ၤကဃဲးဃဲးန့ၣ်နီၤ. တၢ်လၢဖံတဂၤနၤ ပူၤကွံာ်လၢညါန့ၣ်နီၤ မ့ၢ်ဒၣ်ပှၤဂ့ၤပှၤဝါလီၤ. စးထီၣ်ဖဲဒၣ်တၢ်တူၢ်ဘၣ်အါတလၢ ကိးသူၣ်ကိးသးတန့ၢ်ဘၣ် ထံသူၣ်ထံသးပၢၤသူၣ်ပၢၤသးတန့ၢ်လီၤန့ၣ် ကဲထီၣ်ဒံးဒီးအိၣ်ဒီးက့ၤ တဘျီန့ၣ်နၤ တံကျိၣ်မဲာ်သ့ၣ်ညါက့ၤဝဲနီၤ ဖံတဂၤဂ့ၢ်ကျိၤ, ကဲဖံမ့ၢ်က့ၤလၢနလံၤမုၣ်တဂၤနၤ နလဲၤဟံးန့ၢ်အကၠိၣ်ဒ်လဲၣ်. အဝဲအံၤနီၤ လၢမုၢ်နၤခီနီၤ ဖီဖီမုၢ်န့ၣ် ဖံလဲၤထီၣ်လၢတၢ်သွၣ်ခိၣ်န့ၣ်, ဖံလဲၤထီၣ်ခိၣ်နီၣ်က့ၤနီၤ လံၤမုၣ်အကၠိၣ်အံၤ ဖံပာ်ဃ့ထီဖဲတၢ်သွၣ်ခိၣ်လီၤ. ဖံပာ်ဃ့ထီတုၤလၢဃ့ထီလီၤန့ၣ် ဖံဘိၣ်ဘံအီၤဒီးယၣ်ဝါဝါဒီး ကၢတံၢ်ဒီးလုၢ်တၢ်အူတၢ်ပီ, ကိးန့ၢ်က့ၤအဝံအကလၤလၢပျုၤမးနီၤ. ဖံဟးက့ၤနီၤ ဒ်သိးလုၢ်အီၤ ဒ်သိးအိၣ်လၢဖံပာ်ထီဘိလီၤ. အနီၢ်ကီၢ်န့ၣ်သိးနသုဒ်သိးပှၤမုၢ်ဆ့ၣ်မုၢ်ဂီၤန့ၣ် ကထံၣ်ဝဲဒ်သိးပကတဲမးနီၤ တၢ်သံကၠိၣ်ဃ့ထးတကုာ်လီၤ. မ့မ့ၢ်လၢဖံဂီၢ်န့ၣ်နီၤ ဖံလံၤမုၣ်တဂၤန့ၣ် အိၣ်ဒီးဖံကိးနံၤဒဲးလီၤနီၤ တဲတကွၢ်ဒီးဖံကိးနံၤဒဲးလီၤ. တၢ်ဂ့ၢ်တၢ်ကျိၤန့ၣ်ကဲသးနံၤန့ၣ် ဖံလံၤ ပှၢ်တဘျီန့ၣ်နၤ တံကျိၣ်မဲာ်န့ၣ်နီၤ သ့ၣ်ညါအါထီၣ်ဝဲဘၣ်ဃးလၢတၢ်သ့ၣ်တဖၣ်အံၤနီၤ တၢ်အူတၢ်ပီဂ့ၢ်ကျိၤတဒူၣ်တဝးလီၤက့ၤတဲဝဲ. ပှၢ်တဘျီတဲဒၣ်ကဲဖံဧၢ မ့မ့ၢ်နဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢနတၢ်သ့တၢ်ဘၣ်သ့ၣ်တဖၣ်အံၤ ကဟးဂီၤလၢာ်လံဖံ, နာ်က့သ့ၣ်န့ၣ် နကမၤကဒ်လဲၣ်အံၤ, နကလဲၤထီၣ်အိၣ်လၢယအိၣ်ဧါ မ့တမ့ၢ်န့ၣ် နအိၣ်ဖဲယၤဒီး နမ့ၢ်အိၣ်ဖဲန့ၣ် ဘၣ်သ့ၣ်န့ၣ် ပှၤဒူဖိတဝီန့ၣ် ကွၢ်နၤတမုာ်ဒီးကတီၢ်သံက့ၤနၤလီၤဖံ. အါ ပှၢ်ဖံလံၤ ဖံမ့ၢ်တဲအတီတီန့ၣ် ပှၤဒူဖိတဝီဖိ မ့ၢ်မၤသံဖံဒုးဖံသးတမုာ်ဘၣ်. မ့မ့ၢ်လၢနမ့ၢ်မၤသံဖံနီၤ န့ၣ်ဖံသးမုာ်လီၤမးနီၤ. အဝဲနမၤဟးဂီၤဘၣ်ဖံတၢ်သ့တၢ်ဘၣ်လံ. အဝဲဖံကသံလၢနစုပူၤလီၤနီၤ. ပှၢ်တဘျီန့ၣ် တံကျိၣ်မဲာ်န့ၣ် သးလီၤညီကယီယီနၤဧၢ. တဘျီန့ၣ် ကွၢ်ဃီၤနၤဘၣ်ဃးလၢဖံနီၣ်ထိၣ်န့ၣ်, ကဲဖံမ့မ့ၢ်ဒ်န့ၣ် ယကွၢ်သံက့ၤနၤမးနီၤ, သးကမၤသံနၤဒုး သးတမၤသံနၤဘၣ်. အဝဲဒၣ်တဝီဖျၢၣ်ဒီး ဘၣ်ဃးလၢနတၢ်သ့တၢ်ဘၣ်ဟးဂီၤလံ. ဒ်သိးနလုၢ်လၢ်လၢတဂ့ၤတဝါဘၣ်နီၤ, နအူအူဝဲညီလိၣ်ဝဲညီန့ၣ် မၤသးဟးဂီၤလၢာ်လံ. အဝဲပှၤဒူဖိတဝီဒီး ကအိၣ်က့ၤဝဲလၢမုာ်မုာ်ခုၣ်ခုၣ်, ဖံးအီၣ်မၤအီၣ်က့ၤတၢ်ဒၣ်ဝဲ, တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်သံတၢ်ပှၢ်လၢစုမဲာ်ကဲၤမဲာ် တအိၣ်လၢၤဘၣ်န့ၣ် ဖံက့ၤထီၣ်အိၣ်က့ၤတၢ်လၢန့ၣ်ဒီး သးကလုၢ်က့ၤနၤဒ်သိးသးကစၢ်ဖံတဂၤအသိးလီၤ. အါ ပှၢ်ဖံလံၤ တၢ်ဘျုးတၢ်ဘျုး, တၢ်ဘျုးဖးဒိၣ်နီၤဖံလံၤနီၤ. အၢ ဖံဧၢ ဖံဂၤဒီးဟီၣ်ဒီးယဲနီၤ မဲာ်သၣ်ချုးထံၣ်လီၤဘၣ်တဝဲ တဘျီန့ၣ်နၤ ဘၣ်ဃးလၢပကတဲမးနီၤ, တုၤလၢတံကျိၣ်မဲာ်န့ၣ်နီၤ သ့ၣ်ညါက့ၤဝဲနီၤ ဖံတဂၤဂ့ၢ်အကျိၤတၢ်အိၣ်သးဘျီန့ၣ်, ကွၢ်ဃီၤကၠိတၢ်လၢ ပှၤဒူဖိတဝီအိၣ်န့ၣ်နၤ, ကဲဖံမ့မ့ၢ်ဒ်န့ၣ် နလံၤမုၣ်အကၠိၣ်တကၢန့ၣ် ပကကုၢ်ထီၣ်က့ၤလီၤ. နဟံၣ်နဃီဒီးပကဒွဲၣ်ထီၣ်က့ၤလီၤဖံ. အဝဲန့ၣ်ဘၣ်ကိၢ်တဂ့ၤနီၤ သးအံးထွဲကွၢ်ထွဲဒၣ်ဝဲနၤ ကွၢ်လၢနကမၤလီၤဖံလံနီၤ, ဘၣ်ဃးလၢဖံဒီးနီၤ အးလီၤဝဲဒၣ်သးသမူလၢနစုပူၤခဲလၢာ်လံနီၤ. တဘျီန့ၣ်တံကျိၣ်မဲာ်တကွၢ်ဃီၤဝဲဒၣ်နီၤ ဘၣ်ဃးလၢပှၤဒူဖိတဝီသ့ၣ်တဖၣ်န့ၣ်အကျါန့ၣ်နၤ, အၢ ဒိၣ်ဖု ဖိဒိၣ်ယါလံ, တၢ်ကၠိၣ်တကၢန့ၣ် ဒွဲၣ်ထီၣ်က့ၤ ဒွဲၣ်ထီၣ်က့ၤ, ဒွဲၣ်ထီၣ်ဃုာ်ဒီးနီၤ ဖံနီၣ်ထိၣ်ဟံၣ်ဃီခဲလၢာ်န့ၣ်နီၤ, ဘၣ်ဃးလၢလုၢ်ဖိနဲၣ်ဖိနီၤ ဘၣ်ဃးလၢ ကးကွဲၤဝဲနီၤ တၢ်ဂီၤတၢ်ဖီၣ်သ့ၣ်တဖၣ် ဒွဲၣ်ထီၣ်ခဲလၢာ်န့ၣ် အူအီၣ်က့ၤဒၣ်ဝဲခဲလၢာ်နီၤ. တဘျီန့ၣ်နၤ ပှၤဒွဲၣ်ထီၣ်က့ၤဝဲနီၤ ဘၣ်ဃးလၢ ပကတဲဘၣ်နီၤ ဖံနီၣ်ထိၣ်အလံၤမုၣ်ဃ့အကၠိၣ်တကၢန့ၣ်လီၤ. ပှၤဒွဲၣ်ထီၣ်က့ၤဝဲဒီးဖံနီၣ်ထိၣ်ဟံၣ်ဃီမတၤဝံၤလၢာ်, ပှၤဒူဖိတဝီဖိန့ၣ်နၤဧၢ ဃ့မၤသံဝဲနီၤ ဖံနီၣ်ထိၣ်လဲၤလိၤတဝဲ, ဖံနီၣ်ထိၣ်န့ၣ် ဘၣ်တဲလၢဖုၣ်န့ၣ်နီၤ သံတဘူၣ်ဒီးယ့ၢ်ဘၣ် ပှၤဒူဖိတဝီစုပူၤန့ၣ် အဲၣ်ဒိးသံလၢပကတဲဘၣ်နီၤ တံကျိၣ်မဲာ်စုပူၤလီၤ. တံကျိၣ်မဲာ်န့ၣ်နီၤ တအဲၣ်ပှၤမၤသံအီၤဘၣ် တံကျိၣ်မဲာ်စံးပၠး တဲပၠးတဲနၢ်ပၢၢ်က့ၤဝဲနီၤ ဒ်သိးဖံနီၣ်ထိၣ်အဂ့ၢ်အကျိၤမးနီၤ စးထီၣ်လၢပကတဲမးနီၤ ဂ့ၢ်ကျိၤတတီၤတတီၤတီၤန့ၣ်, တဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤဒူဖိတဝီဒီးနၢ်ပၢၢ်အီၤတနီၤ, ဘၣ်နီၤနီၤလၢပကတဲမးနီၤ ပှၤပုၢ်ပှၤဝဲၢ်သံနီၤ ဒ် ဒ်သိးပှၤဖှီၣ်ဝၤသံသ့ၣ်တဖၣ်ဒီး ပှၤကွၢ်အီၤကမုာ်ဝဲလဲၣ် ဖံနီၣ်ထိၣ်တဂၤတဲဝဲ. တဘျီန့ၣ်နၤ ဒိၣ်ဖုလၢစံၣ်ခူသူၣ်ဒီးအမါခံဂၤန့ၣ် ပၢထီၣ်လံနၤဧၢ, ပှၤဟဲစံၣ်မၤကြီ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 နၤ, ဒီးတမ့ၢ်ဘၣ်, ဒီးဖျီၣ်ဖိဒိၣ်ခွါတဂၤမံနီၤတဂဲၤထၢၣ်လံ, သးပ့ၤနီၣ်သးကၢနၤဧၢ. ဒီးတဘျီန့ၣ်နၤဧၢ မၤသးဒ်သိးပကတဲမးနီၤ တံကျိမဲာ်န့ၣ် သးပ့ၤနီၣ်ဝဲဒၣ်ဖးကီးလံၤလိနၤတဲဝဲ. ဖးကီးလံၤလိနၤ တံကျိမဲာ်ကွၢ်လီၤလီၤန့ၣ်နၤ အဝဲနီၣ်က့ၤသးလီၤ, နီၣ်သးဂဲၤထၢၣ်န့ၢ်ဒိၣ်ဘၣ်တၢ်, အပှၤဖါတံၢ် တွံၢ်ထီၣ်ယၤဒ်, ဒီးဖံတဂၤတီသးယၤဒ်သးခးဘၣ်နီတလၢညီနၤဧၢ, အတၢ်သီၣ်ကျိၤကျဲၤကျိၤကျဲၤဖီၣ်လီၤအခါတဲဝဲ. ဖံလံၤ, ဖံကမၤဘၣ်နၤတခါ ဖံမၤသ့နီၤတဲဝဲ. ဒီးဖံတၢ်သံတၢ်ဘၣ်ဟးဂီၤလံမ့ၢ်ဒီး, ဖံန့ၣ် တၢ်သံတၢ်ဘၣ်ဟးဂီၤနာ်က့သ့ၣ်န့ၣ် ဘၣ်ဃးလၢပှၤဃ့ပှၤကွဲ ထူၣ်တလၢခီၣ်ချ့စုချ့ ဖံဘ့ၣ်ဘၣ်လီၤဖံလံၤ. ဝံၤတဘျီန့ၣ်ဒီး တံကျိမဲာ်လီၤကမၢမးဒီးယ့ ဖံတဂၤဒုးဘၣ်ဒီးမိၢ်နီၢ်နၤ, ကဲဖံမ့ၢ်က့ၤဒီး နတီၢ်ပသ့ သးဖိဒိၣ်ခွါဒီးကီးလံၤလိတဂၤဒီး ခးဆၢတလၢနၤဧၢ နကံၣ်န့ၢ်အီၤဒ်. ကဲကဲကဲ ဖိဒိၣ်, နလဲၤဂီၤလိာ်သးဖဲဖံနီၣ်ထိၣ်ဒ်တဲဝဲ. ပှၢ်လီၤဖံနီၣ်ထိၣ်နၤဧၢ, ပှၢ်တလီၤဆီဒီးအိၣ်ဘၣ်ဒီးယဝဲဖံနီၣ်ထိၣ်တဲဝဲ. ဖီဒ်အီၤလၢပံပၢ်ခိၣ်ဒီးကိးဘီန့ၣ်, ဘီးန့ၢ်အသီၣ်မး ကြီကြီကြီ, ပှၢ်ဘၣ်လီၢ်လီၤတဲဝဲ. ဒီးဖံ, က့ၤဘၣ်က့ၤလီၢ်ဒ်တဆါလၢၤမုၢ်ဖံ. ဘၣ်ဃးလၢပှၤစုကါခီၣ်ကါမ့ၢ်ဂ့ၤ, ဒ်သိးပှၤထူၣ်တလၢစုချ့ခီၣ်ချ့ ဖံမၤဘၣ်လီၤဖံလံၤ. ပှၢ်တဘျီန့ၣ်နၤ, ပှၤလၢပကတဲမးနီၤ ဒိၣ်ဖုဖဲတူၢ်လိာ်ခီဆၢဝဲနီၤ တံကျိမဲာ်ဟံၣ်ခံဂၤန့ၣ်တဲဝဲ, ဝံၤလီၤကမၢကမၣ်လီၤက့ၤ ကွၢ်ဃီၤဝဲလၢပကတဲမးနီၤ ဖံနီၣ်ထိၣ်ဟံၣ်န့ၣ်မ့ၢ်အီၣ်လံ. ကွၢ်ဃီၤဝဲဖံနီၣ်ထိၣ်န့ၣ် အမဲာ်သၣ်န့ၣ် တထံၣ်တၢ်လၢၤဘၣ်နီၤ, ဒ်သိးဟးကလၢာ်ကဒါန့ၣ်လီၤတဲဝဲ. ဖီတံၢ်ဃာ်ဝဲနီၤ ဘၣ်ဃးလၢ တံကျိမဲာ်နီၤ ယီၢ်ဒ့လီၤနီၤ ဟးတဘၣ်ဘၣ်တဲဝဲ. တဘျီန့ၣ်နီၤ တံကျိမဲာ်န့ၣ် စံနၢ်ပၢၢ်က့ၤဝဲနီၤ ဒိၣ်ဖုညါတတီၤတတီၤတတီၤတဝီလီၤန့ၣ်, တဘျီန့ၣ်နီၤ ဖံနီၣ်ထိၣ်န့ၣ် ဟံၣ်ဃီတအိၣ်လၢၤဘၣ်နီၤ က့ၤအိၣ်က့ၤဝဲလၢဒိၣ်ဖုခံဂၤဟံၣ်န့ၣ်တဲဝဲ. ခဲန့ၣ်နၤ ဒိၣ်ဖုခံဂၤန့ၣ် နလီၤကမၢကမၣ်လီၤက့ၤနီၤ, တဘျီန့ၣ်နၤနၢ်ပၢၢ်ဝဲလီၤ. ခဲန့ၣ်မ့ၢ်တ့ၢ်ဝဲဖဲန့ၣ်နၤနီၤ ပှၤတုၤလၢမုၢ်ဆ့ၣ်ဝီလီၤန့ၣ်နီၤ ဖံနီၣ်ထိၣ်န့ၣ်နၤ မၤသးဒ်သိး ကဲဝဲဒၣ်ဒ်သိးဖံသးပှၢ်လၢအသးပှၢ်မဲာ်သၣ်ချံတထံၣ်တၢ်ဘၣ်နီၤ, တၢ်သံတၢ်ဘၣ်တအိၣ်လၢၤဘၣ်တဲဝဲ. တဘျီန့ၣ်နၤ တံကျိမဲာ်တဲအီၤကဲ အဝဲမၤတဘၣ်ဘၣ် နဒိၣ်ဖု, နဒူနတဝီဘၣ်ဃးလၢဖံနီၣ်ထိၣ်တဂၤဒုး, အဝဲဂ့ၤထီၣ်လံမ့ၢ်နီၤ တၢ်သံတၢ်ဘၣ်သ့ၣ်တဖၣ်တအိၣ်လၢၤဘၣ်, က့ၤထီၣ်အိၣ်ဒၣ်ဝဲဒီးသးလၢသးတဝီန့ၣ်မ့ၢ်နီၤ, သးကလုၢ်ဒီးသးကွၢ်သံက့ၤအီၤ, ခံမံၤတမံၤန့ၣ် မ့ၢ်အိၣ်ဖဲအံၤန့ၣ် ပှၤဒူဖိတဝီဒီးကတီၢ်သံဘၣ်ဖုးအီၤဒီး, အဂ့ၢ်အကျိၤအံၤအပူၤကွံာ်လၢညါနီၤ လီၤသးကညီၤလီၤက့ၤ, ခီဖျိလၢကစၢ်နီၤနီၤ အဲၣ်ဘၣ်ဝဲလံာ်ဒိၣ်ဒီးလၢ အလံာ်ဂၤကဲထီၣ်သးဒ်န့ၣ် လၢဖံတဂၤနီၤ ပၢၤသူၣ်ပၢၤသးတန့ၢ်ဘၣ်, အဲၣ်ဘၣ်အလံာ်ဒိၣ်လၢအဃိန့ၣ် ကဲထီၣ်သးဒ်အိၣ်လီၤက့ၤ ဒိၣ်ဖု. တဘျီန့ၣ်နီၤ ဒိၣ်ဖုဂၤန့ၣ် နၢ်ပၢၢ်ဝဲနီၤ ဖံနီၣ်ထိၣ်လီၤ မ့ၢ်လီၤမ့ၢ်လီၤ. ပှၤမ့ၢ်နာ်က့သ့ၣ်နၤဧၢ ဖံပှၤနတၢ်အံၤပူၤကွံာ်လၢညါနၤ မံဖုးမံဖုးမးလီၤယလီၤဖံ, ဖံနီၣ်ထိၣ်န့ၣ် တသီၣ်သဲလၢၤဘၣ်နီၤ ပီၢ်ယၢ်လီၤက့ၤလီၤသးက့ၤနီၤ. တဘျီန့ၣ်နၤ စဲးမံဝဲဖဲန့ၣ်နၤတဲဝဲ တုၤလၢမုၢ်ဆ့ၣ်ဝီလီၤနီၤ ခဲန့ၣ် ကိးထီၣ်သးဖံနီၣ်ထိၣ်နီၤ, ဒီးပကတဲမးနီၤ ဖးကီၤလံၤလိၤန့ၣ်တဲဝဲ, တဘျီန့ၣ်က့ၤဝဲလၢကစၢ်တဝီလီၤနီၤ. တနံၤဘၣ်တနံၤ တသီဘၣ်တသီနီၤ ခဲန့ၣ်နၤ က့ၤတုၤဝဲလၢကစၢ်တဝီဂ့ၤဘၣ်ဘၣ်လီၤတဲဝဲ. က့ၤတုၤဝဲကစၢ်တဝီတီၢ်ထံးနၤ မၤသးမုၢ်လီၤယၢၤဘီဘီဘီလီၤက့ၤတဲဝဲ. ပှၤလၢတဝီသးပှၢ်ဟံၣ်ပူၤန့ၣ်နၤဧၢ ပှၤပၢထီၣ်တဂၤနၤဧၢတဲဝဲ. ပှၤပၢထီၣ်တဂၤန့ၣ်နီၤ မၤသးဒ်သိးနီၤ သူၣ်အ့န့သးအ့န့နၤ ထဲဒူသးလီၤက့ၤတဲဝဲ. ပှၤတပြံဘၣ်ပှၤန့ၣ် သးနါပှၢ်အိၣ်ဒီးဆူၣ်နၤဧၢတဲဝဲ ခါဆူၣ်ဖးထီနီၤ. ပှၤမၤသးဟုဖၢဒု six pack အိၣ်ဒီးယလီၤတဲဝဲ. စုဒ့ခီၣ်ဒ့နၤ တလီၤဆီဒီးအနိရၤဘိဘၣ်တဲဝဲ. ပှၤတဲအါတၢ်တဝီသးပှၢ်တဲဝဲ. တဝီသးပှၢ်န့ၣ် ဃ့ဝံသးစူၤအီၤနာ်က့သ့ၣ်န့ၣ်နီၤ တန့ၢ်ဘၣ်တဲဝဲ. တဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်နၤဧၢနီၤ ဟဲစံၣ်မးလၢတံၤပကတဲမးနီၤ ကျိၣ်မဲာ်အိၣ်န့ၣ်တဲဝဲ. ဟဲစံၣ်မး တီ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 နၤ, ဧၢ တံၤကျိၣ်မဲာ်, တံၤကျိၣ်မဲာ်, ဘၣ်လီၤ. အပှၤလၢတဝီသးပှၢ်ဟံၣ်ပူၤန့ၣ်နၤဧၢ ပှၤဘူၣ်နၤအိၣ်တဂၤ, အီၣ်ပယၤသ့နၤမိၢ်ဖိရ့ဖိရ့, နတအိၣ်ဘၣ်လီၢ်ခံန့ၣ်, မ့ၢ်တ့ၢ်ဝဲဖဲဒီဒီနၤတဝီသးပှၢ်ဟံၣ်န့ၣ် ယံာ်တဝီသးပှၢ်လဲၤလိာ် တဲအါတဝီသးပှၢ်လဲၤလိာ်နၤ, ပှၤပျံၤအီၤဒီတဝီတဝီဖျၢၣ်အံၤ အိၣ်တဝီဖဲလဲၣ်လဲၣ်ပှၤန့ၣ်, အိၣ်တဝီဖဲလၤကီဖျၢၣ်န့ၣ် အိၣ်လၢဝ့ၢ်ပူၤခိၣ်တီဂၤန့ၣ် ဟဲထီၣ်ပံၤအီၤဖဲတဝီဖဲပတဝီဆၢလၤဖျၢၣ်န့ၣ်, အီ မ့ၢ်ယၤ အၢယၤ အၢယၤ, ကဲကဲကဲ အဝဲဒၣ်ကီးလံၤလိတံၤတဲ က့ၤမူၤဂ့ၤဝဲဖံနီၣ်ထိၣ်ဒ်နီၤ, သနာ်က့န့ၣ် ပှၤဒီမိၢ်ဝၤ ပကတဲမးနီၤ လၢဖိသံတ့ၢ်ဝဲအဖိမုၣ်တဂၤန့ၣ် မ့ၢ်ဟဲမၤပ့ၤပူၤအီၤန့ၣ် တဲအီၤတံၤကျိၣ်မဲာ်တအဲၣ်ဘၣ်နၤဝဲ, သနာ်က့ဘၣ်ဃးတၢ်သ့ၣ်တဖၣ်ဝံၤဝဲတဲဝဲလံ, ဘၣ်ကိၢ်ဘၣ်ဂီၤတဂ့ၤ, ခဲကိးမးဒီး ဟးလီၤကီးမးတံၤကျိၣ်မဲာ်ကလဲၤအိၣ်တကိးအီၤတဲအီၤ တဘျီန့ၣ်နီၤ ဖါကွၢ်လိန့ၣ် မိၢ်ထီၣ်ဝဲဒၣ်ဖံနီၣ်ထိၣ်န့ၣ်လီၤနီၤ. ပှၤ ဘၣ်ဃးလၢပကတဲမးနီၤ တံၤကျိၣ်မဲာ်နၤ ဒီးတဝီဒီးယလီၤကလီ ဒီးသူၣ်အ့န့သးအ့န့အီၣ်ဒိၣ်ဒိၣ်ဒီးလီၤဘှံးလီၤတီၤနီၤ လဲၤတၢ်က့ၤတၢ်နၤ ဒီးတၢ်လဲၤတၢ်က့ၤယံၤဘၣ်န့ၣ်တဝဲ တဘျီန့ၣ်နီၤ တဝီသးပှၢ်ဃ့ဝံသးစူၤလီၤန့ၣ်နီၤ တဝီသးပှၢ်ကွၢ်ဃီၤကၠိတၢ်လၢ တံၤကျိၣ်မဲာ်ဟံၣ်န့ၣ် တံၤကျိၣ်မဲာ်ပၢၢ်ထီၣ်လံတဝဲ တံၤကျိၣ်မဲာ်ပၢၢ်ထီၣ်န့ၣ် လီၤဂာ်တၢ်သူၣ်ဒိၣ်သးဖျိးဒီးယလီၤနီၤ ဒီးလီၤဘှံးလီၤတီၤတၢ်ကဲထီၣ်သးဒ်နၤ နၤဂ့ၤယၤဂ့ၤသူၣ်တသးတဂ့ၤဘၣ်တဝဲ တံၤကျိၣ်မဲာ်လဲၤမး ဖြီဖြီဖြီနၤဧၢ တဝီသးပှၢ်န့ၣ် ခွဲးတံၢ်ဝဲဒၣ်တဂၤန့ၣ် န့ၣ်န့ၣ်န့ၣ် ဒိၣ်ဖု ဒံးဧါ တံၤကျိၣ်မဲာ်ဟဲလံ အဝဲဒုးသးပြဲးတဘူၣ်ဘၣ်နၤ အီ နတံၤကျိၣ်မဲာ်န့ၣ် သုတဲတၢ်တဂၤယၤဒီး တၢ်တဂၤအံၤလီၤ တၢ်တဂၤဒုးတၢ်အံၤဒုးတၢ်ပဖီၣ်န့ၢ်နၤ ပအ့ၣ်ပြးလီၤသု ပှၤမၤသးပာ်ဆံးဝဲတံၤကျိၣ်မဲာ်နီၤက့ၤနီၤ ပှၤတံၤကျိၣ်မဲာ်လဲၤဝဲဘူးထီၣ် ဘူးထီၣ်နၤ ဒီးဖျီၣ်တဝီသးပှၢ် ပှၤနမှံၤနပျီၤလိၣ်ယၤတဂၤဒီး ဒိၣ်ဖု တၢ်တဂၤအံၤလီၤတဝဲ တၢ်တဂၤသ့လီၤသုလီၤ တဘျီန့ၣ်တံၤကျိၣ်မဲာ်န့ၣ်နီၤ တတဲတၢ်နီတကၠိၢ်ဘၣ်နၤဧၢ လဲၤတဆ့ၣ်နီၤဖဲန့ၣ်ဃဲနၤ ကဲဒိၣ်ဖု ဒီးဘၣ်မံၤမံၤဒီးနၤ လိၣ်ယၤကိၢ်ကိၢ်ဂီၤဂီၤတဘၢဘၢအံၤ နကဘၣ်တဲအါထီၣ်တဝီသးပှၢ် နကဘၣ်ယံာ်မးတဝီသးပှၢ်တဘၢဘၢအံၤနၤ အဲၣ်ဒိးထံၣ်နၤဒိၣ်ဖု နဟူနဂ့ၢ်နကျိၤဖဲတဝီခံဖျၢၣ်အံၤနၤ ကဒၢကဒၢကဒၢမ့ၢ်နီၤ နဂ့ၢ်န့ၣ်ပှၤပျံၤဘၣ်နၤဒီး တဝီလၢတဝီလၢ်ကီဒီးပှၤပျံၤဘၣ်နၤဒီးက့နၤ အဲၣ်ဒိးထံၣ်ကွၢ်နမဲာ်သၣ်တဘျီဖိနီၤ မ့ၢ်ဒိၣ်နၢ်ပိာ်ခွါမၤသးဒ်လဲၣ်ခီလဲၣ် ထံၣ်ဘၣ်နၤဂ့ၤဒီး ကွၢ်ဒီးဘၣ်ယၤ သးမ့ၢ်လၢ်နၤတထံၣ်ဝံၤလီၤနၤသု ပှၤတဘျီန့ၣ်တံၤကျိၣ်မဲာ်န့ၣ်နၤ ကိၢ်လိာ်ထီၣ်နီၤ သ့ၣ်လၢအူကၠီၤထီၣ်လံတဝဲ တဝီသးပှၢ်န့ၣ်ဒၣ်ဧၢ ကဘၣ်တဲအီၤနၤ ဟိဒိၣ်ဖု သးဟံၣ်ကလီၤပှီၢ်နီၤ သးဟံၣ်ကလီၤပှီၢ် သးဟံၣ်ကလီၤပှီၢ် အိၣ်ခိးဆိ အိၣ်ခိးဆိ တဲနၢ်ပၢၢ်ထီၣ်သးတဂၤတဂၤ အပှၤသုဒၣ်သးဟံၣ်လီၤပှီၢ်တကဲထီၣ်ဘၣ်နၤ တဘျီန့ၣ်နီၤ ဒိၣ်ဖုလၢတမှံၤတပျီၤနီၤ မၤသးနီၣ်ဖးဒိၣ်ဖးထီတဂၤန့ၣ်နီၤ ကွၢ်ဃီၤဝဲတဝီသးပှၢ်မဲာ်သၣ်လၢတံၤကျိၣ်မဲာ်မဲာ်သၣ်န့ၣ်တဝဲ နံၤထီၣ်မး ပှၤနီၣ်ဒိၣ်နီၣ်ထီဒီးခါဆူၣ်ခါပှၤနၤ ပှၤနံၤတလီၤဆီကျီၢ်ကိးလီၤယဝဲတဝဲ တဘျီန့ၣ်နၤ တံၤကျိၣ်မဲာ်န့ၣ်ကွၢ်ဃီၤနီၤ ကဲဒိၣ်ဖု နၤဒီးသးန့ၣ်နီၤ တထံၣ်လိာ်သးနီတဘျီဘၣ်နီၤ သးတမၤကမၣ်နၤနီတဘျီလီၤယဝဲ သနာ်က့န့ၣ် နၤစ့ၢ်ကီးနတမၤကမၣ်ယၤနီတဘျီဘၣ်နီၤ သနာ်က့န့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤဝဲအံၤ တကြၢးလၢတၢ်အ့ၣ်လိာ်ဆိးက့လိာ်နီၤကဲထီၣ်ဘၣ် သးဒီးလဲၤတၢ်က့ၤတၢ်နီလီၤဘှံးဒီဒီနံၤ သးက့ၤအိၣ်ဘှံးအိၣ်သါဒီးက့ၤနီၤ ပှၤတံၤကျိၣ်မဲာ်ဂဲၤထီၣ်မးရီလၢကစံၣ်လီၤန့ၣ်နီၤ ပျံၤဃီၤဝဲတံၤကျိၣ်မဲာ်နီၤ ထဲကူနီၤ ခီၣ်ထံးန့ၣ်ဝဲ ထုးဝဲတံၤကျိၣ်မဲာ်နၤဧၢ အိၣ်အံၤတံၤကျိၣ်မဲာ်နၤ ဘူၣ်လီၤထံးခံအီၤနၤ ပှၤတံၤကျိၣ်မဲာ်နၤဧၢ ထံးသူၣ်ထံးသးန့ၢ်ဝဲနၤ တံၤကျိၣ်မဲာ်ကွၢ်နၤဧၢ ယတဲနၤလၢကဘှၢဒီးတန့ၢ်အီၤဒိၣ်ဖု ညီဝဲလဲၣ် ကဲတဝီသးပှၢ် နသ့ၣ်ညါတၢ်လီၤနီၤ သးဝဲနၤဧၢ နထံၣ်ဧါ ပှၤပျးလီၤဒီးစုခီၣ်ဖးဒိၣ်လီၤယလီၤဝဲန့ၣ် ဝဲညါအိၣ်လီၤမးဟံၣ်ပူၤန့ၣ် ဒဲလီၤခနၣ်ဒ်သိးပှၤထိပှဲၤထိန့ၣ်ဝဲ ဒဲလီၤမးပခနၣ်နီၤ ပျးလီၤစုကမီၤနၤဧၢ တဝဲ ဒဲလီၤစုဒဲလီၤခီၣ်နၤသီၣ်မးပူၤပူၤပာ်ပာ်ယလီၤနၤ ကဖဲလဲၣ် တံၤကျိၣ်မဲာ်ဖုလီၤ ဖုလီၤတံၤကျိၣ်မဲာ် ပှၤတံၤကျိၣ်မဲာ်န့ၣ် ကွၢ်ဃီၤဝဲတဝီသးပှၢ်န့ၣ် အပှၤတဝီသးပှၢ်ပှၤတဂၤဒံးဘၣ်ဒီး ဘၣ်မၤနၢ်ပၢၢ်အီၤကဲဝဲဒီး အပှၤတဲဘၣ်လီၤဝဲဒိၣ်ဖု တၢ်ဝဲဒုးသးကွၢ်လီၤတူၢ်လီၤဆီရၤမး မ့ၢ်သ့မ့ၢ်ဘၣ်နကွၢ်ဒ်နၤဧၢ အနီၢ်ဒိၣ်ယါကလိညါဒီး ဒိၣ်ဧါတဒိၣ်ဧါတဲတဘၣ်ဝဲနၤ ပှၤတံၤကျိၣ်မဲာ်ခးချ့ထီၣ်ညီလီၤလီၤ ပှၤပြဲးဘူၣ်လိာ်ခံဂၤန့ၣ်ဝဲ ထိညါန့ၣ် နသီၣ်မၤပံၤပူၤပာ်န့ၣ် နဝၤကွၢ်ဖှိၣ်တလီၤဆီဒီးပှဲၤထိလီၤဘၣ်တဝဲ နၤထိယၤထိ နၤထိယၤထိနၤဧၢ တံၤကျိၣ်မဲာ်န့ၣ် ခိၣ်နူာ်ဒီးက့ၤနီၤ ပှၤထိအီၤနာ်က့သ့ၣ်နၤဧၢ ပှၤဘၣ်ပၠးတၢ်ပူၤလီၢ်ပူၤထံၣ်ပူၤထံၣ်နၤ တံၤကျိၣ်မဲာ်န့ၣ်နၤဧၢ အီၣ်လီၢ်ကွဲးနီၤယလီၤတဝဲ တံၤကျိၣ်မဲာ်န့ၣ်တဝဲ ထိအီၤလၢဂုၤဘ့ၣ်လးတဝဲ ဂုၤဘ့ၣ်လးစံၣ်ထွဲစံၣ်ထွဲနၤဧၢ န့ၢ်ဝဲပကတဲမးနီၤ တံၤကျိၣ်မဲာ်န့ၣ်သးန့ၣ် ဖီဖီဖးဖးနၤဧၢ အုၣ်လိာ်ထီၣ်ဒီးယလီၤတဝဲ တံၤကျိၣ်မဲာ်န့ၣ် ထိတဖျၢၣ်ဖိဖဲအဂုၤဘ့ၣ်လးခံခီန့ၣ်ဒီး ပှၢ်တဂၤန့ၣ်နၤဧၢ တဲဝဲဒၣ်တပ့ၢ်လၢၤဘၣ်လီၤကၢ်လီၤတဝဲ လီၤကၢ်နီၤ ဆ့ၣ်နီၤလီၤန့ၣ် ဖီၣ်ဃာ်ဝဲတံၤကျိၣ်မဲာ်ပကတဲမးအခီၣ်လီၤန့ၣ် ပှၤဒိၣ်ဖုလီၤကၢ်လံ နထံၣ်ဧါန့ၣ် အဝဲန့ၣ်လီၤမးနီၤ သးကက့ၤလီၤ တဝီသးပှၢ်အဝဲတမ့ၢ်သးတၢ်ကမၣ်အီၤနီၤ လီၤတံၢ်လီၤ လီၤတံၢ်လီၤဒိၣ်ဖု တမ့ၢ်တၢ်ကမၣ်ဘၣ် ပှၤတဂၤဟဲမၤပံၤပိာ်တၢ်ယၤကဲထီၣ်ဝဲလဲၣ်န့ၣ် က့ၤလီၤက့ၤလၢနတဝီန့ၣ်နီၤ က့ၤတဲကျၢၤဘၣ်နတဝီသးပှၢ်န့ၣ် နသးမ့ၢ်တမုာ်န့ၣ်ဟဲထီၣ်တဝဲ ပှၤတံၤကျိၣ်မဲာ်တဝီသးပှၢ်တဲအီၤန့ၣ်လီၤန့ၣ်နီၤ ဂဲၤထၢၣ်န့ၢ်ဆူၣ်လီၤန့ၣ် သ့ၣ်ညါလီၤသးလံ ပြိလၢဒွဲတဝဲ တဘျီန့ၣ်က့ၤလီၤဝဲနီၤ ကၠီဖု ကၠီဖု ကၠီဖုတဝဲ ပှၤကွၢ်ထံအီၤဒီတဝီနီၤ တံၤကျိၣ်မဲာ်န့ၣ်နီၤ က့ၤတုၤဝဲလၢအဟံၣ်လီၤနၤ တဝီသးပှၢ်ဒီးပှၤဒူတဝီသ့ၣ်မးလဲၤအိၣ်တကိးန့ၣ် စံးဘျုးစံးဖှိၣ်ဖးဒိၣ်မးနီၤ ပှၤတဂၤမ့တမ့ၢ်ဧါနၤဧၢ နလဲၤတၢ်တသီခံသီအံၤ တဝီသးပှၢ်တဲဝဲပှၤဒိၣ်ဖုဧၢ, ပှၤတဂၤအဃိမံတချုးဘၣ်. ကိးပသူၣ်ကိးပသီနၤဧၢ, ဖိဒံဖိသၣ်သ့ၣ်တဖၣ်နၤဧၢ, မံဘၣ်ဂဲၤဘၣ်တဘျဲဘၣ်နၤ. ဖိဒံဖိသၣ်နၤ ကရၢကရိသးဒီဒူၣ်ဒီထၢ ကၠီထီၣ်ဒီးဃဲၤဒီးကွၢ်နၤ. ပှၤယတဲအီၤအိၣ်ခိးအိၣ်ခိး, ခဲကိးဒီးမ့ၢ်ဘၣ်လၢပှၤအိၣ်ဒီးပှၤပံပှၤကျၢၤနီၤ သုကျီမ့ၢ်တနုာ်ဘၣ်န့ၣ် ကကဲထီၣ်သးတၢ်တမံၤမံၤဒီး အဝဲအိၣ်ခိးလၢတံၤပကတဲမးနီၤ, ကျိၣ်မဲာ်ဟဲက့ၤတုၤမးန့ၣ်နီၤ, တံၤကျိၣ်မဲာ်တၢ်ဂ့ၢ်တၢ်ကျိၤန့ၣ် ကစ့ဝဲဒၣ်ဝဲ, အကးဝဲတံၤကျိၣ်မဲာ်တဂၤလီၤမးနီၤ. ဒီးဖိသၣ်သ့ၣ်တဖၣ်ဒီး တုၤလၢသးတဲဘၣ်နမံၤသၣ်ဒံး ကနၣ်သးဒီးယ့ၢ်လီၤတဝဲ. အၢယၤအၢယၤ ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်, ပှၤဝဲတသီခံသီနၢ်ဟူဘၣ်ကပရၢပယၢၢ်လီၤမးနီၤ. ခဲန့ၣ်လီၤန့ၣ်နၤ တုၤလၢဟါလီၤခီလီၤနီၤ, အီၣ်မ့ၤအီထံဝံၤပှၤတီၢ်ပြၢလီၤန့ၣ်နီၤ, တံၤကျိၣ်မဲာ်န့ၣ်တဲထီၣ်ဝဲဒၣ် ဖိဒိၣ်ခွါဂီၤလံၤလိၤန့ၣ်, ကွၢ်ဃီၤဝဲဒၣ်ဖံနီၣ်ထိၣ်ဂၤမ့ၢ်ဂ့ၤနီၤ, အံးထွဲကွၢ်ထွဲအီၤ, သနာ်က့န့ၣ် ကဒ့မူဒ့တီၢ်လီၤမးနီၤ. သနာ်က့ဒီး ဒ်သိးပသ့ၣ်ညါဝဲအဂ့ၢ်အကျိၤလီၤ, မၤတဘၣ်ဘၣ်, ပကဘၣ်ကွၢ်ထွဲက့ၤအီၤလီၤမးနီၤ. သးကလဲၤကွၢ်လၢဒိၣ်ဖုဒီးဒိၣ်မုၢ်ပှၢ်ဖိသံတ့ၢ်လၢညါတဂၤမးနီၤ, အဟံၣ်ထံးနီၤ. တံၤကျိၣ်မဲာ်န့ၣ်နီၤ စံၣ်လီၤဝဲကယီကယီလီၤနၤ လဲၤအိၣ်တကိးဝဲနီၤ, ဒ်သိးဒိၣ်ဖု ပကတဲမးနီၤ ဟံၣ်ဖိဃီဖိအိၣ်လွံၢ်ဂၤနီၤ, ဖိမုၣ်သံဖဲတဝီသးပှၢ်ဟံၣ်တဂၤတဲဝဲ, လဲၤတၢၣ်ပီၣ်တၢၣ်ပီနီၤ ခဲန့ၣ်, ဘၣ်ဃးလၢအတဝီန့ၣ်နီၤ, စ့ပံၤယၤဝဲဒ်သိးပကတဲမး တံၤကျိၣ်မဲာ်လဲၤဒၣ်တၢ်ဂ့ၢ်တၢ်ကျိၤန့ၣ်တဲဝဲ, တတီဘၣ်တတီ တဆီဘၣ်တဆီနီၤ, တံၤကျိၣ်မဲာ်န့ၣ်တဲနၢ်ပၢၢ်က့ၤအီၤနီၤ, တုၤလၢအကတၢၢ်ကတၢၢ်လီၤန့ၣ်နီၤ, က့ၤနၢ်ပၢၢ်က့ၤဝဲကယီကယီကယီနီၤ, မၤသးသးကညီၤဘၣ်ဝဲ ပကတဲမးနီၤ ဖံနီၣ်ထိၣ်ကယီလီၤက့ၤ ခံမံၤတမံၤန့ၣ်နီၤ မၤသးဒီးသးတမုာ်ဘၣ်တမံၤလၢအဖိမုၣ်နီၤ, ညၣ်ဘီဘီၣ်ဖိနီၤ မုၣ်ကနီၤဒိၣ်ထီၣ်သီနီၤ ကဘၣ်သံဆူၣ်မဲာ်ကဲၤမဲာ်ဒ်န့ၣ်တဲဝဲ, တဘျီန့ၣ်မၤတဘၣ်ဒီးယဘၣ်နီၤ ကနၣ်ဝဲတံၤကျိၣ်မဲာ်ကလုၢ်လီၤတဲဝဲ. ပှၤတုၤလၢပကတဲမးနီၤ ခဲန့ၣ်လဲၤသးဘျ့ဘျ့စီစီလီၤန့ၣ်နီၤ တၢ်လီၤတူၢ်လီၤဆီအိၣ်နီတမံၤလၢၤဘၣ်နၤ. တဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ် တံၤကျိၣ်မဲာ်လၢ ဖီဖီမုၢ်တကွၢ်နၤန့ၣ်နၤ, ပှၤမၤသးတၢ်ကိးတဂၤတဲဝဲ, ဟၢဒိၣ်ဖု, ဟၢဒိၣ်ဖု, ပှၤတနီၣ်သးနီတဂၤဘၣ်တဲဝဲ, ကွၢ်ဃီၤဝဲပကတဲမးနီၤ ဖံနီၣ်ထိၣ်နၤမံၤ, ကွၢ်ဃီၤဝဲကိးလံၤလိကိးလံၤလိမံၤလီၤတဲဝဲ, ကိးလံၤလိန့ၣ် စးထီၣ်ဖဲပကတဲမးနီၤ ပီသးခံန့ၣ် တံၤကျိၣ်မဲာ်န့ၣ် တနီၣ်ဟံၣ်နီၣ်ဃီလီၤဘၣ်တဲဝဲ. သးကွၢ်ကွၢ်တဘျီဝဲ, ဒီးမံဒီးနၢ်ကုပူၤလီၤကယီယီလၢနၤ မတၤကိးတၢ်တဂၤကံၣ်လဲၣ်နၤ, တဘျီန့ၣ်နီၤ တံၤကျိၣ်မဲာ်န့ၣ်ဂဲၤထီၣ်ဝဲကယီကယီယီနီၤ ကွၢ်ကၠိလီၤတၢ်လၢပှၤကိးတၢ်ဒီးဃီခီထံးခိၣ်န့ၣ်တဲဝဲ, ထံၣ်ဝဲလၢညါလဲၤမံဝဲတၢ်သွၣ်ခိၣ်တၢ်တဒုန့ၣ်တဲဝဲ, အၢ ဒီးဖျီ နက့ၤလၢပျုၤလၢကၠိလံမ့ၢ်ဧါနီၤ, အါ ပှၤဒိၣ်ဖုဧၢ သးလိၣ်တၢ်မၤစၢၤမံၤနီၤယံၤ, သးက့ၤနာ်က့သ့ၣ်နၤဧၢ ဝၢ်လီၤပျုၤထံးပျုၤတဝီလီၤ ဝၢ်လီၤတုၤဘၣ်, ဝၢ်လီၤတုၤဘၣ်ဒ်လဲၣ်န့ၣ်နၤ, အသးကိးကၠိတၢ်န့ၣ်နၤဧၢ ဒီးဖျီ ဒီးသးခူၣ်လီၤတၢ်ထူးတၢ်တီၤဒီး ဟ့ၣ်လီၤဝါညီဒီး ကဲထီၣ်ဝဲတၢ်လံဒီး, ဒီးမ့ၢ်သးကဘၣ်အိၣ်ခိးလီၤသးတၢ်ထူးတၢ်တီၤဒီးအိၣ်လီၤဘၣ်ဒီးသးက့ၤဝဲတၢ်န့ၣ်ဒ်လဲၣ်. ထံၣ်လၢဖုသးပှၢ်တဂၤနၤ, ဒိၣ်ဖု ခးဆိဝါနၤ ကူတၢ်ကၤတၢ်ဝါတဝဲ, ဟဲဒီးဘီနီၣ်ထီၣ်တဘိန့ၣ်ဒီး အမဲာ်သၣ်န့ၣ်မၤသးဖျါဘီဘီအိၣ်လီၤ, တဲယၤဒ်လဲၣ်. နဘၣ်သူၣ်ထီၣ်ဖံးအဖျၢၣ်, နသူၣ်ထီၣ်ဖံးအဖျၢၣ်ဘျီန့ၣ်, ဘၣ်ဖံးန့ၢ်ဝဲသီဘူၣ်သီခါဒုးထီၣ်တပှဲၤနဲၣ်, နက့ၤဝဲလၢပျုၤတဝီကသ့လီၤနၤ. တဲထီၣ်ယၤဒ်န့ၣ်လီၤဒီးသးကဘၣ်ဟးက့ၤထီၣ်အံၤ, ကတဲကျၢၤနၤဒ်န့ၣ် ဒိၣ်ဖုမၤစၢၤကွၢ်တဘျီဖိဒီး, ပှၤတဘျီန့ၣ်နၤ တံၤကျိၣ်မဲာ်တဲဝဲ အၢယၤအၢယၤ, ဘၣ်ကိၢ်ဘၣ်ဂီၤတဂ့ၤ ယတၢ်ဆိကမိၣ်န့ၣ်ဒ်န့ၣ်ဒီးယ့ၣ်ဒိၣ်ဖု, သနာ်က့နၤ ကးသံကွၢ်သံဒီးတဝီသးပှၢ်ဒီး, တဝီသးပှၢ်တဲဝဲမၤအါထီၣ်တၢ်ဖံးတၢ်မၤတဂ့ၤ ပတဝီဆံးဒံး, ယဒီတဝီဆံးအတဝီဆံးတဲတဘၣ်ဘၣ်, လၢခံန့ၣ်ပတဝီန့ၣ် အလီၢ်လၤအိၣ်လၢကဘၣ်ဒိၣ်ထီၣ်လီၤ. သးကမၤစၢၤဒၣ်ဝဲနၤတုၤလၢအဂ့ၤကတၢၢ်ဒိၣ်ဖု ဘၣ်ကိၢ်ဘၣ်ဂီၤတဂ့ၤ. ပှၢ်တဂၤန့ၣ် နဘါထီၣ်ဝဲတံၤကျိၣ်မဲာ်ကသ့မးလီၤယလီၤဝဲ ထိလီၤခိၣ်နၤက့ၤထီၣ်ဝဲမုၢ်ထီၣ်တခီန့ၣ်ဝဲ တဘျီလီၤတုၤလၢမုၢ်ဆ့ၣ်ဝီလီၤန့ၣ်ဒီး ခဲန့ၣ်နၤ ဘၣ်ဃးလၢပကတဲမးနီၤ တံၤကျိၣ်မဲာ်န့ၣ် တဲဝဲဒၣ်နီၤ ဖးကီးလံၤလိၤန့ၣ် အံးထွဲကွၢ်ထွဲအီၤ သးတၢ်ဖံးတၢ်မၤ ကွၢ်ထွဲဒၣ်နီၤ ဖံနီၣ်ထိၣ်လီၤနီၤ ကီးလံၤလိၤတဂၤန့ၣ်ဝဲ. တဘျီန့ၣ်နၤ တံၤကျိၣ်မဲာ်နီၤ ထံၣ်လိာ်သးဒီးပှၤဒူတဝီတဝီသူၣ်က့သးပှၢ်လီၤန့ၣ်တဝဲ. လၢခံဘျီန့ၣ်နီၤ လဲၤလီၤဝဲလၢဝ့ၢ်ပူၤတဝဲ လဲၤလီၤဝ့ၢ်ဘျီန့ၣ်နီၤ ခဲန့ၣ်နၤ ထံၣ်လိာ်သးဒီးသီခါပယီၤဖဲတပၤနီၤ. သီခါပယီၤတပၤန့ၣ်နီၤ တဲပှၤကညီဒီးဘၣ်ယ့ၣ် တဲပယီၤဒီးဘၣ်လီၤယ့ၣ် မၤသးတဲလၢပယီၤကျိာ်ဒုးသၣ်လီၤမးနီၤ. ဖံးန့ၢ်ဝဲသီခါပယီၤတပၤလီၤန့ၣ်နီၤ ဟဲထီၣ်အိၣ်ဒၣ်ဖဲတံၤပကတဲမးနီၤ ကျိၣ်မဲာ်တဝီန့ၣ် သူၣ်ထီၣ်ဒီးဖံးဧါတဝဲ. တဘျီန့ၣ် တံၤကျိၣ်မဲာ်နီၤ မၤထီၣ်ဝဲတပှဲၤဖိနဲၣ်ဖိဒီးဖံးဧါမတၤဘျီန့ၣ်တဝဲ ပှၤ တယံာ်တမီၢ်လၢတၢ်မံမီၢ်ဝဲန့ၣ်နီၤ တံၤကျိၣ်မဲာ်န့ၣ် မံမီၢ်ဝဲလီၤတဝဲ. အါ ပှၤဒိၣ်ဖုဧၢ, ဝၢ်လီၤပျုၤတဝီန့ၢ်လံလီၤ တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်တဝဲ. စံးဘျုးစံးဖှိၣ်ဝဲနီၤ. တံၤကျိၣ်မဲာ်ဒိၣ်ဒိၣ်မုၢ်လီၤတဲဝဲ. တံၤကျိၣ်မဲာ်န့ၣ်နီၤ သူၣ်ခုသးခုစၢၤအီၤဒီးယ့ၢ်လီၤ တဲဝဲ. တုၤလၢတၢ်တပတီၢ်န့ၣ်နီၤ ဝံၤဝဲတဲာ်ဝဲဘျီန့ၣ် ပှၤတယံာ်တမီၢ်လီၤနၤ ပှၤတံၤကျိၣ်မဲာ်န့ၣ်နၤ တဝီန့ၣ်ဒိၣ်လီၤတဲဝဲ. တနံၣ်နံၣ်န့ၣ်နီၤ ဟ့ၣ်အါထီၣ်ခံဖျၢၣ်သၢဖျၢၣ်, ဘၣ်နီၤနီၤနီၤ ဘၣ်ကိးနံၣ်နံၣ်နၤ ဟ့ၣ်အါထီၣ်အဖျၢၣ် 10 10 ဘျဲၣ်တဲဝဲ. ပှၤယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်နီၤ တၢ်ဆၢကတီၢ်န့ၣ်နၤ လဲၤသးလၢဖံနီၣ်ထိၣ်န့ၣ်နီၤ သးသမူန့ၣ် ပကတဲမးတအိၣ်လၢၤဘၣ်, ပှၤမၤဂ့ၤမၤဝါဝံၤလံ. မ့ၢ်ဘၣ်တဲလၢအဖုၣ်န့ၣ်ဒီး ဘၣ်ဃးလၢဖါကီးလံၤလိတဂၤန့ၣ်နီၤ နံၣ်က့ၤဝဲအမါနီၤတတီၤတီၤလီၤန့ၣ်တဲဝဲ. အဝဲန့ၣ်မ့ၢ်နီၤ ထီၣ်ဖိတၢ်တဂၤ ပိာ်ခွါဖိဒီးယ့ၢ်လီၤတဲဝဲ. တုၤလၢပကတဲမးနီၤ တဝီန့ၣ်ကဲထီၣ်ဒ်သိးတဝီဝ့ၢ်ပူၤကယီယီလီၤန့ၣ်နီၤ ဘၣ်ဃးလၢတံၤကျိၣ်မဲာ်န့ၣ်နီၤ သးအိၣ်ဝဲ 65 66 တဲဝဲ. ခိၣ်ဆူၣ်ဝါထီၣ်လီၤလၢဖုလံနီၤ တဝီသးပှၢ်ဒီးတလဲသး ခံဂၤသၢဂၤတဲဝဲ. ခဲနံၣ်ဘျီန့ၣ်နၤ ဘၣ်ဃးလၢတံၤကျိၣ်မဲာ်န့ၣ်နီၤ အိၣ်က့ၤဝဲဒီးကီးလံၤလိဖဲလီၤနီၤ ပာ်ဝဲဒ်သိးကစၢ်ဖိဒိၣ်နီၤ ကီးလံၤလိပာ်အီၤဒ်သိးကစၢ်ဖါတံၢ်လီၤတဲဝဲ. တဘျီန့ၣ်နၤ ပှၤတဝီပကတဲမးနီၤ ခံဘျီန့ၣ်နၤ တဘျီန့ၣ်နီၤ လ့ၣ်ကျိနီၤ တၢ်လဲၤထီၣ်လဲၤထီအိၣ်ထီၣ်လံတဲဝဲတဘျီန့ၣ်. တံၤကျိၣ်မဲာ်န့ၣ်ဘၣ်တဲလၢဖုၣ်န့ၣ်နီၤ တၢ်တနံၤန့ၣ်နီၤ လၢတဝီလၢ်ခီန့ၣ်နီၤ ဒ်သိးပှၤမၢလဲၤမၤဘူၣ်မၤဘါ ဒ်သိးလဲၤအါတကိးဒ်န့ၣ်တဲဝဲ. တံၤကျိၣ်မဲာ်န့ၣ်မၤတဘၣ်ဘၣ်နီၤ တဲကျၢၤဘၣ်က့ၤဝဲဘၣ်ဃးလၢအဝဲဒၣ်ဖိဒိၣ်ခွါန့ၣ်, ကဲဖိဒိၣ်ဧၢ, တနံၤညါဒီးကလဲၤလၢတဝီလၢ်ခီလၢာ်န့ၣ်နီၤ, ပှၤမၤဘူၣ်မၤပှဲၤတဂၤမးနီၤ သးကလဲၤလီၤအိၣ်တကိးဒၣ်ဒီးသးဒိၣ်ဖုဖဲန့ၣ်, သ့ၣ်ညါသ့ၣ်ခီသးပှၤညီအိၣ်လီၤမးနီၤ တၢ်နံၣ်လါယံာ်အီၤဒ်န့ၣ်တဲဝဲ. ခဲနံၣ်ဘျီန့ၣ်နၤ ဟဲထီၣ်ပီၢ်ကၠိၣ်ဝဲနီၤ တံၤကျိၣ်မဲာ်န့ၣ် လ့ၣ်မူနီၢ်ယ့ၢ်လီၤတဲဝဲ, မၤသးသးပှၢ် 60 ဘျဲၣ်ဒ်သိးလီၤ. ဟဲထီၣ်နီၤဒီးလ့ၣ်န့ၣ် အဖိခွါပၢ်တဂၤခံဂၤလီၤယ့ၢ်. ဟဲထီၣ်နီၤလ့ၣ်လီၤနၤ ဟဲပီၢ်ကၠိၣ်ဝဲနီၤ တံၤကျိၣ်မဲာ်လီၤန့ၣ်တဲဝဲ, က့ၤလီၤဝဲဒၣ်လၢတဝီလၢ်ခီလီၤနၤ ပှၤ ကဖံးဝဲသီဘူၣ်သီခါလၢတံၤကျိၣ်မဲာ်တဝီမးနီၤ. တဘျီန့ၣ်နၤ တီၢ်သံလီၤကျီၢ် တီၢ်သံလီၤထီနီၤ ပှၤကံကံကဲကဲဒီးယ့ၢ်လီၤတဲဝဲ, ဒ်သိးမၤဘူၣ်မၤဘါဒ်န့ၣ်မးနီၤ. တဘျီန့ၣ်နၤ လၢအီသံးဒိၣ်အီသံးလီၤနီၤ လၢအီမ့ၤဒိၣ်အီမ့ၤလီၤ လၢအူသံက့ဖီတၢ်ဒီးဖီတၢ်လီၤတဲဝဲ. ပှၤကလၢာ်ကမၢနၤဧၢ ပလၢပၢ်လၢ်နၤ တဘျီန့ၣ်နီၤ မၤသးမ့ၣ်အူနီၤ စဲးဒူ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 န့ၣ် အိၣ်ထီၣ်လံတဲဝဲ. ကိးဘိးကါသ့ၣ်နၤ မၤသးအိၣ်ထီၣ် ပကတဲမး ထဲကိးထဲကၢၢ်လၢပျၢၤဃးသ့ၣ်တဖၣ်န့ၣ်ဧါ. တဘျီန့ၣ်ဘျီန့ၣ်နီၤ တံၤကျိၣ်မဲာ်န့ၣ်နၤ မၤသးတအီတၢ်လီၤဘၣ်မးနီၤ သနာ်က့ဒီးဒိၣ်ဖုနၤဧၢ တဲထီၣ်ဝဲဒ်လဲၣ်. ဒိၣ်ဖု တၢ်လၢပနၢ်ဖးပှၢ်မ့ၢ်နီၤ ကဘၣ်အီၣ်ကပ့ၤထံတဘျၢၣ်တဘျၢၣ်ဒီးယ့ၢ်နီၤ, ကဘၣ်အီၣ်ကပ့ၤထံတမီတမီလီၤယ့ၢ်မးနီၤ, တအီဘၣ်တသ့လီၤယ့ၢ်ဘၣ်နီၤ. ပှၤမၤသးတံၤကျိၣ်မဲာ်နီၤ တဂ့ၢ်လီၤယ့ၢ်ဘၣ် အၢဒီး ပနၢ်ဖးပှၢ်မ့ၢ်အီၣ်ကပ့ၤထံနီၤအီၣ်သု. ဘိလီၤန့ၢ်ဝဲနီၤ တံၤကျိၣ်မဲာ်တခွါနီၤ. ပှၤ ဒ်သိးအယံၤဝဲဒ်သိးတံၤကျိၣ်မဲာ်န့ၣ်တဘျုးဂၤညါတဲဝဲ, နၤအီၣ်ယၤအီၣ် နၤအီၣ်ယၤအီၣ်လီၤန့ၣ်နီၤ. ပှၤမၤသးလၢကျဲနီၤ ပှၤကညီဘၣ်နီၤ သူၣ်က့သးပှၢ်ဝဲ မူၤထီၣ်ဘျီတပာ်လံၤပာ်ကဲထီၣ်အိၣ်နီၤယ့ၢ်နီၤ မၤသးဒ်သိးဖိဒံဖိသၣ်နၤဧၢ တအါတိအါနၢ်ဝဲဘၣ်, ဃ့ဘီးစုလီၤဖျီၣ်တဲဝဲ. ခိၣ်တိဂၤန့ၣ် လဲၤဃ့ဘီးစုလၢပှၤဖီတၢ်နီၤ ဒ်သိးထိးညၣ်ဆီညၣ်ကျီၢ်ညၣ်သ့ၣ်တဖၣ်န့ၣ်ကျါတဲဝဲ အိၣ်တယဲၢ်ကျါန့ၣ်, ပှၤဘီးတဂၤတဂၤတဂၤနၤ ပှၤဆူၣ်ထီၣ်ယ့ၢ်တဲဝဲ တၢ်ဖုပှၢ်နီၤန့ၣ် ပှၤဘီးတန့ၢ်နီတဂၤဘၣ်နၤ. ပှၤတဘျီန့ၣ်နီၤ တုၤလၢပှၤဘီးန့ၢ်နီတဂၤလီၤန့ၣ် ကွၢ်ကၠိဝဲဒၣ်လၢဟံၣ်ပူၤတဲဝဲ, မၤသးဒ်သိးပှၤအီသံးနီၤ, ဒိၣ်ဖုလၢပကတဲမးနီၤ တံၤကျိၣ်မဲာ်တကိးလဲၤထီၣ်ကိးတဂၤန့ၣ် ပာ်ထီၣ်ယ့ၢ်. ပှၤဝဲဟဲလံနၤဧၢ, ဟ့ၣ်, နသူၣ်, တဒူၣ်အံၤသူၣ်က့သးပှၢ်တယွဲၢ်ဃီတယၤလီၤနၤ, ဘီကွၢ်စုတယၤတယၤဒီး, ဘီယၤမဲနၢၤန့ၣ် ထိယမဲာ်သၣ်တကိးတထံၣ်တဲဝဲ, သးဘီနသုမဲနၢၤန့ၣ် နသုဘီယၤမဲတလီၤဘၣ်န့ၣ် သးကထိသုမဲာ်တကိးထံၣ်ဒီးယ့ၢ်, သုအါမးခါဘိးဒီး, အါမးခါဘိးဒုးမၤဂၤလီၤတဲဝဲ. ပှၤတံၤကျိၣ်မဲာ်ကွၢ်အီၤနၤ နံၤအီၤကမူၣ်ကမူၣ်ကမူၣ်နီၤ အပှၤဒိၣ်ဖု နၤတဂၤဒ်လဲၣ်ဃီလဲၣ်, ဒီးကဲဒီးပှၤဒူဖိတဝီဖိဒ်သိးသိးလီၤနီၤ, ကဲကဲကဲ ဆ့ၣ်နီၤအီသံးအီမ့ၤလံနၤ, အါ အီန့ၣ်အီတဂ့ၤ ဘၣ်ဘီးစု, ဘီးစုကမၣ်အီသံးတဲဝဲ. ပှၤမၤသးဒိၣ်ဖုနီၤ လၢလဲၤထီၣ်ကိးတၢ်နီၤ တံၤကျိၣ်မဲာ်တဂၤန့ၣ် ပှၤသးအ့န့အီၤဒီးယ့ၢ်နၤ, တမ့ၢ်ဘၣ်ဟ့ၣ်နၤ မၤပ့ၤပိာ်သးဒိၣ်ဖုကျိၣ်မဲာ်ဒံးတဂ့ၤ, သးဒိၣ်ဖုကျိၣ်မဲာ်သးထီၣ်ကၠိလၢတဝီန့ၣ်နီၤ သးမုာ်ဒီးအီၤ, အံၤဒီးလီၤပှံၤလီၤတီၤ နမၤပ့ၤပိာ်ဝဲညီနီၤနၤ, ကဲနကဘီးကွၢ်ဒံးဒံး, ဟံၣ်ကစၢ်မး မ့ၢ်တဲနီၤ ကဲဒၣ်ဘူၣ်ကစၢ်တဲဝဲ, ဘူၣ်ကစၢ်နီၤ ဖါတံၢ်နၤ ဘီးစုဒီး ပကတဲမးနီၤ, ပှၤဟးလ့ၣ်လိၤလ့ၣ်ထီၣ်ဘီးစုနၤလံတဲဝဲ. နၤဘီးယၤဘီး နၤဘီးယၤဘီးလီၤန့ၣ်နီၤ ပှၤမၤသးလၢပကတဲမးနီၤ, ပှၤအဲၣ်ဒိးဃ့ဘီးစုတၢတၢတဂၤန့ၣ် ဝဲနၢၤတဲဝဲ, ဝဲနၢၤလီၤန့ၣ်နီၤ ကွၢ်ဃီၤဝဲဒၣ်ပှၤမၤဘူၣ်မၤဘါဟံၣ်ခိၣ်တဲဝဲ, ဒိၣ်ဖု အဝဲဒုး ဘူၣ်တဘူၣ်အံၤနၤ မ့ၢ်ဒၣ်နဘူၣ်လီၤမးနီၤ, အဝဲဘၣ်ဃးလၢဘီးစုဒုးနဘီးယၤတနၢၤဘၣ်, အဝဲနဘၣ်ဒိးလီၤမဲာ်တကွီၤထံၣ်အီၤဒိၣ်ဖု. ပှၤမၤသးလၢဘူးကစၢ်န့ၣ် ဆိကမိၣ်ဝဲတဲလိာ်ကွဲလီၤတဝဲ, ဒီးဝဲဒိးလီၤလိာ်ကွဲမဲာ်သၣ်လီၤယ့ၣ်တဝဲ, ဒိးလီၤလိာ်ကွဲမဲာ်သၣ်လီၤနၤ အဝဲတဝံဝဲနၤဧၢ, ပှၢ်တၢၢ်နၤဧၢ တဝဲ စုဒုးကီၢ်ဒုးမးနၤ, မဲာ်တကိးန့ၣ်ဖီနၤ, ဘူးကစၢ်န့ၣ်နၤဧၢ လီၤအီၣ်ကြၤမးလၢအီထီန့ၣ်နၤဧၢ, တုၤလၢအဖိထံၣ်န့ၣ်နၤ ဟ့ၣ်ဒီးဖျီ ဒီးသုသူၣ်က့သးပှၢ်ဒီးအီသံးဒီးယါလဲၣ်ခီလဲၣ် ဒီးထိလိာ်သးတဲလိာ်သးဒီးနၤ, ပှၤတဘျီန့ၣ်နၤ မၤသးဒိၣ်ဖုတဂၤနီၤ အဖိန့ၣ်တဲလီၤယ့ၣ်, အပှၤဖါတံၢ် သးပၢ်မၤဘူၣ်မၤပှဲၤတူၢ်လိာ်ခီဆၢနၤနၤဧၢ နအီတၢ်ဒီးအီမ့ၢ်သ့ယါ, အီတၢ်ဒီးအ့ၣ်လိာ်သးထိလိာ်သး ဃုဘီကၠူဘီကီၢ်လီၤယါလဲၣ်နၤ, တဲအါတၢ်တဂ့ၤ, နပၢ်န့ၣ်နၤ သးပှၢ်ဒ်သိးယၤလီၤ, ဘီယၤစုမးန့ၣ် ဘီယၤတလီၤဘၣ်တဲတၢ်တဂ့ၤ, ပှၤတံကျိၣ်မဲာ်ကွၢ်န့ၣ်နၤဧၢ ကဲထီၣ်ဘၣ် ကဲထီၣ်ဘၣ်နၤ ကဲဒိၣ်ဖု နထိပသ့သးဒိၣ်ဖုဒ်နၤဧၢ ဆိကမိၣ်သးလၢနတဲလိာ်ကွဲတၢ်နၤ အပှၤလၢဃဲဝဲနၤ နမၤတၢ်နီၢ်ကီၢ်လီၤမုၢ်, နီၢ်ကီၢ်လီၤ, လၢနၤဘီနကဘီယၤယၤနၤ, ယကွၢ်နၤန့ၣ် အဲၣ်ဒိးဘီနၤ, ဘီဒံး, ပှၤတဘျီန့ၣ်နၤ ဒီးတံကျိၣ်မဲာ်န့ၣ်ကုာ်လံတဝဲ ပှၤကုာ်ကုာ်နီၤ တံကျိၣ်မဲာ်မ့ၢ်ကုာ်န့ၣ် နၢၤလီၤ တံကျိၣ်မဲာ်န့ၣ်နီၤ အဲၣ်ဒိးစါပၠးဝဲမး ပှၤဂၤမ့ၢ်မၤသးစုကတုၤယၤနၤ, တံကျိၣ်မဲာ်န့ၣ်ဟ့ၣ်ဆူၣ်အီၤတဝဲ, တံကျိၣ်မဲာ်ဟ့ၣ်ဆူၣ်အီၤလီၤန့ၣ်နီၤ ကထိဝဲတံကျိၣ်မဲာ်န့ၣ် ဝဲပြဲးဒီးယ့ၣ် တံကျိၣ်မဲာ်ဒီးပြဲးတဂ့ၤ ထိထီၣ်ဝဲ ဘၣ်နီတမံၤဘၣ်ပိာ်ခွါလီၤ, ပှၤလီၤဝဲတံကျိၣ်မဲာ်မဲာ်တကိးန့ၣ် ဖးအီၤနီၤ ပှၤတံကျိၣ်မဲာ်မၤသးနၢ်ကိၢ်လံဆံၣ်ကယီယီတယ့ၣ်နၤ စုဆူၣ်ထီၣ်ယ့ၣ်ဝဲန့ၣ်, ကဲဒိၣ်ဖု မၤလၢစ့တကပၤလီၤတဝဲ, ထိနၤဝံၤတထံၣ်လံ မၤလၢစ့တကပၤလီၤ, သ့ဝဲသု သ့ဝဲသု, ပှၤဘီလီၤလံတဘျီန့ၣ်ဝဲ, နၤဘီယၤဘီ နၤဘီယၤဘီနၤ တံကျိၣ်မဲာ်ဘီလီၤလံ, ပှၤတံကျိၣ်မဲာ်ဘီလီၤလီၤနၤ ပှၤမၤသးဝဲဒံးဒိးလီၤစုခံဖးနၤ ဖုလဲၤထီၣ်မဲာ်သၣ် ဖုလဲၤထီၣ်ခိၣ်ဒီးယ့ၣ်တဝဲ, တံကျိၣ်မဲာ်တဲဝဲ ကဲဒိၣ်ဖု ကတီၤသးလံဧါဒီး, ထိၣ်ထိၣ်ဘၣ်နီတမံၤဘၣ် ကတီၤသးလံ, ထိၣ်ဘၣ်ပှၤညီထံၣ်အါလံယဲဘၣ်နီတမံၤဘၣ်နၤ, တံကျိၣ်မဲာ်လၢဝဲနၤ ပၢပၢ ဖဲမဲာ်တကိးန့ၣ် ဖးကျါနၤ, မူတ့ၢ်တနီၣ်သးဘၣ်နၤဧၢ, စုကံၢ်ထီၣ်ခီၣ်ကံၢ်ထီၣ်မဲာ်သၣ်မၤဘှ့ၣ်ကဒဲးတဝဲ, ပှၤတဘျီန့ၣ် ဝဲကြးလံနၤဧၢ, အါနၤ, ပှၤတဘျီန့ၣ်နၤ ဝဲလူဒီးထံဒီး ဝဲဘၣ်ဘ့ၣ်ဘၣ်တဝဲ, ပှၤတဖျါဝဲနီၣ်သးလီၤယ့ၣ်လီၤတဝဲ, အဝဲနီၣ်သးလီၤန့ၣ်နီၤ ကွၢ်ဝဲတံကျိၣ်မဲာ်မဲာ်သၣ်တဘူၣ်လၢၤဘၣ်, ဟဲဆ့ၣ်နီၤဝဲတံကျိၣ်မဲာ်ကပၤန့ၣ်ဃဲ, ဒိၣ်ဖုဧၢ, ဝံသးစူၤနီၤဒိၣ်ဖုနီၤ, ဆိကမိၣ်သးခိၣ်တိကါအ့, မၤကမၣ်ဒီးက့ၤဒိၣ်ဖု, ဘၣ်ကိၢ်ဘၣ်ဂီၤတဂ့ၤ, တၢ်လၢပသးဂံၢ်သးဘါယါလီၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဝဲနီၤ ပှၤ တုၤလၢပှၤမၤဘူၣ်မၤပှဲၤတဘျီန့ၣ်ဝံၤလီၤန့ၣ်နီၤ တံကျိၣ်မဲာ်န့ၣ် ဟးက့ၤထီၣ်က့ၤလၢအကစၢ်တဝီလီၤနီၤ. ပှၤတနံၤဘၣ်တနံၤ တသီဘၣ်တသီနီၤ တၢ်တနံၤန့ၣ်နီၤ ပှၤကဘၣ်လဲၤထီၣ်မၤပျီဝဲတၢ်သွၣ်ခိၣ်နီၤ. ဒ်သိးပကတဲဘၣ်နီၤ တဝီဘၣ်ကိးဖျၢၣ်နီၤ ကတဲာ်ကတီၤဝဲနီၤ တၢ်သွၣ်ခိၣ်ဂ့ၤမးတဝဲ ကိးထီၣ်သးနီၤနီၤ တလိၣ်အါပ့ၤနၤဧၢ ဒီးတံကျိၣ်မဲာ်န့ၣ်နီၤ ထိတဲလိာ်သးဘၣ်နၢ်ဘၣ်နၢ်လီၤန့ၣ် လဲၤထီၣ်လၢတၢ်သွၣ်ခိၣ်တဝဲ မၤပျီဝဲတၢ်သွၣ်ခိၣ်တဝဲ မၤပျီ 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 မၤပျီနၤ ပှၤတဘျီန့ၣ်နီၤ တံကျိၣ်မဲာ်န့ၣ်တဝဲ အမဲာ်သၣ်န့ၣ်နီၤ လဲၤကျ့ၣ်ဘၣ်ဝဲလၢတၢ်သွၣ်ခိၣ်ကတီၢ်ထံးန့ၣ်တဝဲ မၤသးအိၣ်ဒီးဝဲစၢထီၣ်ဝဲနီၤ ဒီးပကတဲမးနၤ လုၢ်ဂီၤဂီၤဝါဝါနၤ တၢ်ခါမ့ၢ်မတၤလဲၣ်နၤ တံကျိၣ်မဲာ်န့ၣ်လဲၤဝဲန့ၣ်နီၤ ဘူးထီၣ် ဘူးထီၣ် ဘူးထီၣ်နၤ ကွၢ်လီၤဝဲလီၤန့ၣ်တဝဲ လီၤဂာ်ဒ်သိးနီၤ မ့ၢ်ဝဲစၢနီၣ်ဃာ်တၢ်ဒီးတဲတဘၣ်ဘၣ် တံကျိၣ်မဲာ်တပာ်သူၣ်ပာ်သးဘၣ် ထိလီၤခိၣ်ဟးက့ၤလီၤတဝဲ ထိလီၤခိၣ်ဟးက့ၤလီၤန့ၣ် ဖိသၣ်ဖိတဂၤဒီးယ့ၣ်တဝဲ လီၤဆီဆီဒီးယ့ၣ်နီၤ အိၣ်ဖဲတဝီဒီးတံကျိၣ်မဲာ်တဝီဒီးယ့ၣ်လီၤတဝဲ လဲၤကွၢ်ဝဲတံကျိၣ်မဲာ်လဲၤကွၢ်လီၤန့ၣ် ဝဲလူၤကွၢ်တၢ်ဝးဝးဝး ကွၢ်တၢ်ထံမးဖိသၣ်ဂၤတဝဲ ထံၣ်လီၤတၢ်ဃံတကုာ်တဝဲ တၢ်ဃံတကုာ်န့ၣ်နီၤ မၤသးဒ်သိးဝဲသံကန့ၢ်ဝဲ 3 နံၣ် 4 နံၣ်ဒ်န့ၣ်လီၤတဝဲ မၤသးကျၣ်ဒုးကျၣ်တထဲန့ၣ်တၢဒီးယ့ၣ်ဘၣ်နၤ အဝဲကွၢ်ဝဲတၢ်ဃံကျၢၤဝါဟးနီၤ ပှၤတၢ်ဃံကျၢၤဝါဒံးဒုး ကဘၣ်က့ၤကၠီၤလၢဟံၣ်ဒံးဧါ တဘျီနီၤ ဆူလီၤဖဲထၢၣ်ပူၤဃဲနီၤ တၢ်န့ၣ်က့ၤကွၢ်ဒီးဝဲနီၤ ကဟးပျးတမူတကိးဒ်န့ၣ် တၢ်ဒုးဃံလဲၣ်နီၤ တၢ်န့ၣ် ပှၤပီမ့ၢ်ဘၣ်ဒီး ကဟ့ၣ်လီၤဝဲညီအလဲဒ်န့ၣ် ပှၤပီမ့ၢ်တဘၣ်ဘၣ်ဒီး ဝဲတဟ့ၣ်လီၤဝဲညီဘၣ်ဘၣ်ဒီး ပှၤပီမ့ၢ်ပီလီၤတၢ်ဖိတၢ်လံၤဃံဒီးကဘၣ်ဝဲလဲၣ် ပှၤမ့ၢ်ပီလီၤပှၤကညီဃံဒုးဘၣ်ဝဲ အဝဲဆူလီၤဖဲထၢၣ်ပူၤဃဲနၤ တဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဝဲ ပှၤတံကျိၣ်မဲာ်တသ့ၣ်ညါဘၣ်နီၤ ပှၤလဲၤထီၣ်မၤပျီတၢ်သွၣ်ခိၣ်သ့ၣ်တဖၣ် ပှၤတသ့ၣ်ညါနီတဂၤဘၣ်တဝဲ တုၤလၢပကတဲမးနီၤ ဟါလီၤခီဝဲက့ၤလီၤန့ၣ်တဝဲ ပှၤမၤသးဒ်သိးနီၤ ပှၤမံဖီဖီမုၢ်နကွၢ်နါန့ၣ်တဝဲ အဟံၣ်န့ၣ်အိၣ်ဖဲတၢ်ကတီၢ်ထံးနီၤ မၤသးတၢ်တဝီဒိၣ်လံ တၢ်ပျံၤတၢ်ဖုးဒုးလီၤစးတစဲးဖိတဝဲ ပှၤလၢဖီဖီမုၢ်တကွၢ်နါန့ၣ်နၤဧၢ အဝဲမံဒီးမိၢ်ပၢ်န့ၣ်နီၤ ဒီးဒ့မုၣ်တဂၤတဝဲ ပှၤဟံၣ်လၢဟီမးယိၤ ယိၤယိၤနၤ ဒီးဟံၣ်လၢနီၤ ကလံၤမုၢ်ဟဲဒုးမ့ၢ်ဝဲလဲၣ်နၤ ပှၢ်တဘျီန့ၣ်နီၤ ဒီဖိမိၢ်ဒီဖိပၢ်နၤဧၢ, လွံၢ်ဂၤန့ၣ်ဂဲၤထီၣ်မး ကျီကျီကျီနၤဧၢ, အ့ဟ့ၣ်ဒီးကလံၤမုၢ်ဟဲအီၤဒီး ဟံၣ်ဃိဂၤလဲၣ်နၤ. ပှၢ်တဘျီန့ၣ်နၤ ကွၢ်ကၠိထီၣ်ဖဲတဘျီန့ၣ်ဒီး ကၠီလီၤကလံၤတဟဲနီတယံာ်ဘၣ်တဝဲ. ကွၢ်ဒီးတၢ်တအိၣ်နီတမံၤဘၣ်နၤဧၢ, အိၣ်မးဂၢၢ်တပၢၢ်လီၤနီၤ, တၢ်ဘှံးတၢ်ဘှီၣ်ပှၤမံလၢာ်လံ. ဒီးလၢဟံၣ်ဖျၢၣ်ဃိးဒီးယၤလဲၣ်နၤ, ဃိးမးယုာ်ယုာ်နၤ. ပှၢ်တဘျီန့ၣ်နီၤ အပၢ်န့ၣ်ဃးလီၤတၢ်ကၠီနၤဧၢ, အ့ဟ့ၣ်ဒီးဟံၣ်ဒီးဟံၣ်ဒီးအိၣ်ဒီးဃိးယီၤယုာ်ယၤလဲၣ်နၤ. ပှၢ်ဟံၣ်န့ၣ်ဃိးလီၤတဝဲ, ဃိးယီၤယုာ်ယီၤယုာ်နၤ. ပှၢ်တဘျီန့ၣ်နီၤ မံတန့ၢ်ဘၣ်ဒီဒီနၤတဝဲ. ပှၢ်ကွၢ်ဝဲဟံၣ်ထူၣ်ဂၤယၤလဲၣ်ဃီလဲၣ်, မ့ၢ်တကျၢၤဝဲနၤ, မ့ၢ်ပမံပဃိးဒီးဝဲဃိးဝဲနၤ. ကွၢ်ဒီးဟံၣ်ထူၣ်ဒီးတဘၣ်နီတမံၤဒီးယံာ်ဘၣ်တဝဲ. တနၤဒီးတဝဲ, တၢ်ဃိးဒီးယီၤယုာ်ယီၤယုာ်ယီၤယုာ်နီၤ. ပှၢ်တစံၣ်လီၤကွၢ်ဝဲဟံၣ်ခီၣ်ထံးထံၣ်တၢ်နီတမံၤဘၣ်တဝဲ. တဘျီန့ၣ်နၤ, ပှၢ် တၢ်တရူးထီၣ်လီၤတဝဲ, 3 နၤတနၤလီၤန့ၣ်နီၤ, ပှၢ်မၤသးတၢ်ဖိသၣ်ဖိတဂၤန့ၣ်မ့ၢ်နီၤ, အဝဲန့ၣ်တဝဲနၤ လၢဟးက့ၤကၠီၤဝဲဒၣ်တၢ်ဃံတဂၤန့ၣ်မ့ၢ်နီၤ, အဝဲန့ၣ်စံၣ်လီၤကွၢ်ကွၢ်တဘျီဝဲနၤ, ဟံၣ်ဒီးဃိးလဲၤလိာ်နၤဧၢ. တဘျီန့ၣ်အပၢ်န့ၣ်မၢအီၤက့ၤနၤဧၢ, ဒီးဘျီဖိခွါစံၣ်လီၤကွၢ်န့ၣ် အဟံၣ်ဃိးကိးနၤဒဲးဂၤတယၤတဘၣ်လဲၣ်နၤ, အၢဒီးဘၣ်ဆိကမိၣ်သးသးကစံၣ်လီၤကွၢ်ကွၢ်တဘျီဖိ, စံၣ်လီၤဝဲတုၤဝဲဟံၣ်ဖဲလၢကွၢ်ဝဲန့ၣ် ကစၢ်ဧၢတဝဲ တၢ်တဒုန့ၣ်ပြံဘၣ်နီၤ, မဲာ်သၣ်မၤဂီၤအူတဒိၣ်လီၤတဝဲ, တၢ်ဖီၣ်ထီၣ်ဝဲဟံၣ်ထူၣ်န့ၣ်တဝဲ စုဖးထီနီၤ, လၢမုၢ်ထီၣ်တထူၣ်ဒီးမုၢ်နုာ်တထူၣ်တဝဲ, တၢ်တရူးဟံၣ်ညါယီၤယုာ်ယီၤယုာ်နၤ, တဲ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 ပြဲတဲပြဲ တဲတဲတဲပြဲနၤ, ဟးက့ၤထီၣ်ဃီမးန့ၣ်နီၤ တတုၤဒံးဘၣ်, ခိၣ်ထံးနါထံးနၤဧၢ, တွံၢ်ထီၣ်ယၤဒ်တဲပြဲတဲပြဲနၤ, ပှၢ်မိၢ်ပၢ်ဒီးဒ့မုၣ်ဒီးက့ၤထီၣ်မးကျီကျီနၤဧၢ, တဘျီ တဲတဲတဲပြဲဝဲဟံၣ်ဖဲလၢ်တဝဲ တဲပြဲအိၣ်ဒီးဟံၣ်ဖဲလၢ်လီၤနၤ, အမိၢ်ဒီးပၢ်စံၣ်လီၤထီၣ်ထံၣ်ထီၣ်မံၤတဝဲ, တဘျီန့ၣ်နီၤ တုၤလၢမုၢ်ဆ့ၣ်ဝီလီၤန့ၣ် နၤတၢ်ကိၢ်ထီၣ်လံ တနီၣ်သူၣ်နီၣ်သးဝဲ ခါအံၤတကျဲၤမးထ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 းနၤတဝဲ, ပှၢ်ဝဲကးဒီးတကျၢၤပှၤဒုးအီၣ်မ့ၤန့ၣ်တအီၣ်မ့ၤလၢနီၤ, တၢ်ညၣ်ဂိၢ်ထီၣ်ကိၢ်လိၤတိၤတလီၤဆီဒီးမ့ၣ်အူအ့ၣ်ဘၣ်တဝဲ ခဲန့ၣ်ဘျီန့ၣ်နီၤ ပှၤဒုးအီၣ်ကသံၣ်ကသီဒီးတဘျါလၢၤတဝဲ, တဘျီန့ၣ်နၤ ခံသီသၢသီဒီးယ့ၤနီၤ ပှၤဘျါတဘျါဘၣ် ဒ်အံၤဒ်လီၤဃဲၤ ဒ်အံၤဒ်လီၤဝါလီၤတဝဲ, တဘျီန့ၣ်နၤ ပှၤပၢ်န့ၣ်နၤဧၢ တဲထီၣ်ဝဲမိၢ်လီၤက့ၤ, ကဲမၤတဘၣ်ဘၣ် နၤမုၢ်ပှၢ်, ဒုးအီၣ်ဒီးကသံၣ်ကီၤလီၤဝါဒီးတဘၣ်လီၤက့ၤဘၣ်, အဝဲအံၤ ပကလဲၤကွၢ်လၢဘ့ၤဒ့ၣ်သရၣ်န့ၣ်အိၣ်လံနီၤ ဘၣ်ဃးလၢဒွးတၢ်ကၢ်တၢ် လုၢ်ဖိနဲၣ်ဖိမၤဘၣ်လီၤက့ၤ, သရၣ်တဂၤဒီးက့ၤလီၤပှၤန့ၣ် ခဲန့ၣ်အပၢ်န့ၣ်နီၤ တၢ်တနံၤလဲၤအိၣ်တကိးဝဲဘ့ၤဒ့ၣ်သရၣ်န့ၣ်နီၤ, ဘ့ၤဒ့ၣ်သရၣ်န့ၣ် ဟံၣ်အဘိးဒီးဖံးယၤတဝဲ, တဘျီနီၤ ဘ့ၤဒ့ၣ်ကစၢ်တဲဝဲပလီၢ်အဒိၣ်ဖု ဘၣ်မံၤမံၤဒီး ပှၤလီၤတူၢ်လီၤဆီဘၣ်သးတခါနၤဧၢနီၤ တဲပျးဝဲနၤနီၤ, 3 နၤတနၤတၢ်တရူးဟံၣ်ဟံၣ်ဃိးန့ၣ်မ့ၢ်နီၤ, သနာ်က့န့ၣ်နီၤ တၢ်တနံၤန့ၣ်ဘၣ်လၢတံၤပကတဲမးနီၤ, တံၤကျိၣ်မဲာ်န့ၣ်တဝဲ လဲၤဟးဒီးအိၣ်တကိးဝဲဘ့ၤဒ့ၣ်သရၣ်နီၤက့ၤ, ဘ့ၤဒ့ၣ်သရၣ်န့ၣ် ကဲဝဲဒၣ်နီၤ ဖံးယၤ အဝဲကၠီတကၢ်ဖံးယၤတကၢ်, မ့မ့ၢ်လၢပကတဲမးနီၤ အဖၢလာ်န့ၣ် မ့ၢ်ဝဲဒၣ်တံၤကျိၣ်မဲာ်မ့ၢ်နီၤ, အနီၢ်ကီၢ်န့ၣ် ပှၤပာ်ဝဲဒၣ်နီၣ်ဂံၢ် 1 တံၤကျိၣ်မဲာ်, တံၤကျိၣ်မဲာ်န့ၣ် တအဲၣ်ဒိးထီၣ်နီၣ်ဂံၢ် 1 ဘၣ်, မၤလၢနီၣ်ဂံၢ် 2 လီၤမ့ၢ်နီၤ ခဲဒံးဘျီန့ၣ်နၤ အဝဲပကတဲမးနီၤ တဲပျးဝဲတၢ်ဂ့ၢ်တၢ်ကျိၤမတၤဝံၤလီၤန့ၣ်တဝဲ, တံၤကျိၣ်မဲာ်န့ၣ်နၤ ပၢၢ်ထီၣ်လီၤက့ၤဒီး, ဒီးဖျီ သရၣ်အိၣ်ဝံၤလံ, ဟဲထီၣ်ဟဲထီၣ်နီၤ ဒိၣ်ဖုကျိၣ်မဲာ်ဟဲထီၣ်နီၤ, တံၤကျိၣ်မဲာ်လီၤက့ၤနီၤဝဲန့ၣ် ဃဲဃဲနီၤ တံၤကျိၣ်မဲာ်တဲဝဲအပှၤ, ခဲမုၢ်ဆ့ၣ်နၤဧၢ လၢဖံးယၤဒုးဘၣ်ဒီးသ့ၣ်မုၣ်တအိၣ်လၢၤဘၣ်နၤသရၣ်, ခဲမုၢ်ဆ့ၣ်ဒုးဘၣ်ဒီးကလဲၤထီၣ်မၤသ့ၣ်မုၣ်လီၤမ့ၢ်နီၤ, အၢယၤအၢယၤအၢယၤ သနာ်က့န့ၣ်နၤဧၢ ပကတဲသကိးဆိတၢ်ဒီးပတီၢ်ဒီးဒိၣ်ဖုကျိၣ်မဲာ်, လၢဒိၣ်ဖုဂၤတဲပျးန့ၢ်ကလီၤတူၢ်လီၤဆီရၤမးတဝဲ, ကဲကဲကဲဒိၣ်ဖု မ့ၢ်ကတဲဝဲဒိၣ်တကတၢၢ်တကတၢၢ်န့ၣ်ဘၣ်မ့ၢ်နီၤ တဲတထံၣ်လီၤတဝဲ, တဘျီန့ၣ်နီၤ တဲပျးဝဲတတီၤတတီၤတီၤလီၤန့ၣ် အိၣ်တံၤကျိၣ်မဲာ်ကၠီၣ်ထံသးလံနၤဧၢ အ့ဟ့ၣ် ကမ့ၢ်ဧါဒီးဒိၣ်ဖုနၢ်န့ၣ်, မ့ၢ်မ့ၢ်နၤ, ဆိကမိၣ်သးဒီးမၢသရၣ်ဂၤလဲၤဒွးဝဲတဘျီဖိ, ကဲကဲ မ့မ့ၢ်န့ၣ်န့ၣ် ဖိသၣ်တဂၤအံၤ တဘျုးသီလံနီၤ အီၣ်ကသံၣ်ကီၤလီၤဝါတဘၣ်ဘၣ်ဒီး ကလဲၤကွၢ်ကွၢ်တဘျီဖိ, တဲလိာ်သးဘၣ်နၢ်ဘၣ်နၢ်နီၤ ခဲန့ၣ်ဘျီနၤ ဘ့ၤဒ့ၣ်သရၣ်ဒီးတံၤကျိၣ်မဲာ်တဝဲ, ဒီးတၢ်ဖိသၣ်ပှၤပာ်လီၤန့ၣ် ပိာ်သးခံနၤလဲၤဃီၤဝဲဒၣ်အဟံၣ်န့ၣ်ဝဲ ပှၤဘ့ၤဒ့ၣ်သရၣ်န့ၣ် ကွၢ်လီၤဘျီန့ၣ် သ့ၣ်ညါဝဲလီၤနီၤ. တဘျီန့ၣ်နၤ လဲၤထီၣ်ဝဲဟံၣ်ပူၤန့ၣ်နၤ, လူၤကွၢ်ဒၣ်မုၢ်ထီၣ်ထံၣ်မုၢ်နုာ်ထံၣ်နီၤ လူၤကွၢ်ဒၣ်ဝးဝးဝးဘျီန့ၣ် သနာ်က့နၤလီၤတူၢ်လီၤဆီဘၣ်ယၤတမံၤ, တမံၤမံၤဒုတမံၤမံၤလီၤတံၢ်လံ. ခဲန့ၣ်ဘျီန့ၣ်နီၤ တုၤလၢဘ့ၤဒ့ၣ်သရၣ်န့ၣ် တဲထီၣ်ဝဲလီၤန့ၣ်နီၤ တၢ်ဖိသၣ်ဝဲအပၢ်န့ၣ်တဲထီၣ်ကဲ မ့မ့ၢ်ဒီးမၤလၢအိၣ်ဒီးတၢ်သ့တၢ်ဘၣ်န့ၣ် ဒိၣ်ဖု တိစၢၤမၤစၢၤကွၢ်တဘျီဖိနၤ. ဂ့ၤလီၤဂ့ၤလီၤ ဘ့ၤဒ့ၣ်သရၣ်နီၤ ဘူၣ်ထီၣ်ဘါထီၣ်ဖယါစံးမတၤဝံၤလီၤန့ၣ်နီၤ ကိးဝဲဒၣ်ဖိဒိၣ်ခွါန့ၣ် တရူးဝဲဒၣ်ဧၢ, ဖိဒိၣ် နီၢ်သးလံအတံၤတဲ ဂဲၤထၢၣ်ကွၢ်တဘျီဖိ, တသီတသဲဘၣ် အိၣ်မးဝါပဲတဝဲ. တဘျီလၢနၤဧၢ ဘ့ၤဒ့ၣ်သရၣ်နၤ ဖီၣ်ဝဲစုနီၤ, စ့တထံၣ်ထွဲတထံၣ်နီၤ ဖီၣ်လီၤခိၣ်သၣ်ဃံဘံၣ်လီၤမဲာ်နီၤ မၤထီၣ်တၢ်သ့တၢ်ဘၣ်လီၤန့ၣ် နဖိအံၤဒုးခံပတီၢ်ညါမုၢ်ဒိၣ်ဖု, အဝဲအံၤန့ၣ် နက့ၤကွၢ်ကွၢ်လၢအထၢၣ်ပူၤနီၤ, အထၢၣ်လၢဟးဝဲညီနုၢ်န့ၣ်အိၣ်တဖျၢၣ်ဒီး, အထၢၣ်ဝဲညီနုၢ်ဒုးအိၣ်တဖျၢၣ်မုၢ်, အထၢၣ်တဖျၢၣ်န့ၣ်အပူၤန့ၣ် ဘၣ်သ့ၣ်သ့ၣ်ကအိၣ်ဒီးတၢ်တမံၤမံၤ, ကဲကဲကဲ နလဲၤကွၢ်ကွၢ်တဘျီဖိ, တဘျီန့ၣ်အပၢ်န့ၣ်လဲၤကွၢ်ဝဲန့ၣ်နီၤ အပၢ်န့ၣ်လဲၤကွၢ်လီၤန့ၣ်တဲဝဲ, တဘျီန့ၣ်နီၤ အိၣ်ဝဲဒၣ်တၢ်ဃံတကုာ်တဲဝဲ အိၣ်ဝဲဒီးတၢ်ဃံတကုာ်ဘျီန့ၣ်နီၤ တံကျိၣ်မဲာ်န့ၣ် လီၤဂာ်မဲာ်ဝါန့ၣ်နီၤ တၢ်ဃံတကုာ်န့ၣ် တဝဲတပာ်သူၣ်ပာ်သးတဆိကမိၣ်တၢ်နီတမံၤဘၣ်. သနာ်က့တၢ်ဃံတကုာ်န့ၣ် လီၤဂာ်ဒီးတံကျိၣ်မဲာ်န့ၣ် အမဲာ်ဝါဘၣ်ဝဲလီၤဂာ်တကုာ်ဃီတၢ်ဃံတကုာ်နီၤတဲဝဲ. ပှၢ်တဘျီန့ၣ်နၤ တံကျိၣ်မဲာ်နၤ တဲဝဲတမ့ၢ်ဘၣ်နၤ အဝဲဒၣ် ဒိၣ်ဖု တၢ်ဃံတကုာ်အံၤ နဖိခွါဟဲက့ၤကၠီၤဝဲဟါဒီး, သးဖိဟဲက့ၤကၠီၤတဲဝဲ, အီၣ်အီၣ်တၢ်လီၤတံၢ်လံ. ပှၢ်ကဲန့ၣ် ဘံၣ်တံၣ်သရၣ်သ့ၣ်ညါဝဲလံ တၢ်ဃံတကုာ်အနီၢ်ကီၢ်န့ၣ် ဘၣ်မ့ၢ်ပှၤဃံလီၤတံၢ်လံ. တံကျိၣ်မဲာ်န့ၣ် အိၣ်ဃူဒီးပကတဲမး ဘံၣ်တံၣ်သရၣ်ဒီးယလီၤနီၤ, တၢ်ဃံတကုာ်ဒုးလီၤတံၢ်လံ, ဝဲဒၣ်ပှၤဃံ မ့ၢ်ဒၣ်တၢ်သွၣ်ခိၣ်လီၤ သရၣ်တဲဝဲ. လၢယလဲၤမၤပျီတနံၤနီၤ ယထံၣ်ဝဲဒၣ်လၢတၢ်သွၣ်ခိၣ်နီၤ တၢ်ကတီၢ်ထံးန့ၣ် အိၣ်ဒီးပှၤကၢဒီးလူၢ်ဂီၤလူၢ်ဝါဖဲန့ၣ်, နာ်က့သ့ၣ်န့ၣ် ယတပာ်သူၣ်ပာ်သးဘၣ် တၢ်ဃံတကုာ်အံၤထံၣ်လီၤ အဝဲဘၢလီၤအခိၣ်ဖလၢ်တစဲးဖိမးနီၤ သးတပာ်သူၣ်ပာ်သးဘၣ်. သနာ်က့ဒီးတၢ်ဃံတကုာ်သးကွၢ်ဒုးလီၤဂာ်တကုာ်ဃီဒီးတၢ်သွၣ်ခိၣ်လီၤနီၤ. အဝဲဒုးမ့ၢ်လံမ့ၢ်လံ အဝဲလဲၤပာ်လီၤက့ၤတၢ်ဃံတကုာ်မလီၤန့ၣ်, ကွဲန့ၢ်က့ၤအကလၤနီတဝီ ဘၣ်သ့ၣ်သ့ၣ်န့ၣ် ကအိၣ်ဆူၣ်အိၣ်ချ့အီၣ်က့ၤလီၤနီၤ. တဘျီန့ၣ်နီၤ ဘၣ်သးဒိၣ်ဖုဂၤလဲၤထီၣ်ဝဲတဂၤတဘူၣ်ဘၣ်. ကိးထီၣ်လိာ်သးတံကျိၣ်မဲာ်န့ၣ်နီၤ တံကျိၣ်မဲာ်လဲၤဂုၤအီၤလဲၤပာ်ဖဲအလီၢ်န့ၣ် တံကျိၣ်မဲာ်တဲထီၣ်ဒံး ကဲကဲကဲ အဝဲဒီးဖိသၣ်ဖိနီၤ တၢ်ဆိကမိၣ်ဒီးတုၤဒီးယဲၢ်ဘၣ်နီၤ တဘျီတခီၣ်ဒီးကမၤရူၤမၤကမၣ်တၢ်ကအိၣ်ဒီးယဲၢ်လီၤ. အံၤနီၤ မၤပံၤပိာ်အီၤတဂ့ၤအီၤ ဟဲပာ်လီၤက့ၤန့ၣ်ဃံလံနီၤ. တံကျိၣ်မဲာ်န့ၣ်နီၤ ပာ်လီၤက့ၤဝဲပကတဲမးနီၤ တၢ်ဃံတကုာ်လီၤန့ၣ် ဟးက့ၤလၢခံနီၤ ဖိသၣ်ဖိန့ၣ် ပှၤကွဲန့ၢ်ကလၤတဲဝဲ. တုၤလၢပှၤမၤဂ့ၤမၤဝါထီၣ်က့ၤဘျီန့ၣ်နီၤ ပှၤကွဲန့ၢ်ကလၤမတၤဘျီန့ၣ်တဲဝဲ အိၣ်ဆူၣ်အိၣ်ချ့ထီၣ်က့ၤဃဲၤဃဲၤတဲဝဲ. ဘၣ်ဃးလၢတၢ်ကိးထီၣ်နီၤ အီၣ်မ့ၤအီထံတဝံၣ်ဘၣ် လီၤဝါလီၤဃဲၤတဲဝဲ တအိၣ်လၢၤဘၣ်နီၤ. က့ၤအိၣ်ဆူၣ်အိၣ်ချ့ထီၣ်က့ၤ အီၣ်မ့ၤဝံၣ်ထီၣ်က့ၤ ဘၣ်က့ၤအလီၢ်တဲဝဲ. လၢခံဘျီန့ၣ်နီၤ ပှၤစံးဘျုးစံးဖှိၣ်က့ၤဝဲသရၣ်နီၤက့ၤ တၢ်ဖိသၣ်ဝါန့ၣ် ခံမံၤတမံၤန့ၣ်နီၤ စံးဘျုးစံးဖှိၣ်က့ၤဝဲဘၣ်ဃးလၢတံပကတဲမးနီၤ ကျိၣ်မဲာ်တဲဝဲ. တံကျိၣ်မဲာ်န့ၣ်နီၤ အိၣ်ဝဲဖဲန့ၣ်နၤ တနံၤဘၣ်တနံၤ တသီဘၣ်တသီနီၤ လၢခံလီၤနၤ ကစၢ်န့ၣ်နီၤ သးပှၢ်ဒိၣ်လီၤန့ၣ် တၢ်တနံၤန့ၣ်နီၤ ဘၣ်ဃးလၢသီခါဖးဒိၣ်န့ၣ်အိၣ်တကိး ကဲ တကးကံဧၢ, အဝဲနီၤ နၤဒုးဘၣ်ဃးလၢနဖိနမါတအိၣ်နီတဘျီဘၣ်. အဝဲဒီး နအိၣ်ဒၣ်န့ၣ်နီၤ စးထီၣ်နီၢ်ဆံးကါတုၤလၢခဲအံၤနၤ နကးဘၣ်တၢ်ဘီဘျီဘျီယၤဒီး, သးတကးဘၣ်နီတဘျီဘၣ်တဲဝဲ. လဲၤထီၣ်ကးက့ၤတၢ်ဘီလၢဖံယၤန့ၣ်နီၤ ဃုက့ၤတၢ်ဂ့ၢ်တၢ်ဝါအါထိးစံးတယါန့ၣ်ဝံၤလီၤ. လဲၤထီၣ်အိၣ်ဒီးသးန့ၣ်မးနီၤ. သီခါဖးဒိၣ်ကွဲအီၤန့ၣ်လီၤန့ၣ် လၢခံလီၤနီၤ ဖဲလါပကတဲမးနီၤ တပှဲၤလါ ပှၤထီၣ်နဲၣ်ထီၣ်တပှဲၤတလါတဲဝဲ. တံကျိၣ်မဲာ်န့ၣ်နီၤ လူၤက့ၤခိၣ်နီၤ ကးထီၣ်က့ၤတၢ်ဘီလီၤန့ၣ် ကဲထီၣ်က့ၤဝဲနဲၣ်ပှၢ်ဖဲအတဝီန့ၣ်လီၤ. OK ဒီပုၢ်ဒီဝဲၢ်နီၤ ဘၣ်ဃးလၢပှၤမၢဖိလၢပျံၤတၢ်တသ့နီၤ တံကျိၣ်မဲာ် တံကျိၣ်မဲာ်နီၤ အဂ့ၢ်အကျိၤကတၢၢ်ဝဲဖဲလီၤ. ဒီပုၢ်ဒီဝဲၢ်နီၤ တနံၤညါပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီဒီး ဃ့ဝံသးစူၤဝဲဒိကနၣ်တဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ် မ်သုကဘၣ်န့ၢ်အီၣ်က့ၤပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. ဒီးတၢ်ဘျုး.